ဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးဒီးဖုဖုကၠဲလီၤ Karen Story လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ်နီၤ အဲၣ်ဒိးပာ်လီၤသုဘၣ်ဃးလၢတၢ်လၢပျၢၤလီၢ်လံၤတယုၢ်နီၤ ဒီပုၢ်ဒီဝဲၢ် ဆိကမိၣ်ဆိကမးတၢ်နီတမံၤတဂ့ၤန့ၣ်မ့ၢ်နီၤ. ဘၣ်ဃးလၢတၢ်လၢပျၢၤလီၢ်လံၤတယုၢ်အံၤ ဖးယံာ်လံမ့ၢ်နီၤ လၢယတဲတၢ်လၢပျၢၤသီသီခါလံမ့ၢ်နီၤ. ယတၢ်လၢပျၢၤလီၢ်လံၤ အိၣ်တ့ၢ်ဝဲလီၢ်ခံကတၢၢ်အံၤ မ့ၢ်ဒၣ်တၢ်တယုၢ်အံၤလီၤနီၤ. ဒ်သိးမ့ၢ်ဘၣ်တဲလၢပယီၤတဲဝဲဒၣ်နီၣ်စိလီၤမ့ၢ်နီၤ. ဘၣ်မနုၤဃိလဲၣ်န့ၣ်နီၤ မ့ၢ်ဂဲၤထၢၣ်တစဲးဖိဒီး နီၣ်ထီၣ်သးက့ၤမံကဒၢန့ၣ်လီၤမ့ၢ်နီၤ. ဘၣ်ဃးလၢပကတဲမးနီၤ တၢ်လၢပျၢၤသီ ကသံၣ်ပံကသံၣ်ကျၢၤနီၤ ဘၣ်ဃးလၢပကတဲမးနၤ ဖးသးဂ့ၤန့ၣ်မ့ၢ်နီၤ ပှၤဆှၢန့ၢ်ယၤတုၤလံ ကဘၣ်ကနၣ်က့ၤလီၤမ့ၢ်နီၤ. သနာ်က့ကနၣ်မ့ၢ်ဝံၤန့ၣ် ဘၣ်သ့ၣ်ကတဲလီၤန့ၢ်သုတဘျီဃီလီၤမ့ၢ်နီၤ. ဘၣ်ဃးလၢဖးသးဂ့ၤနီၣ်ဂံၢ်ဃုကိၢ်တကိၢ်န့ၣ်မ့ၢ်နီၤ. ဘၣ်ဃးလၢတၢ်လၢပျၢၤလီၢ်လံၤဒ်အခိၣ်တီန့ၣ် ကသံၣ်ပံကသံၣ်ကျၢၤနီၤ ဖုဖုအတၢ်ဟ့ၣ်သး ဖုဖုအတၢ်ဟ့ၣ်သးနီၤ. ဘၣ်ဃးလၢဖုဖုအတၢ်ဟ့ၣ်သးအံၤ ဘၣ်နီၢ်နီၢ်န့ၣ် နၢ်ဟူဘၣ်ဝဲကဝံၤအိၣ်လီၤနီၤ. ပှၤကညီလၢနၢ်ဟူဝဲဝံၤသ့ၣ်တဖၣ်န့ၣ်နီၤ လဲၤတလၢက့ၤသ့လီၤမ့ၢ်နီၤ. ဘၣ်ဃးလၢပှၤကညီလၢတနၢ်ဟူဘၣ်ဝံၤ တနၢ်ဟူဘၣ်ဘၣ်သ့ၣ်တဖၣ်န့ၣ်နီၤ လၢအဂီၢ်ဒီးကမ့ၢ်ဝဲတၢ်တဲအသီလီၤမ့ၢ်နီၤ. အဃိန့ၣ်တမံၤတမံၤဂ့ၤ ပတတဲအါတဲစှၤတဲထီလၢၤဘၣ်နီၤ ပကလဲၤလၢတၢ်တဲလီၤ. ပှၤတၢ်တဲဝဲတဘျီနီၤ တၢ်ဆၢကတီၢ်ဒုးဖးယံာ်လံ တဲဝဲ. မ့ၢ်ဘၣ်တဲန့ၣ်နီၤ တၢ်လဲၤထီၣ်လဲၤထီဒုးတအိၣ်ထဲန့ၣ်တၢ်ဒံးဘၣ် တဲဝဲ. တဝီအိၣ်သူၣ်လီၤသးလၢပှၢ်ယီၤပူၤတဖျၢၣ်လီၤနီၤ. တဝီအိၣ်သူၣ်လီၤသးလၢပှၢ်ယီၤပူၤတဖျၢၣ်ဒုး တဝီဒုးတဝီဒိၣ်ယံၤနီၤ. ဆၢကတီၢ်ဖဲန့ၣ်နီၤ ဟံၣ်ခိၣ်မ့ၢ်အိၣ်ဖဲအဖျၢၣ် 30 ဘျဲၣ်ဘျဲၣ်န့ၣ်နီၤ ပှၤပာ်ကဲလၢတဝီဖးဒိၣ်လံမ့ၢ်နီၤ. အဝဲသ့ၣ်အိၣ်ဒၣ်န့ၣ် နကဘၣ်လဲၤလၢဝ့ၢ်ပူၤန့ၣ်နၤ လဲၤနဟးက့ၤဒုးကဘၣ်ခံသီကျဲန့ၣ်ဝဲ. ခံသီကျဲဒုးမ့ၢ်ဘၣ်တဲန့ၣ်နီၤ ပိာ်ခွါလၢဘၣ်ဒူၣ်ဘၣ်ဒ့နီၤ ပှဲၤဂံၢ်ပှဲၤဘါဒုး တဲဝဲတနံၤန့ၣ် တမူထူၣ်လီၤမ့ၢ်နီၤ. နာ်က့ဖဲတဝီပှၢ်ယီၤပူၤလၢန့ၣ်နီၤ အိၣ်ဒီးပှၤဒီဖုလံၤခံဂၤ တဲဝဲ. ပှၤဒီဖုလံၤခံဂၤန့ၣ်နီၤ မ့ၢ်ဘၣ်တဲန့ၣ်နီၤ အဖုန့ၣ်အိၣ်ဒီးတၢ်ပံတၢ်ကျၢၤမူနီၢ်နီၢ်လီၤနီၤ တပာ်ဖျါစုမ့ၢ်ဘၣ်. ဘၣ်ဃးတၢ်အူတၢ်ပီဒီးန့ၢ်ယံၤနီၤ ဘၣ်ဃးလၢကသံၣ်ပံကသံၣ်ကျၢၤန့ၣ် အိၣ်ဝဲအလိၤဒီတဂၤလီၤ. မ့ၢ်ဝဲပှၤသူၣ်ဂ့ၤသးဝါလီၤနီၤ မ့ၢ်ဝဲပှၤမၤတၢ်ဂ့ၤတၢ်ဝါလီၤနီၤ တမၤနၢ်စံၣ်နၢ်ကိၤ တမၤဟးနၢၤ မၤနၢၤအီၣ်တၢ်ဒုးတအိၣ်ဘၣ်မ့ၢ်နီၤ သူၣ်ကံၢ်သးလဲပူၤန့ၣ်. နာ်က့န့ၣ် အလံၤတဂၤန့ၣ်နီၤ ဆၢကတီၢ်ဖဲန့ၣ်နီၤ ကပှဲၤထီၣ်ဝဲ 15 နံၣ်လီၤ တဲဝဲ. နာ်က့န့ၣ်နီၤ တၢ်လၢဖုသးပှၢ်တဂၤန့ၣ်မ့ၢ်နီၤ ဘၣ်တၢ်ကိးမံၤလၢဖုကွီၤ ဖုကွီၤတဲဝဲ. မ့မ့ၢ်လၢအလံၤခွါတဂၤန့ၣ်နီၤ ဘၣ်တၢ်ကိးမံၤလၢဖးမဲာ် ဖးမဲာ်တဲဝဲ. တၢ်လၢဖးမဲာ်န့ၣ်နီၤ ဒိၣ်အီၤလၢအဖုစုပူၤလီၤ တဲဝဲ အဖုန့ၣ်လုၢ်ဒိၣ်အီၤလီၤမ့ၢ်နီၤ. တၢ်တနံၤန့ၣ်နီၤ တဲဝဲလၢတဝီပူၤန့ၣ်နီၤ တၢ်ကလၢၤကမၢတဂၤတဲဝဲ. ပှၤဒူဖိတဝီဖိကိးပသူကိးပတီၤနၤဧၢ ပှၤမုၢ်လံၤမုၢ်ပှၢ်ဒီးကိးပသူကိးပတီၤယံၤနၤတဲဝဲ လီၤဂာ်ဒ်သိးတၢ်ကဲထီၣ်ဒုးကဲထီၣ်ဒိၣ်ဒိၣ်မုၢ်မုၢ်တမံၤနၤ. ခဲန့ၣ်ဘျီန့ၣ်နီၤ ဖုကွီၤန့ၣ် ဆဲးထီၣ်တၢ်ကုရီနီၤ ဖုကွီၤန့ၣ် ဆဲးထီၣ်တၢ်ကုလီၤနၤ ဝံၤ ပှၤအ့ၣ်လိာ်သးသုဖုလံၤ. အိၣ်ခိးပာ်စၢၤနီၤ ဒိထီၣ်ပာ်စၢၤမ့ၤ ဒိထီၣ်ပာ်စၢၤထံန့ၣ် ဖုတဲ ဖုကလဲၤကွၢ်ကွၢ်လၢတဝီခၢၣ်သးဘျးဖိနၤ. ဖုကွီၤန့ၣ်နီၤ အဝဲညိလီၤဖဲဟံၣ်ခီၣ်ထံးန့ၣ် ဝဲလဲၤလီၤနၤဧၢ လဲၤစံၣ်ဝဲတီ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 လၢတဝီခၢၣ်သးန့ၣ်နၤ. ဝံၤကွၢ်စံၣ်ဝဲန့ၣ်နၤဧၢ ပှၤတဂၤန့ၣ်နၤ ကၠီၤထီၣ်ဝဲဒီးကျံၣ်ဘိတဘိတဲဝဲ. ကၠီၤထီၣ်ဝဲဒီးကျံၣ်ဘိတဘိန့ၣ်နၤ တဒိၣ်ယံၢ်ဘၣ် တဆံးယံၢ်ဘၣ်နၤ ပှ့ၢ်လူၤတီဟးဂီၤဝဲပှၤဟံၣ်ပှၤဃီန့ၣ်တဲဝဲ. လီၤဂာ်ဒ်သိးကသံၣ်ပံကသံၣ်ကျၢၤထီၣ်တဲဘၣ်ဘၣ်နီၤ ပှၤကညီခံးလၢညါကပဖုအစိၤန့ၣ်နီၤ ပှၤသူကသံၣ်ပံကသံၣ်ကျၢၤအါမးတၢ်သ့ၣ်တဖၣ်န့ၣ် ထံသူၣ်ထံသးမ့ၢ်န့ၢ်ဘၣ်ကဲထီၣ်တၢ်ဟးဂီၤလီၤဒ်န့ၣ်မ့ၢ်နီၤ. ပှၤဝဲတီၢ်လီၤဒုးပှ့ၢ်တဝီသးပှၢ်ဒီးပြဲးတဘူးတယံၢ်ဘၣ်နီၤ ပှၤဒူဖိတဝီဖိဒီးပြဲးတဘူးဒီးယံၢ်ဘၣ်နၤ ခဲန့ၣ်ဖုကွီၤန့ၣ် လဲၤဝဲလီၤဖဲတၢ်ကတီၢ်ထံးန့ၣ်ဃဲနၤ. တဲဝဲတဝီသးပှၢ်န့ၣ်နၤ ဒၢဖျီၣ်တဝီသးပှၢ်ပြဲးသု ပှၤဒူဖိတဝီဖိ သုအိၣ်ဒီဒူၣ်ဒီး ပှၤပြဲးဘူၣ်ဘၣ်နၤဧၢ ဖုကွီၤဧၢ ပှၤတဂၤဆူမး နကွၢ်ဒံး တကွံဒီထူၣ်ဒီထူၣ်ထဲးထီၣ်နၤဧၢ နကွၢ်ဒံး ဟံၣ်ထူၣ်တကကုာ်ဖးဒိၣ်န့ၣ် ထဲးဝဲကၢ်ပြးပြးနၤတဲဝဲ. ဝ့ၢ်တကၠိဖုကွီၤန့ၣ် ကနၣ်ဝဲပှၤပြဲးတဘူၣ်နီတဂၤဘၣ်လၢပှၤဝဲဒုးကတီၢ်လီၤပှီၢ်တဝီဒီဖျၢၣ်ဒုးကဲထီၣ်ဝဲလဲၣ်နၤ. ဖုကွီၤန့ၣ် ခးချ့ထီၣ်ဘၣ်ဘၣ်န့ၣ်နၤဧၢ ဖုလဲၤလီၤခိၣ်သၣ်ခံသၢထံၣ်နၤဧၢ ညိလီၤဆီယံၤနၤ. ဖုကွီၤလဲၤဝဲဒ်နီၤ ကိညီ ကိညီ ကိညီဒ်သိးပှၤသးပှၢ်ဟးန့ၣ်မ့ၢ်နီၤ. ဖုကွီၤန့ၣ် ဒုးနဲၣ်ဝဲဒီးအစုန့ၣ် ဟ့ ပာ်လီၤနကျံၣ်ဘိန့ၣ် တဘၣ်မၤဟးဂီၤဘံဘူစၢၤသၢနၢ်ကါအံၤတဂ့ၤနီၤ. နတီၢ်ဟးဂီၤပှၤဟံၣ်ပှၤဃီလၢာ်လံအီၤ ပာ်လီၤနကျံၣ်ဘိန့ၣ် ပာ်လီၤမ့ၢ်ပာ်လီၤလဲၣ်. ပှၤတကၠိဝဲနၢ်ဟူဒီးဖုကွီၤကလုၢ်နၤဧၢ ဝဲဆၢထၢၣ်ညါရီနၤ. ပှၤလၢဝဲမဲာ်ညါဖျၢၣ်နၤဧၢ တဲဝဲ ပှၤတပြံဘၣ်နၤလၢဖျၢၣ်န့ၣ် ဝဲထဲးဒ်နၤ ပှၤသဲဖးတဘှံးလၢနၤဧၢ ဝံၤ ပှၤဒူဖိတဝီဆိးမးလီၢ်ခံရီနၤဧၢ. ဝံၤဖုကွီၤဧၢ ကတီၢ်ဘၣ်ဖုနၤနၤ တီၢ်ထီၣ်ဝဲဒ်ပှၤတဂၤအံၤ. ဖုကွီၤန့ၣ် လဲၤမုာ်မုာ်လီၤနီၤ လၢတၢ်သူၣ်ဒူသးဒူန့ၣ် လဲၤဝဲသပှၢ်ပှၢ်လီၤမ့ၢ်နီၤ. ပှၤတဂၤန့ၣ် ဒုးနဲၣ်ဝဲဖုကီလၢကျံဘိန့ၣ်, ဟ့, ဖုကီ, တဘၣ်ဟဲမၤဘိယၤဂ့ၤနီၤ, တၢ်ဝဲတၢ်ဂ့ၢ်ဝဲအံၤန့ၣ် တဘၣ်ဆဲးဘၣ်ပာ်နၤဘၣ်နီၤ, တဘၣ်ဆဲးနၤဘၣ်မးဒ်န့ၣ်, တဘၣ်ဆဲးဧါ တဘၣ်ဆဲးဧါ တဲတဘၣ်ဝဲနၤ, အိၣ်တဝီဖျၢၣ်ဃီလီၤ, နမၤဟးဂီၤတၢ်တဘၢဘၢအံၤ ပှၤပြဲးနၤတဘူၣ်ဒီးသးကပြဲးနၤဒ်နၤ. ဖုကီန့ၣ်လဲၤညိလီၤနၤ, တကၠိဝဲတၢ်ဂ့ၤကျံဘိလံနၤဧၢ, မ့ၢ်နသးပှၢ်နဃးဃုာ်ယါနၤ, ပှၤတကၠိဝဲလီၤနၤဧၢ, ထိလိာ်သးလံ, တဲဝဲနၤထိယၤထိနၤထိယၤထိနၤ, ပှၤပြဲးတဘူၣ်ဘၣ်, သနာ်က့ပှၤကွၢ်ဒုးပှၤဒူဖိတဝီကွၢ်ဒုး ဝၣ်လိကိဝးဝးဒီးယဲလီၤတဲဝဲ, ထိဝဲတဖျၢၣ်လီၤနၤ, ကနၣ်န့ၣ် ဖုကီန့ၣ်သံတအံၤဃီဖဲအယီၢ်ဒ့န့ၣ်နီၤ. ဖုကီန့ၣ်တဲဝဲယလဲၣ် ကဲဖုလံၤဧၢ, အဝဲအံၤ မ့ၢ်နအိၣ်မူဘျဲလံဧါ, မ့တမ့ၢ်ဘၣ်နကစဲးအိၣ်မူလံဧါနၤ, အိၣ်မူဘျဲဧါ အိၣ်မူဘျဲဧါ တဲတဘၣ်ဝဲနၤ, ကဘၣ်ထိန့ၣ်ကဘၣ်ထိလီၤနၤ. ပှၤဝဲပာ်အုးဝဲဖုကီမဲာ်သၣ်န့ၣ် ပိာ်ပာ် ပိာ်ပာ် ပိာ်ပာ်နၤ, ပှၤတဘၣ်နီတမံၤဘၣ်နၤဧၢ, ဖုကီန့ၣ်သံတံၢ်အီၤဘ့ၣ်တံၢ်အီၤပၢပၢလီၤန့ၣ်, သီၣ်မးပြးနီၤ, ဒ်သိးပှၤဆိပှၤညီ ဒ်သိးပကတဲမးတဘျီတခီၣ် ပှၤယီၢ်ပှၤညီပှၤဆိသးန့ၣ် သီၣ်ယၤန့ၣ်တဲဝဲ. တကၠိန့ၣ် အိၣ်မးကၢ်ဖဲယဲနီၤ, အဝဲလီၤဃံဝဲဖီၣ်ဝဲဖုကီအခီၣ်န့ၣ် လီၤဃံဝဲကယီကယီနၤ မံနီၤမ့ၢ်ဟီၣ်ခိၣ်လိၤန့ၣ်တဲဝဲ. သနာ်က့သံတသံဘၣ်နၤဧၢ, ဟူးဂဲၤတကဲလၢၤဘၣ်နီၤ, ဖုကီန့ၣ်ကွၢ်လီၤဝဲပှၤဝဲသူဝဲကဆီပျုၢ်သိမ့ၢ်ဝဲ တၢ်လၢပှၤသူကဆီပျုၢ်သိသ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ် မ့ၢ်ဘၣ်တဲန့ၣ်နၤ တၢ်သိၣ်တၢ်သီအိၣ်လီၤယ့နီၤ, ဟးအီၣ်နါစံၣ်နါစူၤရီတၢ်တန့ၢ်နီၤယဲဘၣ်. ခံမံၤတမံၤနီၤန့ၣ်နီၤ, မ့ၢ်အီၣ်ဘၣ်ဝဲသံးနၢဟ့နီၤ, မ့ၢ်အီၣ်ဘၣ်ဝဲသံးလၢပှၤပာ်ဝဲပှၤနံၣ်ဖီလာ်, မ့ၢ်ဝါဘၣ်ဝဲတၢ်ဖီလာ်တဂ့ၤတဝါဘၣ်သ့ၣ်တဖၣ်န့ၣ်နီၤ, တၢ်သ့ၣ်တဖၣ်န့ၣ်နၤ ပှၤပျ့ၤမးနီၤ, ကဆီပျုၢ်သိန့ၣ်တၢ်တဲဝဲ, မၤပြူအီၣ်တၢ်မၤဟးဂီၤတၢ်ပျ့ၤမးတၢ်သ့ၣ်တဖၣ်န့ၣ်. ခဲန့ၣ်ဘျီန့ၣ် အကဆီပျုၢ်သိန့ၣ် ဟးဂီၤဝဲန့ၣ်လီၤနီၤ, ဖုကီန့ၣ် မၤဟးဂီၤတၢ်ခဲန့ၣ်တဘျီဃီလီၤ, နာ်က့န့ၣ်နီၤ ကစၢ်န့ၣ် ဘၣ်ဒိဖးနးယါတဲဝဲ. ခဲလီၤလၢဖုကီန့ၣ် တဲထီၣ်က့ၤဝဲကဲကဲတဝီသးပှၢ်နီၤ, ပှၤဝဲအံၤဒီးလဲၤထီၣ်က့ၤထီၣ်ပာ်က့ၤလၢအဟံၣ်န့ၣ်နီၤ, ဘၣ်ဒိဒုးဘၣ်ဒိဖးနးလံ သံတသံဘၣ်. နာ်က့သ့ၣ်န့ၣ်နီၤ အဝဲဒုးတဲတဘၣ်ဘၣ်နၤ, အဝဲမ့ၢ်ကဲထီၣ်သးတၢ်သံတၢ်ပှၢ်န့ၣ်နီၤ, ထံၣ်ကမၣ်ယၤဒီးဆိကမိၣ်ကမၣ်ယၤတဂ့ၤ. ပှၤဝဲဒုးခီဖျိလၢအဝဲတၢ်ကဲထီၣ်သးဒီးယၤဒီးသးဒီသဒၢ ပှၤဒူဖိတဝီဟံၣ်ဃီလီၤ. နသုကွၢ်ကွၢ်ဝးဝးန့ၣ်နီၤ, ပှၤဟံၣ်ပှၤဃီသ့ၣ်တဖၣ်အံၤ ပှၤတ့ထီၣ်ဝဲမူနီၢ်နီၢ်လီၤနီၤ, လီၤပှီၢ်လီၤပှီၢ်ဒီဒူၣ်လံ. တဝီသးပှၢ်ဒီးအဝဲပှၤဒူဖိတဝီဖိသ့ၣ်တဖၣ်နီၤ တူၢ်လိာ်နၢ်ဟူထီၣ်ဝဲဖုကီတဲတၢ်ဒ်န့ၣ်လီၤန့ၣ် တဲဝဲနီၤ, သနာ်က့န့ၣ်နီၤ တဂ့ၢ်လိာ်ဝဲဘၣ်နီၤ, တူၢ်လိာ်ဝဲလီၤတၢ် ပှၤမၤတဘူၣ်နီတဂၤဒီးနီၤ, ဖုကီန့ၣ်ကဘၣ်ပြဲးဝဲလီၤမး. ခဲလီၤတုၤလၢတၢ်ကဲထီၣ်သးဒ်န့ၣ်နီၤ လီၤကစၢ်လီၤန့ၣ် တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်ဒီးနီၤ ခဲန့ၣ်နၤ ကၠီထီၣ်ဝဲပှၤတဂၤန့ၣ် တဝီသးပှၢ်ဒီးကွၢ်လီၤဝဲဒီး လီၤဖိဒိၣ်နၢ်အံၤ, မ့ၢ်ကိးဒီး ခီနီပဲၣ်ထံကဲးအံၤဒီး ခဲအံၤဒီးကၢ်လီၤဃီလီၤ ကၢ်ပဲာ်ယဲၢ်မုၢ်တံၤတဲ အတဲတၢ်တကဲလၢၤဘၣ် ပှၤတဂၤလီၤဂာ်ဘၣ်ဒိဖးနးဝဲ. တဝီသးပှၢ်ဒီးပှၤဒူဖိတဝီဒီးက့ၤမုာ်ဝဲလၢဟံၣ်န့ၣ်နီၤ, ခဲန့ၣ်ဒီးသံးကစၢ်အီသကိးဒီး ကဆီပျုၢ်သိတဂၤခံဂၤန့ၣ်နၤ ပှ့ၢ် သံးမတၤပျၢ်လၢနၤတဲဝဲ. ခဲလီၤဖုကီန့ၣ် လူၤကွၢ်တၢ်ဝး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 နီၤ, တၢ်လီၤတူၢ်လီၤဆီတအိၣ်နီတမံၤလီၤ ဖုကီန့ၣ် က့ၤဝဲလၢအဟံၣ်န့ၣ်လီၤနီၤ. ဖုကီန့ၣ်က့ၤတုၤလၢအဟံၣ်လီၤန့ၣ် အလံၤန့ၣ် ဘၣ်လဲၤဟဲလီၤယံၤနၤ. ဒီးဖျီဖုတဲဝဲ ဒ်အံၤ ဒီးကလၢကမၢမးတဘၢဘၢ ဆိသးကလဲၤကွၢ်ကွၢ်တဘျီဒၣ်. တဘၣ်ဆဲးဘၣ်ပာ်နၤဝဲအံၤ ဖုလံၤက့ၤလၢဟံၣ်အီၤ အီၣ်မ့ၤအီထံအီဖီအီထံတဲ ဝဲဖုတဲ ဒီဖုလံၤကဲန့ၣ်က့ၤလၢဟံၣ်န့ၣ်နီၤ, ဖီအီၣ်တံၤအီၣ်အီၣ်တၢ်အီတၢ်မတၤဝံၤလၢာ်လီၤနၤ, ပှၤမ့ၢ်ဘၣ်တဲလၢအဖုန့ၣ်နီၤ, အဝဲသ့ၣ်န့ၣ် တဲဝဲ မံဝဲန့ၣ်လီၤနီၤ, ပှၤတၢ်တဲဝဲနီၤ ပှၤကညီလၢညါန့ၣ် စးပၠးလိာ်သးတၢ်သံတၢ်ဘၣ်မုာ်မးနီၤ, တဝီတဖျၢၣ်တဖျၢၣ်န့ၣ် အိၣ်ဒီးတၢ်လိာ်သးအိၣ်တနီၤလီၤတဲဝဲ. သနာ်က့န့ၣ်နၤ တၢ်ကဲထီၣ်သးဒ်လဲၣ်တဲတဘၣ်ဝဲတဲလၢ ဖီဖီမုၢ်နကွၢ်နၤန့ၣ်နီၤ, ပှၤတဲဝဲ ပနၢ်ဟဲကိးပသူတဒုတဲဝဲ, ပနၢ်န့ၣ်နီၤ တလီၤဂာ်ပနၢ်ကလုၢ်ဘၣ်တဲဝဲ. သနာ်က့န့ၣ် ပနၢ်ဒုးပနၢ်ကလုၢ်နီၤ, သီၣ်ခံကထၢ သၢကထၢ ခံကထၢ သၢကထၢတဲဝဲ. အဝဲနုာ်လီၤတဝီပူၤဒီး တနုာ်လီၤတဝီယံၤဘၣ်တဲဝဲ, ကိးပသူဝဲဖဲတဝီခံလီၤဒီးန့ၣ်နၤ, ပှၤလီၤဂာ်ဒ်သိးဒူဒူကိၢ်ကိၢ်နၤ, ကဟဲမးခါအံၤခါအံၤနၤ. ဖုကီန့ၣ်ဂဲၤထၢၣ်မးရီနၤ, အ့ၣ်ဟ့နၤ, ပနၢ်ဒုးယလီၤလီၤ, ပနၢ်ပျုၢ်ထီၣ်ပနၢ်ရီထီၣ်မ့ၢ်ဝဲလဲၣ်နၤ. အလံၤန့ၣ်ဂဲၤထၢၣ်ဝဲကယီကယီ ပှၤဖုဧၢ, တၢ်ကိးပသူကဲလီၤပျံၤလီၤဖုရၤမးနၤ. ပှၤတကၠိတဝီသးပှၢ်န့ၣ် ကနၣ်ဝဲတလိၤညါလၢၤဘၣ်နၤဧၢ, တအံၣ်လီၤလံနၤဧၢ, ဒီးပှၤဒူဖိတဝီန့ၣ်ကိးသးနၤ. အါ, တၢ်ခါဒုးလိၤညါဘၣ်, ဖိသ့ၣ်လံၤဧၢ, ပကလဲၤကွၢ်လၢဖုကီအိၣ်တဘျီဖိနၤ, ဖုကီကသ့ၣ်ညါတဲတဘၣ်ဘၣ်နၤ. ဒီးလၢခံလၢပျၢၤလၢမထုမရူလံဒီး ပနၢ်ဒီး ကိးတဘၢဘၢအံၤလီၤပျံၤလီၤဖုရၤဒီး တနၢ်ဟူဘၣ်နီတဘျီဒီး ထိလီၤခိၣ်ဒီးလဲၤဝဲဒၣ်ဖုကီအိၣ်န့ၣ်နၤ, လဲၤဝဲဘူးထီၣ်ဘူးထီၣ်ဘူးထီၣ်နၤ, ပှၤဖုကီန့ၣ် အိၣ်ဘၣ်လၢဃီထံးခိၣ်ရဲၣ်ဒ်လံ. ဖုကီ, ဖုကီ, ဖုကီဧၢ, ပနၢ်ကိးဒုးနၢ်ဟူဧါနၤ. ဒီးသးနၢ်ဟူမုၢ်တဝီသးပှၢ်လၢတဝီခံလီၤတီၤန့ၣ်နၤ. သနာ်က့ဒီးကလဲၤကွၢ်ကွၢ်တဘျီဖိနီၤ, ကဲ, ပှၤလဲၤကွၢ်ဘူးဧါဖုကီ ဘူးဘူး. ခဲလီၤဒီးမၤတဘၣ်ဘၣ်နီၤ, ကိးသးဒီးဖုကီလံၤခွါဒီးပှၤဒူဖိတဝီဒီးတဝီသးပှၢ်န့ၣ်ဝဲ အိၣ်သၢဂၤလွံၢ်ဂၤယဲၢ်တဲဝဲ, လဲၤလီၤဖဲတဝီခံလီၤန့ၣ် ပှၤဒူဖိတဝီဒီးအိၣ်လၢဟံၣ်ပူၤန့ၣ်တဲဝဲ. ကွၢ်စုလီၤတၢ်တဂၤ တဂၤ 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 တဂၤနၤဧၢ, ပျံၤတၢ်ဖုးတၢ်နၤဧၢတဲဝဲ. ဖ ဖုကွီၢ်န့ၣ်လဲၤလီၤနီၤ လဲၤဝဲဘူးလီၤ ဘူးလီၤ ဘူးလီၤ ဘူးလီၤန့ၣ်နီၤ ပနၢ်ဒုန့ၣ် တဲဝဲဒၣ် တနၢ်ဟူလၢကိးလီၤဝဲနၤဧၢ တဲဝဲ လီၤမၢ်ပ့ၤနီၤ လူၤစါကွၢ်တၢ်ဖဲတဝီခံလီၤန့ၣ် ယၢ်ခီ ယၢ်ခီ ယၢ်ခီနၤ တၢ်တအိၣ်နီတမံၤလၢၤဘၣ်တဲဝဲ ခံနုာ်လီၤန့ၣ်နီၤ ဖုကွီၢ်န့ၣ်နၤ တၢ်အံၤဒုးမ့ၢ်ပှၤဂဲၤတၢ်အူတၢ်ပီဧါသု တဝီသးပှၢ်နၤ တၢ်ဝဲဒုးတမ့ၢ်ပနၢ်မုၢ်ဆ့ၣ်မုၢ်ဂီၤဘၣ် သးတၢ်ဆိကမိၣ်မဲာ်တကမၣ်ဘၣ်န့ၣ် ဒီးတဲဘၣ်နၤ ဖုကွီၢ် ပှၤဂဲၤတၢ်အူတၢ်ပီဒီး ကဲထီၣ်လၢပနၢ်ကိးပသူဒီဒုယၤထံးယၤတဘၣ်လဲၣ် တၢ်လၢတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်သ့ၣ်တဖၣ်အံၤနီၤ နမ့ၢ်သ့နမၢယၤဒုးန့ၣ် နမၤန့ၢ်ခဲလၢာ်လီၤတဘၣ်နီတမံၤဘၣ်နၤ ဖုကွီၢ်န့ၣ်သ့ၣ်ညါဝဲလံနီၤ ပှၤဂဲၤတၢ်အူတၢ်ပီမးနီၤ ဖုကွီၢ်န့ၣ် တတဲအါတဲပှိၢ်တၢ်ဘၣ် ခိးကနၣ်ကွၢ်နီၤ တနၤညါမ့ၢ်ပနၢ်ဒုးကိးဒံးဧါ တဲတဘၣ်ဘၣ်နၤ ဖုကွီၢ်န့ၣ် တဲနီၣ်က့ၤတဝီသးပှၢ်နီၤ လီၤတူၢ်လီၤဆီတအိၣ်နီတမံၤဘၣ် တဝီသးပှၢ်မၤတဘၣ်ဘၣ် တၢ်တဝီအဂၤဒီးမၤတၢ်ပှၤ တဲတဘၣ်ဘၣ် ထိၣ်လီၤခိၣ်ဒီးဟဲက့ၤဝဲလၢကစၢ်ဟံၣ်ကစၢ်ဃီ တဲဝဲလဲၤပူၤကွံာ်သးတုၤလၢမုၢ်ဝါဘျီန့ၣ်နီၤ ဖုကွီၢ်န့ၣ်ကိးထီၣ်သးဒီးလံၤခံဂၤန့ၣ်တဲဝဲ လဲၤထီၣ်ဃုဝဲမတၤလဲၣ်န့ၣ် လဲၤထီၣ်ဃုဝဲသ့ၣ်ကဆီမဲာ် တဲဝဲ ဖုကွီၢ်န့ၣ်နၤ ကၠီထီၣ်ဒီးဃဲၤကါလ့တဘ့ၣ်နီၤ ကိးထီၣ်သး လဲၤဃုအီၣ်ဃုအီၣ်ဒီးလံၤသ့ၣ်လၢပှၢ်ဝံၤယၤ တဲတဘၣ်ဘၣ်နီၤ လဲၤထီၣ်ဃုလိၤလ့ၣ်သ့ၣ်ကဆီမဲာ်တဲဝဲ ဃုအီၣ်ဃုအီၣ်ဝဲဒီဒီနံၤနီၤ ဒီဖုလံၤခံဂၤန့ၣ် တဲဝဲဒၣ် ဟးဃုဝဲန့ၣ် ထံၣ်ဝဲသ့ၣ်ကဆီမဲာ်တခိၣ်ထဲခီၣ်ကံၢ်ဒူၣ်န့ၣ်တဲဝဲ အဝဲမၤန့ၢ်ဝဲအဂံၢ်ဖးဒိၣ်တကုာ် တဲဝဲနီၤ အဝဲ တၢ်သ့ၣ်ကဆီမဲာ်ဝဲပှ့ၤမးန့ၣ်ဧါ ဖုကွီၢ်န့ၣ်ကျီဝဲန့ၣ်နၤ တလၢကတဲာ်တမီၢ်ဘၣ်နၤ သ့ၣ်ကဆီမဲာ်န့ၣ်သီၣ်မးတဲတဲ ပှၤတလီၤဆီန့ၣ်ကျီလၢယဲဘၣ်နၤ သ့ၣ်ကဆီမဲာ်တဲဝဲ ကျီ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 ဖံးအါဝဲလီၤနၤ ပှၤန့ၢ်ဝဲတကုာ်ဘိယဲနီၤ ခဲန့ၣ် ဟဲက့ၤကၠီဝဲ တုၤလၢမုၢ်ဟါလီၤလီၤယဲဘီဘီဘီလီၤန့ၣ် ဟဲက့ၤတုၤလၢတဝီပူၤန့ၣ်လီၤနီၤ ဖုကွီၢ်ဒီးလံၤခံဂၤတုၤလၢတဝီလီၤ လံၤတပာ်သူၣ်ပာ်သးဘၣ်နီၤ ဂဲၤအီၣ်ဂဲၤအီတၢ်ကစၢ်ကျိၤကစၢ်ကျါလီၤနၤ ဖုကွီၢ်န့ၣ်ထုးအီၣ်ဒီးအလီၤဃးယုၢ်တဘ့ၣ်နီၤ အဝဲဖၠးတဲာ်ဝဲဒၣ်တကုာ်ဘိ အဝဲဟံးန့ၢ်ဝဲဒၣ်ဒီဖိဆံးတဘ့ၣ်အ့ၣ်မး တဲဝဲဒၣ်ဒီဘဲနဲၣ်နီၤ ဃးယုၢ်လံနီၤ ကျ့ဝဲအ့ၣ်မး အဝဲခွဲးတ့ထီၣ်ဝဲမနုၤလဲၣ် တဲဝဲဒၣ် တ့ထီၣ်ဝဲမ့ၢ်ကျိၣ်ဂီၤပနၢ်ဂီၤယဲ တဲဝဲ တ့ထီၣ်ဝဲတဂၤန့ၣ် ကဲရဲၣ် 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 ကဲရဲၣ်နၤ တုၤလၢအီၣ်မ့ၤအီထံဝံၤလီၤန့ၣ် ဒီးဖုကွီၢ်န့ၣ်တ့ထီၣ်လီၤတဲဝဲ တ့ဝဲဖျဲအိၣ်လီၤနၤ ပှၤဝဲကွၢ်ဃီၤလၢအလံၤအိၣ်န့ၣ်နၤ ဖုလံၤ နကွၢ်ဝဲထံၣ်နၤ တၢ်တခါမတၤလဲၣ်ဖုလံၤ ခဲန့ၣ်ဝဲကွၢ်ကယီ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 လီၤန့ၣ်နၤ ပှၤဖု နတၢ်ကျီၢ်မုၢ် ကျီၢ်ဘျၢၣ်နီၤ ဖုကျီၢ်မးနီၤ ဖုကတ့ထီၣ်ကျီၢ်ဘျၢၣ်တဒုတဲဝဲ ဝ့ၢ်ဒီးကျီၢ်နတဲလၢသ့ၣ်ဒီး သးသမူဒိၣ်ဒီးကဘျၢၣ်ဒီးယၤလဲၣ် ဖုမၤဘၣ်လီၤဖုလံၤ ဘၣ်ကိၢ်ဘၣ်ဂီၤတဂ့ၤ အဝဲအံၤဒုး သးဆိကမိၣ်ဒုးတဝီလၢအဂၤကွၢ်ဘၣ်တမုာ်ဘၣ်လီၤ ဟဲကူၣ်ပှၤတဲတဘၣ်ဘၣ်နၤ ကဲ မ့မ့ၢ်ဒ်ဒုးဆၢကတီၢ်ဘၣ်လံဖုလံၤ ပကဘၣ်မံလီၤ ဒီဖုလံၤခံဂၤန့ၣ်နီၤ တီၢ်လီၤဒီးမံဝဲန့ၣ်လီၤ. ဒီးပှၤမံဝဲတဖျဲဝဲယံၤနၤ ပှၤပိာ်မုၣ်န့ၣ်ကွၢ်နၢ်လီၤန့ၣ် ပနၢ်ဒုးကိးထီၣ်လီၤလံနီၤ. ပနၢ်ဒုးကိးထီၣ်န့ၣ် တၢ်ဘူးလီၤလၢတဝီကတီၢ်ထံး ဒီးဝဲဘူးလီၤတဝီကတီၢ်ထံးလီၤန့ၣ်နၤ ပှၤတဝီသးပှၢ်ဒုးဟဲလၢဖုကွီၢ်တဘူၣ်လီၤဘၣ် တဲဝဲ စံၣ်လီၤကီးလၢဒ့မးတဘူၣ်နီတဂၤဘၣ်နၤ. ဖုကွီၢ်န့ၣ် မၤမံဝဲအလံၤ တဲဝဲနၤ ရိးထီၣ်တၢ်အူတၢ်ပီလီၤန့ၣ် အလံၤန့ၣ်မံလီၤတဲဝဲ အလံၤမံန့ၣ် အလံၤတနီၣ်သးဘၣ် တဲဝဲနီၤ. သနာ်က့ဖုကွီၢ်န့ၣ် ဂဲၤထီၣ်ဝဲကယီကယီကယီနီၤ ထုးထီၣ်ဝဲဒီး အဝဲဒၣ်အကျီၢ်တၢ်နွါမးနီၤ ဒီးအဝဲဒၣ် တ့ဝဲဒၣ်သ့ၣ်ကဆီမဲဂၤန့ၣ်တဲဝဲ ထုးထီၣ်ဝဲကယီကယီကယီလီၤန့ၣ် နကၠိရိးထီၣ်တၢ်အူတၢ်ပီလံ နဘံတအံၤဝဲဒီးလုၢ်န့ၣ်ဒီဒူၣ်အံၤလီၤတဲဝဲ ရိးထီၣ်တၢ်အူတၢ်ပီတကၠိလီၤန့ၣ် နကွံာ်လီၤဝဲဒၣ်ဖဲတၢ်ပျီပူၤန့ၣ် နကွီၢ်ဒုးက့ၤထီၣ်ဝဲကျီၢ်ဖးဒိၣ်တဒုနၤဧၢ, ဝါကလံၤန့ၣ်ကျီၢ်ဒုန့ၣ်တဲဝဲ, ဝါ ဖုညါဆီ ဆီ ဆီ ဆီနၤဧၢ, ပှၤဒူဖိတဝီဖိဒီး ကွၢ်လီၤလၢတဝီခံလီၤဒီး ပနၢ်ကိးပသူပျံၤတၢ်ယံၤတဲဝဲ, ကွၢ်က့ၤလၢတဝီပူၤဒီး ခိၣ်လူၤလၢဖုကွီၢ်ဟံၣ်တပၤအီၤ တဲဝဲ ပနၢ်ဝါကျီၢ်ဝါဝါဖးဘ့ၣ်တဒုနၤဧၢ, ညိလီၤဖဲတဝီပူၤန့ၣ် ဝံၤ ပှၤဒူဖိတဝီဖိဒီးပျံၤတၢ်ဒိၣ်န့ၣ်လီၢ်လံနၤ ကျီၢ်ဒုန့ၣ် တမၤပ့ၤပိာ်ပှၤဒူဖိတဝီဖိဘၣ် တဲဝဲ ထိးလီၤခိၣ်န့ၣ် လဲၤဃီၤဝဲလၢ ပနၢ်ကိးပသူဒုန့ၣ် တဲဝဲ, လဲၤဝဲတလၢထီၣ်တဝီကတီၢ်ထံးလီၤန့ၣ် နကၠိန့ၣ် ပှဲၤကဲထီၣ်လံ တဲဝဲဒၣ် ပှၤကျီၢ်ဒီးပနၢ်နၤဧၢ ဘျၢၣ်လံနၤတဲဝဲ, ပှၤပနၢ်ဘျၢၣ် ကျီၢ်ဘျၢၣ် ကျီၢ်ဘျၢၣ် ပနၢ်ဘျၢၣ် ပှၤနၤဘျၢၣ် ယၤဘျၢၣ် နၤဘျၢၣ် ယၤဘျၢၣ် ပှၤဖံးအဝဲယနၤ ဖုကွီၢ်န့ၣ်သ့ၣ်ညါဝဲလံနီၤ ကဘၣ်မၤဆူၣ်ထီၣ်ဝဲ ကျီၢ်ဖးဝါဖးဘ့ၣ်ဒီးအဂံၢ်တစဲးဖိဝဲနၤ, ဖုကွီၢ်န့ၣ်နၤ ရိးကဒံရိးတၢ်ဖံးအဝဲနၤ ပှ့ၤကျီၢ်ဖးဝါန့ၣ် ကိးပသူထီၣ်ဝဲလၢတၢ်သူၣ်ဒိၣ်သးဖျိးန့ၣ်နၤ, ဘျၢၣ်က့ၤဝဲမ့ၢ်ခံထံၣ်ဧါ သၢထံၣ်ဧါနၤ ပနၢ်ဒုန့ၣ် ကိးပသူလီၤ တၢ်ဆူးတၢ်ဆါဝဲကၠိလီၤမၢ်ပစၢၤနၤဧၢတဲဝဲ တုၤလၢလီၤမၢ်လီၤန့ၣ်နီၤ ပှၤတဝဲကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ ဖုကွီၢ်ပနၢ် ဖုကွီၢ်ကျီၢ်ဒုန့ၣ် လူၤစါတၢ်ဖဲန့ၣ်ဖျါလံတဲဝဲ, လူၤစါတၢ်ယၢ်ခီ ယၢ်ခီ ယၢ်ခီ တၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ်နီၤ ဖုကွီၢ်န့ၣ်ကိးကဒါတဲဝဲ ဟးက့ၤစံၣ်ဝဲန့ၣ် ပှၤထံၣ်ဝဲကိးဂၤဒဲးလီၤတဲဝဲ ကျီၢ်ဖးဒိၣ်ဒီဒုနၤတဲဝဲ ထိးလီၤခိၣ်လၢဖုကွီၢ်ဟံၣ်န့ၣ်နီၤ ပှၤဆိကမိၣ်ဒုလၢကလဲၤဘျၢၣ်လီၤပှီၢ်ဖုကွီၢ်ဟံၣ်နၤဧၢ သနာ်က့က့ၤဖဲဖုကွီၢ်ဟံၣ်န့ၣ်လီၤမၢ်နၤကျီၢ်ဒုန့ၣ်တဲဝဲ ဟဲက့ၤလီၤတဲာ်ဝဲလၢဖုကွီၢ်စုလိၤန့ၣ်နီၤ က့ၤနီၣ်က့ၤဝဲသ့ၣ်ကဆီမဲဒ်သိးကျီၢ်ဖးဘ့ၣ်တဒုန့ၣ်တဲဝဲ, ဖုကွီၢ်န့ၣ်ပာ်က့ၤဝဲလၢ တဝဲဒၣ်လီၢ်မံခိၣ်ဒီန့ၣ်နီၤ ဃဲနၤ တီၢ်လီၤဝဲန့ၣ်နၤ ပှၤကနၣ်ဝဲဃဲဃဲဃဲနၤ တၢ်လီၤတူၢ်လီၤဆီတအိၣ်နီတမံၤလီၤဘၣ် မံလီၤတဲဝဲ ဖုကွီၢ်န့ၣ်မံဝဲန့ၣ်လီၤနီၤ ပှၤဖုကွီၢ်န့ၣ်မံတုၤလၢမုၢ်ဝါလီၤနၤ ဖီတံၢ်အီၣ်ဒၣ်နၤ ပှၤဒူဖိတဝီကွၢ်စုဒၣ်ဝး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 နၤ ဟဲဝဲဖုကွီၢ်ဟံၣ်ဒီဒူၣ်န့ၣ်တဲဝဲ ဟဲသံကွၢ်သံဒိးထီၣ်ဝဲဖုကွီၢ်နီၤ ပှၤဖုကွီၢ်တမ့ၢ်ဘၣ်အံၤ ဒီးမနၤကဒီးယၢ်လီၤဃီလီၤ ပနၢ်ဖးဘ့ၣ်ဒုနၤဧၢ ကျီၢ်ဖးဘ့ၣ်ဒုဒီး ထူလီၤခိၣ်ဖဲနအိၣ်တပၤအံၤ လဲၤလီၤလၢတၢ် တဝီဆၢလီၤတပၤန့ၣ်နၤ လူၤဘျၢၣ်ဝဲဒီးပနၢ်ခံဒုန့ၣ်နၤ ပှ့ၢ်သီၣ်မးထူထူထါထါကယၢ်န့ၣ် တုၤလၢပနၢ်ဒုန့ၣ် အကလုၢ်တသီၣ်လီၤန့ၣ်နၤ ကျီၢ်ဖးဝါဒုဒီးထူလီၤခိၣ်ဖဲနထံၣ်နၤ ဆိကမိၣ်သးလၢကက့ၤလီၤဘျၢၣ်လီၤပှီၢ်န့ၣ်ဟံၣ်နၤဧၢ တကၠိအိၣ်ဒီးလီၤမၢ် လီၤမၢ်ဖဲအံၤ ဖုကွီၢ်နထံၣ်ယၤနၤ ဖုကွီၢ်န့ၣ်နီၤ တတဲပျးဝဲဘၣ် ဖုကွီၢ်န့ၣ်တဲထီၣ်ယၤလဲၣ်နၤ ပှၢ်မနၤဒုတဲတဘၣ်ဘၣ်နၤ တဝီသးပှၢ် ပှၤဒူဖိတဝီသ့ၣ်နၤ သးတသ့ၣ်ညါလီၤယ့ၢ်ဘၣ်နၤ သနာ်က့ဒီးမံမုာ်ဘၣ် တဲတဘၣ်ဘၣ်မနၤက မဟါကတနံၤဒီး လဲၤဃုအီၣ်ဃုအီၣ်ဒၣ်ဒီး ဟဲက့ၤဒီးဖီတံၢ်အီၣ်ဒၣ်လီၤဘှံးလီၤတီၤယ့ၢ်နၤ အီၣ်မ့ၤအီထံဝံၣ်ဖဲနၤဧၢ မံဒ်နၢ်ကုတဒၢ တနီၣ်သးလၢတဝီသးပှၢ်မတၤဒုကဲထီၣ်သးလဲၣ်သးတကျၢၤဘၣ် ဒီးနကကွၢ်သးလံၤမး မ့ၢ်သးလံၤကျၢၤယၤနၤတဲဝဲ တဝီသးပှၢ်န့ၣ် သံကွၢ်သံဒိးထီၣ်ဝဲဖုကွီၢ်လံၤနီၤန့ၣ် တၢ်တကျၢၤဘၣ်တဲဝဲ အီဒီးပှၤတကျၢၤနီတဂၤဒုဒီး မၤတဘၣ်ဘၣ်နၤ ခဲန့ၣ်ဖုကွီၢ်န့ၣ်တဲထီၣ်က့ၤဝဲဒ်လဲၣ်န့ၣ် သနာ်က့ဒုမၤတဘၣ်ဘၣ် တဝီသးပှၢ်ဆိကမိၣ်ဒီး ပကတဲမးနီၤ ပနၢ်ဒုဒီး မၤပျံၤမၤဖုးပှၤဒူဖိတဝီအါလၢဒီး မ့ၢ်တၢ်ထံတၢ်တီကစၢ်ကွၢ်ဝဲကနၣ်ဝဲတကဲလီၤဒီး မ့ၢ်ပကတဲမးနီၤ အဝဲသ့ၣ်လိၣ်ထီၣ်သးလၢကျီၢ်ဖးဝါကဒံကဒါဒီး မ့ၢ်လဲၤမၤလီၤမၢ်က့ၤဝဲပနၢ်ဒုန့ၣ်ဟီ တဲတဘၣ်ဘၣ် ပှၤဒူဖိတဝီအိၣ်ဒီးတဝီသးပှၢ်န့ၣ် ကနၣ်ယၢ်ခီယၢ်ခီနၤ ပှၤတၢ်ဘၣ်လီၤယံၤနီၤ ဖုကွီၢ်တဲနၤဂၤတဲဝဲ မ့ၢ်တဲဝဲ ခိးကနၣ်ဝဲတနၤဒီးနီၤ မ့ၢ်ပနၢ်ဒုကကိးဒီးယၤနၤ ခဲန့ၣ်လဲၤပူၤကွံာ်သးတနၤ လဲၤပူၤကွံာ်သးတနံၤဒီးနီၤ လၢပပိာ်မုၣ်နကွၢ်နၤန့ၣ် တဲဝဲဒၣ် တနၢ်ဟူလၢပနၢ်ဒုန့ၣ် ကလုၢ်လၢၤဘၣ် တဲဝဲလီၤမၢ်ပ့ၤဒီးယ့ၢ်လီၤနၤ ပှၤတုၤလၢလီၤမၢ်လီၤနၤ ဖုကွီၢ်န့ၣ်နီၤ မ့ၢ်ဘၣ်တဲဒီးအလံၤခံဂၤန့ၣ် အိၣ်ဝဲဖဲတဝီပူၤလီၤတဲဝဲ အိၣ်ဝဲတနံၤဘၣ်တနံၤ တသီဘၣ်တသီ တသီဘၣ်တသီလီၤနၤ ပှၤတၢ်ဆၢကတီၢ်ဒု ပကတဲမးလဲၤသးဒီဒီနံၣ်ယါနီၤ အလံၤန့ၣ်ပှဲၤထီၣ်ဝဲ16 နံၣ်တဲဝဲ အလံၤန့ၣ်ပှဲၤထီၣ်ဝဲ16 နံၣ်လီၤန့ၣ်နီၤ မ့ၢ်ဘၣ်တဲန့ၣ်နၤ တၢ်န့ၣ်ကဃုဖံးဃုမၤယၤသ့နီၤ ဖဲကစၢ်တဝီဒီး မ့ၢ်ဘၣ်တဲန့ၣ်နၤ တၢ်ဖံးတၢ်မၤဒီးအိၣ်ဒီးယ့ၢ်ဘၣ်နၤ ခဲန့ၣ်ဖုကွီၢ်န့ၣ် တဲထီၣ်ဝဲဒ်လဲၣ်န့ၣ်နၤ ပှၤဖုလံၤဧၢ ဖုလံၤနီၤ အဝဲဒု နဒိၣ်တုာ်ခိၣ်ပှဲၤထီၣ်ကယီကယီလံမ့ၢ်နီၤ တၢ်လိၣ်ဘီဘိထီၣ်မူးမူးနီၢ်နီၢ်လံ အဝဲဒု နဘၣ်ဃုဖံးဃုမၤက့ၤတၢ်ဖံးတၢ်မၤ နကစၢ်နီၢ်ကစၢ်လီၤ ဖုလံၤ ဖုဒီးသူၣ်က့သးပှၢ်ထီၣ်လံနီၤ လုၢ်ဒိၣ်ထီၣ်နၤဒုထဲအံၤဒု နအီၣ်ဘၣ်လီၤနီၤ ဖုကလုၢ်ဒိၣ်နၤခါဆူညါကွ့ၢ်ကွ့ၢ်ဒု တညီလၢၤဘၣ် ဖုဒီးကအိၣ်မူက့ၤပှဲၤနံၣ်ပှဲၤသီပှဲၤလါလဲၣ်ဒု တဲတဘၣ်ဘၣ်နီၤ ခဲကိးဒီးဖုမ့ၢ်တအိၣ်အလီၢ်ခံန့ၣ်နီၤ ဒ်သိးပကတဲမးနမၤနကအီၣ် နကဘၣ်အိၣ်ဒီးဟံၣ်ဖိဃီဖိခါဆူညါ နကဘၣ်သူၣ်ထီၣ်နီၤ အိၣ်ဒီးဒံၣ်အိၣ်ဒီးဖိန့ၣ် နကဘၣ်ကွၢ်လီၤယ့ၢ်ဖုလံၤ တၢ်လၢပိာ်ခွါန့ၣ် ကဘၣ်လုၢ်အီၣ်ဖိမါလီၤ ဖုလံၤဧၢ မၤန့ၢ်လီၤတမ့ၢ်ယၤနၤ မၤန့ၢ်ဖုလံၤတဲဝဲ ဖုနီၤ sorry ကဲ နမၤမ့ၢ်န့ၢ်န့ၣ်နီၤ အဝဲဒုတချုးလၢနဃုတၢ်ဖံးတၢ်မၤလၢတဝီအဂၤဒံးဘၣ်န့ၣ်နီၤ နကဘၣ် ပကတဲမးအိၣ်ဆိပာ်စၢၤဖဲတဝီတတဲာ်တီၤဖိနီၤ ကနၣ်လၢလါပှဲၤပှၢ်တနံၤန့ၣ် ဖုကဟ့ၣ်လီၤနၤတၢ်သ့တၢ်ဘၣ်တခါအီၤဖုလံၤ တၢ်သ့တၢ်ဘၣ်မတၤလဲၣ်ဖု တၢ်သ့တၢ်ဘၣ်န့ၣ် ကးထံကးကိၢ်တၢ်တဂ့ၤ ဖုဟ့ၣ်လီၤနၤတၢ်စုလီၢ်ခီၣ်ခိၣ်နီၤ ဘၣ်ဃးလၢအမှ့ၢ်ဒုတန့ၢ်နီတမံၤဘၣ် ဖုဟ့ၣ်နၤအမှ့ၢ်န့ၢ်ဖဲ ဖုတၢ်သ့တၢ်ဘၣ်အိၣ်ဒီးဖုလီၤနီၤ ဘၣ်ဃးလၢတၢ်စုလီၢ်ခီၣ်ခိၣ်ပကျီၢ်ပနၢ်ဒုဖုတၢ်တအိၣ်ဘၣ် ခဲန့ၣ်နီၤ တၢ်လၢပကတဲမးအလံၤခွါတဂၤန့ၣ်နီၤ တူၢ်လိာ်ဝဲဒၣ်ဖုပကတဲမးနီၤ တၢ်ဟ့ၣ်လီၤ ဘၣ်မနုၤဃိလဲၣ် တၢ်ကွၢ်ဝဲဒီးမ့ၢ်ပှၤဖှီၣ်ဖိယာ်ဖိနီၤ ပှၤမၤယိယိအီၣ်ယိယိလီၤ အိၣ်ဒီးစံာ်လီၢ်တက့ၢ်ဒီးတမံၤလၢလဲၣ်ယံၢ်ဘၣ်နၤ ဒီပုၢ်လံၤယဲၢ်နၤ ဂ့ၤအီၣ်ဂ့ၤအီဝဲဒ်န့ၣ်လီၤ နာ်က့ဒီးဖုဒီးဟ့ၣ်လီၤတၢ်စုလီၢ်ခီၣ်ခိၣ်တအိၣ်နီတမံၤလီၤ ဖဲတၢ်သ့တၢ်ဘၣ်ဒုသမံၤဒုသးကတူၢ်လိာ်လီၤနီၤ အဝဲန့ၣ်တူၢ်လိာ်ဝဲအဖုအတၢ်ဟ့ၣ်လီၤနီၤ ခဲန့ၣ်နီၤ လဲၤပူၤကွံာ်သးတနံၤဘၣ်တနံၤ တသီဘၣ်တသီလီၤန့ၣ်နၤ ပှၤဘၣ်လၢလါပှဲၤပှၢ်ဆဲးခိၣ်ထံနီၤ လါပှဲၤပှၢ်ဆဲးခိၣ်ထံလီၤနၤ ဖုကွီၢ်န့ၣ်နၤဧၢနီၤ ကွၢ်လီၤဝဲအလံၤန့ၣ် မံကသါကြီကြီကြီနီၤ ကိးဂဲၤထၢၣ်ဝဲအလံၤန့ၣ်နၤ ဖုကွီၢ်န့ၣ် ကတဲာ်ကတီၤဝဲဘၣ်ဃးလၢကသံၣ်မတၤဒုလၢပှဲၤလံတဲဝဲ ကတဲာ်ကတီၤထီၣ်ဝဲလၢပှဲၤလံဘျီန့ၣ်နီၤ ကိးဂဲၤထၢၣ်ဝဲအလံၤန့ၣ်နၤ ဖုလံၤ ဖုလံၤ ဂဲၤထၢၣ်ဂဲၤထၢၣ်ဖုလံၤ တၢ်ဆၢကတီၢ်ဘၣ်လံ လါပှဲၤပှၢ်ဆဲးခိၣ်ထံလံနၤဧၢ ဖုလံၤ အလံၤန့ၣ်ဂဲၤထၢၣ်ဝဲနၤ ကယီကယီကယီဒီးဖျီၣ်ဖု တၢ်ဆၢကတီၢ်ဘၣ်လံ နတနီၣ်လီၤ ဖုတဲတ့ၢ်နၤလၢညါတဘျီန့ၣ် ဖုလံၤ အိ မ့ၢ်ဒီး အူဒီးဖုဒီးကပျၢ်မ့ၢ်တစဲးဖိနၤ ပှၤဂဲၤထၢၣ်ဝဲကရီကဒါအံၤလီၤ ကနၤပှၢ် ပာ်ထီၣ်ဝဲယၣ်ဖဲတၢ်ခိၣ်ဒီန့ၣ်နၤ လဲၤတ့ၢ်အီၤလၢထံလီၢ်န့ၣ်တဲဝဲ ဘျၢၣ်န့ၢ်ဝဲနၤ ပှၢ်ထံန့ၣ်နၤ ပျၢ်မ့ၢ်သၣ်တပှဲၤကိးပူၤမတၤဝံၤနီၤ ခဲန့ၣ်ဘျီဒီးဟဲက့ၤဆ့ၣ်နီၤဖဲဖုန့ၣ်ဃဲနီၤ ကဲအဝဲအံၤဖုဟ့ၣ်နၤတၢ်နၢမူထံတခွးအံၤနီၤ သနာ်က့န့ၣ် တၢ်နၢမူထံတခွါန့ၣ် ကလီၤထီၣ်ဖုမ့ၢ်ဘျီန့ၣ်နီၤ ဘါလီၤဖုအီၤ. အဃိန့ၣ် ဖုကဘၣ်ဟ့ၣ်နၤဒုး ဘၣ်သ့ၣ်သ့ၣ်န့ၣ် နကဘၣ်ဘါလီၤဖုမ့ၢ်နီၤ. ခဲန့ၣ်ဘျီန့ၣ်နၤ ဖုန့ၣ်ပာ်လီၤတၢ်နၢမူထံတခွါဃဲဖဲအမဲာ်ညါတဲဝဲ. ခဲန့ၣ်ဘျီန့ၣ် ဖုန့ၣ်နၤ ပကတဲမးနီၤ မၤန့ၢ်ဝဲဒီးညါသိးယံၤတဲဝဲနီၤ ဒီးပှဲၤတစဲးဖိတဲဝဲ က့ညၣ်လၢညါတသ့တပၢၤသ့ၣ်တဖၣ်န့ၣ်မ့ၢ်နီၤ. ခဲန့ၣ်ဘျီပာ်လီၤဝဲက့ညၣ်မတၤဝံၤဘျီန့ၣ်နီၤ အံၤ နဘါလီၤဖုမ့ၢ်ဝံၤန့ၣ် ကးထီၣ်ဒီး ခဲန့ၣ်ဒီးဟ့ၣ်လီၤဝဲဖုတၢ်နၢမူထံမတၤဝံၤဘျီန့ၣ် ဘါလီၤဝဲဖုဘျီန့ၣ်နီၤ ဟံးထီၣ်ဝဲပှဲၤန့ၣ်တဲဝဲ. ဟံးထီၣ်ဝဲပှဲၤဘျီန့ၣ် ကးထီၣ်ဝဲဖဲဖုန့ၣ် အဖုန့ၣ်တူၢ်လိာ်ပှဲၤဘျီန့ၣ် ကဲဖုလံၤဂ့ၤလံနီၤ. အံၤအဝဲအံၤန့ၣ် ခးချ့ထီၣ်ဘၣ်ဘၣ်အီၤဖုလံ. နာ်က့ဘျ့လီၤဆ့ကၤနီၤ နဆ့ကၤဒုးတဘၣ်ဘၣ်ဘၣ်နီၤ ဖုကဆဲးနၤဒီတဂၤလီၤ. တမ့ၢ်ဆဲးယီၢ်ဘၣ် တၢ်သ့ၣ်တဖၣ်တဖျါဘၣ်ဖုလံ. ခဲန့ၣ်ဘျီန့ၣ်နီၤ အလံၤန့ၣ်ဘျ့လီၤဆ့ကၤဘျီန့ၣ် နပှၤဖုကွီၢ်န့ၣ်ရိးထီၣ်လံ. နကၠီထီၣ်ဝဲကသံၣ်ပူန့ၣ်နၤ ပှၤကသံၣ်ဒုးအပူဒုးတဲဝဲဒ်သိးတပၢၤဟီၣ်ခိၣ်စတဲလီၤမ့ၢ်နီၤ တၢ်လၢညါတၢ်လဲၤထီၣ်လဲၤထီတအိၣ်ဒီးနီၤ သူဝဲတပၢၤဟီၣ်ခိၣ်ဝၣ်မီသ့ၣ်တဖၣ်န့ၣ်လီၤတဲဝဲ. ခဲန့ၣ်ဘျီန့ၣ်နၤ ဖုကွီၢ်န့ၣ်ရိးလံ. နရိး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 နၤ ပှၤရိးဝဲဖျဲးအဝဲယံၤနၤ. ကဲဖုလံနီၤ ဒိးလီၤဆိလၢလီၢ်ခံအီၤ ပှၤလံၤန့ၣ်ဒိးလီၤန့ၣ်နီၤ ပှၤသးပှၢ်လၢညါဟဲဝဲယီၢ်သ့ၣ်တဖၣ်န့ၣ်နီၤ ဘၣ်နီၤနီၤသူဝဲလၢဆူၣ် အဝဲပကတဲမးနီၤ သူၣ်ဆူၣ် သူၣ်အဘိဂၤန့ၣ်မ့ၢ်နီၤ. ဘၣ်နီၤနီၤသူဝဲလၢတိၢ် ဘၣ်နီၤသူဝဲလၢစ့ ဘၣ်နီၤသူဝဲလၢပကတဲမးဒ်သိးတိၢ်ဂီၤတိၢ်သူသ့ၣ်တဖၣ်န့ၣ်အသိးနီၤ တ့ဝဲဒ်သိးဒီၣ်ဆဲးဘိန့ၣ် တဲဝဲ ခွံခွါလီၤဝဲဒၣ်ဖဲကသံၣ်ပူၤန့ၣ် နပရိလီၤဝဲဒီးတၢ်အူတၢ်ပီန့ၣ်ဆဲးလံနၤတဲဝဲ. ပရိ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 ပျါဆဲးပျါ ဆဲးပျါရိပျါ ရိပျါဆဲးပျါ ဆဲးပျါရိပျါနၤ ပှၤဖျဲးအဃိနၤဧၢ, ဃါလၢမဲာ်ညါဖုလံ လီၢ်ခံဝံၤလံနၤ ပှၤမဲာ်ညါဒီးဆဲးလီၤတဲဝဲ. ဆဲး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 တဖျဲးအဃိလီၤနၤ ကဲမံနီၤဖုလံနၤ မံနီၤ ပှၤဖုဆဲးဒီးစုဒီးခီၣ်ဒီးပျံၤဒီးမဲာ်သၣ်ဒီးဃိသၣ်ဃံန့ၣ်ပျီနၤတဲဝဲ. ပှၤတုၤလၢဝံၤလီၤန့ၣ်နီၤ ကဲဖုလံဧၢ အဝဲဒိထီၣ်ထံချီတကပၤ ဒိထီၣ်ထံချီကလးထီၣ်ဘၣ်ဘၣ်န့ၣ် ဖုကလူနၤနီၤ ဝံၣ်ဖုမၤပ့ၢ်ဝဲလံဖု ပ့ၢ်တပ့ၢ်ပ့ၢ်တဲတဘၣ်မးနၤ ကဘၣ်စးပၠးလီၤနီၤ မ့ၢ်ကျၢၤထဲလဲၣ်ပံထဲလဲၣ် ကမၤထဲလဲၣ်မး နဘၣ်စးပၠးယဲဖုလံတဘၣ်နီတမံၤဘၣ်. ပှၤလံၤဂၤန့ၣ် ပျံၤထီၣ်တၢ်လံနၤဧၢ 16 နံၣ်ဖိသၣ်ညၣ်ဘီၣ်လီၤ သနာ်က့တဒံဒုးဖးပှဲၤညါနၤ ဖိသၣ်တဂၤန့ၣ် ပှၤဖုမၢဒီးမၤတဘၣ်ဝဲနၤ သံဒၣ်ဝဲနီၤ သးဖုဒုးကမၤသံညီသးခဲဒုးမ့ၢ်ဝဲလဲၣ်နၤ. ဝဲဒိထီၣ်ဝဲထံချီတပၤပူၤန့ၣ် နတဖျဲးဖိကလးထီၣ်ယံၤနီၤနၤ ကျူကျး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 နၤ ဝဲကလးထီၣ်န့ၣ်နၤ. အိၣ်ဖုဧၢ ထံချီကလးထီၣ်လံဖုတဲဝဲ ဟဲကၠီၤဖဲဖုမဲာ်ညါအံၤတဲဝဲ. ကၠီၤထီၣ်ဝဲဒီးထံချီန့ၣ်နၤဧၢ ပာ်လီၤဝဲဖဲဖုမဲာ်ညါန့ၣ်ဃဲနၤ. အဖုန့ၣ်ဘျၢၣ်န့ၢ်ဝဲထံချီန့ၣ် ကိၢ်ကိၢ်န့ၣ်နၤ အီဝဲန့ၣ် ဒ်သိးပှၤအီယံၤကဲထံန့ၣ် ကျိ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 နၤဧၢ ပှ့ၤပျီနၤဝံၣ် အလံၤန့ၣ်မဲာ်သၣ်ချံကျိထီၣ်န့ၣ် ဆိမးလီၢ်ခံယဲၢ်လီၤတဲဝဲ. အပျ့ၤတဘၣ်နီတမံၤဘၣ် အီထံချီကလးထီၣ်တဘၢဘၢန့ၣ်ဝဲ ကဲဖုလံ ဒီးလီၤချၢဃံ ဖုကလူနၤဒီတဂၤလံနၤ. သးဖုမးအီတဘၣ်နီတမံၤဒီး လူသးထံချီလူလံနၤ ဝဲဒိးလီၤဝဲခါတံၢ်တံၢ်လီၤတဲဝဲ. အဖုန့ၣ်ကိးထီၣ်ဝဲနၤ တၢခံသၢနၤ ဖုလူဒီးထံချီန့ၣ် ဟး ဝဲဘၣ်နီတမံၤဘၣ်စ့နၤ. ဝ့ၢ် အဝဲကၠီထံမၤသးယဲၢ်လီၤ ထံကိၢ်ထံချီကလးထီၣ်တဘၢဘၢတဘၣ်ညီနီတမံၤလဲၣ်. ကဲဖုလံတဘျီညါဒုးအီၣ်မံၤလံ အီၣ်မံၤလံဖုလံနီၤ ပလီၢ်သးအီၤ ဘၣ်ဃးလၢ ပှၤပိာ်မုၣ်လၢပကတဲမးနီၤ အလုၢ်အလၢ်အိၣ်ဒီးအလုၢ်အလၢ်ဟဲသ့ၣ်တဖၣ်န့ၣ် ပလီၢ်သးထီၣ်ဟံၣ်ပူၤတဂ့ၤအီၤဖုလံ. ခံမံၤတမံၤန့ၣ်နီၤ ပှၤသံဟံၣ်အီၤဖုလံ ပှၤသံဟံၣ်န့ၣ် ပလီၢ်သးနီၤ နာ်က့နၤ ပှၤတၢ်ခါန့ၣ်အရ့ဒိၣ်တစဲးဖိပှၤသံဟံၣ်န့ၣ် နမ့ၢ်ထီၣ်ကမၣ်ဘၣ်ဒုး ဝဲန့ၣ်ပှဲၤထိလီၤဖးန့ၣ်နၤဖုလံ တၢ်လၢပှၤသံဟံၣ်သ့ၣ်တဖၣ်န့ၣ်တဲဝဲ. သၢမံၤတမံၤန့ၣ်နီၤ ဘၣ်ဃးလၢတၢ်ပလူၤဖၢလးဒီးသ့ၣ်ကၢ်လီၤသ့ၣ်ဖလးသ့ၣ်တဖၣ်န့ၣ် ဟးဝဲဒၣ်ကံနၢ်ကၠိထီၣ်တက့ၢ်အီၤ တၢ်သ့ၣ်တဖၣ်န့ၣ်ဖုလံတဲဝဲ. အဖုန့ၣ်သိၣ်အီၤဘၣ်ဃးလၢကသံၣ်အတၢ်ဒုၣ်တၢ်ထုသ့ၣ်တဖၣ်န့ၣ်မ့ၢ်နီၤ ဘၣ်ဃးတၢ်အီၣ်တၢ်အီမ့ၢ်ဂ့ၤနီၤ အဖုန့ၣ်သိၣ်အီၤတတီၤဘၣ်တတီၤတဆီဘၣ်တဆီနီၤ. အဖုန့ၣ်ပျဲအီၤမူနီၢ်နီၢ်လီၤန့ၣ် တၢ်ခဲလၢာ်ခဲဆ့ဒီးတိၢ်န့ၢ်ဖံးဃာ်ဝံၤလီၤန့ၣ် အဖုန့ၣ်တဲထီၣ်ဝဲတဝံၤဒီးဝဲဖုလံ အိၣ်တ့ၢ်တခါဒံးအီၤဖုတဲ အိၣ်တ့ၢ်တခါဒံးအီၤ တၢ်ခဲဒုးကဘၣ်မၤလၢနီၢ်တနံၤဒီး တၢ်ခဲဒုးတၢ်ဆၢကတီၢ်ဒီးဘၣ်လီၤလံ. ပကဘၣ်မံပကဘၣ်ဂဲၤလီၤနီၤ အံၤကလီၤထီၣ်က့ၤဖုတဖျဲးအီၤလီၤဒီး ပကမံလီၤလၢ ခဲန့ၣ်ဝဲကလီၤထီၣ်က့ၤအဖုနီၤ ဘါလီၤဝဲဖုမူမူနီၢ်နီၢ်လီၤန့ၣ်ဒီး တဂၤလၢကစၢ်လီၢ်မံကစၢ်လီၢ်ကျဲန့ၣ်မ့ၢ်နီၤ ခဲန့ၣ်နၤမံဝဲန့ၣ်လီၤဒီး ပှၤဘၣ်တနၤနီၤ မ့ၢ် sorry နီၤ အဝဲမံကမၣ်သးခါန့ၣ် အဖုဒုးမံလီၤတဲဝဲ. သနာ်က့ တဲဝဲဒၣ်လၢအလံၤခွါတဂၤန့ၣ်နီၤ မံမီၢ်ဝဲနၤဧၢ ဖဲမံကမၣ်သးဆၢကတီၢ်န့ၣ်ဒီး ပဖီမုၢ်နကွၢ်နၤန့ၣ် မံမီၢ်ဝဲမတၤဒုဒုန့ၣ်လဲၣ် တဲတဘၣ်ဘၣ် တဲဝဲတပြံဘၣ်နၤ တဲဝဲဒီးဆူၣ်ဒီးဒံးနၤဧၢ အစုအိၣ်လွံၢ်ခီတဲဝဲ အခီၣ်န့ၣ်နၤ ပှၤတပာ်ပာ်တီၢ်တံၢ်န့ၣ် တဲဝဲပှၤကညီပှၤကညီလီၤ တဲဝဲအစုအိၣ်လွံၢ်ပၤနၤ တပြံဒုဘၣ် တဲဝဲနၤ ပှၤဝဲကွၢ်လီၤဝဲဒၣ်အလံၤခွါန့ၣ်နီၤ တဲထီၣ်ဝဲကဲ အဝဲဒုးနဖုမၢသးဟဲအိၣ်ဒီးနၤနီၤ အဝဲအံၤဒုးသးကဘၣ်ဟဲအိၣ်ဒီးနၤလီၤနီၤ, နာ်က့ဒုးသးကအိၣ်ဒီးနၤနၤ, ပှၤဝဲညိပှီၤလီၤဝဲဖိသၣ်တဂၤဒၣ်ဝဲ ညိပှီၤလီၤဝဲဖုကီလံၤခွါလီၤန့ၣ် ဖုကီလံၤခွါန့ၣ်နၤ, ပှၤဖုသံပျီဂီၤယ့ၢ်လီၤနၤ, ဂဲၤထၢၣ်မၤရီၤနၤ မုၢ်ဝါထီၣ်ကယီကယီကယီဒၣ်ဝဲ, ပှၤဝဲခွဲးတံၢ်ဝဲဖုနၤဧၢ, ဖုဖု ဖုဖု ဖုဖုနၤ, ပှၤဖုန့ၣ်ဂဲၤထၢၣ်မၤယ့ၢ်လီၤဒၣ်ဝဲ, အဖုန့ၣ်ဂဲၤထၢၣ်လီၤန့ၣ်နၤ ပှၤခဲနံၤလီၤန့ၣ်နၤ အဖုန့ၣ်သံကွၢ်သံဒိးန့ၣ်နၤ ဒၢးဖျီဖုလံ ပှၤတမ့ၢ်ဘၣ်အံၤဖု နဆဲးန့ၢ်ယၤကသံၣ်ဝံၤဒီး သးမံမီၢ်တဂၤသးထံၣ်ယၤတဘၣ်န့ၣ်နၤ, နမံမီၢ်ငါလဲၣ်, ပှၤမံမီၢ်ဝဲပှၤတဂၤန့ၣ် ဖုဧၢ ပှၤကညီလီၤဒီးပြံဘၣ်နၤဖုတဲဝဲ ဆူၣ်တဘိဘိဖးထီန့ၣ်, အခီၣ်ဒုးခီၣ်ခံပာ်နၤ ခီၣ်တီၤတံၢ်နၤဖုဧၢ တဲဝဲဒၣ်ခီၣ်ပာ်ပာ်ဒုးအါယၣ်က့ၤမး, သနာ်က့အစုအိၣ်လွံၢ်ပာ်နၤဧၢ ဖုတဲဝဲ ဖီဃုတံၢ်လီၤသးဒ် တဲဝဲလၢသးကဲအိၣ်ဒီးယၤ သးကဲအိၣ်ဒီးယၤတဲဝဲ အဝဲန့ၣ်ဧါနၤ ဖုကီန့ၣ်နံၤထီၣ်ဝဲကမူၣ် ကမူၣ်ကမူၣ်နီၤ, အဝဲန့ၣ်မ့ၢ်ဝဲကသံၣ်အစိကမီၤ ကသံၣ်အစုၣ်အပျၢ်လီၤ ဖုလံ, တမ့ၢ်တၢ်ဂၤနီတမံၤဘၣ်. အဝဲအံၤန့ၣ် ဒ်သိးဖုမၤလိနီၤ တၢ်ဒူၣ်တၢ်ထူသ့ၣ်တဖၣ်န့ၣ် နမၤမ့ၢ်န့ၢ်န့ၣ်ဖုလံ, လၢနဂီၢ်န့ၣ်နီၤ, ဘၣ်ဃးလၢပှၤကညီဟဲဒၣ်ဝဲ အဂၤ20 30နီၤ, တၢ်ဂၤန့ၣ် အကွါတအိၣ်ဘၣ်ဖုလံ, အကွါတအိၣ်ဘၣ်နၤ ပှၤတဲထီၣ်ဝဲဒ်န့ၣ်ဘျီန့ၣ်နၤ ပှၤလံၤန့ၣ်နီၤ တူၢ်ဘၣ်တၢ်န့ၣ်တမျိုးယံၤ တလီၤဘှံးလၢၤဘၣ်နီၤ, သနာ်က့လၢညါန့ၣ်နီၤ မ့ၢ်အိၣ်ဒ်သိးအကစၢ်နီၢ်ခိယိယိန့ၣ်တဲဝဲ, ပမ့ၢ်ဘၣ်တဲလီၤဘှံးမ့ၢ်နီၤ တဘျီန့ၣ် လီၤဂာ်တၢ်သူၣ်ဖှံသးဖှံသးညီနၤဧၢ တဲဝဲဒၣ်, လီၤဂာ်ပကတဲမး တၢ်ကီတၢ်ခဲတအိၣ်နီတမံၤဘၣ် ဆိကမိၣ်တၢ်မုာ်ဘၣ် လဲၤပူၤကွံာ်သးအနံၤအသီအလါအါထီၣ်လီၤန့ၣ်နီၤ ဖုန့ၣ်နၤ တဲထီၣ်က့ၤဝဲကဲဖုလံၤဧၢ, အဝဲဒုးအိၣ်တ့ၢ်လီၢ်ခံကတၢၢ်တခါလီၤနီၤ, တၢ်ခါဒုးနဘၣ်ထ့သးနၤဧၢဖုလံၤ, ထ့သးမ့ၢ်န့ၢ်ဒုး, အဝဲဒုးမုာ်နီၢ်လီၤဖုလံၤ, အဝဲအံၤမတၤလဲၣ်ဖုဧၢ ထံၣ်ကွၢ်ဝဲ, အဝဲအံၤန့ၣ်နီၤ မ့ၢ်ဝဲဒၣ် ဘီသိၣ်တၢ်အူတၢ်ပီဖုလံၤ, လၢဘီသိၣ်တၢ်အူတၢ်ပီလီၤဖုမၤဘူးဧါနၤ ဘူးလီၤဘၣ်နီတမံၤဘၣ်, သးကမၤလိလီၤနီၤ တနံၤဃီဃီန့ၣ် နမၤဘၣ်လီၤတဲဝဲ အိၣ်ဝဲကိးဝဲဘီသိၣ်ဒီး နီၢ်က့ၤဘီသိၣ်လီၤတဲဝဲ အိၣ်ဝဲမိၢ်တဖျၢၣ်, အမိၢ်တဖျၢၣ်ဒီးအဖါတဖျၢၣ်လီၤ ဖုလံၤဧၢတဲဝဲ, အမိၢ်တဖျၢၣ်ဒီးအဖါတဖျၢၣ်ဧါဧၢ, ခဲန့ၣ် စးထီၣ်မၤလိဝဲအလံၤလံနီၤ ဘၣ်ဃးလၢကိးဘီသိၣ်နီၢ်က့ၤဘီသိၣ်မ့ၢ်နီၤ, ပှၤမၤလိလံနၤဧၢ, တဲဝဲမၤလိ မၤလိ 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 တုၤလၢမုၢ်နၤယီၤဒီးမၤလိဒံးတဲဝဲ, တဖျၢၣ်လီၤန့ၣ် မၤလိန့ၣ် ဒီဒီနံၤဒီဒီနၤ တဲဝဲ, ဘူးထီၣ်လၢဖီဖီမုၢ်နကွၢ်နၤလီၤန့ၣ်နီၤ ကဲဖုလံၤဧၢ ဒ်သိးညီနုၢ်အသိးလီၤနီၤ ဒ်သိးနဆဲးဝဲကသံၣ်ဘံကသံၣ်ကျၢၤလီၤအဝဲအံၤ, နကဘၣ်ကလီၤထီၣ်ဖုလီၤန့ၣ်နီၤ အဝဲမံန့ၣ်လီၤ ကလီၤထီၣ်ဝဲဖုမတၤဝံၤလၢာ်လီၤဒီး မ့ၢ်တဲန့ၣ်က့ၤမံလီၤနီၤ မံလီၤန့ၣ်နၤ ပှၤလံၤန့ၣ်မံမီၢ်လီၤလံ တဲဝဲလၢဖီဖီမုၢ်နကွၢ်နၤန့ၣ်တဲဝဲ, ဝ့ၢ်မံမီၢ်ဝဲဘီသိၣ်သ့ၣ်တဖၣ်န့ၣ်တစှၤဘၣ် တဲဝဲအိၣ်ဘၣ်ဒုဆံခံဆံတဲဝဲ, တၢ်ဟဲဝံလီၤဖဲဟံၣ်ခီၣ်ထံးန့ၣ် တဒု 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 တဒုနီၤ, လီၤဂာ်ဘၣ်အီၤဒ်သိးအဝဲဘုၣ်ဝဲလီၤ တၢ်ဘှါမး တဲဝဲလူၤဖီၣ်ဝဲတဲဝဲ, လူၤဖီၣ်ဝဲပၠးဒၢးဝဲပၠးမံမီၢ်န့ၣ်တဲဝဲ ခဲန့ၣ်နဘၣ်လၢဖိသၣ်ဒိၣ်ထီၣ်သီဒီးမံမုာ်ယ့ၣ်နီၤ ခဲန့ၣ် ဝဲနီၢ်သးမုၢ်ဝါလီၤန့ၣ်နၤ ပှၤတဲပၠးဝဲဖုလီၤနီၤ, ပှၤဖုဧၢ သးကတဲပၠးတၢ်တမံၤဒီး ဒၣ်ပှၤလီၤတူၢ်လီၤဆီရးမးဖုတဲဝဲ, မတၤလဲၣ်ဖုလံၤ ပှၤဖုကီန့ၣ်နံၤထီၣ်ဝဲကမူၣ်ကမူၣ်ကမူၣ်နီၤ, ပှၤမနုၤကမံမီၢ်ဝဲအဝဲဖုဧၢ တဲဝဲဘီသိၣ်ဟဲဝဲဟံၣ်ဖဲလၢတစှၤဘၣ်နၤ ဘီသိၣ်သ့ၣ်တဖၣ်အိၣ်ဘၣ်ဒုဆံခံဆံဖုဧၢ လီၤဂာ်သးဘုၣ်အီၤန့ၣ်တဲဝဲဒၣ်, သးဒၢးအီၤဒီး ပကတဲမးသးဖီၣ်အီၤသးဒၢးအီၤတဘၣ်နီတမံၤဘၣ်နၤ, အဝဲန့ၣ်ယၤဖုလံ, အဝဲန့ၣ်မ့ၢ်ဝဲ တၢ်အူတၢ်ပီနၤဧၢ ဘၣ်ဃးလၢကိးဘီသိၣ်နီၢ်က့ၤဘီသိၣ်အစိကမီၤလီၤဖုလံ, တမ့ၢ်တၢ်အဂုၤအဂၤနီတကၠိၢ်ဘၣ်နၤ တဲထီၣ်ဝဲဒ်န့ၣ်လီၤန့ၣ်နီၤ ပှၤစးထီၣ်ဖဲန့ၣ်နီၤ ဘၣ်ဃးလၢတၢ်သ့တၢ်ဘၣ်အိၣ်ဒီးအီၤသ့ၣ်တဖၣ်န့ၣ် ဖုကီန့ၣ်နီၤ ဟ့ၣ်လီၤဝဲအလံၤခဲလၢာ်လံနီၤ အကစၢ်န့ၣ်သးမံလံနီၤ, တၢ်တနံၤဒီးအီၣ်မ့ၤအီထံဝံၤဒီး အိၣ်ဝဲမုၢ်ဆါခီန့ၣ်နီၤ တဘျီတခီၣ်ဒီးတဝီသးပှၢ်ဝဲဒူဝီတဝီ ဟဲဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးလၢဖုကီအိၣ်ဒီး သနာ်က့ဘၣ်မၤကန့ၣ်ကန့ၣ် ဖုကီန့ၣ်နီၤ တိစၢၤမၤစၢၤဝဲဒူဝီတဝီ ကကနၤယလီၤတဲဝဲ ခံမံၤတမံၤဒီးန့ၣ်နီၤ ပှၤဖုကီန့ၣ်တၢ်နံၤန့ၣ် တဲထီၣ်ဝဲအလံၤဒ်လဲၣ်န့ၣ် ကဲဖုလံၤဧၢနီၤ, အဝဲအံၤဒီးနဒိၣ်တုာ်ခိၣ်ပှဲၤထီၣ်လံကယီကယီနီၤ နာ်က့တၢ်သ့တၢ်ဘၣ်အိၣ်နၤသ့ၣ်တဖၣ်အံၤ နညၣ်ဘီၣ်တလၢနီၤ ထံသူၣ်ထံသးအီၣ်ဖုလံၤ မၤနၢ်ကံၣ်နၢ်ကၠိရီတဂ့ၤအီၤ နသးနံၣ်န့ၣ်မ့ၢ်ပှဲၤထီၣ်20တံၢ်တံၢ်န့ၣ် ဝဲန့ၣ်ဂဲၤလိာ်ကွဲကွၢ်ဖုလံ ဒ်သိးဖုမၤလိနၤန့ၣ်နီၤ ရိးတိၢ်သံဖံးဃာ်လၢနခိၣ်နူာ်ပူၤ ဘၣ်ဃးလၢကသံၣ်ပံကသံၣ်ကျၢၤတၢ်ဒုၣ်တၢ်ထုသ့ၣ်တဖၣ်န့ၣ် မၤမ့ၢ်န့ၢ်အီၤဖုလံ ကအိၣ်ဒီးနၤလီၤစူၤလီၤဖုလံ ဘၣ်ကိၢ်ဘၣ်ဂီၤတဂ့ၤနီၤ အဝဲတၢ်ဆၢကတီၢ်ခဲအံၤဒီးနညၣ်ဘီၣ်န့ၣ်နီၤ အိၣ်နၢ်ကံၣ်နၢ်ကၠိဆိပာ်စၢၤကအံၤ ခဲန့ၣ်ဘျီန့ၣ်နီၤ တယံာ်တမီၢ်ဘျီန့ၣ် တဲဝဲဒၣ်သထ့ထီၣ်ဝဲတဂၤနီၤ သထ့န့ၣ်အိၣ်ဒၣ်လၢဝ့ၢ်ပူၤန့ၣ်ဖးယံၤညါနီၤ ဘၣ်မနုၤဃိလဲၣ် ဟဲထီၣ်ဃုဝဲအပျဲၢ်တဲဝဲ လိၣ်ဘၣ်ဝဲအပျဲၢ်မ့ၢ်နီၤ ဟဲထီၣ်ဖဲတဝီသးပှၢ်ဟံၣ်န့ၣ် မ့ၢ်ဘၣ်တဲန့ၣ်နီၤ အဝဲအိၣ်ကိးဝဲတဝီသးပှၢ်န့ၣ် တဲထီၣ်ဝဲတဝီသးပှၢ်န့ၣ်နၤ ပှၤတဝီသးပှၢ်ဧၢ အဝဲဒုးပှၤသးအိၣ်လၢတဝီဒုးသးကဘၣ်ဟဲဒုးဖးယံာ်ညါနၤ ခဲသးလိၣ်ဘၣ်သးပျဲၢ်တဂၤဒီး သးလိၣ်ဘၣ်သးပျဲၢ်တဂၤန့ၣ်နီၤ သနာ်က့န့ၣ်နၤ မၢအိၣ်ဝဲဟံၣ်ပူၤလီၤဒီး အံးထွဲကွၢ်ထွဲန့ၢ်သးဟံၣ်သးဃီမးနီၤ. သနာ်က့န့ၣ် ဘၣ်ခါဒီးလူဝဲဖီထံနီၤ ဘၣ်ခါဒီးပကတဲမးနီၤန့ၣ် ပလ့ၣ်ဟးဆၢထီၣ်ဆၢလီၤပှၤဒ်န့ၣ်လီၤ. တလါန့ၣ်ထဲန့ၣ်ထဲန့ၣ်နီၤ မ့ၢ်နဃုဖိသၣ်ဘၣ်တဂၤယၤနီၤ လိၣ်ဘၣ်ဖိသၣ်လၢပိာ်ခွါဖိတဲဝဲ တ့ထီၣ်ဝဲတဝီသးပှၢ်ဒ်န့ၣ်လီၤန့ၣ်နီၤ တဝီသးပှၢ်န့ၣ်ကနၣ်တၢ်ယၢ်ခီ ယၢ်ခီယၢ်ခီနၤ ပှၤဖိသၣ်ပိာ်ခွါဖိဒုးဖဲပတဝီဒုးအိၣ်လီၤနၤဒိၣ်ဖု နာ်က့အါတက့ၢ်လၢပှၤဂဲၤအီၣ်ဂဲၤအီတၢ်လီၤဒီး ဘၣ်မနုၤဃိလဲၣ်တၢ် တဝီတဖျၢၣ်တဖျၢၣ်ဒီး ကစၢ်တၢ်ဖံးတၢ်မၤန့ၣ် ဘၣ်ဂီၢ်လံမးနီၤ ကလဲၤကဲန့ၢ်ပှၤပျဲၢ်ဒ်န့ၣ် ဃုဘၣ်ပျဲၢ်ဒီးကီယဲၢ်ဆၢကတီၢ်ဖဲန့ၣ်တဲဝဲ ခဲန့ၣ်ဘျီဒီး ဘၣ်လၢဖုကွီန့ၣ်နီၤ လဲၤဖဲလဲၣ်တဲတဘၣ်ဘၣ်ဒီး ဟဲက့ၤဘၣ်ဖဲတဝီသးပှၢ်ဟံၣ်ခီၣ်ထံးန့ၣ်ဝဲ ဟဲက့ၤဘၣ်ဖဲတဝီသးပှၢ်ဟံၣ်ခီၣ်ထံးလီၤဒီး ပှၤတဝီသးပှၢ်န့ၣ် အမဲာ်လိၤလၢဖုကွီအိၣ်နၤ ဘၣ်ပိာ်နၤ ဖုသးပှၢ်လၢဒ်အလံၤအိၣ်တဂၤန့ၣ်ဝဲ ဖုကွီ ဖုကွီနၤ လ့လ့ဖုကွီလ့ ပှၤတမှံၤလိၣ်နၤတဂၤနၤ ဖုကွီန့ၣ် တုၤလၢနၢ်ဟူထီၣ်ဝဲတဝီသးပှၢ်ကလုၢ်လီၤန့ၣ်နီၤ ထိးလီၤခိၣ်လၢတဝီသးပှၢ်ဟံၣ်န့ၣ် လဲၤလီၤတဲဝဲ လဲၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ ကွၢ်ကၠိတၢ်လၢတဝီသးပှၢ်ဟံၣ်န့ၣ် ဒီးဖျီ တဝီသးပှၢ်ဒ်အံၤ ပှၤတမှံၤလိၣ်ယၤဒဲ အိ ပှၤတမှံၤန့ၣ်တလိၣ်နၤဘၣ် နသးသးလိၣ်နၤဖုကွီ ဟဲထီၣ်အိၣ်ဘှံးအိၣ်သါဆိပာ်စၢၤလံ ခဲန့ၣ် ပှၤတမှံၤဒီမိၢ်ဝၤခံဂၤန့ၣ် sorry နီၤ အဝဲသထ့ဒီမိၢ်ဝၤခံဂၤန့ၣ်ဒီး ပျဲၢ်န့ၣ်အိၣ်ခံဂၤသၢဂၤအံၤတဲဝဲ ဆ့ၣ်နီၤကွၢ်လီၤဝဲဖုကွီန့ၣ်တဲဝဲ နံၤထီၣ်ဝဲကမူၣ်ကမူၣ်နီၤ ခဲန့ၣ်ဖုကွီန့ၣ် လီၤဆ့ၣ်နီၤဝဲဖဲတဝီသးပှၢ်ကပၤန့ၣ်ဃဲနီၤ ကဲဖုကွီနီၤ အဝဲဒုးတမ့ၢ်တၢ်ဂုၤတၢ်ဂၤနီတမံၤဘၣ်နၤ ဖုကွီ သနာ်က့သးအဲၣ်ဒိးတဲနၤတမံၤနီၤ တၢ်ဝဲဒုးဘၣ်ဃးလၢတၢ်ဖံးအီၣ်မၤအီၣ်တကပၤဟီ အဝဲအံၤန့ၣ်နီၤ နလံၤခွါအိၣ်တဂၤမ့ၢ်ဧါ နလံၤခွါတဂၤန့ၣ် အခါအံၤဒီးသထ့လိၣ်ဘၣ်အပျဲၢ်တဲဝဲ လိၣ်ဘၣ်ဝဲအပျဲၢ်န့ၣ်နီၤ သနာ်က့ဒီးအိၣ်ဟံၣ်အိၣ်ဃီလီၤနီၤ သနာ်က့ဘၣ်ခါလူဖီထံအိၣ်ဒီးဖီကျိးအံၤတဲဝဲ ဘၣ်ခါဒီးဆၢထီၣ်ဆၢလီၤအီၤဒီးလ့ၣ်နီၤ ပကတဲမးလဲၤလၢဟးလၢတဝီဂၤမ့ၢ်ဂ့ၤ လဲၤတၢ်လီၢ်တီဂ့ၤတီဂ့ၤမးနီၤ သနာ်က့နီၣ်လ့ၣ်ဒီးအိၣ်ဟံၣ်အိၣ်ဃီလီၤနီၤ နဆိကမိၣ်ဆိကမးယဲလဲၣ် အံၤဒီးနလံၤခွါတဂၤဒီးနသူအိၣ်ဒီးနီၤ ဖိမါတအိၣ်နီတဂၤလီၤယဲဘၣ် အံၤမ့ၢ်လဲၤတူၢ်ငါဒီးဘိးလဲကန့ၢ်ဘၣ်လီၤ န့ၢ်က့ဂ့ၤက့လီၤနၤ တၢ်လၢသထ့မုၣ်ပှၢ် သထ့ဖုပှၢ်ခံဂၤဟ့ၣ်ဝဲလါလဲဂ့ၤဒီး ဖုကွီတဲဝဲ ဖုကွီန့ၣ်ကနၣ်ဒီးတၢ်ဘၣ်ဒီးယ့နီၤ ဘၣ်မနုၤဃိလဲၣ် အပူၤကွံာ်လၢညါန့ၣ် တဲတ့ၢ်ဘၣ် အလံၤလံနီၤ အလံၤန့ၣ် လိၣ်ဘၣ်တၢ်ဖံးတၢ်မၤဒီးယ့ယဲန့ၣ်မးနီၤ ခဲန့ၣ်ဖုကွီန့ၣ် သံကွၢ်သံဒိးဝဲသထ့ဒီမိၢ်ဝၤခံဂၤန့ၣ်မးနီၤ ဒီးပျဲၢ်န့ၣ်ကဲ မ့မ့ၢ်ဒ်န့ၣ်ဖုလံၤဧၢ နသူအိၣ်တၢ်လီၢ်တၢ်ကျဲဖဲလဲၣ် အိ ပအိၣ်တၢ်လီၢ်တၢ်ကျဲဒုးကဘၣ်ဟဲဒုးဖးယံာ်ညါဖုဧၢ ကဘၣ်ဟဲတနံၤဒီးတမုၢ်ထူၣ်ယ့နီၤ နာ်က့ဒီးသးဃုပှၤ သးပျဲၢ်ဒုးတဝီဒုးတဝီတဖျၢၣ်ခံဖျၢၣ်လံနီၤ သနာ်က့ဒုး ပှၤအိၣ်ဒီးသးဒုးအိၣ်တနီၤလံ ပှၤအိၣ်ဒီးသးန့ၣ်မၤဝဲလၢကျီကျီကွၢ်ပနၢ်လီၤမးနီၤ အခဲအံၤဒီးသးဟဲဃုပှၤညီလၢအိၣ်ခိးန့ၢ်သးဟံၣ်သးဃီတဲဝဲ အိ မ့ၢ်ဧါ မ့မ့ၢ်ဒ်န့ၣ်နီၤ သးက့ၤကိးကွၢ်သးလံၤတဘျးဖိနီၤ မ့ၢ်အသူၣ်ဆူၣ်သးဂဲၤယၤတဲတဘၣ်ဘၣ် အိၣ်ခိးသးဖဲအံၤအီၤ တၢ်ဘျုးတၢ်ဖှိၣ်လီၤဖုဧၢနီၤ တဲန့ၣ်လံၤမ့ၢ်သ့မ့ၢ်ဘၣ်အီၤဖု သးလီၤကီဖိသၣ်ဖိတဂၤတဲဝဲ အိ မ့ၢ်ဧါ ဘၣ်နီတမံၤဘၣ်ဖုတဲ ဖုကွီန့ၣ်ထိလီၤခိၣ်လီၤန့ၣ် က့ၤဝဲလၢအဟံၣ်လီၤတဲဝဲ က့ၤတုၤဝဲဟံၣ်လီၤအလံၤန့ၣ် အိၣ်ဝဲဟံၣ်န့ၣ်နီၤ အလံၤဖးမဲာ်န့ၣ်တဲဝဲ ဧၢမဲာ် ဧၢမဲာ် ဧၢ ဘၣ်လီၤဖု စံၣ်လီၤစံၣ်လီၤဖုတဲ လၢတဝီသးပှၢ်ဟံၣ်လီၤနၤ ခဲအံၤဒီးတၢ်ဖံးတၢ်မၤတုၤအိၣ်ပှၤတခိၣ်နၤတဲဝဲ အိ မ့ၢ်ဧါဖု တၢ်ဖံးတၢ်မၤဖဲလဲၣ် တဲအါတဲပိၢ်တၢ်တဂ့ၤ ဖုတဲနၤစံၣ်လီၤန့ၣ်စံၣ်လီၤနၤ ဝဲစံၣ်လီၤဝဲကယီကယီလီၤန့ၣ် ပိာ်ထီၣ်ဝဲဖုခံန့ၣ် တဘိးတယံာ်မးနီၤ ပိာ်ထီၣ်ဝဲဖုခံလီၤ လဲၤတုၤလၢတဝီသးပှၢ်ဟံၣ်လီၤ ဆ့ၣ်နီၤဝဲဃဲနီၤ သထ့မုၣ်ပှၢ်န့ၣ်နီၤ ကွၢ်ဝဲဒၣ်ဖိသၣ်ဖိတဂၤန့ၣ် ယၢ်ခီယၢ်ခီန့ၣ် ဘၣ်သူၣ်ဘၣ်သးဝဲလီၤနီၤ တၢ်ညၣ်ဘီလီၤ တၢ်ဒိၣ်တၢ်ဂ့ၤလီၤက့ၤ ဒီမိၢ်ဝၤခံဂၤန့ၣ် ခွဲးတံၢ်အသးယၢ်ခီယၢ်ခီလီၤ ဘၣ်ဒီးဒုးလဲၤမ့ၢ်လဲၤအိၣ်ဒီးပှၤဒုးကဲနၤ မုၣ်ပှၢ်ဧၢ တဲဝဲပှၤတဂၤအံၤ ကွၢ်ဒီးတမ့ၢ်လၢညၣ်ပှၢ်ဘၣ်နီၤ ညၣ်ဘီလီၤနၤ ခဲန့ၣ်ဘျီဒီး ဖုကွီဒီးလံၤန့ၣ် လဲၤထီၣ်ဆ့ၣ်နီၤဝဲဖဲန့ၣ်ဃဲနီၤ ဆ့ၣ်နီၤလီၤန့ၣ်နီၤ ခဲန့ၣ်ဒီးတဝီသးပှၢ်န့ၣ်တဲထီၣ်ဝဲနီၤ အံၤနီၤ မ့ၢ်ဝဲဒၣ်ဖုကွီလံၤနီၤ ဘၣ်တၢ်ကိးမံၤလၢဖးမဲာ် ဖးမဲာ်တဲဝဲ ဖိသၣ်ဝဲအိၣ်ဒၣ် 16 နံၣ်န့ၣ်လီၤ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်နၤ ကဲ ဖးမဲာ် အဝဲတံၤကတဲနီၤနီၤ အံၤ မ့ၢ်ဝဲသထ့ အဝဲသထ့မုၣ်ပှၢ်သထ့ဖုပှၢ်ခံဂၤအံၤနီၤ လိၣ်ဘၣ်ဝဲပျဲၢ်နီၤ တၢ်မၤန့ၣ် မ့ၢ်ဝဲအိၣ်ဟံၣ်အိၣ်ဃီလီၤ ဘၣ်ခါလူဝဲဖီထံနီၤ ဘၣ်ခါဒီးလဲၤထီၣ်ဆၢထီၣ်ဆၢလီၤဝဲသ့ၣ်ဒီးကျီၢ်လ့ၣ်မနုၤယါလီၤတဲဝဲ တၢ်မၤနးတမ့ၢ်ဘၣ် တၢ်မၤဒုးအဂုၤအဂၤတအိၣ်ဘၣ်နီၤ အိၣ်ဒၣ်တၢ်ခဲလီၤ သနာ်က့တလါန့ၣ် န့ၢ်ဝဲဒၣ်ထဲန့ၣ်ထဲန့ၣ်ပှဲၤန့ၣ်ပှဲၤန့ၣ်နီၤ ကဲ နဆိကမိၣ်ဆိကမးယဲလဲၣ် ဖးမဲာ် ဖုတဲနီၤ နၤနဖုခံဂၤအံၤနၤ မ့ၢ်နဖုဒီးပျၢ်နၤသးကတိၤဒီးယၤနၤ ပှၢ်ဖးမဲာ်န့ၣ် ဆိကမိၣ်ဒၣ်ယၢ်ခီ ယၢ်ခီယၢ်ခီလီၤန့ၣ်နီၤ တဲထီၣ်က့ၤဝဲဒၣ်တဝီသးပှၢ်န့ၣ်နၤ အဝဲဒုး ယမ့ၢ်ဘၣ်တဲလၢတၢ်တဲဒုးတဝီသးပှၢ်ဧၢ သးလဲၤအိၣ်ဒုးသးလဲၤအိၣ်မုာ်လီၤနီၤ သးနာ်က့သ့ၣ်လိၣ်ဘၣ်တၢ်ဖံးတၢ်မၤလီၤယ့ အဝဲကွၢ်လၢသထ့မုၣ်ပှၢ်သထ့ဖုပှၢ်သ့ၣ်တဖၣ်အံၤမ့ၢ်ကဘၣ်သးယၤယၤနၤ ခဲန့ၣ်ဘျီန့ၣ်နီၤ သထ့မုၣ်ပှၢ်သထ့ဖုပှၢ်န့ၣ် ကွၢ်က့ၤဝဲဖးမဲာ်န့ၣ် နံၤထီၣ်ဝဲကမူကမူကမူနီၤ ပှၤဘၣ်နီတမံၤဘၣ် ဖိဒိၣ်ခွါဖးမဲာ် နာ်က့ဒီးလဲၤအိၣ်ဒီးမုၢ်ဂၤနီၤ ဒီးနညၣ်ဘီၣ်ယဲတူၢ်ငါနီၤ ပာ်လိာ်သးဒ်သိးကစၢ် ပကတဲဒီဖိဒီဖိ ဒီဖိပၢ်သ့ၣ်ပူၤလီၤမးနီၤ, ဒီဖိပၢ်ဒီဖိမိၢ်သ့ၣ်ပူၤလီၤတဲဝဲ အတဘၣ်နီတမံၤဘၣ်. ခဲန့ၣ်ခံခီယၢ်ပၤန့ၣ်နီၤ တဲသကိးတၢ်လၢ ဖုကီအလံၤဖးမဲာ်ကလဲၤအိၣ်ဒီးသထ့ ဒီမိၢ်ဝၤခံဂၤန့ၣ်လီၤန့ၣ်နီၤ ကနၣ်ဝဲအစံးပံၤလံတဲဝဲ အစံးပံၤလံဘျီန့ၣ်နီၤ ကနၣ်ဒီးခဲမုၢ်ဆ့ၣ်ဒုးကဘၣ်က့ၤလီၤယဲန့ၣ်မးနီၤ, နာ်က့ၤဒၣ်ဝဲဖးမဲာ်ဒီးဖုန့ၣ်နီၤ စံးဘျုးစံးဖှိၣ်ဝဲသဝီသးပှၢ်သထ့န့ၣ် တဲဝဲထိလီၤခိၣ်ဟဲက့ၤဝဲလၢအဟံၣ်နီၤ. ဖးမဲာ်န့ၣ်ဟဲက့ၤတုၤဝဲဟံၣ်လီၤန့ၣ် ကတဲာ်ကတီၤထီၣ်ဝဲတၢ်ဘိၣ်တၢ်စၢၤဆ့ဖိယာ်ဖိတစဲးန့ၣ်မ့ၢ်ယဲနီၤ တၢ်တအိၣ်တၢ်တယၢၤဘၣ်ဒီးနီၤ ပှၤဖှီၣ်ဖိယာ်ဖိလီၤ. ခဲန့ၣ်ဖုကီန့ၣ် တဲထီၣ်ဝဲဒ်လဲၣ်န့ၣ် ကဲဖုလံၤဧၢ, ဒ်သိးဖုမၤလိနၤတၢ်သ့တၢ်ဘၣ် ဒ်သိးဖုမၤလိနၤ တၢ်ပံတၢ်ကျၢၤအိၣ်လၢနလိၤသ့ၣ်တဖၣ်တၢ်ဒုၣ်တၢ်ထု ဘၣ်ဃးတၢ်အူတၢ်ပီတၢ်ဒုၣ်တၢ်ထုအီၤ ဖုလံၤဧၢ, မၤဟးဂီၤမၤနၢ်စံၣ်နၢ်စိၤတဂ့ၤအီၤ. တၢ်လၢကြၢးမၤဒီးကြၢးမၤ, မ့ၢ်ကြၢးမၤန့ၣ်ကြၢးမၤတဂ့ၤအီၤ ဖုလံၤ. မ့ၢ်ဖုဧၢ, အိၣ်လီၢ်ခံအိၣ်မ့ၢ်ဂ့ၤအီၤ ဖုဧၢ, ဟးနၢ်စံၣ်နၢ်စိၤဘျီတဂ့ၤနီၤ နသးပှၢ်လံ. ဘၣ်ကိၢ်ဘၣ်ဂီၤတၢ်ဖုဂီၢ်တဂ့ၤနီၤ, ဖုန့ၣ် တဘၣ်ကိၢ်ဘၣ်ဂီၤနီတမံၤတဂ့ၤ ဖုလံၤ. ဖုအိၣ်လီၢ်ခံန့ၣ် ဖုမၤအီၣ်ကဒံကဒါဖုအီၣ်ဖိအိၣ်ဒံးလီၤ. နမ့ၢ်သူၣ်အိၣ်သးအိၣ်ဘၣ်ဖုဒီး နဟးက့ၤထီၣ်ဟးဖဲဖုအိၣ်တဘျီဘျီယၤ. ပဖုဒီးပကစၢ်လီၤဒုး ပနီၣ်ဝဲသုဖုနၤတဂၤအံၤ, တၢ်တဲဝဲတတဲဝဲယၤန့ၣ်နၤ. အၢဝဲ, နမ့ၢ်နီၣ်ဖုန့ၣ်ဝံၤလီၤ ဖုတဲအါတဲပိၢ်နၤဘၣ်. လဲၤပူၤကွံာ်သးသနာ်နီၤ တုၤလၢမုၢ်ဝါလီၤန့ၣ် သထ့မုၣ်ပှၢ်နီၤ သထ့မုၣ်ပှၢ်ဒီးပှၤသ့ၣ်တဖၣ်န့ၣ်တဲဝဲ ခဲလီၤန့ၣ် လဲၤလီၤဆၢဝဲဒၣ်အဝဲသ့ၣ်နီၤလၢတဝီခံလီၤန့ၣ်လီၤ. နီၤ ဖးမဲာ်န့ၣ် ပာ်ထီၣ်ဝဲသထ့ဒီမါဝၤခံဂၤခံန့ၣ်တဲဝဲ ဘၣ်ဘၣ်ကၠိဝဲဖုလီၤန့ၣ် က့ၤလၢပှၢ်ယိၤန့ၣ် ကဒၢကဒၢကဒၢလီၤဘၣ်တဲဝဲ. ပှၤတုၤလၢလီၤမၢ်လီၤန့ၣ်နီၤ ဖးမဲာ်န့ၣ်တဲဝဲဒၣ်နီၤ နီၣ်ဘၣ်ဖုယံၤနီၤ ထွဲထီၣ်ခီၣ်တခါခါန့ၣ် ဃၢမးတဲဝဲ. သထ့မုၣ်ပှၢ်ဒီးဆီဝဲသ့ၣ်ယံၤနီၤ တဲထီၣ်ဝဲဖိဒိၣ်ဧၢ ဘၣ်နီတမံၤဘၣ် ယတဲနီၤ က့ၤအိၣ်ဒီးယၤလၢန့ၣ် ပာ်သိးနကစၢ်ဟံၣ်ကစၢ်ဃီ, နာ်က့ၤနၤ ပဖိတဖိတအိၣ်နီတဂၤဘၣ်နီၤ ခဲပလိၣ်ဘၣ်ဖိသၣ်ပိာ်ခွါဖိတဂၤဒ်န့ၣ်ဒ်န့ၣ်မးနီၤ, နပာ်ပှၤလၢနမိၢ်နပၢ်သ့ၣ်သ့လီၤ တဘၣ်နီတမံၤဘၣ်. ခဲန့ၣ်လီၤန့ၣ်က့ၤလီၤ တဲဝဲက့ၤ က့ၤ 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 က့ၤနၤ ပှၤတုၤလၢမုၢ်လီၤယဲၢ်ဘီဘီဘီလီၤန့ၣ်နီၤ အပျဲၢ်န့ၣ်နီၤ ပှၤကညီလၢညါန့ၣ်နီၤ အဝဲသ့ၣ်ဟးန့ၣ် ပျံၤဝဲတမျၢ်ယံၤမးနီၤ အဝဲသ့ၣ်နၤ အပျဲၢ်ခံဂၤန့ၣ် တဲဝဲဒၣ်က့ၤဖးခူသူၣ်ဝဲတီပျိၢ်ခံခိၣ်လၢကျဲန့ၣ်နီၤ တကၠိန့ၣ်ဝံထီၣ်ဝဲတီပျိၢ်ခံခိၣ် လၢဝဲဂၤဒုးတီပျိၢ်တပၣ်ဘၣ် ပၣ်ဝဲဒၣ်နးဖးထီတဘ့ၣ်ဝဲ ကဘၣ်လူၤကးဝဲဒၣ်သထ့မုၣ်ပှၢ်န့ၣ်မးနီၤ. က့ၤမံဝဲတၢ်လီၢ်တီၤန့ၣ် လၢအဝဲသ့ၣ်မံညီနုၢ်ဟဲဝဲမံဝဲအလီၢ်န့ၣ်လီၤ. အိၣ်ဒီးပှၤဖီတံၢ်အီၣ်တၢ်လီၢ်မုၢ်မနီၤတဲဝဲ တုၤဝဲတၢ်လီၢ်တီၤန့ၣ်လီၤဒီး မ့ၢ်ဘၣ်တဲသထ့မုၣ်ပှၢ်န့ၣ် တဲထီၣ်ဝဲကဲ ဖိသ့ၣ်လံၤသ့ၣ်ဧၢနီၤ ဖီတံၢ်အီၣ်နီၤ ပကအိၣ်ဘှံးအိၣ်သါဒံးတဲဝဲ. သထ့မုၣ်ပှၢ်ဒီးဖးမဲာ်နီၤ သထ့ဖုပှၢ်န့ၣ်တဲဝဲ ဆ့ၣ်နီၤအိၣ်ဘှံးအိၣ်သါလီၤနီၤ အပျဲၢ်သ့ၣ်တဖၣ်န့ၣ်နၤ တၢ်ငါဝဲဒီးကျိၣ်ဒီးစ့ ငါဝဲဒီးကျိၣ်ဒီးစ့လီၤဒီး ခဲန့ၣ် တၢ်ဖီတံၢ်အီၣ်တၢ်နၤ တၢ်မၤကဲၤလီၤမ့ၣ်အူနၤ ဖီတံၢ်အီၣ်တၢ်မ့ၢ်ဘၣ်တဲလၢအဖုၣ်န့ၣ်နီၤ ဖီတံၢ်အီၣ်တၢ်မတၤမံလၢာ်တဲဝဲ. အီၣ်မ့ၤအီၣ်ထံဝံၤလၢကအိၣ်ဘှံးအဆၢကတီၢ်န့ၣ်နီၤ တကၠိတၢ်ကလုၢ်သီၣ်ထီၣ်လံ တဘၣ်စံၣ်တဂ့ၤအီၤ အဝဲမ့ၢ်စံၣ်ဒုး ကိးဘိတိၤနၤ ကွၢ်ဝဲဒ်န့ၣ် အိၣ်ဘၣ်ဃုဂၤနွံဂၤန့ၣ် တဲဝဲနာ်က့ၤသ့ၣ်န့ၣ်နီၤ တီပျိၢ်ဒီးပၣ်ယ့ၣ် ဒီဒီးပၣ်ယ့ၣ်နီၤ မ့ၢ်ဝဲတမျၢ် တဲဝဲဘိၣ်ဘံအသးကိးဂၤဒဲး ပြးတဒုဖျါမဲာ်သၣ်ဘၣ် တဲဝဲ. သထ့မုၣ်ပှၢ်န့ၣ်သ့ၣ်ညါဝဲလံ အဝဲတမျၢ်မုၢ် ကနီၤနီၤကစုစုဒီးတၢ်ဆါထီၣ်သွံတူထီၣ် တဲဝဲပှ့ၢ်အဝၤတဂၤတၢ်ကိၢ်တၢ်ဂီၤထီၣ်လံနၤဧၢ ဘ့ၣ်ဝဲအမါန့ၣ်နၤ ပှၤမုၣ်ပှၢ် ပှၤမုၣ်ပှၢ်နၤ ပှၢ်တကၠိလီၤနၤဧၢ ဘၣ်ဒီးဒုးတမျၢ်သ့ၣ်တဖၣ်န့ၣ် စုတစုခီၣ်တစုဘၣ်နီၤ မၤသံက့ၤဝဲဒၣ် သထ့မုၣ်ပှၢ်အပျဲၢ်သၢဂၤန့ၣ်လီၤ. နီၤ မၤသံဝဲခးသံဝဲလၢပှၤကျီသံဝဲတဲဝဲ လၢဖးမဲာ်တဂၤန့ၣ်နီၤ တမျၢ်ခးအီၤတပိၢ်ဘၣ် တမျၢ်ကျီတဘၣ်နီတမံၤဘၣ်တဲဝဲ. နာ်က့ၤန့ၣ် ဖးမဲာ်န့ၣ်နၤ ဘၣ်လၢကသံၣ်န့ၣ်ပ့ၢ်ထီၣ်လီၤနီၤ ပှၤတၢ်လူၢ်ဘီဘိထီၣ်လံ ဂံၢ်ဘါပှ့ၤထီၣ်ကယီယီနၤ ကဲထီၣ်မးရီးနၤဧၢနီၤ တကၠိဖိလီၤနၤဧၢ လူၤပျ့ၤန့ၢ်ပှၤဒီခဲန့ၣ်တဘ့ၣ်တဲဝဲ. လူၤပျ့ၤန့ၢ်ပှၤဒီခဲန့ၣ်တဘ့ၣ်လီၤန့ၣ်နီၤ ပှၤတကၠိဖိန့ၣ် တဲဝဲထိလံနၤဧၢ နွံဂၤတဂၤ တဲဝဲထိနၤ ပှၤတမျၢ်သ့ၣ်တဖၣ်န့ၣ်ထိယလီၤနၤ ဖိသၣ်ဒီးလၢပလီၢ်ခံဒီးမ့ၢ်ဝဲလၢနၤ ထိတဲဝဲထိဖှိၣ်ဝဲဖးမဲာ်တဲဝဲ. ဖးမဲာ်န့ၣ်နၤ ဒ်ယံာ်ဒ်စိထီၣ် ဒ်ယံာ်ဒ်စိထီၣ် ဒ်ယံာ်ဒ်စိထီၣ်နၤ တကၠိဖးမဲာ်န့ၣ် ကိးပသူထီၣ်ပၢပၢတထံၣ် တဲဝဲ အကလုၢ်န့ၣ်တလီၤဂာ်ဖးမဲာ်လၢၤဘၣ်တဲဝဲ. အကလုၢ်န့ၣ်ဖဲတလီၤဂာ်ဖးမဲာ်လၢၤဘၣ်န့ၣ် တဲဝဲဒၣ် သနာ်က့န့ၣ်နီၤ တမျၢ်န့ၣ် ပျံၤတၢ်ဆိးလီၢ်ခံရီးမးယလီၤတဲဝဲ. လၢဆိးလီၢ်ခံလီၤဖးမဲာ်န့ၣ် တဲဝဲဒၣ်လူၤဘ့ၣ်သံကွံာ်ဝဲကိးတဂၤဝံၤတဂၤ တဂၤဝံၤတဂၤတဲဝဲ. တကၠိလီၤဒီးတမျၢ်သ့ၣ်တဖၣ်န့ၣ်နၤ ဝံဒီးသးဖဲတဒု တဒု တဒု တဒုနၤဧၢ တဲဝဲဒၣ် ကွၢ်မးနဘူၣ်ဘၣ်နၤဧၢ. ဖးမဲာ်လူၤဘ့ၣ်သံဝဲလီၤန့ၣ် ဖးမဲာ်န့ၣ်ဟဲက့ၤဝဲလၢ သထ့မုၣ်ပှၢ်သထ့ဖုပှၢ်အိၣ်န့ၣ် ကွၢ်လီၤတၢ်န့ၣ် မဲာ်သၣ်အိၣ်မးဟံးညီနၤဧၢ. သထ့တဂၤန့ၣ် ကွၢ်က့ၤဝဲလၢဖးမဲာ်န့ၣ် ကိာ်ပူၤအီၤနၤ အ့ၣ်ဖိသၣ်တဂၤအံၤနီၤ တၢ်သ့တၢ်ဘၣ်အိၣ်ဖးဒိၣ်ညါမုၢ် တၢ်တမ့ၢ်ပှၤကလီကလးမုၢ်နၤ. ဝံၣ်ကွၢ်က့ၤသထ့ဖုပှၢ်န့ၣ် ကွၢ်က့ၤဝဲလၢတမျၢ်န့ၣ် တၢ်သံတဒုဒုနၤဧၢ. ကွၢ်က့ၤဝဲပျဲၢ်သၢဂၤန့ၣ်နီၤ သံဒီးပှၤခးသံပှၤကျီသံတဲဝဲ မုၢ်ဟါတုၤလီၤတဲဝဲ. ခဲန့ၣ်ဘျီန့ၣ်နီၤ တကၠိဒီးသထ့ဖုပှၢ်န့ၣ် ဘ့ၣ်အမါကဒံကဒါဝံၣ်ကသူၣ်လီၤန့ၣ်နၤ မၤကဲၤလီၤပၠးတမ့ၢ်ဃီဃီနီၤ. ဖးမဲာ်န့ၣ်တိစၢၤမၤစၢၤဝဲသထ့ဖုပှၢ်န့ၣ် မိၢ်မိၢ်နီၢ်နီၢ်ယံလီၤတဲဝဲ. ခဲန့ၣ်ကနၣ်တုၤလၢမုၢ်နၤယီၤလီၤန့ၣ်နီၤ သထ့မုၣ်ပှၢ်န့ၣ်နီၣ်ထီၣ်သးလီၤတဲဝဲ. သထ့မုၣ်ပှၢ်န့ၣ်နီၣ်သးကယီကယီကယီလီၤန့ၣ် နဝ့ၢ်တုၤဖဲလဲၣ်ပှၤဖုပှၢ် ပျံၤတၢ်ဖုးတၢ်ရၤမး ပျံၤတၢ်ဖုးတၢ်တဂ့ၤ နပှၤမုၣ်ပှၢ် နပျဲၢ်သၢဂၤဒုးသံလံ. အ့ ခွံတလါနၤဧၢ, ကွၢ်က့ၤဝဲအပျဲၢ်န့ၣ် လူၤကိးဝဲအပျဲၢ်န့ၣ် အပျဲၢ်သၢဂၤန့ၣ်သံဝဲန့ၣ်လီၤနီၤ. သဒါက့ၤဒီးသံကွၢ်သံဒိးထီၣ်ဝဲ ဒီးဖဲလဲၣ်တၢ်အံၤ တမျးတမၤသံဘၣ်အီၤဒီး တမျးဝဲသံဝဲန့ၢ်ဝဲလဲၣ်. ပှၤမုၣ်ပှၢ်ဧၢ နကွၢ်ဖိဒိၣ်ခွါဖးမဲာ်တဂၤအံၤ အ့ ဒီးကၢ်လီၤဃီလီၤတဲတဘၣ်ဘၣ်နၤ ကိးပသူထီၣ်ဒ်လူၤမၤသံဝဲတမျးန့ၣ်သံပျီၢ်န့ၣ်တဲဝဲ. ဝ့ၢ်မ့ၢ်ဧါဖိဒိၣ် တမ့ၢ်ဧါတမ့ၢ်ဧါ မုၢ်မ့ၢ်ဝါမးနၤကထံၣ်လီၤ ယၤဧၢနီၤ မၤတဘၣ်ဘၣ်. အဝဲအံၤတမ့ၢ်တၢ်ဃုတၢ်ကနီတမံၤဘၣ်နီၤ သးဖုမၤစၢၤသးလီၤနီၤ တဲထီၣ်ဝဲဒ်န့ၣ်လီၤတဲဝဲ. ခဲန့ၣ်ဘျီန့ၣ် တဲဝဲဒၣ်ဒီဒီနၤန့ၣ်တမံၤဘၣ် သၢဂၤန့ၣ်နီၤ တုၤလၢမုၢ်ဝါလီၤန့ၣ် ထံၣ်ဝဲတမျးကၠိၣ်န့ၣ်တဲဝဲ တမျးကၠိၣ်န့ၣ် ပှၤတမၤဃုာ်ဘၣ်တဲဝဲ. ပာ်ဝဲဒ်န့ၣ်လီၤမးနီၤ. မ့မ့ၢ်လၢသထ့ဖုပှၢ် သထ့မုၣ်ပှၢ် အဝဲအပျဲၢ်အကၠိၣ်သၢဂၤန့ၣ်နီၤ ခိၣ်ဘံၣ်ခိၣ်ဘၢလီၤဝဲမိၢ်မိၢ်နီၢ်နီၢ်လီၤဝဲ. ခဲန့ၣ်ဘျီန့ၣ် သူၣ်တမုာ်သးတမုာ်ဘၣ်နီၤ သထ့မုၣ်ပှၢ်ဒီမါဝၤခံဂၤန့ၣ် ဝဲပှၤဖိအဝၤသံလံနီၤ. နာ်က့ပငါအီၤဒီးပဟ့ၣ်ဒီးကျိၣ်ဒီးစ့န့ၣ်မ့ၢ်လီၤ နာ်က့ဒီးတၢ်ကဲထီၣ်သးလၢတၢ်သံတၢ်ပှၢ်ယဘၣ်မၤဒ်လဲၣ်နီၤ ပျံၤတၢ်ဖုးတၢ်ပျံၤလိာ်သးက့ၤတဲဝဲ. က့ၤလီၤ က့ၤ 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 က့ၤနၤ ပှၤဘူးထီၣ်လၢမုၢ်ထူၣ်လီၤန့ၣ် တုၤဝဲတဝီဖးဒိၣ်တဖျၢၣ်နၤတဲဝဲ. တဝီဖျၢၣ်ဒုးဒိၣ်န့ၣ် ဖးမဲာ်အိၣ်ဝဲတဝီလံနၤ. စံာ်ဖျါညါတဘ့ၣ် တဘ့ၣ် တဘ့ၣ် တဘ့ၣ်နၤဧၢ, ဟံၣ်တဖျၢၣ်ဖးဒိၣ်န့ၣ်နၤ လံၣ်ကျိၤဒုးတဝီပူၤဒုးပျီဒိၣ်ထီၣ်လီၤတဲဝဲ. သနာ်က့န့ၣ်နၤ ပာ်ဝဲလၢဝ့ၢ်လီၤနီၤ, အနီၢ်ကီၢ်ဒုးမ့ၢ်ဒၣ်တဝီဒိၣ်အံၤလီၤနီၤ, နီၢ်ကီၢ်န့ၣ် အဝဲသ့ၣ်ပာ်ဝဲလၢဝ့ၢ်လံတဲဝဲ, တၢ်ဆၢကတီၢ်ဖဲန့ၣ် တၢ်လဲၤထီၣ်လဲၤထီတအိၣ်ဒံးဘၣ်မးနီၤ. လူၤပီစိၤလီၤတဲဝဲ, ပယီၤတလၢတီသူကီၤလၤအိၣ်ခွံခွးဘၣ်ဂီၢ်လီၤတဲဝဲတဝီလီၤန့ၣ်. က့ၤလီၤတုၤဖဲတဝီပူၤလီၤန့ၣ်နီၤ, တဘျီဃီက့ၤဝဲလၢအဟံၣ်န့ၣ်နီၤ, သထ့မုၣ်ပှၢ်န့ၣ် တဘျီဃီန့ၣ် လဲၤဝဲလၢတဝီသးပှၢ်ဟံၣ်န့ၣ်လီၤနီၤ. လဲၤတုၤဖဲတဝီသးပှၢ်ဟံၣ်လီၤ တဲပၠးဝဲတၢ်ဂ့ၢ်တၢ်ကျိၤန့ၣ်နီၤ, ဟးက့ၤဘၣ်တနၤ ဘၣ်သဂၢၢ်တမျးန့ၣ်မးနီၤ. တဲပၠးဝဲဒ်န့ၣ်လီၤန့ၣ်နၤ တတီၤဘၣ်တတီၤ တဆီဘၣ်တဆီလီၤန့ၣ်နီၤ, သနာ်က့န့ၣ်နၤ တဝီသးပှၢ်န့ၣ် ကးထီၣ်ဝဲယံၤနၤ. အတမ့ၢ်ဘၣ် သုဘၣ်သဂၢၢ်တမျးဒီး ပှၤသၢဂၤန့ၣ်ဒုးသံ, သနာ်က့လၢသုသုတသံလဲၣ်. သံဒုးသံဘၣ်နီၤ, သနာ်က့လၢသးဟံၣ်န့ၣ် ဖိဒိၣ်ခွါအိၣ်တဂၤနီၤ မၤစၢၤဝဲလီၤနီၤ. ဖိဒိၣ်ခွါန့ၣ် ဒ်လဲၣ်ခီလဲၣ်တဲတဘၣ်ဘၣ်, ဖိသၣ်ညၣ်ဘီၣ်ဖိလီၤနီၤ, အတၢ်သ့တၢ်ဘၣ်အိၣ်ဖဲလဲၣ်တဲတဘၣ်ဘၣ်. သနာ်က့န့ၣ်နီၤ သးဒုးသးတထံၣ်ဘၣ်, သးဝၤဒုးထံၣ်ဝဲလီၤနီၤ. သနာ်က့တၢ်ခဲဒုး ဒ်သိးယထံၣ်ဒုးလူၤဘ့ၣ်သံဝဲကီးလီၤနီၤ, ဖိဒိၣ်ခွါတဂၤန့ၣ်နၤ တၢ်သ့တၢ်ဘၣ်အိၣ်ယၤလဲၣ်တဲတဘၣ်ဘၣ်နၤ. ဝ့ၢ်တဝီသးပှၢ်န့ၣ် တၢ်လီၤကမၢကမၣ်ဘၣ်အီၤနၤဧၢ. တဝီသးပှၢ်န့ၣ် တၢ်လီၤကမၢကမၣ်အီၤဘျီန့ၣ်နီၤ, နာ်က့ဒီးမၤတဘၣ်ဘၣ်နီၤ, ကစ့ဆိလၢပှၤသံသ့ၣ်တဖၣ်အံၤ တၢ်ရဲၣ်တၢ်ကျဲၤမးနီၤ. အဝဲသ့ၣ်န့ၣ် စ့က့ၤဝဲပှၤသံသၢဂၤန့ၣ် တၢ်ရဲၣ်တၢ်ကျဲၤတတီၤဘၣ်တတီၤ တဆီဘၣ်တဆီလီၤန့ၣ်နၤ, ခဲန့ၣ်ဟ့ၣ်လီၤဝဲကျိၣ်ဖိစ့ဖိက့ၤနီၤ. ပှၤဖိပှၤမါဒီးသးတမုာ်နီၤဘၣ်, နာ်က့ဒီးတမ့ၢ်လၢသထ့မုၣ်ပှၢ်သထ့ဖုပှၢ်မၤသံတမ့ၢ်ဘၣ်. ခီဖျိလၢတမျးတၢ်ကူၣ်အၢကူၣ်သီလီၤဒီး အဝဲသ့ၣ်န့ၣ်ဘၣ်တဲန့ၣ်မးနီၤ. ကဲထီၣ်သးတဘျီညါအံၤဒီး သထ့မုၣ်ပှၢ်န့ၣ် ဟ့ၣ်လီၤအဝဲသ့ၣ်အဖိအမါစ့မိၢ်နီၢ်နီၢ် မၤဘူၣ်မၤဘါန့ၢ်အဝဲသ့ၣ်မိၢ်မိၢ်နီၢ်နီၢ်တဲဝဲ. တုၤလၢလဲၤပူၤကွံာ်သးတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ, တဝီသးပှၢ်န့ၣ် လဲၤအိၣ်တကိးဝဲဒၣ်သထ့မုၣ်ပှၢ်ဒီမါဝၤခံဂၤန့ၣ်တဲဝဲ. အဲၣ်ဒိးထံၣ်ဘၣ်သးဖိသၣ်တဂၤတဘျီနီၤ, ဖဲသထ့မုၣ်ပှၢ်သထ့ဖုပှၢ်လဲၤထီၣ်ကိးဝဲန့ၣ်မးနီၤ. ခဲဘျီဒီးကိးထံၣ်ဝဲဒီးတၢ်ဟဲထီၣ်ဝဲန့ၣ်နီၤ, ဆ့ၣ်နီၤဖဲဟံၣ်မဲာ်ညါန့ၣ်ဃဲနၤ လိၣ်ဘီဘိထီၣ်မိၢ်နီၢ်လံနီၤ. ခဲန့ၣ်တဝီသးပှၢ်န့ၣ် ကွၢ်ဝဲကယီကယီကယီနီၤ, အဝဲဖိသၣ်တဂၤညၣ်ဘီၣ်လီၤနီၤ, မၤသံတမျးနၤဧၢ ပှၤဒိမိၢ်နီၢ်လီၤနၤ. သံကွၢ်သံဒိးထီၣ်ဝဲန့ၣ်နီၤ, ပှၤတမ့ၢ်ဘၣ်နၤ ဖိဒိၣ်တဲဝဲ. ဒီးအဝဲအံၤဒီး နတဝီအိၣ်ယဲၢ်ဖဲလဲၣ်နီၤ, တဲပၠးဝဲသးတအိၣ်တဝီဖဲန့ၣ် ဖဲန့ၣ် ဖဲန့ၣ်နၤ. ခဲန့ၣ်ဘျီန့ၣ် ခံမံၤတမံၤန့ၣ်နီၤ, တဝီသးပှၢ်သံကွၢ်သံဒိးထီၣ်ဝဲနီၤ, မ့ၢ်နဆွေနမျိုး ပကတဲမးဒ်သိးအဝဲ နမိၢ်နပၢ်သ့ၣ်မးနီၤ. ခဲန့ၣ်ဘျီဒီး မ့ၢ်ဘၣ်တဲလၢဖုၣ်န့ၣ်မးနီၤ, အဝဲဒၣ်တဲပၠးဝဲတဝီသးပှၢ်န့ၣ်နီၤ, သးမိၢ်သးပၢ်ဒုးတအိၣ်လၢၤဘၣ်နီၤ, သးဒိၣ်ထီၣ်လၢသးဖုစုပူၤလီၤနီၤ, သးဖုန့ၣ် လုၢ်ဒိၣ်ထီၣ်သးမးနီၤ. နဖုန့ၣ်မံၤတဂၤလဲၣ်နီၤ, သးဖုဒုးဘၣ်ကိးလၢဖုကွီ ဖုကွီ ဖုကွီနီၤ. ဝ့ၢ်တဝီသးပှၢ်န့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ်, ဖုကွီ ဖုကွီန့ၣ် ဝဲဆိးမးလီၢ်ခံရီနီၤ. ဝ့ၢ်တဝီသးပှၢ်န့ၣ် ယုၢ်လီၤမး ထိၣ်ဝဲထံကြီမးယဲလီၤနၤ. ပှၤ ဖုကွီန့ၣ် နဖုဧါနၤဖိဒိၣ်, သးဖုနၤဝဲ. အိ ဖုကွီ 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 ပှၤဖုကွီဒုးသ့ၣ်ညါ, ယသ့ၣ်ညါနီၤ, ဖုကွီလၢယညၣ်ဘီၣ်ဃးလံနၤ. ဆၢကတီၢ်ဖဲန့ၣ် ပတဝီဖျၢၣ်အံၤန့ၣ် တမ့ၢ်တဝီဖးဒိၣ်ဒံးဘၣ်နီၤ, ဟံၣ်ခိၣ်ကိၢ်ဖဲဖျၢၣ် 20 ဘျဲၣ်ဘျဲၣ်လီၤ. နာ်က့တမျးကတၢၢ်ထီၣ်တမျးအၢမး တဲဝဲနီၤ. ဘၣ်စံၣ်မံလၢတဝီဃၢၤတဝီဃၢၤလီၤ, မုၢ်ဟါလီၤမုၢ်ဟါလီၤန့ၣ်, နာ်က့တမျၢ်သ့ၣ်တဖၣ်န့ၣ် ပှၤမၤတန့ၢ်ဘၣ်နီၤ. လၢခံန့ၣ် ပှၤမၤန့ၢ်တၢ်တဂၤန့ၣ်နီၤ မ့ၢ်ဝဲဒၣ်ဖးကွီလီၤ, နဖုဖုကွီလီၤ, ဖိဒိၣ်ဧၢ တဲဝဲ ပှၤတဝီသးပှၢ်န့ၣ် ယုၢ်လီၤမၤထိၣ်ဘၣ်ထံကြီနီၤ, ပှၤဝဲဒၣ်ကန့ၢ်တၢ်သ့တၢ်ဘၣ်လၢအဖုအတဲတဘၣ်ဘၣ်နီၤ, သနာ်က့တဝီသးပှၢ်န့ၣ် တဲဝဲဒ်န့ၣ်လီၤနီၤ, ဖိသၣ်ဝဲဒၣ်ဘၣ်သ့ၣ်ဖုကဟ့ၣ်အီၤတၢ်သ့တၢ်ဘၣ်နီၤ, တဝီသးပှၢ်န့ၣ် ပျံၤယီၤကယီယီယံၤနၤဧၢ တဲဝဲတၢ်လၢဖးမဲာ်တဂၤန့ၣ် ခံဘျီဒီးသံကွၢ်သံဒိးထီၣ်ဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤဒီး တဝီသးပှၢ်န့ၣ်သ့ၣ်ညါလၢဖုကွီအလံၤခွါလီၤဒီး တဝီသးပှၢ်န့ၣ်က့ၤလီၤဒီးတတဲအါတဲပိၢ်တၢ်ယံာ်ဘၣ်နၤ ခဲန့ၣ် ပဘၣ်တဲလၢအဖုန့ၣ်နီၤ တယံာ်တမီၢ်ဘျီဒီး သထ့မုၣ်ပှၢ်တဂၤန့ၣ်မ့ၢ်နီၤ ဒီးသထ့မုၣ်ပှၢ်န့ၣ် ငါက့ၤဝဲပျဲၢ်လၢသီနီၤ တၢ်ဖံးတၢ်မၤအါထီၣ်ယံၤ တဲဝဲမၤအီၣ်စုဘီယံၤဒုးမတၤဒုလဲၣ်တဲတဘၣ်ဘၣ်. နာ်က့တၢ်လၢဖးကွီတဂၤ sorry နီၤ တၢ်လၢဖးမဲာ်တဂၤန့ၣ် တဲဝဲအိၣ်ဝဲဟံၣ်လီၤ ဘၣ်ဖီမ့ၤဖီထံတဲဝဲ မၤဝဲဒ်န့ၣ်လီၤ တၢ်မၤဘီလီၤမ့ၢ်နီၤ အိၣ်မုၢ်ဆါခီမၤပျီဟံၣ်မၤပျီဃီ တဲဝဲလူဖီထံဒီးဖီတ့အီၣ်နီၤ အိၣ်ဝဲန့ၣ်ယံာ်ထီၣ်ယံာ်ထီၣ်ယံာ်ထီၣ်န့ၣ် ထီၣ်ဘးလၢခံနံၣ်နီၤ ခံနံၣ်လီၤန့ၣ်နၤပှၤ တၢ်လၢဖးမဲာ်တဂၤဒုး18လံနီၤ 18ဒုးပှၤ စုသၣ်ခိၣ်ဒီးခီၣ်ညါသးဒီးတီၤထီၣ်ယဲၢ်ကယီယီတဲဝဲ အိၣ်ဒီးသထ့ဒုး မ့ၢ်အီၣ်ဆၣ်ဂ့ၤန့ၣ်မ့ၢ်နီၤ ခံနံၣ်တယံာ်တမီၢ်ဘျီန့ၣ်နီၤ သထ့န့ၣ်မၤန့ၢ်အီၤလ့ၣ်တခိၣ် တဲဝဲနီၢ်လိၣ်ထီၣ်လံ တဲဝဲ သထ့ဖုပှၢ်ဒီးသထ့မုၣ်ပှၢ်န့ၣ် တၢ်ကိးဖိအီၤ တဲဝဲတဘျီန့ၣ်နၤ တၢ်ဘူၣ်တၢ်ကၢ်ဂ့ၤလီၤယံၤ တဲဝဲဒၣ်တၢ်လၢဖးမဲာ်တဂၤတဲဝဲ သထ့မုၣ်ပှၢ်အဲၣ်အီၤဂ့ၤမး ဒီးသထ့ပှၢ်ကဲန့ၣ် တၢ်ဒုးနီၢ်လိၣ်အီၤလ့ၣ်ကိးနံၤဒဲးလီၤနီၤ နီၢ်လိၣ်အီၤလ့ၣ်လီၤ တဲဝဲ နီၢ်တနံၤဘၣ်တနံၤ တနံၤဘၣ်တနံၤလီၤ ပှၤနီၢ်လ့ၣ်သ့ညီနၤ နီၢ်လ့ၣ်သ့လီၤန့ၣ် တဘျီန့ၣ်ဒုးနီၤ ပာ်ဒ်ပကတဲမးနီၤ ကိးမိၢ်ကိးပၢ်ဝဲနီၤ ပာ်မိၢ်ပာ်ပၢ်ဝဲသထ့မုၣ်ပှၢ်သထ့ဖုပှၢ်န့ၣ်တဲဝဲ ဖးမဲာ်န့ၣ် ပကတဲမးနီၤ သထ့မုၣ်ပှၢ်သထ့ဖုပှၢ်န့ၣ် အဲၣ်ဘူၣ်အဲၣ်ဘါဒီး တဲဝဲဒၣ် အဲၣ်ဘူၣ်အဲၣ်ဘါဒ်လဲၣ်န့ၣ်နီၤ လါသံလါပှဲၤန့ၣ် တဲဝဲကလဲၤဘၣ်ဃိၣ်နၤ တၢ်တနံၤန့ၣ်မ့ၢ်နီၤ ဘၣ်လၢလါဒိၣ်လါထီလီၤန့ၣ် ကဘၣ်လဲၤဒၣ်န့ၣ်နၤ ဘၢၣ်စၢၤပှၢ်ဖိလဲၤလဲၤလီၤတဲဝဲ ဆၢကတီၢ်ဖဲန့ၣ်နၤ လ့ၣ်ကျိၤမးတဂ့ၤ ပကတဲမးကိးကုၢ်ဒဲးဘၣ်မ့ၢ်နီၤ ကဘၣ်လဲၤဝဲတဝီလဲၤဒီးဟးက့ၤန့ၣ်နၤ ပှၤဘၣ်တလဲၤယံၤနီၤ လဲၤလဲၤလ့ၣ်နီၢ်ဆိတဲဝဲ နာ်က့ကိးထီၣ်ဝဲကိးလၢဖိခွါလီၤမ့ၢ်နီၤ ကဲဖိခွါဖးမဲာ်ဧၢ မိၢ်တဲ အဝဲတၢ်တနံၤညါပကလဲၤဘၣ်ဃိၣ်အီၤ ကလဲၤဘၣ်ဃိၣ်ဒီးကတဲာ်ကတီၤသးနီၤအံၤ နပၢ်ဟဲက့ၤကၠီနၤဆ့ကၤတစိၤမ့ၢ်နီၤအံၤ အဝဲလၢညါအိၣ်ကိးဒီးကွဲးလီၤတဲဝဲ ဆၢကတီၢ်ဖဲန့ၣ်နီၤ ထဲကူမ့ၢ်ဂ့ၤ ဆ့ကၤမ့ၢ်ဂ့ၤတဲဝဲ မ့ၢ်ကူဘၣ်သီဘၣ်ကိးဒီးကွဲးန့ၣ်နၤ ပှၤဝဲပာ်လၢသထ့လံနီၤ အညၣ်ဘူးဖဲလဲၣ်လီၤန့ၣ် ဆၢကတီၢ်ဖဲန့ၣ်မ့ၢ်နီၤ ဖးမဲာ်န့ၣ်နၤ လုၢ်ထံလုၢ်နိနီၤ ခွံခိၣ်ခွံနၢ်နီၤ မၤထီၣ်ဒီးဃီသၣ်သိမူးမူးနီၢ်နီၢ်နီၤ ကဲန့ၣ် ကူထီၣ်ဝဲသီထီၣ်ဝဲလီၤန့ၣ်နီၤ သနာ်က့န့ၣ်နၤ ကလဲၤဝဲဒီဖိမိၢ်ဒီဖိပၢ်သၢဂၤလီၤ ပကတဲလၢအမိၢ်အပၢ်လီၤတၢ် ကိးမိၢ်ကိးပၢ်ဝဲမ့ၢ်နီၤ ခဲန့ၣ်ဘျီန့ၣ် တဲဝဲနီၢ်ဝဲလံလီၤနီၤ ဖးမဲာ်န့ၣ်နီၢ်လီၤတဲဝဲ လဲၤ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 တကုာ်လီၤန့ၣ်နၤ မုၢ်ဟါနီၤ မုၢ်ဟါလီၤဒီး လဲၤဝဲတကုာ်လီၤဒီး ပကတဲမးကွၢ်ကၠိဝဲတဝီဖျါလံနီၤ ပှၤဆၢကတီၢ်ဖဲဒုး ပှၤဂဲၤကလံၣ်ကၠးဘၣ်န့ၣ် တဲဝဲပိၢ်န့ၣ်နီၤ မ့ၣ်အူဒိးတအိၣ်ဒံးဘၣ် တဲဝဲမ့ၣ်အူစဲးထူထူမးတအိၣ်ဒံးဘၣ် အိၣ်ဝဲပကတဲမးဒ်သိး ပကတဲမးနီၤ ပှၤမၤဝဲပနဲဖးဒိၣ်ကၠွဲဘိသဲးဒူၣ်လီၤတဲဝဲ ပှၤဂဲၤကလံၣ်ဆၢကတီၢ်န့ၣ် ပှၤမၤဒ်န့ၣ်လီၤတဲဝဲ သနာ်က့ဒုးကပီၤကပြုၢ်ပာ်လီၤနီၤ ပှၤဆါတၢ်ဒုးအိၣ်မ့ၢ်အိၣ်မ့ၢ်ယလီၤတဲဝဲ မ့ၢ်ယိခိးယၤ မ့ၢ်မ့ၢ်ပဲသၣ်နီၤ မ့ၢ်မတၤလဲၣ်တဲဘၣ်ဝဲတဲဝဲ သနာ်က့အိၣ်တီၢ်တုၤန့ၣ်ယလီၤ လဲၤလီၤတုၤဝဲဘူၣ်ပှဲၤလီၤဒီး လဲၤထီၣ်ဝဲလၢဃိၣ်လၢဝၣ်န့ၣ်နီၤ ဘၣ်ဃိၣ်ဘၣ်ဝၣ်မတၤဝံၤလၢာ်လီၤဒီး မ့ၢ်ဘၣ်တဲန့ၣ်နၤ အဝဲသ့ၣ်န့ၣ်လဲၤကွၢ်ဝဲကၢ်န့ၣ်နီၤ လဲၤကွၢ်ဝဲပှၤဂဲၤကလံၣ်ကၠးမတၤဝံၤလၢာ်လီၤန့ၣ်နီၤ ခဲန့ၣ်ဒီး ပှၤလဲၤပှၤအိၣ်ဝဲအဝဲသ့ၣ်တဝီသ့ၣ်တဖၣ်န့ၣ် နီၢ်လံၣ်ဟးက့ၤလီၤတဲဝဲ ပှၤဟးက့ၤန့ၣ် တဲဝဲပှၤပျံၤတမျးနီၤ ပှၤပျံၤဝဲတမျးန့ၣ် တဲဝဲသနာ်က့ပှၤဟးက့ၤသ့ၣ်တဖၣ်န့ၣ်နၤ ဘၣ်နီၤနီၤလၢသၢခိၣ်လွံၢ်ခိၣ် ပီသးခံက့ၤထီၣ်နီၤ ဘၣ်တဝီဘၣ်ကိးဖျၢၣ်ဖျၢၣ်န့ၣ် လ့ၣ်န့ၣ်အိၣ်ဘၣ်ဃုခိၣ်နွံခိၣ်တဲဝဲက့ၤထီၣ်တကစၢ်တဝီလီၤယဲန့ၣ်မ့ၢ်နီၤ နာ်က့ဒီးယံာ်ထီၣ်ယံာ်ထီၣ်လီၤဒီး ပကတဲမးတၢ်လၢဖးမဲာ်န့ၣ်နီၤ သထ့မုၣ်ပှၢ်ဒီးသထ့ဖုပှၢ်န့ၣ် ကွၢ်ဝဲဒၣ်ကၠးဘျဲလီၤဒီး ကိးထီၣ်ဝဲန့ၣ် ကဲဖိခွါဧၢ ပကက့ၤလီၤနီၤ မိၢ်တဲကွၢ်ကၠးဘျဲလံ ထိလီၤခိၣ်န့ၣ် ဟဲက့ၤဝဲလ့ၣ်တခိၣ်လီၤ မၤကပီၤဝဲဒီးကၠွဲဘိန့ၣ် ဒီးနီၣ်ဘၣ်လံၣ်ခီခီနၤ ထံၣ်တၢ်ဒုးမၤသးဖျါတယံာ်ဘၣ် သနာ်က့ဒုးနီၣ်ဝဲကယီကယီလီၤနီၤ မ့ၢ်ဟးဒီးခီၣ်ဒုးမၤသးဒုးနးတစဲးဖိတဲဝဲ မၤသးဒၢးထီၣ်လ့ၣ်ညါဒုးကိးညါဖးဒိၣ်ညါမး နီၣ်ဝဲလ့ၣ်န့ၣ်တဲဝဲ ဟးက့ၤ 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 ဟးက့ၤနီၤ ဟးက့ၤတဘိတယံၤန့ၣ် လီၤဝဲကျဲတဝးန့ၣ်ဝဲ တဝီခံဖျၢၣ်ဘၢၣ်စၢၤန့ၣ် လၢအမဲာ်ညါလိၤလိၤန့ၣ် ကွၢ်ဝဲတဘိတယံၤဘၣ်န့ၣ် ပှၤဆၢထၢၣ်သူသူတဂၤ တဲဝဲ ပှၤဆၢထၢၣ်သူသူတဂၤန့ၣ် က့ၤဝဲဘူးထီၣ် ဘူးထီၣ်ဘူးထီၣ် ကွၢ်ဝဲထံၣ်န့ၣ် မ့ၢ်ဝဲပှၤကညီလီၤ ဘိၣ်ဘၢမဲာ်ဘိၣ်ဘၢနၤ တဲဝဲ ပညိၣ်ဝဲတီပျိၢ်လိၤလိၤ ဖဲပကတဲမးဖးမဲာ်အိၣ်န့ၣ်နီၤ ပတုၤနလံ ပတုၤနလံ တဘၣ်နီလံၣ်နီကဲးတဂ့ၤနီၤ ပတုၤနလံအီၤ ပှၤတကၠိလၢ အလီၢ်ခံန့ၣ်နၤ အိၣ်လွံၢ်ဂၤယဲၢ်ဂၤယၤ ညိဝဲလ့ၣ်ပူၤန့ၣ် ဟဲကၠီထၢၣ် ဟဲကၠီထၢၣ် ဟဲကၠီထၢၣ်နၤ ပှၤယိဝဲသထ့မုၣ်ပှၢ် သထ့မုၣ်ပှၢ်ထၢၣ်န့ၣ် တဲဝဲဒၣ် အိၣ်ဒီးစ့နီၤ တၢ်ယိဝဲလီၤနၤ ပှၤဖးမဲာ်န့ၣ်ဒၣ် 18 နံၣ်ပှဲၤလီၤလၢဖးန့ၢ်လီၤလံဒီး ဂဲၤထၢၣ်မးရီၤနီၤ, လၢဂဲၤထၢၣ်ရီၤလီၤန့ၣ် အနီၢ်ကီၢ်န့ၣ် တဲဝဲဒၣ်အနီၢ်ကီၢ်န့ၣ် မ့ၢ်ခးဝဲဖးမဲာ်န့ၣ်နီၤ တီၢ်ပျိၢ်န့ၣ်တပိၢ်ဘၣ်တဲဝဲ. အတၢ်န့ၣ်ဖးမဲာ်န့ၣ်နၤ ဘၣ်ဒီးဒုးဖဲအဝဲဂဲၤထၢၣ်ခါန့ၣ် အစုလိၤန့ၣ်လိၤဝဲဒၣ်လၢသထ့မုၣ်ပှၢ်န့ၣ်, ကျိပာ်အူလီၤဒုးဖးမဲာ်န့ၣ်တဘၣ်နီတမံၤဘၣ်နီၤ. သနာ်က့န့ၣ်လၢအဝဲသထ့မုၣ်ပှၢ်န့ၣ် ဘၣ်ဝဲအစုတဲဝဲ, ဘၣ်ဝဲအစုတပျၢ်နၤဧၢ, ပှ့ၢ်တကၠိကိးပသူလံနၤဧၢ သထ့မုၣ်ပှၢ်န့ၣ်. လၢကိးပသူလီၤန့ၣ်နၤ ပှၤဖးမဲာ်န့ၣ်ညိလီၤဖဲတီၢ်ပျိၢ်တဂၤအိၣ်န့ၣ်နၤ, ဖးမဲာ်န့ၣ်လၢညိလီၤန့ၣ် ဝဲထုးထီၣ်ဝဲနးဖးထီတဘ့ၣ်လၢလီၢ်ခံန့ၣ်ဝဲ, ထုးထီၣ်ဝဲနးဖးထီတဘ့ၣ်ဒီးကျီဝဲတီတီဖဲဖးမဲာ်ကိးဘိန့ၣ်, ညါ ပှၤတလီၤဆီလီၤပှၤကျီကါပ့ၤဒီး ဖးမဲာ်န့ၣ်ထိမ့ၢ်မဲာ်တကွီၤဒ်လီၤဃံပရူးတနီၣ်သးလၢၤဝဲ. ဖးမဲာ်န့ၣ်န့ၢ်လၢအဒီတဘ့ၣ်နီၤ, ဖးမဲာ်န့ၣ်ဒၣ်တၢ်မုၢ်နၤတၢ်ခံးလီၤဒုးတမျးသ့ၣ်တဖၣ်န့ၣ် ယိဝဲပှၤထၢၣ်န့ၣ် ယိဝဲတန့ၢ်ဘၣ်, နာ်က့ဖးမဲာ်န့ၣ်နီၤ ဖုထီၣ်ဝဲဒၣ်လၢလ့ၣ်ပူၤန့ၣ် ကျီသံက့ၤဝဲတမျးသ့ၣ်တဖၣ်န့ၣ်လီၤ. ကွၢ်မးတဘူၣ်အီၤနၤဧၢတဲဝဲ, ဖးမဲာ်ကျီဝဲဒ်န့ၣ် နကိာ်ဘိတဲဆွးဆွးတဲဝဲ. တကၠိဒီးတမျးသ့ၣ်တဖၣ်န့ၣ် ခံဂၤသၢဂၤန့ၣ်သံပျီၢ်နၤ, လၢသံလီၤန့ၣ်နီၤ ဖးမဲာ်န့ၣ်ကွၢ်ဝဲန့ၣ် လ့ၣ်ပူၤန့ၣ်သွံၣ်လဲလဲနၤဧၢ, နဝဲအံၤမၤယဲလဲၣ် ပၢ်ဧၢနီၤ, သထ့မုၣ်ပှၢ်န့ၣ် တၢ်ဆါထီၣ်တနီၣ်သးလၢၤဘၣ်, နနီၢ်ကရီလံ နီၢ်ကရီလံ ဖိခွါဧၢ, အဝဲအံၤဒီးခဲကီးဒီး ပှၤကဆိကမိၣ်ကမၣ်လၢပှၤနီၤ, ဆိကမိၣ်ကမၣ် ဆိကမိၣ်ကမၣ်ဒုးတဲတဘၣ်ဘၣ်ပၢ်ဧၢ, တၢ်အၢတၢ်သီဒုးဘၣ်စ့လီၤ, ကဲ ပကက့ၤထီၣ်လီၤတဲဝဲ. က့ၤထီၣ်ဝဲန့ၣ် နပှၤမ့မ့ၢ်လၢသထ့မုၣ်ပှၢ်လၢကိးဝဲအမါလဲၤလိၤ ပှၤမုၣ်ပှၢ် ပှၤမုၣ်ပှၢ်နၤ, ကသးက့ၤကိးနံၤကိးနံၤတၢ်တဝါလၢ်နၤဧၢ, သွံၣ်တူာ်ထီၣ်တၢ်ဆါထီၣ်သးပ့ၤနီၣ်တဲဝဲ. ပကတဲမးနီၤ ဖးမဲာ်န့ၣ်နၤ ခီဖျိလၢဘၣ်ကိၢ်ဘၣ်ဂီၤတၢ်လၢသထ့မုၣ်ပှၢ်န့ၣ်အဂီၢ်လီၤန့ၣ် နတတုၤနီတဘျီလၢၤဘၣ်နၤ နီၤလီၤတဲဝဲ. ပှၢ်ဒီးကျဲကံၢ်ဘၣ်ကိးကကုာ်န့ၣ် လ့ၣ်ဘူၣ်ကတကျၢၤ ဘူၣ်တကျၢၤနၤဧၢ, သထ့မုၣ်ပှၢ်န့ၣ် တဲထီၣ်ဝဲယံၤနၤ မၤဘၢဘၢ ဖိခွါဧၢ တုၤတၢ်တၢ်လီၤ, ခဲကီးလ့ၣ်မ့ၢ်တကျၢၤဒုးနီၤ ကကဲထီၣ်လၢပတၢ်ပကတဲမးနီၤ အဝဲတၢ်ဘၣ်ဒိဘၣ်ထံးမး နီၤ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 နၤ ပှၤတကၠိဒီးက့ၤတုၤဝဲတဝီပူၤန့ၣ်နီၤ, က့ၤတုၤဝဲတဝီပူၤလီၤနၤ. သထ့မုၣ်ပှၢ်နီၤ ကၠီထီၣ်ဝဲဒၣ်သထ့ဖုပှၢ်န့ၣ် ကၠီထီၣ်ဝဲသထ့မုၣ်ပှၢ်လၢဟံၣ်ပူၤန့ၣ်, ဖးမဲာ်န့ၣ်နၤ အပၢ်သထ့န့ၣ်ကိးကၠိလီၤဒီး ဖိခွါဖျီၣ်ဒၣ်အံၤ, တမ့ၢ်ဘၣ် ကသဲဃၢၤကၠီလ့ၣ်တစဲးဖိပၢ်ဧၢတဲဝဲ, သဲဃၢၤကၠီဝဲလ့ၣ်တဲဝဲ, သဲဃၢၤကၠီဝဲလ့ၣ်မူးမူးနီၢ်နီၢ်လီၤန့ၣ်နီၤ ခဲလီၤဒီး မ့ၢ်ဘၣ်တဲန့ၣ်နၤ အဝဲ က့ၤထီၣ်ဝဲဟံၣ်ပူၤန့ၣ်နီၤ, က့ၤထီၣ်ဝဲဟံၣ်ပူၤလီၤန့ၣ်နၤ တဲဝဲတုၤလၢမုၢ်ဝါထီၣ်လီၤဒီး သထ့မုၣ်ပှၢ်န့ၣ် နီၣ်ထီၣ်သးနီၤ, နီၣ်ထီၣ်သးနာ်က့သ့ၣ်န့ၣ် ကဘၣ်နၢဝဲမ့ၢ်ကသံၣ်သွံၣ်ဧါ, မ့ၢ်သံၣ်ဂံၢ်ဝၣ်ဘိဧါ, ခိၣ်သၣ်ဃံမူၤတဲဝဲ, ခိၣ်သၣ်ဃံမူၤလီၤဒီး ဖးဘံၣ်ဖးမဲာ်န့ၣ်တဲထီၣ်ဝဲနၤ, သထ့မုၣ်ပှၢ် သထ့မုၣ်ပှၢ်န့ၣ်မ့ၢ်နီၤ ဘၣ်ကိၢ်ဘၣ်ဂီၤတဂ့ၤ မိၢ်သ့ၣ်ပၢ်သ့ၣ်တဲဝဲ သးအိၣ်ဒီးတဂၤညါနၤ, တၢ်တနံၤန့ၣ်နီၤ အပျဲၢ်သၢဂၤလွံၢ်ဂၤန့ၣ် တထံၣ်လၢၤဘၣ် တဲဝဲ မ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်ဝဲနၤ. ခဲန့ၣ်ဘျီသထ့မုၣ်ပှၢ်န့ၣ် ကးထီၣ်ဝဲအပျဲၢ်သၢဂၤန့ၣ်နီၤ လၢအဝဲမၤတၢ်လၢကျိာ်ပူၤန့ၣ်မ့ၢ်နီၤ, မ့ၢ်မတၤဒုးကျိာ်လဲၣ် ရီဘၢၣ်ကျိာ် မ့ၢ်မတၤဒုးကျိာ်လဲၣ် တဲတဘၣ်ဘၣ်. အတမ့ၢ်ဘၣ် ပှၤဖုပှၢ်ဧၢနီၤ နပျဲၢ်သၢဂၤလွံၢ်ဂၤဒီး တနံၤညါတထံၣ်ဟဲက့ၤအီၣ်မ့ၤဖဲဟံၣ်လဲၣ်. တဲတဘၣ်ဘၣ် ဟဲက့ၤထီၣ်နီၤကၠး တဲတဘၣ်ဘၣ်နၤ. သနာ်က့သထ့မုၣ်ပှၢ်န့ၣ် တၢ်လီၤကမၢကမၣ်ဘၣ်အီၤက့နီၤ, သနာ်က့ဖဲတမျးထီၣ်ဝဲသ့ၣ်လ့ၣ်ပူၤသၢဂၤလွံၢ်ဂၤန့ၣ်နီၤ, သနာ်က့တဲတၢ်ဒုးတဲတၢ်ဘၣ်နၤ, အတယၢၢ်န့ၣ် လီၤဂာ်ကွၢ်ဝဲအပိၢ်အပၢ်န့ၣ် လီၤဂာ်ပျဲၢ်လွံၢ်ဂၤန့ၣ်ယ့ၣ်တဲဝဲ. ခဲန့ၣ်ဒီး သထ့မုၣ်ပှၢ် သထ့မုၣ်ပှၢ်န့ၣ် အိၣ်ခိးဝဲပျဲၢ်လွံၢ်ဂၤန့ၣ် ထံၣ်ဟဲက့ၤအီၣ်မ့ၤအီထံဘၣ်ဒီး မ့ၢ်ဘၣ်တဲန့ၣ်နၤ တုၤလၢပှၤဒူဖိတဝီပူၤဒီး ပှၤလ့ၣ်လိၤလ့ၣ်ထီၣ်လီၤဒီး မ့ၢ်ဘၣ်တဲန့ၣ်နီၤ, တမျးသံသ့ၣ်တဖၣ်န့ၣ် တဲဝဲဒၣ် လၢခံန့ၣ်နီၤ ပှၤသ့ၣ်ညါက့ၤဝဲဒ်လဲၣ်န့ၣ် မ့ၢ်ဝဲသထ့မုၣ်ပှၢ်ဒီမိၢ်ဝၤခံဂၤန့ၣ် အပျဲၢ်န့ၣ်လီၤ. ဘျီဒုးပှၤဟံး ပှၤတဟံးဝဲသ့ၣ်ရ့ယ့ၢ်ဘၣ်, သထ့မုၣ်ပှၢ် သထ့မုၣ်ပှၢ်န့ၣ် သ့ၣ်ညါက့ၤဝဲနီၤ, ကစၢ်ဧၢ, သးပျဲၢ်လွံၢ်ဂၤအံၤလၢဃုာ်ဝဲ တမျးသးလၢကျဲမုၢ်နီၤ, တသ့ၣ်ညါနီတစဲး, အိၣ်ဒီးပှၤဒီးဟ့ၣ်အီၤဘူးအလဲမူးမူးနီၢ်နီၢ်ဒီး တမျးဝဲလၢကျဲတီၤလိၤဂၤထံးယၤတဘၣ်လဲၣ်နီၤ. သထ့မုၣ်ပှၢ်န့ၣ်နီၤ ပှၤတၢ်အံၤပျဲၢ်ဒုးနၤအီၣ်တဘူၣ်လၢၤဘၣ်, တဘျီညါကဘၣ်မၤက့ၤပျဲၢ်ကစၢ်, အဝဲဒၣ်ပကတဲမး ဖိခွါဖးမဲာ်တဂၤလီၤ ပှၤဖုပှၢ်ဧၢ, ပှၤဃၣ်ဃၢၤဒုးနၤအီၣ်တဘူၣ်လၢၤဘၣ် တဲဝဲ. တၢ်ဖံးတၢ်မၤဘၣ်ဃးလၢသထ့မုၣ်ပှၢ်တဂၤန့ၣ်နီၤ တလီကီဝဲတၢ်စုလီၢ်ခီၣ်ခိၣ်ဒိၣ်ဒိၣ်လၢၤဘၣ်နီၤ. ဖဲအပျဲၢ်လွံၢ်ဂၤလဲၤမၤန့ၢ်အီၤတၢ်လီၢ်တၢ်ကျဲန့ၣ်နီၤ ဆါက့ၤဝဲပျီတဲဝဲ, ဘၣ်ဃးလၢစံာ်လီၢ်မတၤလီၢ်ကရိပၢၢ်ကျိးဆါပျီတဲဝဲ. သနာ်က့မၤအီၣ်က့ၤဝဲစံာ်ယိယိဘိနီၤ, ဖးမဲာ်န့ၣ်မၤအီၣ်က့ၤဝဲစံာ်လီၤတဲဝဲ. တလီကီတၢ်အါအါလၢၤဘၣ်မ့ၢ်နီၤ. ခဲန့ၣ်မၤဝဲဒ်န့ၣ်လီၤ, တဲဝဲတနံၤဘၣ်တနံၤ, တသီဘၣ်တသီနီၤ, တနံၤဘၣ်နံၤတသီသီလီၤ ဖးမဲာ်န့ၣ်တဲဝဲ. ပကတဲမးနီၤ ဘၣ်လၢပှၤကိးဘုဆၢကတီၢ်တဲဝဲ, ပှၤကိးဘုဆၢကတီၢ်လီၤဒီး မ့ၢ်ဘၣ်တဲန့ၣ်နၤ, တၢ်သထ့မုၣ်ပှၢ်ဒီးသထ့မုၣ်ပှၢ်ဒီးမၤသးယွဲၢ်အိၣ်ထီၣ်ကယီကယီလံနီၤ. သနာ်က့ဒီးဖးမဲာ်န့ၣ်တဲဝဲဒၣ် ကိးဘုန့ၣ် တပလီၢ်သူၣ်ပလီၢ်သးဘၣ်နီၤ. တကၠိဖိန့ၣ် ပှၤဒူဖိတဝီဝဲဟဲစံၣ်ဝဲတဂၤနီၤ, ပှၤဒူဖိတဝီဟဲစံၣ်ဝဲတအူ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 နၤ, ဧၢ ဖးမဲာ်, ဧၢ ဖးမဲာ်, ဧၢ ဘၣ်လီၤ, ဧၢ နဟံၣ်အူအီၣ်လံ, ခွါဧၢ နက့ၤကွၢ်ကွၢ်တဘျီ နမိၢ်နပၢ်ဒုးသံဖဲဟံၣ်ပူၤလံဧါသုနၤ, ဝ့ၢ် မ့ၢ်ဝဲလဲၣ် မ့ၢ်ဝဲ ဝ့ၢ်ဖးမဲာ်န့ၣ် ပာ်လီၤဝဲထးဂ့ၤန့ၣ်နီၤ ခးချ့ဒီးဘၣ်ဘၣ်န့ၣ် ဟးကဒီးစံၣ်ဝဲလီၤတဲဝဲ စံၣ်တကံၣ် စံၣ်တကံၣ် စံၣ်တကံၣ်နၤဧၢနီၤ ဟးက့ၤစံၣ်ဝဲန့ၣ်နၤ ပှ့ၢ်ကွၢ်ကၠီဝဲဟံၣ်န့ၣ် နၤ မ့ၣ်အူအီၣ်ဝဲဟံၣ်န့ၣ် နၤ ပှၤမ့ၣ်အူအီၣ်ဧါ မ့ၣ်အူအီၣ်ဧါ တဲတဘၣ်နၤ ဖးမဲာ်န့ၣ်နီၤ ခီဖျိလၢတၢ်သူၣ်ဘၣ်ဒိသးဘၣ်ဒိဒုးတၢ်သထ့ခံဂၤ တၢ်အဲၣ်အီၤဒ်သိး အကစၢ်ဖိလီၤမ့ၢ်နီၤ ဝၢ်လီၤဝဲဖဲမ့ၣ်အူပူၤန့ၣ် ဝ့ၢ် ပှၤကိာ်ပူၤအီၣ်ဘၣ်တဂၤတဂၤနီၤ တဝီဖးဒိၣ်ဒီး ပှၤဒူဖိတဝီဒုးဒီဒူၣ်တဲဝဲ ဖးမဲာ်ဝၢ်လီၤဖဲမ့ၣ်အူပူၤန့ၣ်နီၤ လဲၤဟံးန့ၢ်ဝဲအမိၢ်အပၢ်ကၠိတဲဝဲ ကွၢ်က့ၤဝဲသထ့မုၣ်ပှၢ်ဒီမါဝၤခံဂၤန့ၣ် ပှၤကိးကိး တဲဝဲ ပှၤကိးဝဲကိးန့ၣ်နၤ ဘၣ်ဒီးဒုးတချုးသံဝဲဂၤဒုး ဘၣ်ဒီးကကြၢးသးသမူဖးဒိၣ်နၤ လူၤကွၢ်ဝဲဘၣ်ဃးလၢတၢ်ထူးတၢ်တီၤ ပျ့ၢ်စ့ကရိယာသ့ၣ်တဖၣ်န့ၣ်နီၤ တၢ်တအိၣ်နီတမံၤလၢၤဘၣ်တဲဝဲ ထူလၢသထ့မုၣ်ပှၢ်ပာ်ဃာ်ဝဲဒီးတအိၣ်လၢၤဘၣ် ကျိၣ်ဖိစ့ဖိသ့ၣ်တအိၣ်လၢၤဘၣ်နီၤ ဝ့ၢ်ဖးမဲာ်န့ၣ် ဟီၣ်ဟ့သးဝဲန့ၣ်လီၤနီၤ ဘၣ်မနုၤဃိလဲၣ် ဘၣ်မနုၤဃိပှၤဒူဖိတဝီကဲထီၣ်သးဒ်အံၤလဲၣ်နီၤ ကၠီထီၣ်က့ၤဝဲအမိၢ်ကၠိန့ၣ် ပှၤတဂၤမးတမၤစၢၤအီၤဘၣ် တၢ်ပှၤမၤစၢၤဘူၣ်ဝဲလဲၣ် မ့ၣ်အူဖးဆါကျါနီၤ သနာ်က့ပှၤကွၢ်န့ၣ်လီၤ တုၤလၢကၠီထီၣ်ဝဲသထ့မုၣ်ပှၢ် သထ့မုၣ်ပှၢ်က့ၤအကၠိလၢတၢ်ပျီလီၤဒီး ပှၤကးဘၢပှၤမၤစၢၤအီၤလီၤမ့ၢ်နီၤ ဖးမဲာ်န့ၣ်လူၤဃိဝဲဒၣ်ဖဲမ့ၣ်အူပူၤန့ၣ် မ့ၣ်အူကဲၤဒိၣ်အီၤန့ၣ်သ့ၣ်ကျၢၤဘၣ်နၤ ပှၢ်ပှၤကွၢ်တဂၤတဂၤတလီၤဆီဒီး ပကတဲမးနီၤ ပှၤပျးမ့ၢ်လဲၤယံၢ်ဘၣ်တဲဝဲ ဝၢ်လီၤဃိဒၣ်ဖဲမ့ၣ်အူပူၤန့ၣ် မ့ၣ်အူအီၣ်အီၤစ့ၢ်နၤပှၤတဂၤန့ၣ်တဲဝဲ ဃိဃိဃိတဖျါဝဲလီၤနၤ တထံၣ်တၢ်နီတမံၤဘၣ် တၢ်ထူးတၢ်တီၤလီၤမၢ် ကျိၣ်ဖိစ့ဖိလီၤမၢ် သထ့မုၣ်ပှၢ် သထ့မုၣ်ပှၢ်ခံဂၤန့ၣ် လီၤဂာ်ပှၤကိးကီးနီၤ ဖးမဲာ်န့ၣ်လူၤကွၢ်ဝဲဖဲပှၤဒူဖိတဝီတဂၤတဂၤတဂၤနၤ မ့ၢ်သုတဝီအံၤဒီးတဝီဖးဒိၣ်ဒီး တဖျၢၣ်ညါဒီး မုၢ်ဆါခီလီၤဝဲထီၣ်မၤသံပှၤညီလၢဟံၣ်ပူၤ ပှၤဟဲထီၣ်ဟုဝဲတၢ်ထူးတၢ်တီၤကျိၣ်ဖိစ့ဖိလၢဟံၣ်ပူၤဒီး သုတထံၣ်နီတဂၤလဲၣ် တဝီသးပှၢ်နအိၣ်ဖဲလဲၣ်နၤ ကိးပသူထီၣ်ခံထံၣ်သၢထံၣ်နၤ တဝီသးပှၢ်ပၢထီၣ်လံနၤ ပှၢ်ဖိဒိၣ်ဧၢ ဝံသးစူၤလီၤ တံၤတဲတၢ်မၤတဘၣ်ယံၤနီၤ တၢ်ပဆိကမိၣ်သးတဝီဒီးတဝီဒီးတကဲထီၣ်သးကဲနီတဘျီနီၤ အဝဲအံၤနီၢ်ကီၢ်န့ၣ် နမိၢ်နပၢ်သံမးန့ၣ်နီၤ သထ့မုၣ်ပှၢ်ဒီမါဝၤခံဂၤသံမးန့ၣ် ပတသ့ၣ်ညါဘၣ် ပသ့ၣ်ညါလၢတဘျီဃီဟံၣ်ကဲတပျီၤထီၣ်ဝဲန့ၣ် ပှၤဒူဖိတဝီပြဲၤလဲၤလိာ် ဒ်ယကဲဒ့ဒူၣ်ထီၣ် တုၤလၢပှၤဘၣ်လဲၤကိးဝဲနၤန့ၣ် တၢ်ဂ့ၢ်န့ၣ်ဒ်န့ၣ်လီၤ ပှၢ်ဖးမဲာ်န့ၣ် ကနၣ်တၢ်ယၢ်ခီယၢ်ခီတၢ်ဘၣ်လီၤက့ၤ တၢ်နီၤ သထ့မုၣ်ပှၢ် သထ့မုၣ်ပှၢ်အိၣ်ဝဲဟံၣ်ဖးဒိၣ်ဘျဲၣ်ခံဂၤ ပှၤထီၣ်မၤသံခူသူၣ်လၢဟံၣ်ပူၤဒီးကထံၣ်ဝဲလဲၣ်ဒီး တၢ်နီၢ်ကီၢ်ဒီးအဝဲပှၤမ့ၢ်တမၤကဲၤထီၣ်အဝဲသ့ၣ်ဟံၣ်ဘၣ်မးန့ၣ် ပှၤတသ့ၣ်ညါလံတဲဝဲ ဟံၣ်ကဲၤထီၣ်မးပှၤသ့ၣ်ညါက့ၤနီၤ ဖးမဲာ်န့ၣ် သးဘၣ်ဒိဝဲဒိၣ်ဒိၣ်မုၢ်မုၢ်လီၤနီၤ ဖးမဲာ်န့ၣ်နၤ ထံၣ်ယၤကွၢ်ဝဲဃဲနီၤ ကဘၣ်စီၤသူဘၣ်စီၤဝါဒုးထံၣ်ယၤတဘၣ်မးနၤ ခဲလီၤဖးမဲာ်န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်ဒီး တဝီသးပှၢ်ဒီးမၤစၢၤမုၢ်နီၢ်ယၤတဲဝဲ တၢ်တနံၤဃီဃီဒီး ကွၢ်က့ၤဝဲသထ့မုၣ်ပှၢ်ဒီမါဝၤခံဂၤဒီး တၢ်တလီၤဂာ်ပှၤကညီလီၤဒီး သံဘၣ်မ့ၣ်အူအီၣ်ဘၣ်ညါလီၤဒီး ခူၣ်လီၤက့ၤဝဲတနံၤဃီဃီလီၤတဲဝဲ ခူၣ်လီၤက့ၤဝဲတနံၤဃီဃီလီၤန့ၣ် ဖးမဲာ်န့ၣ်နီၤ တမၤလၢအဘုဟုလၢၤဘၣ် ဟ့ၣ်က့ၤတဝီသးပှၢ်ပျီတဲဝဲ ဘၣ်ဃးလၢဟံၣ်ဘျဲၣ်န့ၣ် တၢ်ကဲထီၣ်မ့ၣ်အူလံနီၤ မၤရိၣ်လီၤက့ၤဝဲတဲဝဲ အိၣ်တ့ၢ်အထူၣ်သ့ၣ်တဖၣ်န့ၣ် ပျီဒုးနီၤ ဖးမဲာ်န့ၣ်သးတမုာ်ဘၣ်နီၤ ဆိကမိၣ်တၢ်ယၢ်ခီ ယၢ်ခီယၢ်ခီနၤ အိၣ်ဖဲတဝီသးပှၢ်ဟံၣ်ပူၤနၤတဲဝဲ သနာ်က့တဝီသးပှၢ်န့ၣ်တဲဝဲဒ်လဲၣ်န့ၣ် ပှၤမၤတဘၣ်ဘၣ် ဖိဒိၣ်နီၤ ဘၣ်မနုၤဃိလဲၣ် တၢ်လၢပကဲထီၣ်ပှၤကညီဟီၣ်ခိၣ်ဖိအံၤ တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်နီၤ သနာ်က့သထ့မုၣ်ပှၢ်ခံဂၤအံၤဒုး မၤကမၣ်တၢ်တအိၣ်နီတမံၤဘၣ်နီၤ ဘၣ်မနုၤဃိဒီး ပှၤဘၣ်ကူၣ်အၢကူၣ်သီတုၤဒၣ်လဲာ် ပှၤဘၣ်ဒွဲၣ်ဟံၣ်အဃီတဘၢဘၢညါလဲၣ်နီၤ ခဲန့ၣ် ဖးမဲာ်န့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီလီၤန့ၣ် တၢ်ဆိကမိၣ်မ့ၢ်တကမၣ်ဘၣ်န့ၣ်နီၤ ကဘၣ်မ့ၢ်ဝဲ အပျဲၢ်လွံၢ်ဂၤအံၤ အတမူတကိးဧါ မ့ၢ်အဆွေအမျိုးဧါ တဂၤဂၤမ့ၢ်နီၤ လူၤဃုသ့ၣ်ညါလီၤ သနာ်က့တၢ်တနံၤန့ၣ် စးထီၣ်ဖဲန့ၣ် ဝဲအိၣ်ဒီးတဝီသးပှၢ်လီၤ ဝဲအိၣ်ဝဲဒီးတဝီသးပှၢ်န့ၣ်နၤ တဲဝဲဒၣ်တနံၤဘၣ်တနံၤ တသီဘၣ်တသီလီၤန့ၣ်နၤ တဲဝဲဒၣ်လၢတဝီန့ၣ် တၢ်အိၣ်ဒီးတၢ်ပျုၢ်တဂၤတဲဝဲ တဝီပူၤန့ၣ်အိၣ်ဒီးတၢ်ပျုၢ်တဂၤန့ၣ် မ့ၢ်ဘၣ်တဲန့ၣ်နီၤ အတဲဒၣ်န့ၣ် အိၣ်ဒီးပှၤနာ်အီၤတဘျီဘျီ တနာ်အီၤဘၣ်ဘျီဘျီတဲဝဲတၢ်ပျုၢ်တဂၤန့ၣ် အဝဲကိးပသူဝဲနီၤ ပှၤမၤသံဝဲသထ့မုၣ်ပှၢ် သထ့မုၣ်ပှၢ်န့ၣ် အိၣ်တဝီခဲတမ့ၢ်ဘၣ် အိၣ်တဝီလၢလးကီတဲဝဲ လၢလးကီန့ၣ် တဝီဖိဘျဲၣ်တဲဝဲ ပှၤသ့ၣ်တဖၣ်န့ၣ် မၤသံဝဲဒၣ်သထ့မုၣ်ပှၢ် သထ့မုၣ်ပှၢ်တဲဝဲ ဟးလူၤကိးပသူဝဲဖဲန့ၣ် ဝ့ၢ်ပှၤဒူဖိတဝီသ့ၣ်တဖၣ်န့ၣ်နၤ ဆဲးထီၣ်နၢ်ကုတဂၤတဂၤ ဖျီတၢ်ပျုၢ်ကမ့ၢ်ဧါ တဲကြီတၢ် တဲနၢ်ကၠိတၢ် ပှၤတၢ်ပျုၢ်န့ၣ်တၢ်ပျုၢ်နီၤ ပှၤကိးတၢ်ပျုၢ်နာ်က့သ့ၣ်နံၤထီၣ်ဒ်န့ၣ်လီၤနီၤ ကိးပသူဝဲကဲန့ၣ် ခံထံၣ်သၢထံၣ်လီၤန့ၣ် ပှၤဖးမဲာ်န့ၣ်ညီလီၤလံနၤဧၢ ကျဲၤသံကွၢ်သံဒိးဝဲဒ် ပှၤလဲၤဝဲဘူးထီၣ်ဘူးထီၣ်ဘူးထီၣ်နၤ ပှၤလီၤဆီယံၤတဲဝဲ ထံၣ်ဝဲဖးမဲာ်လီၤန့ၣ် အဝဲတကိးပသူလၢၤဘၣ် လီၤဂာ်ဝဲပျံၤတၢ်နၤဧၢတဲဝဲ ဖးမဲာ်န့ၣ်ကွၢ်ဝဲပှၤပျုၢ်ဂၤမူနီၢ်နီၢ်လီၤန့ၣ် တဲဝဲတဘၣ်ပျံၤယၤတဂ့ၤနီၤ ကစးနၤနၤ သနာ်က့ယတမၤနီတမံၤဘၣ် ဖးမဲာ်လဲၤဝဲဘူးထီၣ်ဘူးထီၣ်န့ၣ် နတဲဝဲဒၣ်ပှၤမၤသံဝဲသးမိၢ်သးပၢ်သထ့မုၣ်ပှၢ်ဖုပှၢ်န့ၣ် အိၣ်တဝီလၢအဂၤန့ၣ်မ့ၢ်ယၤ ဝဲဟီၣ်ပၠးပၢပၢလီၤဂာ်သးဘၣ်ဒိန့ၣ် တဲဝဲဒၣ်ဟီၣ်ဖးဒိၣ်န့ၣ် အဝဲဒုၣ်လီၤဝဲ ဝဲဟီၣ်ဧၢ တဲဝဲပှၤမၤသံသထ့မုၣ်ပှၢ်သထ့မုၣ်ပှၢ်န့ၣ် အိၣ်တဝီလၢလးကီ ဝဲဟီၣ်ဟ့သးတဲဝဲ ဖးမဲာ်န့ၣ်သ့ၣ်ညါဝဲလံနီၤ အဝဲတၢ်လၢပှၤဟုၣ်အီၣ်တၢ်ဒီး ပှၤတဲလိာ်သးလၢဟုၣ်အီၣ်တၢ်ဒုးကဘူၣ်ဝဲလဲၣ်နီၤ, အဝဲဒုးကဘၣ်ဃုသ့ၣ်ညါလီၤနၤ. ဖးမဲာ်န့ၣ် တဘျီဃီန့ၣ်နၤ စံးဘျုးစံးဖှိၣ်ဝဲတၢ်ပျုၢ်ဂၤမုၢ်နီၢ်နီၢ်တဲဝဲ အဝဲစံးဘျုးစံးဖှိၣ်ဝဲတၢ်ပျုၢ်ဂၤလီၤန့ၣ် က့ၤဝဲလၢတဝီသးပှၢ်ဟံၣ်န့ၣ် တဲဝဲတဝီသးပှၢ်ဒ်လဲၣ်န့ၣ် ကဲတံၤဧၢ, သးကက့ၤထီၣ်လၢသးကစၢ်တဝီလီၤနီၤ, သးက့ၤထီၣ်အိၣ်ဒီးသးဖုလီၤ, တဲလံဝဲဒ်န့ၣ်တဲဝဲ. ဖးမဲာ်န့ၣ်က့ၤထီၣ်တရံးဝဲလၢတဝီခိၣ်တီတဖၣ်န့ၣ် ဝံၤလီၤန့ၣ် ခီလီၤက့ၤဝဲလၢတဝီဆၢလၤကီန့ၣ်လီၤ. လဲၤလီၤ တဲဝဲလဲၤ လဲၤ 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 ပှၤဒီဒီနံၤယဲတဲဝဲ ထံၣ်ဝဲတဝီဖိတဖျၢၣ်နီၤ ကဲဃဲၤတဲဝဲ. တဝီဖိတဖျၢၣ်န့ၣ် တဲဝဲဒၣ်ဟံၣ်ခီၣ်ထီမး တဖျၢၣ်ဖျၢၣ်နီၤ ပှၤသူၣ်သဲးအါမးတဲဝဲ တဘျုးဒီးအါထီၣ်ယဲတဲဝဲတဝီဖျၢၣ်န့ၣ်. လဲၤဝဲဖဲတဝီကတီၢ်ထံးတဘိတယုၢ်အလီၢ်န့ၣ်နီၤ အဝဲမၤဖျါမဲာ်ဖျါနါတဘူၣ်ဘၣ်နီၤ. မၤဖျါမဲာ်မ့ၢ်မၤဖျါနါဒုး ပှၤကသ့ၣ်ညါယၤလၢသထ့ဖိခွါမးနီၤ. သနာ်က့တမ့ၢ်သးမိၢ်သးပှၢ်နာ်က့န့ၣ် သးအိၣ်ဒီးနံၣ်အလါယံာ်လီၤန့ၣ် ပှၤမ့ၢ်သ့ၣ်ညါဒုးပှၤမၤဖျါသးတဘူၣ်ဘၣ်နၤ. ခဲလီၤန့ၣ်နၤ ဝဲလူၤတရံးတၢ်ဖဲတဝီခိၣ်တဝီဃၢၤယၢ်ခီ ယၢ်ခီ ယၢ်ခီလီၤန့ၣ်နၤ ပှၤကွၢ်ကၠိဝဲလၢ ပကတဲမးတဝီကတီၢ်ထံးန့ၣ်ဝဲ အိၣ်ဒီးဟံၣ်ခီၣ်ဖးထီဖျၢၣ်တဒိၣ်ပသ့ၣ်ယဲၢ်မးနၤ. အိၣ်ဝဲပှၤခံဂၤန့ၣ် လီၤဂာ်ဒ်သိးပၠးစုပၠးခီၣ်တဲဝဲ. လီၤဂာ်ဒ်သိးပှၤခံဂၤန့ၣ် ပၠးစုပၠးခီၣ်ဘျီန့ၣ်နီၤ ဖးမဲာ်န့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ်ဘူးထီၣ်န့ၣ်နၤ ကနၣ်ဟုၣ်ဝဲတဲဝဲ. ကနၣ်ဟုၣ်ဝဲန့ၣ် တဲဝဲတၢ်တဲတၢ်ဒ်လဲၣ်န့ၣ်နၤ ပှၤ တမ့ၢ်ဘၣ် ပှၤမၤသံဝဲသထ့မုၣ်ပှၢ်သထ့ဖုပှၢ်န့ၣ် ယၤလီၤ ယကဘၣ်န့ၢ်အါတဲဝဲ. လၢဂၤတဲဝဲအီၤ နန့ၢ်အါသ့ဝဲလဲၣ်. အဒိၣ်ဖုဝဲကဘၣ်ဟံးပှဲၤသီလီၤနၤ နမ့ၢ်န့ၢ်အါဒုးအံၤ ယမ့ၢ်တဲဖျါဂီၤဒုး ပှၤကဖီၣ်ဝဲအံၤ. သနာ်က့ကျိၣ်ဖိစ့ဖိတၢ်ထူးတၢ်တီၤဒီဒူၣ်လီၤ. သးကဘၣ်ဟံးအါမး သးမၤသံ. အါ ဟံးပှဲၤသီ ဟံးပှဲၤသီ မ့ၢ်တဟံးပှဲၤသီဒုး သးကဘၣ်တဲပၠးလီၤဝဲ မ့ၢ်တဲပၠးဒုးတန့ၢ်ဘၣ်နီတဂၤလၢၤဘၣ်. ဝဲဒုးအါက့ၤတဝီသးပှၢ်ဝံၤလီၤ. ပှၤတညံလိာ်သးနီၤ နၤအဲၣ်ဒိးန့ၢ်အါ ယၤအဲၣ်ဒိးန့ၢ်အါနီၤ ဖးမဲာ်သ့ၣ်ညါဝဲလံ. ဒီးဟဲဃုတၢ်ဘၣ်လၢခိၣ်ထံမုၢ် အဝဲလူၤကွၢ်ဝဲဖဲအခိၣ်အဃၢၤန့ၣ် တဲဝဲဒၣ် အိၣ်ဒီးသ့ၣ်ကုတကုအါယၤအံၤမးနီၤ. ဖးမဲာ်န့ၣ် ကိးဃါ ကိးဃါကၠိဝဲလဲၤဝဲတဘိလံလီၤန့ၣ် ဟ့ ထံၣ်သုလံနီၤ တဘၣ်တဲအါတၢ်နီတစဲးတဂ့ၤနၤ. ပှၤကၠိနၤဧၢ ဝဲကွၢ်လီၤဝဲန့ၣ်ကိာ်ပူၤအီၤနီၤ. ကွၢ်လီၤဝဲကိာ်ပူၤအီၤနာ်က့သ့ၣ်န့ၣ်နီၤ ကွၢ်လီၤဝဲဖိသၣ်ညၣ်ဘီဘီလီၤ ဟဲဒီးသ့ၣ်ကုတကုနီၤယၤလဲၣ်နီၤ. အနီၢ်ကီၢ်ဒုးဆိကမိၣ်ဝဲပှၤမုၢ်ဆ့ၣ်မုၢ်ဂီၤလီၤသုနီၤ တပာ်သူၣ်ပာ်သးဘၣ်. အလၤဖိဒိၣ်ခွါနဂၤနပ့ၤပိာ်ဘၣ်နၤ ဒီးတဲအါတၢ်ဒီးကျိၣ်ဂ့ၢ်စ့ဂ့ၢ် ယကယါဘၣ်ဖုနၤနၤ. ဖးမဲာ်န့ၣ်လဲၤထီၣ်ဝဲကယီကယီကယီလီၤန့ၣ်နၤ ပှၤဖိဒိၣ်ခွါစံၣ်လီၤစံၣ်လီၤစံၣ်လီၤ ဟဲထီၣ်တဂ့ၤ တဘၣ်ဆဲးနၤဘၣ်နၤ. ဖးမဲာ်န့ၣ်နီၤ ခီဖျိလၢပှံအီၣ်တၢ်ဒိၣ်ဒိၣ်မုၢ်မုၢ်လီၤန့ၣ် ကသံၣ်န့ၣ်အိၣ်ဝဲလဲၣ်တဲတဘၣ်ဘၣ် တဲဝဲဒၣ်. လဲၤထီၣ်ဝဲန့ၣ် တဲဝဲဒၣ်တတုၤဟံၣ်ပူၤဒံးဘၣ် ညိလီၤန့ၣ်လၢဟံၣ်ပူၤန့ၣ် တလီၤဆီဒီးစပၤတမ့ၢ်ဘၣ်နီၤ. တကၠိဝဲပှၤခံဂၤန့ၣ် တပလီၢ်သူၣ်တပလီၢ်သးဘၣ်န့ၣ်နီၤ ကိးကၢၢ်ခံဒီးနီၣ်က့တဂၤ တထံၣ်မုာ်မုာ်န့ၣ် ထး ကိးမးအၢ လီၤတဲာ်ဖဲဟံၣ်ပူၤန့ၣ် ပအူတဲဝဲ. လၢဂၤလၢကံၣ်န့ၣ် ကိးကၢၢ်ခံဖဲခိၣ်သၣ်ဃံန့ၣ် ထး ခိၣ်နူာ်ဆံၣ်ဝဲတဝါန့ၣ်တဲဝဲ. ခိၣ်နူာ်ဆံၣ်ဝဲန့ၣ် ဝါတလါန့ၣ် လီၤကြၤဝဲဖဲတၢ်ဒူၣ်ကပၤန့ၣ် လီၤတဲာ်လၢဟံၣ်ပူၤန့ၣ်ကြၤ ဖးမဲာ်န့ၣ်လူၤဃုကွၢ်ကဒံကဒါလီၤန့ၣ်နီၤ ထံၣ်ဝဲဒၣ်တ့တၢ်ဖိတဖျၢၣ်တဲဝဲ. ထံၣ်ဝဲတ့တၢ်ဖိတဖျၢၣ်န့ၣ် ထူလဲလဲနၤ နၢ်ဒံးဖဲန့ၣ် ဖဲဖဲန့ၣ် ပသံးဖဲန့ၣ် အိၣ်ပၠးဒီးထံဖှံထူဒံးနီၤ အိၣ်ပၠးဒီးသံၣ်ခွံခိၣ်ထူဒံးတဲဝဲ. တကးဒံးဘၣ်န့ၣ်နီၤ ပှၤစံညၣ်တဘိၣ်တဆံးဘၣ် တဲဝဲ စံညၣ်လၢညါဝၤသူဝဲတသံးတပၢၤသ့ၣ်တဖၣ်န့ၣ် ဒီဒူၣ်လီၤတဲဝဲ. ပှၤဖးမဲာ်န့ၣ်နၤ ဖၢနုာ်လီၤဖဲတဲကူကတၢၢ်ပူၤန့ၣ်မ့ၢ်နီၤ ခဲန့ၣ်ခးချံလီၤဘၣ်ဘၣ်လီၤန့ၣ်နီၤ ထိလီၤခိၣ်လီၤန့ၣ် ဟးက့ၤက့ၤဝဲလၢကစၢ်တဝီန့ၣ်လီၤ. ဟးက့ၤတုၤလၢကစၢ်တဝီလီၤန့ၣ်နၤ ဘၣ်တဲနီၤ အိၣ်ဝဲဖဲတဝီသးပှၢ်ဟံၣ်န့ၣ် ဘၣ်ဃးလၢန့ၢ်ဝဲတၢ်ထူးတၢ်တီၤ ကျိၣ်ဖိစ့ဖိသ့ၣ်တဖၣ်န့ၣ် တတဲပၠးတဝီသးပှၢ်ဘၣ် ခံမံၤတမံၤဒီးန့ၣ်နီၤ အဝဲအဲၣ်ဒိးခိးကနၣ်ဝဲမ့ၢ်နီၤ. တဝီလၢဆၢလၢ်တဖၣ်န့ၣ်နီၤ မ့ၢ်တၢ်ကကဲထီၣ်သးဒ်လဲၣ်နီၤ ပှၤခံဂၤဒုးမၤသံဝဲသးမိၢ်သးပၢ်ဝံၤန့ၣ် သးစ့ဝံၤလံ. သနာ်က့န့ၣ် ခိးကနၣ်ကွၢ်နီၤ. ပာ်ခူသူၣ်ဝဲမူနီၢ်နီၢ်လီၤ တၢ်ထူးတၢ်တီၤတၢ်စ့န့ၣ်တဲဝဲ ဖးမဲာ်န့ၣ်နီၤ အိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤဒူဝီတဝီဒုးဟဲထီၣ်လံနၤဧၢ ဒီဒူၣ်ဒီထၢနီၤ. ဟဲထီၣ်ဝဲဖဲတဝီကတီၢ်ထံးန့ၣ် ခးပအူထီၣ်ကျိလံ ခးပူထီၣ်တီပျိၤတဲဝဲ. ပအူထီၣ်ဝဲဒ်န့ၣ် ပိာ်ပာ်ပိာ်ပာ်ပိာ်ပာ်နၤ ဝံၤ ဟဲထီၣ်အိၣ်ဂၤ 20 ဘျဲၣ်အံၤနၤ. ဟဲထီၣ်တုၤဖဲတဝီကတီၢ်ထံး တဲဝဲဒ်လဲၣ်န့ၣ် ဟ့ ကွၢ်လီၤသုတဝီသးပှၢ်ဒံး နသုတဝီသးပှၢ်ဟံၣ်ဝဲလဲၣ် တဲပၠးဒ်နၤ. ပှၤဟဲဝဲဒူဟ့ဟ့နၤဧၢ အီပၠးသ့ၣ်မူၤယါဘၣ်သ့ၣ်တဖၣ်န့ၣ်တဲဝဲ. ဟဲထီၣ်ဘျီန့ၣ်နၤ တဝီသးပှၢ်ဒီးကနီၤနီၤကစုကစုန့ၣ် ဖုလီၤဝဲန့ၣ်နၤ. ဒီးဝံသးစူၤဖိဒိၣ်ဧၢ သုဟဲဒၣ်ဒီးခးဒီးကျိဒီးဝၣ်ဒီးယါ တံထံးယၤတဘၣ်လဲၣ် သုတၢ်အံၤ. ခဲန့ၣ်ဘျီန့ၣ် လၢအကျါန့ၣ် အိၣ်ဒီးခိၣ်တဂၤယါ တဲတဘၣ်ဘၣ်နီၤ. ခဲန့ၣ်နဲၣ်ကၠိဃီဒီးတဝီသးပှၢ်န့ၣ် နဲၣ်ကၠိဝဲတဝီသးပှၢ်တီပျိန့ၣ် တဲဝဲ. ဟ့ တဝီသးပှၢ် နဘၣ်တဲအါတဲပ့ၤပိာ်တၢ်နီတကၠိၢ်တဂ့ၤ. နပှၤဒူဖိတဝီဖိန့ၣ်နီၤ လဲၤမၤသံဝဲသးပှၤဒူဖိတဝီဖိလၢတဝီကတီၢ်ထံးခံဂၤ, အခဲအံၤပဃုသ့ၣ်ညါဝံၤလၢာ်လံ, မ့ၢ်ဝဲဒူဖိတဝီဖိလီၤနီၤ. ပှၤတကၠိလီၤနၤဧၢ, ဖးမဲာ်န့ၣ်နၢ်ဟူဝဲအိၣ်ခူသူၣ်ဝဲဃဲဖဲတဝီသးပှၢ်ဟံၣ်ပူၤန့ၣ် တတဲအါတဲပိၢ်တၢ်ဘၣ်တဲဝဲ. ခဲန့ၣ်ဘျီန့ၣ်နီၤ ဖးမဲာ်န့ၣ်တဲထီၣ်ဝဲ ဖးမဲာ်ဝဲလဲၣ်နီၤ တဝီသးပှၢ်တဲထီၣ်ဝဲနီၤ အဝဲအံၤဒီးနမ့ၢ်သ့ၣ်ညါလၢယပှၤဒူဖိတဝီဖိလဲၤမၤသံခူသူၣ်နပှၤဒူဖိတဝီဖိန့ၣ် ဃုထီၣ်ဒ့ ယွ့န့ၢ်န့ၣ် ဖဲလဲၣ်တဂၤလဲၣ်နီၤ. ခဲန့ၣ်ဘျီန့ၣ်နၤ ဝဲလူၤဃုဝဲလံနီၤ, လူၤဃုဝဲပှၤဒူဖိတဝီဖိအါထီၣ်ယံၤ တဝီဒိၣ်မးနီၤ. တဝီသးပှၢ်န့ၣ်တီထီၣ်ဝဲကျိၣ်လံနီၤ, ကျိၣ်သူဖးဒိၣ်လီၤနၤ, တဝီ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  တဝီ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 နၤ, ပှၤတီထီၣ်ဝဲကျိၣ်ဖးဒိၣ်လၢမ့ၢ်ခံပျၢ်သၢပျၢ် ပှၤဒူဖိတဝီဖိဒီး ပျံၤတၢ်ဖုးတၢ်ဟဲဆ့ၣ်နီၤဝဲန့ၣ် သူပာ် လူၤကွၢ်ဝဲတဂၤဝံၤတဂၤ, တဂၤဝံၤတဂၤလီၤန့ၣ် တသ့ၣ်ညါဝဲနီတဂၤဘၣ်တဲဝဲ. နာ်က့န့ၣ်နၤ ထံၣ်ယၤတဘၣ်ဘၣ်နၤ, ခဲန့ၣ်ကွၢ်လိာ်သးယၢ်ခီယၢ်ခီလီၤန့ၣ် တဲခူသူၣ်လိာ်သးန့ၣ်နၤ, ပှၤမ့မ့ၢ်ယၤနၤဒိၣ်ဖုနၤအံၤ, ဘၣ်လီၤတဝီလၢအဂၤဒီးဧါ, တၢ်ကွၢ်ဒီးပှၤမဲာ်ပှၤနါသီၣ်တအိၣ်နီတဂၤဒီး ခဲလီၤန့ၣ်နၤ အဝဲသ့ၣ်န့ၣ် ဆဲးဒူဆဲးဟ့သးဒ်လဲၣ်န့ၣ် တဲဝဲ ကဘၣ်နပှၤဒူဖိတဝီဖိလီၤ, အဝဲအံၤန့ၣ် ပကဘၣ်တၢ်အီၣ်လီးလီၤမးနီၤ, တဝီသးပှၢ်နၤအံၤ ကဘၣ်အီၣ်လီးနၤလီၤ. တဝီသးပှၢ်န့ၣ်တဲထီၣ်ဝဲယံၤနီၤ, အီၣ်လီးပှၤသ့ဝဲလဲၣ်, ပတဝီတမၤကမၣ်သုတဝီနီတမံၤဒီး သ့ဝဲလဲၣ် သ့ဝဲလဲၣ် သ့ဝဲလဲၣ်နီၤ, အဝဲဒုးကဘၣ်အီၣ်လီးနၤလီၤ တဝီသးပှၢ် တသ့ဘၣ်နၤ, တသ့ဘၣ်ဘျီန့ၣ်နီၤ, တၢ်န့ၣ်ဒၣ်အဝဲသ့ၣ်ဟဲထီၣ်န့ၣ် တၢ်အိၣ်န့ၣ်ကျိဝၣ်လီၤနီၤ, ပှၤလံၤဖးဖုးဒၣ်ဝဲသု မ့ၢ်ဘၣ်တဲန့ၣ် လီၤဂာ်တလီၤဆီတမျးဒီး တကၠိဒုး ဖးမဲာ်သ့ၣ်ညါဝဲလံနီၤ, သးမ့ၢ်တအိၣ်ဘၣ်ဒုး ကမၤဖုးပှၤဒူဖိတဝီတဝီသးပှၢ်လီၤနီၤ. ဖးမဲာ်န့ၣ်ညိလီၤလီၤန့ၣ် နထံၣ်ထီၣ်ဝဲလၢဖးမဲာ်လီၤန့ၣ် နကွၢ်ထံကွၢ်ဆးဝဲဖးမဲာ်နၤ, ပှၤတဝီသးပှၢ် သးတၢ်ဆိကမိၣ်မ့ၢ်ကမၣ်ဝဲန့ၣ်နီၤ, ကဘၣ်မ့ၢ်ပှၤတဂၤန့ၣ်ဧါ တဲတဘၣ်ဘၣ်န့ၣ် ပှၤဟဲလၢလီၢ်ခံဂၤန့ၣ်တဲဝဲ ဖးမဲာ်န့ၣ် တဲထီၣ်ဝဲဒ်လဲၣ်န့ၣ် တမ့ၢ်သးဘၣ်, တမ့ၢ်သးဘၣ်နီၤ. တၢ်မ့ၢ်တၢ်တီန့ၣ် တဲအီၤလီၤတၢ်မ့ၢ်တၢ်တီ, တၢ်မ့ၢ်တတီဘၣ်န့ၣ် တဲအီၤလီၤတၢ်မ့ၢ်တတီဘၣ်နီၤ. တၢ်လၢနဟူးတၢ်ဘျၣ်တၢ်န့ၣ်နီၤ တဘၢဘၣ်, တဘၢဘၣ်, တဘၢဘၣ်. ပှၤအဝဲသ့ၣ်ကနၣ်တၢ်န့ၣ်နီၤ လီၤဂာ်ဒ်သိးပကတဲမးနီၤ အဝဲတနၢ်ပၢၢ်ဝဲခီပညီဘၣ်တဲဝဲ. နာ်က့ဖးမဲာ်န့ၣ် တဲဝဲဒ်လဲၣ်န့ၣ်နီၤ အံၤ နသုဟဲလီၤတၢ်အံၤတလီၤဆီ နသုဟဲတမျးတၢ်ဘၣ် ဒီးကျိတဝၣ်ခးပိၢ်ကျိခးပိၢ်ဝၣ်နီၤ. နာ်က့န့ၣ် လၢအကျါန့ၣ် အခိၣ်မတဂၤလဲၣ်နီၤ ပှၤဖးမဲာ်န့ၣ်နၤ ပှၤမုာ်တဃၢယံၣ်လီၤ. ခဲန့ၣ်ဘျီန့ၣ် တဲဝဲဒၣ်နီၤ ပှၤကွၢ်ကၠိဝဲဖးမဲာ်န့ၣ် တဲထီၣ်ဝဲဒ်လဲၣ်န့ၣ် လၢအကျါဂၤန့ၣ် အခိၣ်အသုနီၤ ပျဲပျဲပျဲစဲးဖိတဲဝဲ. အဝဲဟဲဖဲတၢ်မဲာ်ညါန့ၣ် တဲထီၣ်ဝဲဖိဒိၣ်ခွါ နညၣ်ဘီဘီဖိလီၤနီၤ မ့ၢ်ခးသံန့ၣ်သံခီလီၤလီၤနီၤ လီၤကီက့ၤနမုၢ်နံၤမုၢ်သီခါဆူညါဒိၣ်မး တမၤသံနၤဘၣ်. အိၣ်ဖိကဲဖိသၣ်န့ၣ် အိၣ်လၢဖိသၣ်လီၤနီၤ မၤပံာ်ပိာ်တၢ်တဂ့ၤ ပှၤသးပှၢ်စံးတၢ်ဂ့ၢ်တၢ်ကျိၤလံနၤ. မၤပံာ်ပိာ်သ့ဝဲလဲၣ် နတီၢ်ပျိၢ်န့ၣ် ခးကွၢ်ယၤ ကိးခိၣ်ဒဲးမးနီၤ ကကဲထီၣ်သးဒ်လဲၣ်တဲဝဲ. ပှၤဘၣ်လၢမိၢ်ပၠးယံၤတဲဝဲဒၣ် နာ်က့န့ၣ်နၤ ဝဲလၢကျါခံဂၤသၢဂၤန့ၣ် တဲထီၣ်ဝဲဒ်လဲၣ်န့ၣ် လဲၤဖီၣ်န့ၢ်ဖိသၣ်တဂၤန့ၣ်နီၤ လဲၤပာ်အီၤလၢတဝီဃၢၤစဲးဖိ ပခးတီထီၣ်စုဒံးတဲဝဲ. ဖးမဲာ်န့ၣ်နီၤ ဒိးလီၤသးလီၤနီၤ မၤတီထီၣ်စုန့ၣ်လီၤဒံး ဘၣ်နီတမံၤဘၣ်. ပှၤဖးမဲာ်န့ၣ်နၤ အဝဲပှၤကဲဖီၣ်လီၤန့ၣ် တဲထီၣ်ဝဲတလိၣ်ဖီၣ်ယၤဘၣ်, သုကလဲၤပာ်ယၤဖဲလဲၣ်နီၤ ယကစၢ်ကလဲၤအိၣ်လီၤတဲဝဲ. ခဲန့ၣ်နလဲၤအိၣ်လၢန့ၣ်ဖိဒိၣ်တဲဝဲ ဖးမဲာ်လဲၤရဲၣ်သးဃဲနီၤ တဲထီၣ်ဝဲဒ်လဲၣ် ကဲတဝီသးပှၢ် ဝဲဒုးဘၣ်နီတမံၤဘၣ်နီၤ. ပခးတီထီၣ်စုဒီးဖိသၣ်တဂၤဝံၤလီၤန့ၣ် ပကက့ၤလီၤ. သနာ်က့တဝီခံဖျၢၣ်ဒုး ထီဒုၣ်ထီဒါလိာ်သး ပာ်ဒ့ၣ်ပာ်ကမၣ်လိာ်သးတဂ့ၤန့ၣ်ဝံၤလီၤ. ခဲန့ၣ်ဘျီန့ၣ် ပှၤဒူဖိတဝီသ့ၣ်တဖၣ်န့ၣ် နကနိးဒီးကစုစု ပျံၤတၢ်ဖုးတၢ်နၤဧၢ, ဒီးဖိဒိၣ်ခွါဖးမဲာ်ဂၤဒီးဒိၣ်ထီၣ်သီ ဂ့ၤသံဘှါသံနီၤ, ဂ့ၤသံဘှါသံဒီး တၢ်အံၤဒီးလဲၤဒိးသံနီၤသးဒုးလီၤကီက့ၤနီၤ, ပှၤဒူဖိတဝီသ့ၣ်တဖၣ်မၤတဘၣ်ဘၣ်နၤ. တကၠိဖိခးထီၣ်ဝဲဒီးတီပျိၢ်န့ၣ် တဲဝဲအတၢ်ပိၢ်လီၤနီၤ, အတၢ်ပိၢ်နာ်က့သ့ၣ်န့ၣ် ဖးမဲာ်န့ၣ်တဘၣ်နီတမံၤဘၣ် တဲဝဲ. ဝ့ၢ်ကိာ်ပူၤအီၤမးတဂၤ တဂၤတဂၤလီၤန့ၣ် ဖးမဲာ်န့ၣ် အဆ့ကၤတဘ့ၣ်န့ၣ် ညါဒီဘ့ၣ်န့ၣ်ဝဲ, တၢ်တီပျိၢ်ဒုးပှၤမၤန့ၣ်လူၤချံအခိၣ်အါလီၤ ဆ့ကၤညါဝဲသု. ဖးမဲာ်န့ၣ်မုာ်ထီၣ်လံနီၤ, ဃဲလီၤက့ၤဝဲဆ့ကၤညါတဘ့ၣ်န့ၣ်ဘျီန့ၣ် တဲထီၣ်ဝဲဒ်လဲၣ်န့ၣ်, အဝဲဒုးနၤဒီးနၤဝံၤလီၤယၤလီၤနီၤ, သးတမၤသုတၢ်နီတမံၤဘၣ်နီၤ, ကမၤဆါသုတဂၤတထံၣ်လီၤနီၤ, စံၣ်ဒုးနၤဧၢ တဲဝဲပျံၤတၢ်, တဂၤ 10 ဘျဲၣ်န့ၣ်နီၤ. ဖးမဲာ်န့ၣ်တဲထီၣ်ဝဲ စံၣ်မ့ၢ်ပူၤစံၣ်နီၤ, ဖးမဲာ်န့ၣ်လူၤလီၤနီၤ. ဖးမဲာ်န့ၣ်မ့ၢ်တီၢ်ဝဲဖဲတဝီပှၤဒူဖိတဝီဖိအမဲာ်ညါန့ၣ် ဘၣ်ယိၣ်လၢအမံၤကဟးဂီၤယ့တဲဝဲ. အဝဲလူၤဝဲပှၤဂၤ 10 ဘျဲၣ်န့ၣ် စံၣ်လံနီၤ, စံၣ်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 တဲဝဲ, စံၣ်တလၢထီၣ်တဝီတဘိးတယံၤကွၢ်ကၠိတဖျါလၢၤဘၣ်န့ၣ်နီၤ. ဖးမဲာ်န့ၣ်ထုးထီၣ်ဝဲနီၣ်က့တက့တဲဝဲ, လူၤတီဝဲဒၣ်တဂၤတထံၣ်ပၢပၢန့ၣ် တဲဝဲနီၤ, ပှၤကိးပသူကဲကျီန့ၣ် ပှၤဂၤ 10 ဘျဲၣ်တဲဝဲ. က့ၤလီၤစံၣ်ဝဲလၢတဝီပူၤန့ၣ်နီၤ, ဖးမဲာ်န့ၣ်လူၤဖးထီဝဲသ့ၣ်လီၤ တဲဝဲ. လူၤဖးထီဝဲသ့ၣ်လီၤဒီး မ့ၢ်ဘၣ်တဲန့ၣ် ဘၣ်နီၢ်နီၢ်ဒုးက့ၤဒုးပျံၤတၢ်အိၣ်တနီၤနီၤ, သနာ်က့ဒီးဘၣ်နီၢ်နီၢ်ဒုးပျံၤဒုးပျံၤတၢ်ဒၣ်ဝဲတဲဝဲ, သနာ်က့က့ၤဒုးဒီးအိၣ်လၢကစၢ်ကျိၤကစၢ်ကျါန့ၣ်နီၤ. ဖးမဲာ်န့ၣ်ဟးက့ၤထီၣ်ဝဲန့ၣ်လီၤနီၤ, ဟးက့ၤထီၣ်တုၤလီၤမုၢ်ဟါလီၤယ့လီၤတဲဝဲ. ခဲန့ၣ်ပှၤဒူဖိတဝီတဝီသးပှၢ်တဝီဖးဒိၣ်ဒီဖျၢၣ်န့ၣ်နီၤ, ဘၣ်ဃးလၢပယီၤတလၢၤကီးလါတီသူန့ၣ် ပာ်ကဲဝဲဖးမဲာ်လီၤတဲဝဲဒၣ်. ဖးမဲာ် ဖးမဲာ် ဖးမဲာ်နီၤ, ပှၤပာ်ကဲဝဲနၤဒီတဝီန့ၣ်တဲဝဲ အိၣ်ဝဲတဝီသးပှၢ်ဟံၣ်လီၤတဲဝဲ. ယံာ်ထီၣ်ယံာ်ထီၣ်လီၤ ခိးကနၣ်ဝဲန့ၣ်နီၤ တဝီဖိဖျၢၣ်ကမၤဒ်လဲၣ် တဲဝဲ ခိးကနၣ်ယံာ်ထီၣ်ယံာ်ထီၣ်န့ၣ် တဲဝဲဒၣ်နီၤ အဝဲလူၤမၤသံခူသူၣ်ပှၤကညီလၢစ့ပူၤလၢဃုာ်ပူၤ တဲဝဲဒၣ် တဝီဖိဖျၢၣ်န့ၣ် ပှၤယံာ်ထီၣ်ယံာ်ထီၣ်ဒီး ပှၤလဲၤစ့လီၤဒီးပှၤသံတဂၤ ကိာ်ဘိတဲာ်တဲဝဲ ယံာ်ထီၣ်ယံာ်ထီၣ်လီၤပှၤသံတဂၤ ပှၤတအုၣ်တဒီန့ၣ်လီၤဂာ် ပှၤတူၢ်ဆါသးဝဲန့ၣ်တဲဝဲ မ့ၢ်မုၢ်ပှၢ်ဖုပှၢ်ဖိဒံဖိသၣ် ပှၤယံာ်ထီၣ်ယံာ်ထီၣ်လီၤန့ၣ် ပှၤလဲၤလၢဃုာ်ပူၤလၢစ့ပူၤတဘူၣ်လၢၤဘၣ် တဲဝဲ ပှၤလဲၤလၢဃုာ်လၢစ့ပူၤတဘူၣ်လီၤဘျီန့ၣ် တဲဝဲဒၣ်နီၤ ပှၤသံအါ ပှၤသံလီၤဂာ် ပှၤမၤသံခူသူၣ်ပှၤကညီတဲဝဲ ဖးမဲာ်တသ့ၣ်ညါဝဲလံနီၤ အဝဲကဘၣ်မ့ၢ်တဝီဖိတဖျၢၣ်န့ၣ်လီၤ တၢ်ဖံးတၢ်မၤလီၤနီၤ တဲဝဲတဝီသးပှၢ်ဒ်လဲၣ်န့ၣ် ကဲတံၤဧၢ ဘၣ်ကိၢ်ဘၣ်ဂီၤတဂ့ၤနီၤ နာ်က့န့ၣ် နထံၣ်ဘၣ်အစုခံခီၣ်ခံလံမ့ၢ်ယၤ တဲလၢညါန့ၣ်ယဖုန့ၣ် နထံၣ်ဘၣ်အစုခံခီၣ်ခံလံတမ့ၢ်ယၤတဲဝဲ မ့ၢ်လီၤနီၤ တကၠိဘျီန့ၣ်နၤ ဖးမဲာ်န့ၣ်ပာ်လီၤသးလၢကလဲၤဝဲတဝီဖိဖျၢၣ်န့ၣ်ဆၢကတီၢ်န့ၣ် တဲဝဲဒၣ် လၢတဝီခိၣ်ထီၣ်တပၤန့ၣ် ပှၤသးပှၢ်ဟဲလီၤဒီးဘီနီၣ်ထီးတဂၤ တဲဝဲ ပှၤသးပှၢ်ဟဲလီၤဒီးဘီနီၣ်ထီးတဂၤန့ၣ် မ့ၢ်ဘၣ်တဲန့ၣ်နီၤ ဟဲလူၤစးဝဲဒၣ်နီၤ မ့ၢ်သုတဝီသးပှၢ်ဟံၣ်အိၣ်ဖဲလဲၣ် တဲဝဲ ပှၤတဲအီၤဖုဧၢ တဝီသးပှၢ်ဟံၣ်အိၣ်လၢန့ၣ်တဲဝဲ ဖုသးပှၢ်န့ၣ် ဟဲလီၤဝဲန့ၣ်တဲဝဲ အနီၢ်ကီၢ်န့ၣ် မ့ၢ်ဝဲဒၣ်ဖုကွီလီၤနီၤ ဟဲလီၤဝဲကၠီဖု ကၠီဖု ဃိၣ်သဲၣ်ဆူၣ်ဝါဟုတဲဝဲ ဟဲလီၤဝဲလီၤဒီးတုၤဝဲတဝီသးပှၢ်ဟံၣ်လီၤန့ၣ် ထံၣ်ဝဲအလံၤဒီးတဝီသးပှၢ်လီၤနီၤ ဝ့ၢ်တဝီသးပှၢ် သးဖုမုၢ်တဲဝဲ ပှ့ၢ်ဝဲစံၣ်လီၤဝဲဖီဟုအဖုန့ၣ်တဲဝဲ ဖီဟုအဲၣ်ဒိးနၢမူဝဲဖုန့ၣ် ဖုဧၢ ယဆိကမိၣ်သးဒီးတသီခံသီန့ၣ် ယက့ၤထီၣ်လီၤ ဒီးနဟဲလီၤတုၤဘၣ်ပိာ်လီၤလံလီၤ ဖုတဲဝဲ အီၣ်မ့ၤဧါဖုလံ ဒီးအိၣ်မုာ်ဧါနၤ ဒီးသထ့မုၣ်ပှၢ်သထ့ပူပှၢ်မးတဲဝဲ ခဲန့ၣ်ဘျီန့ၣ်နီၤ အဖုန့ၣ်စးထီၣ်ဝဲဘျီဒီး ဖးမဲာ်န့ၣ် မဲာ်ထံလီၤဝဲတဘိ တဘိတဘိ တဝီသးပှၢ်န့ၣ် မဲာ်သၣ်တမုာ်ဘၣ်နီၤ ကဲလီၤဝဲအမဲာ်သၣ်လီၤတဲဝဲ ခဲန့ၣ်ဘျီန့ၣ် တဲဝဲဒၣ်နီၤ ဖုကွီန့ၣ် သံကွၢ်သံဒိးထီၣ်ဝဲအလံၤန့ၣ် ဒ်လဲၣ် မဲာ်ဖုတဲ လီၤဂာ်မဲာ်ထံပျၢ်မဲာ်နိပျၢ်လဲၣ် ခဲန့ၣ်စးထီၣ်တဲပျးဝဲဒၣ်အဖုနီၤ ဘၣ်ဃးလၢသထ့မုၣ်ပှၢ်သထ့ပူပှၢ်န့ၣ် တၢ်ပာ်ဝဲသးကစၢ်ဒံၣ်ကစၢ်ဘိလီၤနီၤ အပျဲၢ်ဒီးကစၢ်န့ၣ် တမျၢ်က့ၤအီၤတဘျီ အပျဲၢ်ဒီးကစၢ်န့ၣ်နီၤ အဆွေအမျိုးန့ၣ် မၤသံက့ၤအီၤနီၤ သထ့မုၣ်ပှၢ်အံၤတဲဝဲ ဝ့ၢ်အဖုန့ၣ်နၤ ဂဲၤထၢၣ်မၤလိာ်တ့ၢ်နၤဧၢ တလိၣ်လီၤဘီနီၣ်ထီးလီၤဘၣ်နၤ နၢ်ဟူအီၤဒ်န့ၣ်လီၤန့ၣ်တဲဝဲ တဝီဖဲလဲၣ်ဖုလံ တဲပျးဝဲဖုတဘျီဖိနၤ တဝီန့ၣ်အဖု တဝီလၢတဝီဆၢလၢ်တဝီဖိဖျၢၣ်န့ၣ်တဲဝဲ အံၤတကးဒံးဘၣ်နၤ ပှၤပျံၤတၢ်ဖုးတၢ်ဒီတဝီလီၤ လူၤမၤသံခူသူၣ်ပှၤညီလၢစ့ပူၤလၢဃုာ်ပူၤနၤဧၢတဲဝဲ ပှၤလဲၤဃုာ်လၢစ့ပူၤတဘူၣ်လၢၤဘၣ် ဖုဧၢတဲဝဲ ပှၤဒူဖိတဝီပျံၤတၢ်ဒီတဝီ တဝီသးပှၢ်န့ၣ်တဲထီၣ်ဝဲမ့ၢ်ဖုဧၢ ဒ်သိးလံၤတဲလီၤ တဲဝဲ ပှၤလဲၤလၢစ့လၢဃုာ်န့ၣ် လူၤမၤသံခူသူၣ်ပှၤညီလၢစ့လၢဃုာ်ပူၤန့ၣ်တဲဝဲ အနီၢ်ကီၢ်န့ၣ် ဝဲလီၤတဝီပူၤတဘူၣ်ဘၣ် ပျံၤဘၣ်နလံၤခွါ တဲတဘၣ်ဘၣ် ကွၢ်အိၣ်ဘၣ် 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 မ့မ့ၢ်ဒ်န့ၣ်ဘျီန့ၣ် ဖုလံၤအဝဲအံၤန့ၣ် နကဘၣ်မၤလၢတၢ်သ့တၢ်ဘၣ်တၢ်သ့ၣ်ညါဖီခိၣ်လီၤ. မၤဖျိဖျိဖျါဖျါတဂ့ၤ. မ့ၢ်မၤဖျိဖျိဖျါဖျါန့ၣ် ပှၤကသ့ၣ်ညါနီၤ အဝဲအံၤဒုးဘၣ်ကိၢ်ဘၣ်ဂီၤတဂ့ၤ ဖုဟဲလီၤတုၤလံနီၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ တဝီသးပှၢ်ဒုးသ့ၣ်ညါဝဲဖုကွီလီၤ. ဖုကွီန့ၣ်ကွၢ်ထီၣ်ဘျးနၤ ကဲ တဝီသးပှၢ်, နသ့ၣ်ညါယစုခံခီၣ်ခံလီၤတမ့ၢ်ယၤ ပူၤကွံာ်န့ၣ်, ပှၤသ့ၣ်ညါလီၤဖုဧၢ, သ့ၣ်ညါလီၤ သ့ၣ်ညါလီၤ, နမ့ၢ်သ့ၣ်ညါန့ၣ် တနၤညါအံၤန့ၣ် ပှၤဒူဖိတဝီဖိန့ၣ် မ့ၢ်စံၣ်လီၤကီးလၢဒ်နီၢ်ဂၤတဂ့ၤအီၤ ထုးထီၣ်ဃီပ့ၤက့ၤကြဲးကိးဘ့ၣ်ဒဲး, သနာ်က့န့ၣ် တၢ်လီၤတူၢ်လီၤဆီမ့ၢ်အိၣ်ထီၣ်န့ၣ် မ့ၢ်စးထံစးကိၣ်တၢ်တဂ့ၤအီၤ, မ့ၢ်မ့ၢ်ဖု မ့ၢ်မ့ၢ်ဖု, ပှၤအၢၣ်လီၤဝဲဖုကွီလီၤန့ၣ်နီၤ, တုၤလၢအီၣ်မ့ၤအီထံဝံၤတဲဝဲမုၢ်နၤယီၤလီၤန့ၣ် ဖုကွီန့ၣ်ကိးသးအလံၤဒီးဖးမဲာ်န့ၣ် လဲၤထီၣ်ဝဲလၢတဝီလၢ်ခီပှၢ်ယီၤပူၤန့ၣ်လီၤ. တကၠိန့ၣ်နၤ ရိးထီၣ်ဝဲတၢ်အူတၢ်ပီလံနီၤ. ဖုကွီန့ၣ်ရိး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 ဝဲတဖျၢၣ်အူလီၤနၤ, ပှၤအလံၤဒုးတရိးဒံးဘၣ်, တကၠိန့ၣ်ကလံၤန့ၣ်ဟဲဝဲကဖီကဖီဖီလီၤန့ၣ်နီၤ. တထံၣ်အမိၢ်လံၤမိၢ်ပှၢ်ဘၣ်, တဲဝဲညိလီၤဒ်န့ၣ် ဘီသိၣ်ဖးဒိၣ်တဒုပြံဘၣ်နီၤ. ကညီဘၣ်ရူၤရူၤနၤ ဘီသိၣ်န့ၣ်တဲဝဲ, ဘျီန့ၣ်နၤ ဖုကွီန့ၣ် တဲထီၣ်ဝဲလံၤဒ်လဲၣ်န့ၣ် ဖုလံၤဧၢ ဖုမၤလိနၤလီၤ, ဖုကလဲၤဆိပာ်စၢၤလီၤနၤ. ပှၤဖုကွီန့ၣ် ညိထီၣ်လၢဘီသိၣ်ဃိန့ၣ် နီၤထီၣ်ဘီသိၣ်လီၤန့ၣ် ခီလီၤဝဲလၢတဝီလၢ်ခီန့ၣ်လီၤ. ဝံၤဖးကွီကွၢ်ဒုးလီၤကမၢကမၣ် sorry နီၤ, ဖးမဲာ်န့ၣ်ကွၢ်ဝဲလီၤကမၢကမၣ်အံၤနၤ. ပှၤဝဲသးပ့ၤနီၣ်ဝဲတစဲးစဲးဖိနၤဧၢ, ပှ့ၤဝဲတိၢ်နီၣ်ဃာ်န့ၣ် ဝဲဆိကမိၣ်ဒၣ်မး, တဲဝဲအံၤဒီး နီၣ်ဝဲလံနီၣ်ဝဲလံနၤ. ပှၤတကၠိဝဲချံးလီၤခီၣ်လီၤန့ၣ် ဝဲရိးလီၤ တဲဝဲ. အဝဲရိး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 ဝဲထုးထီၣ်ဝဲတဘျုးတမီၤ sorry နီၤ, လီၤတဲာ်တစဲးဖိတဘိဒီးဝဲ တချုးလၢကိးဘီသိၣ်ဒံးဘၣ်န့ၣ်နီၤ, အဝဲသ့ၣ်န့ၣ်တ့ပာ်ဝဲဒၣ်တဘျုးအူမုၢ်မုၢ်နီၢ်နီၢ်လံနီၤ, ဘၣ်ဒုးအီၣ်တဘျုးအူဒီးဝဲဘီသိၣ်သ့ၣ်တဖၣ်န့ၣ် ကိးဝဲဘျီန့ၣ်နၤ, ပှၤကၠိလီၤ ကလံၤဟဲထီၣ်လီၤန့ၣ် ဘီသိၣ်ညိလီၤဒုးယ့ၣ် ပရံဒုးယ့ၣ်ဘၣ်နီၤ. ဒုးအီၣ်ဝဲဒၣ်တဘျုးအူန့ၣ် ဒၢးထီၣ်ဘီသိၣ်ဘျီန့ၣ် ခီလီၤက့ၤဝဲလၢတဝီလၢ်ခီန့ၣ်လီၤ. ပှၤတဘျီန့ၣ်ဒုးနၤ တၢ်လၢဖုကွီဒီးလံၤဖးမဲာ်ခံဂၤန့ၣ်နီၤ, နီၤထီၣ်ဝဲဘီသိၣ်ဖးဒိၣ်တဂၤဒုးလီၤန့ၣ်နၤ ညိလီၤတဲဝဲ ညိနညိ ညိနညိ ညိနညိနၤ, ပှၤတကၠိနၤဧၢ ဖးမဲာ်န့ၣ်ကွၢ်ကၠိဖုဖီဖျါဖီဖျါလီၤနၤ. ပှၤတီၤဆူၣ်ထီၣ်ဝဲဘီသိၣ်လံနၤ, ပှ့ၤ, ခံမဲဆူၣ်ဧၢ, လူၤသးဖုခံမဲချုးသုနၤ, ပှၤဘီသိၣ်န့ၣ်ညိဆူၣ်ထီၣ်လီၤ တဲဝဲ, ဒ်အံၤဒ်ဆူၣ်ထီၣ် ဒ်အံၤဒ်ဆူၣ်ထီၣ် ဝံၤ, ဖးမဲာ်န့ၣ် ဘူၣ်ကလီၤတဲာ် ဘူၣ်ကလီၤတဲာ်နၤ, ပှၤဖီဃာ်ဝဲဘီသိၣ်ကိးဘိဃံးဃံးနီၤယ့ၢ်လီၤတဲဝဲ တဘူးတယံၤအီၤလီၤနၤ, ပှၤတၢ်လၢဘီသိၣ်ညိညိချ့ဧဲနီၤ, လဲၤတုၤဝဲဒၣ်ဖဲတဝီဖျၢၣ်န့ၣ် ကတီၢ်ထံးန့ၣ်လီၤနီၤ. လဲၤတုၤဖဲတဝီဖျၢၣ်န့ၣ် ကတီၢ်ထံးလီၤန့ၣ်နၤ, ပှၤတကၠိဖုကွီန့ၣ်နီၤ ဆ့ၣ်နီၤဝဲဃဲ စံၣ်လီၤဝဲဖဲဘီသိၣ် အဝဲဒၣ်အလိၤန့ၣ် အိၣ်ခိးဝဲလံာ်ဃဲနၤ, အိၣ်ခိးဝဲလံာ်ဖျဲၣ်လီၤဒီး အလံာ်ဟဲတုၤနီၤယ့ၢ်လီၤနၤ, ပှၤတကၠိနၤဧၢ ဖးမဲာ်န့ၣ်ညိလီၤဖဲဘီသိၣ်လိၤန့ၣ်ဃဲနၤ, တကၠိနၤဧၢ ဖုကွီန့ၣ် တဲနီၣ်ဝဲအလံာ်ဖးမဲာ်န့ၣ် ကဲဖုလံၤဧၢ, ဖုလဲၤလီၤနဘီသိၣ်ခိၣ်သၣ်ဃံနီၢ်သၢထံၣ်နီၤ, ဖုမၤလိနၤတၢ်သ့တၢ်ဘၣ်န့ၣ်နီၤလီၤမ့ၢ်ဧါ. ပှၤတကၠိပဒိးပဒ့ၣ်ဝဲဒၣ်န့ၣ် ဖုလဲၤဝဲဘီသိၣ်ခိၣ်သၣ်ဃံသၢထံၣ်တဲဝဲ, ဘီသိၣ်ခံဒုန့ၣ်နီၤ ဆ့ၣ်နီၤအိၣ်ဝဲဃဲနၤ, တၢ်အိၣ်ခိးဝဲသ့တဲဝဲ. ခဲန့ၣ်ဖုကွီန့ၣ်တဲထီၣ်ကဲတမံၤတမံၤဂ့ၤန့ၣ်နီၤ ပကလဲၤဝဲလီၤလၢ ပကတဲမးအဝဲ တဝီဖျၢၣ်အညါပူၤဒ်နီၤ လၢတဝီဖျၢၣ်ကိးဒ် ဒီပုၢ်လံၤခံဂၤန့ၣ် ပိာ်သးခံလဲၤဝဲလီၤဖဲတဝီဖျၢၣ်န့ၣ် တဘူးတယံၤဘၣ်လီၤန့ၣ် တဲဝဲဝဲလီၤဝဲတန့ၢ်ဘၣ်နၤ, ပှၤဖုကွီန့ၣ်သ့ၣ်ညါဝဲလံဝဲ. တဝီဖျၢၣ်အံၤဝဲလီၤတန့ၢ်ဘၣ်န့ၣ် ခီဖျိလၢပှၤဂဲၤဝဲတၢ်သ့တၢ်ဘၣ်တၢ်အူတၢ်ပီဖးဒိၣ်မုၢ်နီၤ ပှၤဝဲလီၤတန့ၢ်ဘၣ်နၤ. ဒီပုၢ်လံၤခံဂၤန့ၣ် ဝဲလီၤလဲၤလိၤ ဝဲလီၤတန့ၢ်ဘၣ်နၤ, အ့ၣ် ထံယၤတဘၣ်လဲၣ်နၤ. ကဲဖုလံၤန့ၣ် ဝဲလီၤကွၢ်ထံၣ်နၤ, ပှၤဝဲလီၤန့ၢ်ဘၣ်နၤ ဖုနၤအံၤ ထံယၤတဘၣ်လဲၣ်, တဝီဒုးကွၢ်ကၠိဖျါနၤဖု, ဝဲလီၤဒုးဝဲလီၤတန့ၢ်ဘၣ် ထံယၤတဘၣ်ဘၣ်နၤ. ဂုာ်ကျဲးစၢးဝဲလီၤဝဲကျဲဘိဘိဘၣ်ဆၣ်နာ်က့နီၤ အဝဲဒီဖုလံၤခံဂၤန့ၣ် ဝဲလီၤဝဲတန့ၢ်လီၤနၤ ထိးလီၤခိၣ်ဟးက့ၤဒၣ်လၢဘီသိၣ်န့ၣ်နၤ. ခဲန့ၣ်တဲထီၣ်ဝဲဘီသိၣ်ခံဒုန့ၣ်နၤ, ကဲ ဖးကွီဧၢ, နသုခံဒုနီၤ ဘၣ်ဃးလၢပှၤဂဲၤဝဲတၢ်သ့တၢ်ဘၣ်တၢ်အူတၢ်ပီနီၤ, ခီဖျိလၢမၤအၢမၤသီဝဲတၢ်သ့ၣ်တဖၣ်န့ၣ် နဝဲလီၤအ့ၣ်သံက့ၤဒံးဖးကွီနီၤ. ဒုးအီၣ်က့ၤဝဲဒီးတဘျုးအူတဂၤတမီလီၤန့ၣ်နၤ, ပှၤအကစၢ်ဒုးဝဲလီၤတန့ၢ်ဘၣ်နီၤ. ခီဖျိလၢအတၢ်သ့တၢ်ဘၣ်အိၣ်ဒီးက့ၤ ဖုကွီန့ၣ်နီၤ ဒီးအလံၤဂၤန့ၣ် ပျၢ်လီၤဝဲဘီသိၣ်န့ၣ် ဘီသိၣ်န့ၣ်လဲၤဝဲလီၤန့ၢ်ဃဲဃဲတဲဝဲ. ဘီသိၣ်န့ၣ်လၢလဲၤဝဲလီၤန့ၣ် ညိလီၤဖဲတဝီပူၤလံနၤ, ပှၤခိးကနၣ်ဝဲဖံးအဝဲယ့ၤတဲဝဲ, ပှၤအိၣ်ခိး အိၣ်ခိး အိၣ်ခိးနၤ. တကၠိဖိလၢကလၢာ်လၢတဝီပူၤန့ၣ် ကလၢာ်ထီၣ်လံနၤ, အုဟါ အုဟါဝ့ၢ် ဘီသိၣ် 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 ဘီသိၣ်နၤ. ဝ့ၢ် ဘီသိၣ်အ့ၣ်ဆ့ဆိဖုသးပှၢ်တဂၤအံၤလံ, မၤဒ်လဲၣ်, ဘီသိၣ်ကညီၤသီၣ်မးရူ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 နၤတဲဝဲ. ပှၤတကၠိဖိနၤဧၢ ပှၤဒူဖိတဝီသ့ၣ်တဖၣ်န့ၣ်နၤ ကလၢာ်ဝဲတဖံးအဟူလီၤနၤ, ကလၢာ်က့ၤဝဲပူၤဂၤ ပူၤဂၤ ပူၤဂၤနၤ. ဖုကွီဒီးအလံၤခံဂၤန့ၣ်နၤ ဝၤကံၣ်လီၤဆ့ၣ်နီၤအိၣ်ခိးဝဲဃဲတဲဝဲ. အိၣ်ခိးဝဲတဖံးအလီၤနၤ ဘီသိၣ်န့ၣ်ဟးက့ၤလံတဲဝဲ. ဘီသိၣ်န့ၣ်ဟးက့ၤဝဲဘူးထီၣ် ဘူးထီၣ် ဘူးထီၣ်ကွၢ်ထံၣ်န့ၣ်နၤ ဘီသိၣ်အ့ၣ်ကၠီၤဝဲဒၣ်နီၤ ပှၤတဂၤန့ၣ်တဲဝဲဒၣ် မ့ၢ်တၢ်အူတၢ်ပီသရၣ် မ့ၢ်ပှၤသ့ပှၤဘၣ်ဒုးတဲတဘၣ်ဝဲနၤတဲဝဲ. ဟးက့ၤတၢ်အၢၣ်လီၤဝဲဘၣ်ဒၣ်ဖဲဖုကွီခီၣ်ထံးန့ၣ်ဃဲနၤ. ယံၤဖုလံၤ ပှၤတဂၤအံၤလီၤနီၤ ကဘၣ်မ့ၢ်ပှၤဂဲၤတၢ်အူတၢ်ပီန့ၣ် ပှၤတဂၤအံၤလီၤနီၤ အဝဲခိၣ်တိခါန့ၣ် ပလဲၤဝဲလီၤတဝီပူၤတန့ၢ်ဘၣ်မးနီၤ. ခီဖျိလၢဝဲအိၣ်ဆိးတံၢ်ဃာ်ပှၤနီၤ. အဃိန့ၣ် တၢ်သ့တၢ်ဘၣ်အံၤ နကဘၣ်မၤလၢတၢ်သ့တၢ်ဘၣ်တကီး တၢ်သ့တၢ်ဘၣ်လီၤဖုလံၤ နာ်က့န့ၣ်နီၤ ဘၣ်ဃးလၢထိဆဲးခးဒုး ပှၤသ့ၣ်တဖၣ်ဒုး မၤဝဲတန့ၢ်ထဲန့ၣ်တၢၤဘၣ်မးနၤ. ခဲန့ၣ်ဘျီန့ၣ်နီၤ ဖုကွီန့ၣ်ကွၢ်လီၤဃဲ ဃဲဃဲ ပှၤတဂၤန့ၣ် မ့ၢ်ဝဲတၢ်အူတၢ်ပီသရၣ်လီၤနီၤ. အဝဲဒုးမၤတဘၣ်ဘၣ်ဖုလံၤ ခဲမုၢ်ဆ့ၣ်မး ပကဘၣ်ဟဲလီၤကွၢ်ဝဲဒၣ်နီၤ. မုၢ်မဲဝါလါမဲဝါအီၤမး ခဲအံၤဒုးဘၣ်လၢတၢ်ပံးပိာ်အဆၢကတီၢ်မုၢ်နၤယိာ် အဃိန့ၣ် စီၤသူဧါ စီၤဝါဒုး ပကွၢ်တဖျါခဲလၢာ်ဘၣ်နီၤ. ပကဲလီၤသံကွၢ်သံဒိးကွၢ်ခဲမုၢ်ဆ့ၣ်တနံၤနီၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ အဝဲသ့ၣ်န့ၣ် တၢ်က့ၤဝဲတၢ်အူတၢ်ပီသရၣ်ဖဲတၢ်ကပၤန့ၣ်နီၤ. ခဲန့ၣ် ပဒိးပဒ့ၣ်ဝဲဒၣ်ဖၠါလီၤန့ၣ် ဒၢးထီၣ်ဘီသိၣ်န့ၣ် က့ၤထီၣ်က့ၤဝဲလၢအဝဲသ့ၣ်တၢ်လီၢ်တၢ်ကျဲန့ၣ်လီၤနီၤ. က့ၤထီၣ်က့ၤဝဲလၢအဝဲသ့ၣ်တၢ်လီၢ်တၢ်ကျဲဘျီန့ၣ်နၤ ပှၤတကၠိရိၤပျၢ်က့ၤဝဲဘီသိၣ်တၢ်အူတၢ်ပီန့ၣ်နီၤ. ခဲန့ၣ်ဘျီဒုးအီၣ်က့ၤဝဲဒီး တဘျုးအူတဂၤတဘီလီၤန့ၣ် နီၣ်က့ၤက့ၤဝဲဘီသိၣ်န့ၣ်လီၤ. နီၣ်က့ၤက့ၤဝဲဘီသိၣ်လီၤ ဘီသိၣ်န့ၣ်က့ၤထီၣ်လၢပှၢ်ပူၤန့ၣ်လီၤ. မၤဒီး ဒီဖုလံၤခံဂၤန့ၣ် ထိးလီၤခိၣ်လၢတဝီပူၤန့ၣ်က့ၤလီၤတဲဝဲ. က့ၤလီၤဘျီခီလၢတဝီသးပှၢ်ဟံၣ်န့ၣ်နီၤ ပှၤမံဒုးပှၤမံပူၤဒၢးပူၤဒၢးလံ တဲဝဲဒၣ် ဘူးထီၣ်လၢပှၤဖီမုၢ်လံနီၤ. နာ်က့သ့ၣ်န့ၣ် တဲဝဲတဝီသးပှၢ်န့ၣ်တမံဒံးဘၣ်နီၤ. တဝီသးပှၢ်န့ၣ်အိၣ်ခိးကွၢ်တၢ်ဃဲလီၤနီၤ. တၢ်လၢတၢ်ဒီဖုလံၤခံဂၤကမၤဝဲဒ်လဲၣ်နၤ. တၢ်ဝဲသ့ၣ်အိၣ်န့ၣ်တဝီဒိၣ်လီၤညါနီၤ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ ဖုကွီဒီးလံၤဖးမဲာ်န့ၣ် က့ၤထီၣ်တုၤဝဲတဝီသးပှၢ်ဟံၣ်လီၤန့ၣ်နၤ ပှၤတဝီသးပှၢ်ကွၢ်လီၤဝဲ ဒီးဖျီ ဖုကွီဟဲက့ၤတုၤလံမုၢ်, ဖုဟဲက့ၤတုၤလံနၤဖုလံ, ဒီးကၠီလီၤဖု, မၤသးယဲလဲၣ်, ကးထံကးကိၢ်တၢ်တဂ့ၤဖုဒဲခဲမုၢ်ဆ့ၣ်မးနီၤ ပကအဝဲဒၣ်လဲၤကွၢ်ကွၢ်လၢတဝီဆၢလးတဘျးဖိတဲဝဲ. ခဲန့ၣ်ဘျီန့ၣ် က့ၤထီၣ်ဝဲဖဲဟံၣ်ပူၤန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဆၢကတီၢ်န့ၣ်နီၤ တလၢာ်ဒီးပယီၤဒီးကီၤလၤသ့ၣ်တဖၣ်န့ၣ်နၤဧၢ တဲဝဲဒၣ် သနာ်က့န့ၣ်နၤ အိၣ်ဒုးအိၣ်တအါန့ၣ်သးပှၤကညီနၤ ဘံဘူစၢၤသၢဒီးယ့ၣ်တဲဝဲ, ဟဲတဘျီဃီလၢတဝီသးပှၢ်ဟံၣ်န့ၣ်နၤ ဟဲတဲဒၣ်နၤ, ဟဲဝဲဘူးထီၣ်ဘူးထီၣ်တဲဒၣ်သီၣ်နံၤနူၤ နံၤနူၤနံၤနူၤ, ဟဲတုၤကဲလီၤနၤ ကိးကွၢ်ဝဲတဝီသးပှၢ်ယါန့ၣ်သုနီၤ, ဒုးဖျီတဝီသးပှၢ် တဝီသးပှၢ်အိၣ်ဝဲတဲဝဲ, တဝီသးပှၢ်အိၣ်မုၢ်, အိ ကလဲၤထီၣ်တဲသကိးနၤစဲးဖိနၤ တၢ်ဂ့ၢ်အိၣ်နၤစဲးဖိနၤ တဝီသးပှၢ်ဘၣ်ကသ့ဧါနၤတဲဝဲ, အိ သ့လီၤသ့လီၤတဲဝဲ လဲၤထီၣ်ဝဲန့ၣ် ဒီဒူၣ်ဒီထၢန့ၣ်တဲဝဲဒၣ် တလၢၤပံၤယီၤကီးလါသ့ၣ်တဖၣ်န့ၣ် ဆ့ၣ်နီၤဝဲဃဲနၤ, ပှၤတဝီသးပှၢ်တမ့ၢ်ဘၣ်အံၤဒီး ဟဲဒၣ်တဘျီညါဒုး ကရၢကရိသးဒုး, သနာ်က့အိၣ်တဘျုးဂၤညါနၤ အဲၣ်ဒိးတဲသကိးဒၣ်ဒုး တမ့ၢ်တၢ်ဂ့ၢ်နီတမံၤဘၣ်. ဘၣ်မနုၤဃိလဲၣ်န့ၣ်ဒီး တဝီန့ၣ် ဘၣ်ဒီးတၢ်အၢတၢ်သီတၢ်လၢတဂ့ၤတဝါအိၣ်မ့ၢ်မ့ၢ်ဧါ တဲဘၣ်ဘၣ်နီၤ, သနာ်က့နၤအံၤ နကဲတဝီသးပှၢ်အံၤ ထံးခးအံၤဆၢမးနီၤ ခံးဒူခံးတဝီနၤ, မ့ၢ်သ့မ့ၢ်ဘၣ်န့ၣ်နီၤ ကတီၢ်ထီၣ်က့ၤဝဲတဝီသးပှၢ်လၢတၢ်တဂၤကကဲအံၤ ဒုးနဲၣ်ဝဲဖုသးပှၢ်ဖဲန့ၣ်တဂၤဒီးယ့ၣ်တဲဝဲ, သနာ်က့အညၣ်ဘီန့ၣ် ဖုကွီတယဲၢ်ဖိ ခဲဘျီန့ၣ်နၤ ဖုကွီန့ၣ်ကွၢ်လီၤဃဲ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 နီၤ, နသုတဝီသးပှၢ်ဒီး သူၣ်ဂ့ၤသးဝါတဘၢဘၢန့ၣ် သုတီၢ်တဝီသးပှၢ်ဒီးအံၤဒီး, မၤလီၤယလီၤ ထံးခံးတဝီယလီၤ ခံးဒူခံးတဝီယလီၤ, တၢ်လၢတၢ်ကဲထီၣ်သးပူၤကွံာ်သ့ၣ်တဖၣ်န့ၣ်နီၤ တမ့ၢ်လၢတဝီခံး ခံးထဲးတဝီတမ့ၢ်ဘၣ်. ဘၣ်မနုၤဃိလဲၣ်, ခီဖျိလၢပှၤဟဲကူၣ်အၢကူၣ်သီသုဒူဖိတဝီဖိ, ပှၤဟဲမၤသံမၤပှၢ်သုဒူဖိတဝီဖိ ပှၤကွၢ်သုတမုာ်ဘၣ်. တၢ်သ့ၣ်တဖၣ်န့ၣ်လီၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ် တဘၣ်ဆဲးတဝီသးပှၢ်ဘၣ်. တဝီသးပှၢ်န့ၣ် အိၣ်လၢကစၢ်ကျိၤကစၢ်ကျါလီၤ. ကဲတဝီသးပှၢ်ဒီးဖးယံာ်လံဒီး, ပှၤကၠိနၤဧၢ လၢအကျါန့ၣ် ကထၢၣ်မၤရီနၤ, ပှၤကီၤလၤဖးဘ့ၣ်တဂၤနၤဧၢ ခါဆူၣ်လီၤဖးထီနၤ, ပှၤဝဲနံၤဝဲဘၣ်ဝဲ, ဝဲဖိးလီၤခါဆူၣ်ဃဲ ဃဲဃဲဃဲနီၤ. အဝဲအံၤဒုး ပတဝီသးပှၢ်ဒုး ပတဲဆံးဆံးလီၤနီၤ ပတစဲးဘၣ် ပတစဲးဘၣ်နီၤ. ဘၣ်မနုၤဃိလဲၣ်, အဝဲဒုးကဘၣ်ခွဲးဖးထီၣ်သးလီၤနီၤ. သနာ်က့န့ၣ်နီၤ ဘၣ်ဃးလၢပှၤကညီဖိန့ၣ်နီၤ ဟးထီၣ်က့ၤဝဲတဝီဖျၢၣ်အံၤခဲလၢာ်ခဲဆ့, ဟးထီၣ်ဘျီန့ၣ်နီၤ ပကအိၣ်သူၣ်လီၤက့ၤပသးလၢ ပယီၤတလၢၤကီၤလၤဒုးလီၤဆီဆီလီၤ. ပှၤကညီန့ၣ်အိၣ်ဒၣ်လီၤဆီဆီလီၤ. နာ်က့ပလိၣ်ဘၣ်ဒ်န့ၣ်, ပတလိၣ်ဘၣ်လၢပှၤကညီဘံဘူစၢၤသိလၢပကျါဘၣ်နၤ. ပှၤဖုကွီန့ၣ် ကနၣ်တၢ်တဘၣ်နၢ်ဘၣ်နၤဧၢ ဖုကွီန့ၣ် ကထၢၣ်မၤရီနီၤ. အဝဲအံၤဖဲတဝီတဖျၢၣ်အပူၤအံၤန့ၣ်နီၤ ကီၤလၤပယီၤတလၢၤသ့ၣ်တဖၣ်န့ၣ် အိၣ်စးန့ၢ်ပှၤကညီဒံး. ဘၣ်ဃးလၢကီၤလၤတလၢၤပယီၤန့ၣ်နီၤ စံၣ်ထီၣ်က့ၤဖဲတဝီဖျၢၣ်အံၤခဲလၢာ်ခဲဆ့နီၤ. ဘၣ်ဃးလၢပှၤကညီဖိမ့ၢ်စံၣ်ထီၣ်န့ၣ် ပှၤကညီဖိစံးလီၢ်ပှဲၤလီၢ် တၢ်ဖိတၢ်လံၤကျီၢ်ပနၢ်မတၤအိၣ်တ့ၢ်ဒီဒူၣ်လီၤ. ပှၤကညီဖိမ့ၢ်ပျီလီၢ်ပျီကျဲန့ၣ် အိၣ်တ့ၢ်က့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် သုကဟံးသု သုဆိကမိၣ်ယါန့ၣ်ဧါ. ပှၤဖုကွီန့ၣ်နၤ မဲာ်သၣ်ကိၢ်လီၤနၤ ပှ့ၤ ကီၤလၤဖးဘ့ၣ်နၤ ဖိးလီၤခါဆူၣ်နၤ တဖိးဝဲဖုကွီလံနၤ လၢတဖိးဝဲဖုကွီ ဖုကွီတဖိးအံၤလီၤနၤ. ပှ့ၤထိလီၤလံ တဲဝဲဒၣ်ဖဲတဝီသးပှၢ်ဟံၣ်ပူၤန့ၣ်နၤ ပှ့ၤ ဖးမဲာ်န့ၣ် ကနၣ်လၢအဖုယါဒီးယါအံၤလီၤ. ထိလံနၤ အၢ တဲဝဲသီၣ်ပံၤပူၤပာ်န့ၣ်နၤ ထိထိအုအါ ဖဲတဝီသးပှၢ်ဟံၣ်ပူၤန့ၣ် ဝ့ၢ်တကၠိဖိနၤဧၢနၤ ပှၤကညီဟဲဟဲတလၢၤဟဲဟဲပယီၤဟဲနၤ ဝ့ၢ်တကၠိဖိလၢကဲထီၣ်သးပှၤကညီတလၢၤပယီၤသ့ၣ်တဖၣ်န့ၣ် တဲဝဲနၤ ထိဖှိၣ်ထီၣ်သးဒီဖှဲးဒီဖှဲးတဲဝဲ ထိဖှိၣ်ထီၣ်သးဒီဖှဲးဒီဖှဲးသးလံန့ၣ်က့ၤန့ၣ် နာ်က့ၤသ့ၣ်န့ၣ်နီၤ စးထီၣ်ဖဲန့ၣ်ဖုကွီန့ၣ်နၤ တဲထီၣ်ဝဲဒ်လဲၣ်န့ၣ် အဝဲဒုးမၤတဘၣ်လၢၤဘၣ် တဝီသးပှၢ်ဧၢ တၢ်ဖံးတၢ်မၤအိၣ်ဒုးပကဘၣ်မၤလီၤ. ဖုကွီဒီးလံၤဖး မဲာ်က့ၤလူၤထိစီၤဝဲ တဲဝဲနၤ ပှၤဘၣ်တထံၣ်တဒု တထံၣ်တဒု တထံၣ်တဒုနၤ ပှ့ၤတကၠိဖိဒီးပယီၤတလၢၤသ့ၣ်တဖၣ်န့ၣ် ကၠီၤလၢဃဲၤလၢကွၢ်နၤ ဝ့ၢ်ကျီပှၤကညီန့ၣ်သံဘျုးဂၤညါနၤ ဝ့ၢ်ဖုကွီကနၣ်ဝဲတလိၤညါလီၤနၤ ဖုကွီန့ၣ်ဖုထီၣ်ဝဲဒၣ်လၢ တဝီသးပှၢ်ဟံၣ်ပူၤန့ၣ်ဆဲးနၤ ကွၢ်ကဒံကွၢ်ကဒါနၤ တဝီသးပှၢ်န့ၣ် ဘျးလီၤဝဲအနးဖဲ ပကတဲမးနီၤ ဟံၣ်ကပၤတဘ့ၣ်တဲဝဲ တ့ဝဲဒၣ်ကျိဖးဒိၣ်ဖျၢၣ်နီၤ ဒ်သိးပှၤကညီလၢခံလၢပျၢၤသ့ၣ်တဖၣ်န့ၣ်မးနီၤ အဝဲသ့ၣ်န့ၣ်ဘျးလီၤဝဲဒၣ်နးဖဲဟံၣ်ကပၤ တီၢ်ပျိၢ်ဝဲဟံၣ်ကပၤမုာ်မးဒၣ် အိၣ်ဒီးကျိသ့ၣ်တဖၣ်န့ၣ်ဝဲ ထုးထီၣ်နးတဘ့ၣ်နၤဧၢ ဝ့ၢ် ဖျီၣ်ဖုကွီ ဟ့ ကးထံကးကိၢ်တၢ်တဂ့ၤ တဝီသးပှၢ် ပှၤကျီသံန့ၣ် ပှၤဒူဖိတဝီလၢန့ၣ် ကွၢ်မးတဘူၣ်ဘၣ်နၤ ဖုကွီညိလီၤနၤ လူၤကွၢ်န့ၣ်လၢတလၢၤပယီၤနၤ မၤသးမဲာ်သၣ်ခွဲးဆါခွဲးဆါသ့ၣ်တဖၣ်န့ၣ် ဖုကွီကျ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 ီမးတဖျါဘိနၤ ဝ့ၢ် ကီၤလၤတလၢၤဒုး ပယီၤကနၣ်ဝဲတလိၤညါလၢၤဘၣ်နၤဧၢ ဟိဟိဖုဧၢ ပှဲၤဘၣ်လံ ပှဲၤဘၣ်လံ ပှဲၤဘၣ်လံဖု အဝဲအံၤန့ၣ်ဖုဧၢနီၤ မ့မ့ၢ်ဘၣ်ပျီဒီး ပကပျီဒၣ်ဝဲနၤ မ့ၢ်ဘၣ်သူၣ်လီၢ်သူၣ်ကျဲန့ၣ် ပကသူၣ်လီၢ်သူၣ်ကျဲဒၣ်ဝဲ ခဲမုၢ်ဆ့ၣ်န့ၣ် သုကဘၣ်ဟးထီၣ်ကိးဂၤဒဲးလီၤနီၤ အံၤ ဘၣ်ဃးလၢယကျီသံပှၤညီသ့ၣ်တဖၣ်အံၤန့ၣ် တွံၢ်ထီၣ်ကၠိကိးကိးဒဲး တကူးမးပာ်တ့ၢ်ဝဲဒူပူၤတဝီပူၤတဂ့ၤ ဘၣ်မနုၤဃိလဲၣ်နီၤ ပဝဲဒုးပအဲၣ်တၢ်မုာ်တၢ်ခုၣ်တၢ်ယိာ်တၢ်ယိာ်တၢ်တီတၢ်လိၤတၢ်ဘျၢလီၤ. ခီဖျိလၢသုသ့ၣ်တဖၣ်အံၤ တအဲၣ်ဝဲတၢ်ယိာ်တၢ်တီတၢ်လိၤတၢ်ဘျၢဘၣ် ခွဲးဆါတၢ် တကးဒံးဝဲနီၢ်ကံၣ်နီၢ်လဲၤနၤနၤ သနာ်က့ဒုးပမၤတကဲဘၣ်နီၤ ခဲမုၢ်ဆ့ၣ်ဒုး သုကဘၣ်ဟးထီၣ်ကိးဂၤဒဲးလီၤဝဲ မ့ၢ်ထံၣ်သုဒုး လဲၤဃုာ်ဒီးဖိဒံဖိသၣ်ဒုးမၤသံပျီနၤ ဝ့ၢ်တလၢၤပယီၤသ့ၣ်တဖၣ်န့ၣ် တဲဝဲပအိၣ်န့ၣ်မးနီၤ အိၣ်ဒုးအိၣ်လၢအသးပှၤကညီဘၣ် တဲဝဲတနၤဃီဃီန့ၣ် ခီဖျိလၢပျံၤတၢ်ဖုးတၢ်လီၤန့ၣ်နီၤ သုးလီၤအသးလၢ မုၢ်နုာ်ကလံၤထံးတက့ၢ်န့ၣ်လီၤ. ပှၤပျံၤဘၣ်ဝဲဖုကွီ ဖုကွီ ဖုကွီနီၤ ပှၤလၢန့ၣ်နၤဧၢ မ့ၢ်ဘၣ်တဲလၢအဖုၣ်န့ၣ်နီၤ ဖးမဲာ်န့ၣ်နၤ ကွၢ်ဃီၤဝဲဖုဘျါနၤ ဒီးဖျီၣ်ဖုလၢစ့ၣ်ဖိထီၣ်လီၤဒီးတၢ်လီၤမၢ်လၢာ်လံမး ပှဲၤကဲလံ ပှဲၤကဲလံဖုလံ တၢ်ဒိးအီၣ်မံၤမး, အိၣ်လီၤဆီဆီပှၤကညီဘၣ်န့ၣ် မုၢ်ဒိၣ်စဲးဖိဒီး, တၢ်လၢပယီၤတလၢာ် တီသူသ့ၣ်တဖၣ်န့ၣ် တၢ်တဲအါမးဖုလံတဲဝဲ က့ၤနီၢ်ဆံၣ်နီၤ အိၣ်ဘူးဝဲဖဲတဝီသးပှၢ်ဟံၣ်န့ၣ်ဃဲနၤ ပှ့ၢ်တကၠိပှၤကညီနီၤ, ပှၤကညီဖိလဲၤလဲၤနၤဧၢ, ဖဲတဝီသးပှၢ်ဟံၣ်ပူၤန့ၣ်နၤ ပှၤဘံဘူကၠီၤသၢပာ်နၤဧၢတဲဝဲ. ခံန့ၣ်ဘျီန့ၣ်နီၤ တဝီသးပှၢ်န့ၣ် ဆိကမိၣ်တၢ်တုၤယံၤဒီးနီၤ တဲထီၣ်က့ၤဝဲဒ်လဲၣ်န့ၣ် ကဲ ဖုခိၣ်ဧၢ အဝဲဒုးကဲထီၣ်သးဒ်လံနီၤ, ပပှၤဒူဖိတဝီဖိဒီးသံထီၣ်ယံၤနီၤ, ပယီၤတလၢာ်သ့ၣ်တဖၣ်သံထီၣ်ယံၤနီၤ, နာ်က့သ့ၣ်န့ၣ် တၢ်ခါဆူညါကပိာ်ထွဲထီၣ်သးခံလၢလီၢ်ခံ, တၢ်ကီတၢ်ခဲမ့ၢ်ကဲထီၣ်သးဒုးဘၣ်မၤတၢ်ဒ်လဲၣ်, နသးဒုးပှၤမၤသးသူၣ်တမုာ်သးတမုာ်ဘၣ်တဝီသးပှၢ်နၤ အဝဲအံၤန့ၣ် အဝဲတဝီသးပှၢ်နီၤ သးက့ၤကွၢ်ဖးနၤဒ်အံၤနီၤ ဘၣ်ကိၢ်ဘၣ်ဂီၤတဂ့ၤ. မၢလီၤနပှၤဒူဖိတဝီသ့ၣ်တဖၣ်န့ၣ်နီၤ ကျ့ထီၣ်ဃဲၤတီပျိမ့ၢ်အိၣ်န့ၣ် ကၠီၤထီၣ်တီပျိန့ၣ်, နာ်က့န့ၣ်နၤ ဘၣ်ဃးလၢ အိၣ်ခိးဒူအိၣ်ခိးတဝီဃၢၤန့ၣ် တဂၤလၢကလဲၤကလဲၤအိၣ်ခိးတဂ့ၤန့ၣ်ဝံၤလီၤ. အဝဲမ့ၢ်ဘၣ်ဒုးဒုးလီၤနီၤ တၢ်ကီတၢ်ခဲတအိၣ်ဘၣ်တဲဝဲ အဝဲသ့ၣ်န့ၣ် တဲနီၣ်သးဘၣ်နၢ်ဘၣ်နၢ်ယီၤန့ၣ်ဒီး တုၤလၢမုၢ်ဆ့ၣ်ဝီနံၤန့ၣ်ဒီး တလၢာ်ပယီၤသ့ၣ်တဖၣ်န့ၣ် ဟဲတွံၢ်က့ၤဝဲအပှၤဒူဖိတဝီအကၠိလၢအိၣ်တ့ၢ်သ့ၣ်တဖၣ်န့ၣ်ဝဲ, ကနာ်က့ဒီး ပှၤတမၤဝဲသ့ၣ်နီတမံၤယဲဘၣ်နီၤ. ခဲန့ၣ်တွံၢ်ဝဲကၠိမတၤဝံၤလၢာ်လီၤန့ၣ်နီၤ အိၣ်တ့ၢ်က့ၤလၢပှၤကညီကၠိသ့ၣ်တဖၣ်န့ၣ် ပှၤစိာ်သီမၤဂ့ၤမၤဝါ ဘၣ်တဲလၢဖုန့ၣ်နီၤ တၢ်တနၤဃီဃီန့ၣ်ပှၤခိး တနံၤဃီဃီန့ၣ်ပှၤခိးလီၤက့ၤဝဲဖဲလီၤတဲဝဲ, ဖဲတၢ်သွၣ်ခိၣ်န့ၣ်မ့ၢ်နီၤ တၢ်သွၣ်ခိၣ်တဘ့ၣ်န့ၣ်ဖးဒိၣ်ဖိညါတဲဝဲ ခဲန့ၣ်ဘျီန့ၣ်နီၤ ဖုကွီၢ်န့ၣ် ကွၢ်ဃီၤက့ၤဝဲတဝီသးပှၢ်န့ၣ် တဝီသးပှၢ်ဧၢ ဘၣ်ကိၢ်ဘၣ်ဂီၤဆိကမိၣ်ဆိကမးတၢ်နီတမံၤတဂ့ၤနီၤ ခဲအံၤပတၢ်လဲၤအိၣ်တကၠိဖိန့ၣ်နီၤ, သးန့ၣ်သးလံၤန့ၣ် ကဘၣ်လဲၤလီၤလၢတဝီဆၢလၤတဝီဖိဖျၢၣ်န့ၣ် ကလဲၤကွၢ်ကွၢ်တဘျးဖိတဲဝဲ. ခဲန့ၣ်ဘျီန့ၣ်ဒၣ် ဖုကွီၢ်န့ၣ်နီၤ တဲလိာ်သးဒီး တဝီသးပှၢ်ဘၣ်နၢ်ဘၣ်နၢ်န့ၣ် ကိးသးဒီးလံၤလီၤန့ၣ် လဲၤလီၤလၢတဝီဆၢလၤန့ၣ်တဲဝဲ လဲၤလီၤ ဒီပုၢ်လံၤဟံၣ်တဲဝဲ လဲၤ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 နၤ ပှၤလဲၤတုၤဝဲဒၣ်လၢတဝီဖိဖျၢၣ်န့ၣ်လီၤန့ၣ်နၤ ပှ့ၢ်ပှၤဒူဖိတဝီဖိသ့ၣ်တဖၣ်န့ၣ် တဂၤမးစံၣ်လီၤတဘူၣ်ဘၣ်နၤ, ထံၣ်ထီၣ်ဝဲဖုကွီၢ်ဒီးလံၤန့ၣ် တဂၤဂၤကိာ်ပူၤအီၣ်, ခံဂၤဂၤဂၤကိာ်ပူၤအီၣ် တဲဝဲဒၣ်, လီၤဂာ်ပျံၤနၢ်ဖုးဒၣ် ဟံၣ်အိၣ်ဖျၢၣ် 10 ဘျဲၣ်ဘျဲၣ်လီၤ တဲဝဲ ဖုကွီၢ်န့ၣ်လဲၤလီၤတုၤဝဲဖဲန့ၣ်ဃဲနၤ သံကွၢ်သံဒိးထီၣ်ဝဲဒ်လဲၣ်န့ၣ်, ဒီးဖျီၣ်ဖုလံၤ သုတၢ်အံၤ အိၣ်မးဘှ့ၣ်ဘှ့ၣ်ဘှီၣ်ဘှီၣ်နၤ သုတဝီဖျၢၣ်အံၤနၤဧၢ လီၤဂာ်ဒ်သိးပှၤစံၣ်လီၤကီးလၢဒ့ဘၣ်နၤ ကလဲၤခီလဲၣ် ဖုတဲ, သုတဝီဖျၢၣ်အံၤနၤ လီၤသညုၣ်သယိနမျိုးယဲနၤ, ပှၤလၢအကျါတဂၤန့ၣ်ဒီး မ့ၢ်ဝဲတၢ်လံၤမုၣ်ဖိ တဲဝဲဒိၣ်တၢ်ဂ့ၤမးနၤ အိၣ်ဒီးဖံခံဂၤလီၤတဲဝဲ, ကွၢ်ဝဲဖုကွီၢ်န့ၣ်နၤ, ဧၢဖုဧၢ, လ့ၣ်လ့ၣ်ဖုလ့ၣ်, ပှၤတကၠိလီၤဒီးဖုကွီၢ်န့ၣ်လဲၤဝဲန့ၣ်တဲဝဲ, ဒီးလံၤန့ၣ်နၤ, လဲၤဝဲဘူးထီၣ်ဘူးထီၣ်ဘူးထီၣ်ဒီးဖျီၣ် ဖုလံၤတဲဝဲ, ဟဲထီၣ်လၢဟံၣ်ပူၤအံၤဖုဧၢ ပှၤဒူဖိတဝီသ့ၣ်တဖၣ်ပျံၤတၢ်ဒီတဝီနၤ, မနၤကဒီးတၢ်ကဲထီၣ်သးခဲအံၤဒုး လၢပူၤက့ၤတထံၣ်ဘၣ်နီတဘျီဘၣ်ဖုဧၢတဲဝဲ, တၢ်ဒုးမတၤဒုးကဲထီၣ်သးလဲၣ် ဖုလံၤမုၣ်, ဟဲထီၣ်ဖဲတုၤလၢဟံၣ်ပူၤမးဖုဧၢ ကတဲပျးနၤတဲဝဲ, ပဝဲပတဝီအလုၢ်အလၢ်လၢတဲကၠိတၢ်ဖဲကီးလးဒ့ဒုးတန့ၢ်ဘၣ်ဒီးနၤ အိၣ်ဒီးတၢ်ဒုၣ်တၢ်ထုဒီးဖုတဲဝဲ, အီ ဒ်န့ၣ်ဟီ ဒီးဖုမ့ၢ်လဲၤထီၣ်ဒီးဖုကလဲၤထီၣ်ဒၣ်ဝဲ ကိးသးဒီးလံၤန့ၣ် လဲၤထီၣ်ဝဲလၢဆ့ၣ်နီၤဝဲလၢဟံၣ်ပူၤန့ၣ်ဃဲနီၤ, ဆ့ၣ်နီၤဝဲမတၤဝံၤဘျီန့ၣ်နီၤ ဖုဝဲတၢ်လံၤမုၣ်အတဲထီၣ်ဝဲဒ်လဲၣ်န့ၣ်နၤ, ပှၤပတဝီအံၤဒုးမၤသးအိၣ်ခိးကနၣ်ဟုၣ်တၢ်ဒ်လဲၣ် ဖုမ့ၢ်ဘီသိၣ်ကဟဲလီၤဒီးယၤတဲတဘၣ်ဘၣ်နၤ, မနၤကန့ၣ်ဖုဧၢ ဘီသိၣ်ခံဒုန့ၣ်နၤ လဲၤထီၣ်ဝဲလၢတဝီသးပှၢ်ဟံၣ်ပူၤန့ၣ်နၤ, အံၣ်ဆ့ဆိဝဲတဝီသးပှၢ်ဒ်န့ၣ် တဲလၢတဂ့ၤနီၤ ပှၤဒူဖိတဝီဒုးပြဲးတဘူၣ်နီတဂၤဘၣ်နၤ ဘီသိၣ်ခံဒုဒုးဒိၣ်ဒီးဒိၣ်ထီဒီးထီနၤ ဖုဧၢ ပျံၤတၢ်ဖုးတၢ်လံ, ပှၤဒူဖိတဝီဒီးဟးလၢသံၣ်လၢဃုာ်မးန့ၣ်, လဲၤက့ၤဝဲတဘူၣ်နီတဂၤလၢၤဘၣ်ဖုဧၢ ခံမံၤမံၤလီၤန့ၣ်နီၤ တဝီသးပှၢ်န့ၣ်နီၤ မ့ၢ်တဝီသးပှၢ်တဂၤလၢဒ်လဲၣ်ခီလဲၣ်တဲတဘၣ်ဘၣ်, ခိၣ်တိခါန့ၣ် ကရၢကရိဒီးအပှၤဂၤန့ၣ် အိၣ်လွံၢ်ဂၤယဲၢ်ဂၤယဲၢ်, လဲၤထီၣ်ဝဲလၢတဝီခိၣ်ထီၣ်တပၤန့ၣ်နီၤ သနာ်က့န့ၣ် မၤဝဲဒ်လဲၣ်တဲတဘၣ်ဘၣ်, အပှၤဒူဖိတဝီဖိသ့ၣ်တဖၣ်န့ၣ် ဟးက့ၤလီၤန့ၣ်နၤ လၢခံလီၤန့ၣ်နၤ ပှၤအ့ၣ်လိာ်ဆိးက့လိာ်သးကဲထီၣ်တဲဝဲ, အ့ၣ်လိာ်ဆိးက့လိာ်သးကဲထီၣ်လီၤန့ၣ်နီၤ တဝီသးပှၢ်န့ၣ် ပှၤတဲဘူးတဘူၣ်ဘၣ်ဖုဧၢ, အူသံက့ၤဝဲပျဲၢ်လွံၢ်ဂၤယဲၢ်ဂၤန့ၣ်နၤဧၢ, အူသံက့ၤဝဲန့ၣ်နၤ, သံန့ၣ်တဘၣ်ဒီဘၣ်ဂာ်ဝဲညီဝဲ, ဟုဖၢဒိၣ်ထီၣ်မဲာ်ကျိၣ်ထီၣ်ပျ့ၤလ့ၣ် စုက့ၣ်ထီၣ်ခီၣ်က့ၣ်ထီၣ်ဖုဧၢ တဲလၢတဂ့ၤ, အံၤဒီးမ့ၢ်တၢ်ဒဲးဘးအီၣ်က့ၤအီၤ တဲတဘၣ်ဘၣ်နၤ ဘီသိၣ်ဟဲလီၤအ့ၣ် ဘီသိၣ်အီၣ်ဝဲအီၤန့ၣ် ဘီသိၣ်က့တဝံအီၤလၢတဝီခိၣ်ထီၣ်တပၤန့ၣ်နၤ, လူၤတလူၤတဘူၣ်နီတဂၤဘၣ်အံၤ, အိၣ်ခိးကနၣ်တၢ်ယၤတဂၤ တဂၤတဂၤထံၣ်ယၤ တၢ်မၤတဘၣ်ဘၣ်ဖုဧၢ ဖုကီၢ်န့ၣ် တုၤလၢနၢ်ဟူထီၣ်ဝဲဒ်န့ၣ်လီၤန့ၣ်ဒီး ထံၣ်ယၤဝဲဘၣ်လံ, အဝဲဒုးဖဲပဝၢ်လီၤတဝီပူၤတန့ၢ်ဘၣ်န့ၣ်နီၤ တဝီသးပှၢ်တဂၤအံၤဒ် လၢဃုာ်ဝဲတၢ်အူတၢ်ပီသရၣ်ဖးဒိၣ်ဒီတဂၤယါမုၢ်နီၤ, ခီဖျိလၢသူဝဲကျဲတဂ့ၤကျဲတဝါဘၣ်ခံမံၤတမံၤလီၤန့ၣ်နီၤ, အပျဲၢ်ဒီးကစၢ်န့ၣ်မၤသံက့ၤဒ်နီၤ, အဝဲဒုးမ့ၢ်ပှၤကညီဖးအၢတဂၤညါ, ဖုကီၢ်န့ၣ်ဆိကမိၣ်ဃဲ အိၣ်လၢသးပူၤလီၤဒီး တတဲဘၣ်တဲ ခဲန့ၣ်ဖုကီၢ်န့ၣ် ကွၢ်ဃီၤဝဲတၢ်လံၤမုၣ်ဂၤန့ၣ် မဲာ်သၣ်န့ၣ်ဘျးနၤ, ကဲဖုလံ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ, အဝဲဒီးကိးဖှိၣ်ဝဲပှၤဒူဖိတဝီဖိသ့ၣ်တဖၣ်န့ၣ် ကိးဂၤဒဲးနီၤ, ဖုကတဲပျးတၢ်စဲးဖိဘၣ်ကသ့အနၤဖုလံ. ပှၤတၢ်လံၤမုၣ်န့ၣ် ကွၢ်ခိၣ်ကွၢ်နၢ်ဃဲ ဃဲဃဲဆၢကတီၢ်န့ၣ်နီၤ ဖံသးပှၢ်အိၣ်လၢဖၣ်ကပူၤန့ၣ်နၤ ပျိၢ်တကိးလၢာ်လံနီၤ သးပှၢ်ဒိးန့ၢ်ဖုကဝီၤဒံးတဲဝဲ. တၢ်န့ၣ်အိၣ်တ့ၢ်က့ၤလၢကက့ၤလၢတၢ်သံလီၤ တဲတဘၣ်ဘၣ်ဖံသးပှၢ်န့ၣ်နီၤ အပိၢ်စၢ်န့ၣ်ဖျါဒ်န့ၣ်တဲဝဲ. ခဲန့ၣ်ဖံသးပှၢ်န့ၣ် ကလုၢ်သီၣ်ထီၣ်ကဖီကဖီကဖီနၤ ဒီးဖံလံၤ ဒီးနဖုတဲဒၣ်ဒီး ပာ်လံၤပာ်ကဲပှၤသူၣ်က့သးပှၢ်တၢ်ကတိၤယံၤသု နၤနၤတဂၤအံၤ လဲၤကိးကွၢ်ပှၤဒူဖိတဝီထံၣ်မး အံၤဝဲအံၤဒီးမ့ၢ်ဝဲပှၤသးပှၢ်နီၤ ဟးလၢတၢ်လီၢ်ယံၤတၢ်လီၢ်ယီၤယါ မ့ၢ်ပှၤသ့ပှၤဘၣ်နီၤ မ့ၢ်ပှၤသးပှၢ်လၢကွၢ်တၢ်ဖျါသ့ၣ်ညါတၢ်လီၤ. ကိးပှၤဒူဖိတဝီကိးနံၤနီၢ်ဂၤဒဲးန့ၣ် မ့ၢ်ဟဲအိၣ်ဖှိၣ်ရိဖှိၣ်ဖဲပဟံၣ်ဘၣ်လဲၣ်. မ့ၢ်ဖုကတဲတၢ်တမံၤမံၤဧါဒီး တဲတဘၣ်ဘၣ်ဖံလံၤမုၣ်ဧၢ လဲၤကိးကွၢ်ပှၤဒူဖိတဝီအိၣ်တဘျီ. ခဲန့ၣ်ဘျီန့ၣ်နၤ တၢ်လံၤမုၣ်ကဲထီၣ်ဝဲဃဲနီၤ တဲထီၣ်ဝဲကဲ ဖုဧၢ မ့မ့ၢ်ဒ်န့ၣ် အိၣ်ခိးဆိပာ်စၢၤနီၤ. ဖုကအိၣ်ခိးဒၣ်ဝဲနၤဖုလံၤ လဲၤကိးတဘၣ်နီတမံၤဘၣ် လိၣ်ကရီကဒါဘၣ်မၤဘၢဘၢနၤ. ခဲန့ၣ်တၢ်မုၣ်ကဲထီၣ်လီၤန့ၣ်နီၤ ကွၢ်လီၤဝဲဒၣ်ဖးမဲာ်န့ၣ်ဘျး နံၤထီၣ်ဝဲကမူကမူကမူနီၤ. ဖးမဲာ်န့ၣ်ကွၢ်ထီၣ်ဘျးဒီးယံၤနၤ ဖးမဲာ်န့ၣ်နၤ မၤနံၤကမှံထီၣ်ဝဲ တစဲးဖိတဲဝဲ. ခဲန့ၣ်ဖုကီၢ်န့ၣ်ကွၢ်လီၤဝဲလံၤခွါဘျးနၤ ဖုကီၢ်န့ၣ်နံၤထီၣ်ဝဲကမူကမူကမူနၤ ဖုကီၢ်တဲနီတမံၤဘၣ်. ဖုကီၢ်န့ၣ်ဃးခိၣ်ကွၢ်တၢ်ဆးကျးဒါလီၤတဲဝဲ. တၢ်ပိာ်မုၣ်အစံၣ်လီၤဘျီန့ၣ်တဲဝဲ လဲၤဝဲလီၤမၢ်ကၠိဝဲယံၤနီၤ ပှၤကဘၣ်လူၤတဲဝဲန့ၣ်ဘၣ်ဒီး ဖးနးယါတဲဝဲပိၢ်န့ၣ် ဘၣ်ယိၣ်လၢပှၤဒူဖိတဝီဂီၤဟဲတဘူၣ်ဘၣ်ဒီးပျံၤတၢ်တဲဝဲ ထံၣ်ဘီသိၣ်နုာ်လီၤတဝီတဘျီန့ၣ် ပျံၤတၢ်ဒီတဝီ. ခဲန့ၣ်ဘျီန့ၣ် တကၠိန့ၣ် ပၢၢ်ထီၣ်တဂၤခံဂၤ တကၠိဒီးပၢၢ်ထီၣ်ဝဲတဂၤခံဂၤ တဂၤခံဂၤနီၤ ပၢၢ်ထီၣ်ဝဲယံာ်ထီၣ်ယံာ်ထီၣ်လီၤနၤ ပှၤ ဟဲဝဲလၢယံာ်နီၤ. ခဲန့ၣ်ဘျီန့ၣ် ဖုကီၢ်န့ၣ် ဂဲၤထၢၣ်လဲၤပဲာ်ထီၣ်စုလၢချၢဃံန့ၣ် ဃဲဃဲကွၢ်တၢ်ယၢ်ခီ ယၢ်ခီယၢ်ခီနၤ ကဲဖိသ့ၣ်လံၤသ့ၣ်ဧၢ နသုတၢ်အံၤမ့ၢ်အဝဲ ဟဲလၢာ်လံဧါအံၤ လၢအကျါသ့ၣ်တဖၣ်တဲထီၣ်ဝဲန့ၣ် လီၤဂာ်ပျံၤတၢ်ဖုးတၢ်နၤ ကွၢ်ခိၣ်ကွၢ်ဃၢၤယံာ်တဲဝဲ ဆၢထၢၣ်လီၤတဲထီၣ်တၢ်န့ၣ်နၤ လၢာ်လံဖုဧၢ ဘၣ်ဒီးဒုးကအိၣ်ပှဲၤလီၤဖု အဃၣ်ဃၢၤဒုးအိၣ်နီတဂၤဘၣ် ပတဝီတဝီဆံးဘၣ်ဒီးနီၤ အိၣ်ဒၣ်ပှဲၤလီၤ. ကဲ မ့မ့ၢ်ဒ်န့ၣ်ဂ့ၤလံ ဖုလံနီၤ ဘၣ်ကိၢ်ဘၣ်ဂီၤတဂ့ၤ. အဝဲအံၤန့ၣ်နီၤ နၤအီၣ်ဖုနီၤ အဝဲဘၣ်ဃးလၢနသုဒူသုတဝီအံၤနီၤ မ့ၢ်ဘၣ်တဲလၢဖုန့ၣ်နီၤ ဘီသိၣ်နုာ်လီၤမ့ၢ်ဂ့ၤနီၤ တၢ်တဂ့ၤတဝါတမံၤဂ့ၤတမံၤဂ့ၤန့ၣ်နီၤ မ့ၢ်ဝဲတဝီသးပှၢ်လၢပူၤကွံာ်တဂၤန့ၣ် ဖဲသံတ့ၢ်တဂၤ တၢ်ဖံးတၢ်မၤလီၤနီၤ တၢ်ဖံးတၢ်မၤလီၤနီၤ ဘၣ်ကိၢ်ဘၣ်ဂီၤတဂ့ၤ ခီဖျိလၢအဝဲန့ၣ် အိၣ်ဝဲဒၣ်ဖဲတဝီဝံၤ သူဝဲတၢ်အူတၢ်ပီတဂ့ၤတဘၣ်ဘၣ် သူဝဲတၢ်အူတၢ်ပီလၢကျဲတလိၤဘၣ် ကျဲတဘျၢဘၣ် မၤလံၣ်မၤလီတၢ် အဃိသတးန့ၣ် တဝီပူၤန့ၣ် ဘီသိၣ်နုာ်လီၤလီၤ ဖုလံၤ ဘီသိၣ်အ့ၣ်သံက့ၤဝဲဒၣ်သုတဝီသးပှၢ်န့ၣ် မ့ၢ်ယၤဘၣ်တနၤအံၤတဲဝဲ. ဝံၤပှၤဒူဖိတဝီဒီးကွၢ်ထီၣ်ဝဲဖုကီၢ်န့ၣ် ကိာ်ပူၤအီၣ်မးတဂၤ တဂၤတဂၤ ပှၤဘၣ်နီၤဒုးတဲထီၣ်ယံၤ ဒီးဖုဒ်သိးတဲန့ၣ်ဘၣ်လီၤဖုတဲဝဲ. အဃိန့ၣ် စးထီၣ်မုၢ်နံၤနံၤခါဆူညါန့ၣ် လဲၤလၢသံၣ်လဲၤလၢဃုာ်အီၤနီၤ ဂဲၤအီၣ်ဂဲၤအီ ဘၣ်ဃးလၢကစၢ်တၢ်ဖံးတၢ်မၤန့ၣ် လဲၤလီၤ လဲၤဟီ အတဘၣ်နီတမံၤဘၣ်ဖုတဲ ဖုအါမးခးဘူၣ်လီၤနီၤ. ခီဖျိလၢတၢ်အၢတၢ်သီနီၤ ဘၣ်ဃးလၢတၢ်တဂ့ၤတဝါအကစၢ်လီၤမၢ်လၢယါန့ၣ်နီၤ အတဘၣ်နီတမံၤလၢၤဘၣ်ဖုတဲ. ခဲန့ၣ်ဘျီန့ၣ် ဖုကီၢ်န့ၣ်တဲထီၣ်ဝဲဒ်န့ၣ်လီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် နာ်အီၣ်ဝဲဖုကီၢ်လီၤနီၤ. ခဲဘျီန့ၣ်နၤ တုၤလၢပကတဲမးနီၤ တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် တီၢ်ပြါသးလီၤန့ၣ်နီၤ က့ၤဝဲလၢတဂၤကစၢ်ဟံၣ်ကစၢ်ဃီန့ၣ်လီၤနီၤ. ဖုကီၢ်န့ၣ်အိၣ်ဝဲဖဲတၢ်လံၤမုၣ်အဟံၣ်န့ၣ်နီၤ ပှၤမ့ၢ်ဘၣ်တဲလၢဖုန့ၣ်နၤ တဘျုးသီယဲၢ်ဝဲ တသီဘၣ်တသီ တသီဘၣ်တသီလီၤန့ၣ် နမ့ၢ်ဘၣ်တဲလၢဖုန့ၣ်နီၤ တၢ်တနံၤနၤ ဖးဝဲဖုကီၢ်န့ၣ်တဲဝဲ လဲၤအိၣ်တကိးဝဲပှၤဒူဖိတဝီဟံၣ်တဖျၢၣ်ဘၣ်တဖျၢၣ်နီၤ. ဒ်သိးတဝီသးပှၢ်အိၣ်အသိးဒုးတၢ်န့ၣ် ကဟးထီၣ်န့ၢ်က့ၤဝဲပှၤဒူဖိတဝီ တဝီသးပှၢ်လၢအဂၤတဂၤဒ်န့ၣ်တဲဝဲ သနာ်က့အလံၤတပၣ်ဝဲဒီးတၢ်တနံၤတဲဝဲ တၢ်လၢဖးမဲာ်တဂၤန့ၣ် ပှၤမံဂဲၤထၢၣ်နီၤကၠးတဲဘၣ်ဝဲနၤ ညိထီၣ်စုညိထီၣ်ခီၣ်နၤဧၢ ဒီးပှၤကွၢ်ဒ်အၢဒီးသးဖုလဲၤဖဲလဲၣ် ကွၢ်ခိၣ်ကွၢ်ဃၢၤနၤ. ခဲန့ၣ် တၢ်ပိာ်မုၣ်အနံၤဒိးဘၣ်ကမူကမူကမူနၤ. ဒီးနဖုဧါ, နဖုန့ၣ်လဲၤအိၣ်တကိးပှၤဒူဖိတဝီဖိဧဲခွါတဲဝဲ. အီ မ့ၢ်ဧါ, ဒီးသးမံဂဲၤထၢၣ်နီၤကၠးနၤဧၢ ခွါမုၣ်မနၤကမံမုာ်တစဲးဖိ. ဒီးနမံတဘျဲန့ၣ်မံက့ၤမးခွါတဲဝဲ. မံဘျဲလံနီၢ်သးခဲလီၤတဲဝဲ. ခဲန့ၣ်ဆ့ၣ်နီၤဝဲဃဲနီၤ. ဆ့ၣ်နီၤဆိကမိၣ်တၢ်ဖံးအဝဲယံၤနၤ တၢ်ပိာ်မုၣ်အဟဲဝဲဘူးဒီးဘူးဒီးဆ့ၣ်နီၤဝဲဃဲနၤ. ဒီးဖျီၣ်ခွါဒၣ်အံၤ, နအိၣ်တဂၤလၢအံၤ, သးအိၣ်တဂၤလဲၣ် သးအိၣ်ဒီးသးဖုလီၤနီၤ. သံကွၢ်သံဒိးနီၣ်က့ၤဝဲဒၣ် ဖးမဲာ်န့ၣ်နီၤ ဘၣ်ဃးလၢအဂ့ၢ်အကျိၤနီၤ အမိၢ်ပၢ်မ့ၢ်ဂ့ၤ ဒီပုၢ်ဒီဝဲၢ်မ့ၢ်ဂ့ၤနီၤ. ခဲန့ၣ်ဖးမဲာ်န့ၣ်တဲဝဲဒ်လဲၣ်န့ၣ် သးန့ၣ်နီၤ သးမိၢ်သးပၢ်တအိၣ်လၢၤဘၣ် ခွါမုၣ်နီၤ, သးအိၣ်လီၤတဲာ်တ့ၢ်ဝဲဒၣ်သးဖုလီၤလၢသီနၢ်ဆံးခါလံနီၤ. ပှၤကွၢ်ဒိၣ်ထီၣ်ဝဲ သးဖုန့ၣ် ကွၢ်ဒိၣ်ထီၣ်ဝဲသးလီၤနီၤ. သနာ်က့နၤ သးမိၢ်နီၤမ့ၢ်ဒၣ်သးဖုလီၤ သးပၢ်နီၤမ့ၢ်ဒၣ်သးဖုလီၤနီၤ. အီ မ့ၢ်ဧါ, ခွါနၤဒုးတၢ်အိၣ်မူဒ်သိးယၤလီၤမုၢ်နီၤ. သနာ်က့သ့ၣ်န့ၣ် အဝဲဒၣ်သးဒိၣ်ထီၣ်လၢသးဖံကၠိပူၤလီၤအံၤ. သးမိၢ်နီၤမ့ၢ်ဒၣ်သးဖံလီၤ သးပၢ်နီၤမ့ၢ်ဒၣ်သးဖံလီၤနီၤ. သနာ်က့ဒီးနၤ တၢ်အိၣ်မူဒီးယၤတလီၤဆီမုၢ်ခွါတဲဝဲ. အီ လီၤဆီဝဲလဲၣ်နၤ ခွါမုၣ်တဲဝဲ တဲသကိးနၤနၤဧၢ ခံဂၤန့ၣ် တဲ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 တပာ်ဖိယ့ၣ်နီၤ ကဲထီၣ်မၤသးလၢတၢ်အဲၣ်တၢ်ကွံအဂ့ၢ်ကယီကယီလီၤန့ၣ်နၤ ဖုကီၢ်န့ၣ်ပၢလီၤလံနၤ ဒီးဘျီတၢ်လံၤမုၣ်တၢ်လံၤခွါဘျီသုဒၣ်အံၤ ဒီးတဲလိာ်ကွဲဒၣ်ယဲလဲၣ် တဲလိာ်ကွဲဒၣ်ဖုတဲ ဒီးပှၤဖုအက့ၤတုၤလံနၤ ဖုမ့ၢ်မၤတံာ်တာ်သုဒီးဝံသးစူၤအီၤဖုတဲ ဘၣ်နီတမံၤဘၣ်ဖုဧၢ အိၣ်တဲသကိးဒၣ်ဒ်အံၤလီၤဖုတဲဝဲ ကဲလီၤဒီးဖုကီၢ်က့ၤတုၤလီၤန့ၣ်နၤ တၢ်လံၤမုၣ်အကဲထီၣ်မၤရီနၤ ကဲကဲဖုဧၢ ဒီးနဟဲက့ၤတုၤလံယၤဘၣ်ပိာ်အံၤလီၤနီၤ ခွဲးလီၤမ့ၤခွဲးလီၤထံဒီးပကအီၣ်မ့ၤအီထံလီၤတဲဝဲ အီၣ်မ့ၤအီထံနီၤ အီၣ်မ့ၤအီထံတဖျၢၣ်ဖိမတၤနၤ ဝံၤလီၤန့ၣ်နီၤ ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်ဘျီန့ၣ်နၤ အဝဲသ့ၣ်န့ၣ်နၤ ဖုကွီၢ်ဒီးလံၤဖးမဲာ်န့ၣ်နီၤ တဲထီၣ်က့ၤဝဲတၢ်လံၤမုၣ်ဂၤန့ၣ် စံးဘျုးစံးဖှိၣ်ဝဲနီၤ ခဲန့ၣ်တဝီသးပှၢ်တအိၣ်ဒံးဘၣ်တဲဝဲ ဖုကွီၢ်ကဟဲလီၤနီတဘျီဒီးမးန့ၣ် ဖုကွီၢ်န့ၣ်တဲထီၣ်ဝဲကဟဲလီၤတီၢ်န့ၢ်သုတဝီသးပှၢ်မးနီၤ ဘၣ်ကိၢ်ဘၣ်ဂီၤတဂ့ၤ ခဲလီၤန့ၣ် မ့ၢ်ဘၣ်တဲလၢဖုန့ၣ် ဖုကွီၢ်န့ၣ်ဒီး အလံၤဖးမဲာ်န့ၣ်နီၤ ထိလီၤခိၣ်ဒီးကဟဲက့ၤလီၤနီၤ ကဟဲက့ၤအဆၢကတီၢ်န့ၣ်နီၤ တၢ်လၢတၢ်ပိာ်မုၣ်ဂၤတဲထီၣ်ဝဲဒ်လဲၣ်န့ၣ် ကဲခွါဧၢ နမ့ၢ်ချုးမ့ၢ်ဒၣ်လၢခံဒီးဟဲလီၤဟးအိၣ်ယီၤတဲဝဲ မ့ၢ်ခွါမုၣ်တဲဝဲ သးမ့ၢ်ချုးသးကဟဲလီၤတဲဝဲ ကိးတဂ့ၤ ဘၣ်ယိၣ်ဘၣ်ဘှီတဂ့ၤမးနီၤ ခံမံၤတမံၤလီၤန့ၣ် ဖုကွီၢ်န့ၣ်တဲထီၣ်က့ၤဝဲဘၣ်ယိၣ်ဘၣ်ဘှီတဂ့ၤ တၢ်လံၤမုၣ်ဧၢ အမ့ၢ်ချုးန့ၣ် သးဟဲလီၤ ပဟဲလီၤဟးတုၤလီၤနီၤ သနာ်က့တဘၣ်နီတမံၤဘၣ် အဝဲကဘၣ်ဟဲလီၤဃုန့ၢ်သုတဝီသးပှၢ်ဒံးမး သုတဝီသးပှၢ်တအိၣ်ဒံးဘၣ်တဲဝဲ ခဲန့ၣ်ဘျီန့ၣ် တၢ်ပိာ်မုၣ်ဂၤတဲဝဲ ဒ်သိးနတဲလီၤဖု တၢ်ဘျုးတၢ်ဖှိၣ်လီၤနီၤ ခဲန့ၣ်ဖုကွီၢ်ဒီးလံၤဖးမဲာ်န့ၣ် ထိလီၤခိၣ်ဒီးဟဲက့ၤက့ၤဝဲလၢတဝီထးခီန့ၣ်လီၤနီၤ က့ၤ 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 က့ၤနၤ ပှၤက့ၤထီၣ်တုၤလၢတဝီထးခီလီၤန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ် အိၣ်ခိးတၢ်တဝီဃၢၤနီၤ ဘၣ်ယိၣ်ဘၣ်ဘှီတၢ်ယံၤနီၤ ဘၣ်ယိၣ်လၢပယီၤတလၢၤကီးလါသ့ၣ်တဖၣ်န့ၣ် ကနုာ်လီၤကျီသံက့ၤဝဲဝဲသ့ၣ်နီၤ ဘၣ်ယိၣ်ဘၣ်ဘှီတၢ်ယံၤတဲဝဲ အိၣ်ခိးတၢ်လၢသ့ၣ်ခံန့ၣ်နၤ ဒီးဘီဒီးအိၣ်နီၤ ဒီးဃဲၤဒီးအိၣ်တဲဝဲ ဒီးတီၢ်ပျိၢ်ဒီးအိၣ်နီၤ တ့ထီၣ်ဝဲက့ၤဒဲးလၢသ့ၣ်ခံန့ၣ် မိၢ်မိၢ်နီၢ်နီၢ်လီၤတဲဝဲ ခဲန့ၣ်ဘျီန့ၣ်နီၤ ဖုကွီၢ်န့ၣ်က့ၤတုၤဝဲဒၣ်လၢတဝီသးပှၢ်ဟံၣ်လီၤန့ၣ်နၤ ပှၤခဲဘျီန့ၣ်နၤ တဝီသးပှၢ်သံကွၢ်သံဒိးထီၣ်ဝဲနီၤ ခဲန့ၣ်ဖုကွီၢ်န့ၣ်တဲပျးဝဲနီၤ ဘၣ်ဃးလၢတဝီဘျီန့ၣ် တၢ်ကဲထီၣ်သးဒ်န့ၣ်ဒ်န့ၣ်မးနီၤ တတီဘၣ်တတီ တဆီဘၣ်တဆီလီၤန့ၣ်နၤ တဝီသးပှၢ်န့ၣ်တဲထီၣ်ဝဲ အဝဲဒုးမ့ၢ်ဘၣ်တဲလၢအဖုၣ်န့ၣ်နၤ ပှၤဖုတဲဝဲဂ့ၤလၢနၤလီၤနီၤ မ့တမ့ၢ်လၢနၤဘၣ်န့ၣ်နီၤ အဝဲဒုးတၢ်ကကဲထီၣ်သးတဘျီညါဒုးဒိၣ်ဒိၣ်မုၢ်မုၢ်လီၤနီၤ အဝဲဒုးမၤက့ၤယါလဲၣ်ဖု ပယီၤတလၢၤကီးလါတီသူသ့ၣ်တဖၣ်အဟံၣ်အိၣ်ကလီဒီဒူၣ်လီၤအံၤ မၤက့ၤယါလဲၣ်နၤ အဝဲန့ၣ်အရိက့ၤခဲလၢာ်အိၣ်လီၤဖုလံ လိၣ်လီၤကီဝဲနၤ တမ့ၢ်ပှၤကညီဖိဘၣ် ပှၤသ့ၣ်တဖၣ်သးက့ၣ်တခွဲနွံဘ့ၣ်ညါဖုလံ ရိလီၤက့ၤအီၤ တဲအီၤနပှၤဒူဖိတဝီဖိန့ၣ်နၤ တၢ်တနံၤန့ၣ် တဝီသးပှၢ်န့ၣ် ကနၣ်ဝဲဖုကွီၢ်ကရူၢ်လီၤန့ၣ် နရိက့ၤဝဲပယီၤတလၢၤဟံၣ်တီသူကီးလါသ့ၣ်တဖၣ်ဟံၣ်ပျီတဲဝဲ တၢ်က့ၤဝဲလၢတၢ်ချၢကျးဒါလီၤနီၤ ဒွဲၣ်ထီၣ်က့ၤဝဲဒ်သိးပှၤဒွဲၣ်ထီၣ်ဝဲဃုာ်သံၣ်န့ၣ်တဲဝဲ ဒွဲၣ်ထီၣ်ကဲလီၤနၤ အိၣ်ခိးတၢ်လီၤတဲဝဲ ဖုကွီၢ်န့ၣ်အိၣ်ဝဲလီၤနီၤ အိၣ်ဝဲတနံၤဘၣ်တနံၤ တသီဘၣ်တသီနီၤ သၢသီတပှဲၤဘၣ်တဲဝဲ သၢသီတပှဲၤဘၣ်န့ၣ်နၤ ပှၤတၢ်ပိာ်မုၣ်တဂၤန့ၣ် တဲဝဲဒၣ်ဖဲပကတဲမးနီၤ အဝဲဒၣ် ဖုကွီၢ်လဲၤအီၣ်လဲၤအိၣ်လဲၤအီၣ်ဝဲဖဲဟံၣ်တဂၤန့ၣ်နၤ ပှၤဟးစံၣ်န့ၣ်လီၤဂာ်ဒီးစံၣ်တကဲလၢၤဘၣ်တဲဝဲ ဘၣ်အၢဘၣ်သီ တဲဝဲဒ်သိးကပ့ၤဟီၣ်ဘီၣ်န့ၣ်နီၤ ခိၣ်ဖုရူနၢ်ဖးရၤ ကဲကန့ၣ် တၢ်သူတၢ်သ့လီၤ ဆ့ကူဆ့ကၤသ့ၣ်တဖၣ်န့ၣ်တဲဝဲ စံၣ်ညါန့ၣ် တဲသးမးယ့ၢ်လီၤ ဒီးပှၤဒူဖိတဝီအိၣ်လၢဃုာ်လၢသံန့ၣ် ကွၢ်ဝဲန့ၣ် ဒီးပှၤအိၣ်ခိးက့ၤလၢသ့ၣ်ခံသ့ၣ်တဖၣ်န့ၣ် ထံၣ်ဝဲ တၢ်ပိာ်မုၣ်ဂၤလီၤဃံၤဝဲဖဲတဝီကတီၢ်ထံးန့ၣ် တနီၣ်သူၣ်နီၣ်သးလၢၤဘၣ်နီၤ ပှၤလၢတနီၣ်သူၣ်နီၣ်သးဘျီဒီး ပှၤအိၣ်ခိးက့ၤသ့ၣ်တဖၣ်န့ၣ် စံၣ်လီၤဝဲန့ၣ် စံၣ်လီၤဝဲကျီကျါကျီကျါကျီကျါနၤ စံၣ်လီၤဝဲလီၤနၤ လဲၤကွၢ်ဝဲ တၢ်ပိာ်မုၣ်ဂၤဒိၣ်တၢ်ဂ့ၤမး သနာ်က့ကဲန့ၣ် တၢ်သူၣ်တၢ်သ့လီၤ နာ်က့ဘၣ်အၢဘၣ်သီတဲဝဲ ဝ့ၢ်က့ၤကိးတဝီသးပှၢ်ဒံး က့ၤကိးတဝီသးပှၢ်ဒီးဖုကွီၢ်ဒံးနၤ မ့ၢ်တၢ်ကဲထီၣ်သးဒ်လဲၣ် တၢ်ပိာ်မုၣ်ဖိတဂၤတသ့ၣ်ညါဘၣ် ဖီၣ်ဘိးတဂ့ၤဒီး အိၣ်ဆိဖၣ်စၢၤ န့ၣ် ဖီၣ်ဘိးတဂ့ၤ ဖီၣ်ဘိးတဂ့ၤနၤ ပှၤဒူဖိတဝီလၢကျါတဂၤန့ၣ် စုချ့ခီၣ်ချ့ဒီး ဒီးထိလီၤခိၣ်လၢတဝီပူၤန့ၣ် ဟဲက့ၤစံၣ်လီၤနၤတဲဝဲ ဟဲက့ၤစံၣ်ဝဲတီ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 နၤ ဝ့ၢ်တဝီသးပှၢ်ဧၢ ဝ့ၢ်တဝီသးပှၢ်နၤ ဝ့ၢ်တဝီသးပှၢ်ဒီးဖုကွီၢ်န့ၣ် ကွၢ်လီၤဝဲ ဒီးဘၣ်လီၤကိးပသူကိးပတီၤတဘၢဘၢအံၤ ကသါဃူကသါဃဲၤနၤ ပှၤတဲတဘၣ်ဘၣ်တဝီသးပှၢ်ဧၢ လၢတဝီကတီၢ်ထံးန့ၣ် တၢ်ပိာ်မုၣ်လီၤဃံၤတဂၤနၤ စီၤသူၣ်စီၤဝါနၤဧၢ သနာ်က့န့ၣ်နၤ မ့ၢ်အမံၤမတဂၤလၢတဲတဘၣ်မး ပိာ်မုၣ်ဖိလီၤဃံၤဝဲတဝီကတီၢ်ထံးန့ၣ် ဘၣ်အၢဘၣ်သီနၤဧၢ ကနဲတၢ်သွံၣ်တၢ်သွံကနဲဟီၣ်ခိၣ်ကပံာ်လီၤ ခူၣ်ဖုရူနၢ်ဖးရၤလီၤဃံၤနီၢ်သူၣ်နီၢ်သးလၢၤဘၣ်နၤ ခဲဒုးပှၤအိၣ်ခိးဖဲန့ၣ်လီၤနီၤ ပှၤဖီၣ်ဘိးတဘူၣ်နီတဂၤဘၣ် တဝီသးပှၢ်ဧၢတဲဝဲ မ့ၢ်ဧါ ပှ့ၤဖုကွီၢ်ဒီးလံာ်ဖးမဲာ်န့ၣ် ကထၢမၤရီနၤ ကဲတဝီသးပှၢ် မ့မ့ၢ်ဒ်န့ၣ် ပကလဲၤကွၢ်ကွၢ်ဘျးဖိနၤ ဖုကွီၢ်န့ၣ် တဲထီၣ်ဝဲဒ်န့ၣ်နၤ ညိလီၤဘျီန့ၣ် လဲၤလီၤတဲဝဲ လဲၤလဲၤလဲၤလၢတုၤဝဲတၢ်မုၢ်ဂၤလီၤန့ၣ် နဝ့ၢ်ဖုကွီၢ်ဒီးအလံၤခွါန့ၣ် ကွၢ်နီၣ်ဝဲဘၣ်လီၤ ဒီးဘျီ ပဝဲဖးမဲာ်အိၣ်လၢသးပူၤန့ၣ် လၢကဖီၣ်ဘိးဝဲလီၤန့ၣ် ဖုန့ၣ် ဖီၣ်တဂ့ၤ ဖီၣ်တဂ့ၤဖုလံ ဖုကွၢ်ကွၢ်ဘျးဖိနၤ ကွၢ်ဝဲကယီကယီလီၤန့ၣ်နၤ ပှၤအဝဲဒုးမ့ၢ်တၢ်ကဲထီၣ်သးလၢအဝဲသ့ၣ်ဒူသဝီပူၤမ့ၢ်မ့ၢ်ဧါနီၤ တဲတဘၣ်ဘၣ်နၤ ခဲန့ၣ်နီၤ ဖုကီန့ၣ် တဲထီၣ်ဝဲတဝီသးပှၢ်န့ၣ်နၤ ကဲတဝီသးပှၢ်ဃုထီၣ်န့ၢ်ပှၤဒူဖိတဝီအဂၤနီၢ် 10 ဘျဲၣ်ဘျဲၣ်နီၤ မ့ၢ်လဲၤကွၢ်ကွၢ်လၢတဝီဆၢလၢ်တပၤန့ၣ်ဒံး မ့ၢ်တၢ်ကဲထီၣ်သးလၢတဝီဆၢလၢ်န့ၣ်မ့ၢ်မ့ၢ်ဧါဒီး ခဲန့ၣ်လီၤန့ၣ်နီၤ တဝီသးပှၢ်န့ၣ် ဃုထီၣ်ထီၣ်ဒံးပှၤကညီလၢဖျဲၣ်ဖျဲၣ်ဆှးဆှးပ့ၢ်ပ့ၢ်သ့ၣ်တဖၣ်န့ၣ်တဲဝဲ ကၠီလီၤဒီပျိၢ်ဒီးဃဲၤဒီးကွၢ်န့ၣ်ဂၤ 10 ဘျဲၣ်က့ၤနီၤ ခဲန့ၣ်လီၤန့ၣ်နၤ ဖုကီန့ၣ် တဲထီၣ်ဝဲတၢ်မ့ၢ်ကဲထီၣ်သးသုလီၤတူၢ်လီၤဆီ ဒိၣ်ဒိၣ်မုၢ်မုၢ်န့ၣ် တိပှဲၤမ့ၢ်တန့ၢ်ဘၣ်န့ၣ် ဟးက့ၤစံၣ်ဘျီဃီအီၤ တလိၣ်တိန့ၢ်ဆူၣ်ဘၣ်အီၤနီၤ ဖုကီတဲထီၣ်ဝဲသ့ၣ်န့ၣ် ခီဖျိလၢကနၣ်ဝဲဖုကီလီၤန့ၣ်နီၤ ထိၣ်လီၤခိၣ်လၢတဝီဆၢလၢ်လဲၤလီၤ ပှၤဒူဖိတဝီခံဂၤသၢဂၤလီၤန့ၣ်နီၤ ကၠီထီၣ်ဝဲတၢ်ပိာ်မုၣ်တဂၤန့ၣ်နီၤ ဟဲက့ၤကၠီဝဲလၢတဝီသးပှၢ်ဟံၣ်န့ၣ်တဲဝဲ ဟဲက့ၤကၠီတုၤဝဲတဝီသးပှၢ်ဟံၣ်လီၤဒီး တဝီသးပှၢ်န့ၣ် ဟးကိးန့ၢ်ဝဲမုၣ်ကနီၤဖိသၣ်ခွါဖဲန့ၣ်နီၤ sorry ကနဲပိာ်မုၣ်ကနီၤလီၤမ့ၢ်နီၤ သနာ်က့လၢမၢညီနုၢ်အီၤဝဲသ့ၣ်တဖၣ်န့ၣ်တဲဝဲ ချီန့ၣ်ဒုးလုၢ်ဝဲဒၣ်တၢ်ဖိဒိၣ်မုၣ်အထံမုၣ်နီၢ်နီၢ်လီၤန့ၣ်နီၤ ဒုးကူကလံၤကၤကလဲထီၣ်လီၤဒီးပာ်ဝဲဖဲသၣ်လၣ်ပူၤန့ၣ်နီၤ ဒုးလိာ်အီၤဒီးအယၣ်န့ၣ် အတၢ်တနီၣ်သးဘၣ် တဲဝဲ အတၢ်ကိးတမှံဒၣ် တဲဝဲဖံ အၢဖံ အၢဖံနီၤ တၢ်ကိးတမှံဒၣ်ဒ်န့ၣ် တဲဝဲတနီၣ်သူၣ်နီၣ်သးဘၣ်နၤ ပှၤတဝီသးပှၢ်မါန့ၣ် ကွၢ်လီၤဝဲန့ၣ် တၢ်ဒိၣ်တၢ်ဂ့ၤမး တၢ်ပိာ်မုၣ်ဖိတဂၤအံၤနီၤ မ့ၢ်တၢ်ကဲထီၣ်သးလီၤဒ်လဲၣ်တဲတဘၣ်ဘၣ်နၤ ဖုကီဒီးအလံၤဖးမဲာ်န့ၣ်နၤ ဆ့ၣ်နီၤဝဲဖဲသၣ်လၣ်ပူၤန့ၣ် တဘူးတယံၤတၢ်ပိာ်မုၣ်န့ၣ် ကွၢ်ဝဲလီၤနီၤ ဖုကီန့ၣ်တဲထီၣ်ဝဲဒ်လဲၣ်န့ၣ်နီၤ တဝီသးပှၢ်ဧၢ တၢ်ဂ့ၢ်လၢတဝီဆၢလၢ်မ့ၢ်တၢ်ကဲထီၣ်သးတမံၤမံၤဧါဒီး တဲတဘၣ်ဘၣ်နီၤ တၢ်ပိာ်မုၣ်တဂၤအံၤ သးသ့ၣ်ညါလီၤနီၤ သးသ့ၣ်ညါဒ်လဲၣ်န့ၣ် ဖဲယလဲၤဝဲတဝီဆၢလၢ်တဖျၢၣ်န့ၣ်ဒီး နီၣ်ဂံၢ်တၢတၢန့ၣ် ပှၤကိးဒုးထီၣ်ယၤလၢဟံၣ်ပူၤတူၢ်လိာ်ယၤန့ၣ် မ့ၢ်ဝဲတၢ်ပိာ်မုၣ်တဂၤအံၤလီၤ တဲဝဲ ပှၤဃၣ်ဃၢၤဒုးထံၣ်သးန့ၣ် ပျံၤသးဖုးသးတဲဝဲ တဂၤမးန့ၣ် ကိးထီၣ်သးလၢဟံၣ်ပူၤတဘူၣ်နီတဂၤဘၣ် မ့ၢ်ဝဲတၢ်ပိာ်မုၣ်တဂၤလီၤ ကိးသးအံၤတဲဝဲ အိ မ့ၢ်ဧါ ဖုကီမၤတဘၣ်ဘၣ်နၤ ကိးကွၢ်ဝဲလၢနီၢ်သူၣ်နီၢ်သးအံၤတဲဝဲ ခံန့ၣ်ဘျီန့ၣ်နီၤ တဝီသးပှၢ်မါန့ၣ် ချီန့ၢ်ဝဲမ့ၤချီမူးမူးနီၢ်နီၢ်နီၤ ခဲန့ၣ်ဒုးအီၣ်န့ၢ်ဆူၣ်ဝဲ တဲဝဲစံၣ်ဝဲဘ့းဝဲနၤနီၤ ဖုကီန့ၣ်တဲထီၣ်ကဲ မ့မ့ၢ်ဒ်န့ၣ် ခံမံၤတမံၤဒီးဒုးဒီး ပကမၤဒီးအဝဲဘၣ်ဃးလၢအိၣ်လါဖှၣ်လါတစဲးဖိနီၤ ဖုကီန့ၣ်မၤန့ၢ်အီၤလုၢ်တဘိတဲဝဲ ဖုကီန့ၣ်ရိးထီၣ်ဝဲတၢ်အူတၢ်ပီတဖျၢၣ်ဝဲယံၤနၤ တဲဝဲ လၢစုညါသးစုတၢၢ်ဒူၣ်န့ၣ်တဲဝဲ အတၢ်ကဲထီၣ်လၢလုၢ်ဝါတဘိဒီး ကဲထီၣ်လုၢ်ဝါတဘိလီၤန့ၣ် ဖုကီန့ၣ်တဲထီၣ်ဝဲတဝီသးပှၢ်မါန့ၣ် ကဲ ဖုလံၤဧၢ ဒုးလံၤအီၣ်ဝဲဒံးတဲဝဲ ခဲန့ၣ်ဒုးလံၤထီၣ်ဝဲဒၣ်တၢ်ပိာ်မုၣ်ဂၤန့ၣ်ဃဲနီၤ အဝဲဒုးလံၤထီၣ်ဝဲတၢ်ပိာ်မုၣ်ဂၤကၠိဘျီန့ၣ် တဲဝဲတၢ်က့ၤနီၣ်ထီၣ်သးဃဲဃဲနၤ တၢ်က့ၤနီၣ်သးလီၤန့ၣ် နဂဲၤထၢၣ်မးရီဖံဖံနၤ ကိးတမှံနၤဒ်န့ၣ်တဲဝဲ ဝ့ၢ် တဝီသးပှၢ်န့ၣ်ဆိးမးလီၢ်ခံရီနၤဧၢတဲဝဲ ပှၤကၠိတဝီသးပှၢ်မါန့ၣ်နီၤ အဝဲဖီၣ်ဟုအီၤတဲဝဲ ဖီၣ်ဟုတံၢ်ဃာ်အီၤန့ၣ် ဒီးဖျီဖိဒိၣ်မုၣ် နအိၣ်ဒၣ်အံၤတမ့ၢ်နကစၢ်တဝီလၢၤဘၣ် နအိၣ်ဒၣ်အံၤလၢတဝီလၢပှၤကညီဖိကျါတဝီ တဝီဒိၣ်ထီၣ်ဖျၢၣ်လံတဲဝဲ ဝ့ၢ်တကၠိ ဝဲကစံၣ်လီၤဘျီန့ၣ် က့ၤဒၣ်လၢကစၢ်တဝီနၤဧၢ တဲဝဲဒၣ် ဝ့ၢ် ဖုကီန့ၣ် တဲထီၣ်ဝဲဖ့ထုးဖ့ထုးနၤ ပှၤဖ့ထုးဘျီနၤ ဝဲက့ၤဆီလီၤဖဲအလီၢ်န့ၣ်ဃဲနၤ ခံဘျီန့ၣ်နီၤ ဖုကီန့ၣ် ကွၢ်ဃီၤဝဲလံၤမုၣ်န့ၣ် တၢ်လံၤမုၣ် တကွၢ်နီၣ်ဖုဘၣ်ဒံးဧါနၤ အဝဲကၠီၣ်ထံသးကယီကယီကယီလီၤန့ၣ် ဒီးနၤန့ၣ်ဖုကီတမ့ၢ်ယၤ ဒီးတၢ်ပိာ်ခွါဖိတဂၤန့ၣ် ဖးမဲာ်တမ့ၢ်ယၤ ပှၤတမ့ၢ်ဘၣ်ဖုဧၢ ခဲန့ၣ်ဝဲဟီၣ်လံ တဲဝဲနၤ အဝဲဟီၣ်တဖျၢၣ်ဖိနၤ ခဲန့ၣ်ဝဲတဲထီၣ်ဝဲန့ၣ်နီၤ ပှၤယတဝီန့ၣ်ဖုဧၢ မ့ၢ်တၢ်ကဲထီၣ်သးဒ်လဲၣ် ဖဲနၤက့ၤတလၢက့ၤလီၢ်ခံတသီခံသီန့ၣ် တယံာ်တမီၢ်ဒံးဘၣ်လီၤနီၤ ပယီၤတလၢကီၤလၤတီသူသ့ၣ်တဖၣ်န့ၣ်နီၤ နုာ်လီၤခးပိၢ်ကျိခးပိၢ်ဝၣ်နၤဧၢ ကျီသံက့ၤဝဲပှၤကညီန့ၣ် ခးသံပှၤကညီဒီးကျိအိၣ်နီၤ ဒီးတီပျိန့ၣ် တဲဝဲကွၢ်ဘၣ်တဘူၣ်လၢၤဘၣ်နီၤ သးဝဲန့ၣ်နာ်က့ၤ လၢသးတၢ်ပလီၢ်ပဒီအိၣ်လီၤနီၤ သးဖုလီၤန့ၣ် သးစံၣ်လီၤတဲဝဲ သးစံၣ်န့ၣ်နီၤ ပှၤတဂၤခံဂၤန့ၣ် လူၤပျ့သးတဲဝဲ လူၤပျ့သးန့ၣ် တၢ်န့ၣ်ကမၤသံသးတဲတဘၣ်ဘၣ်တဲဝဲ ဖါတံၢ်တဂၤခံဂၤဒီးယ့ၣ်နီၤ တိၢ်နီၣ်သးလီၤဒီး ထိးထီၣ်သးဒီးကီၤလၤတလၢပယီၤသ့ၣ်တဖၣ်န့ၣ်နၤ သးန့ၣ်သးစံၣ်သးစံၣ်ပလဲသးသးလီၤ ဖဲသးစံၣ်ပလဲသးသးဆၢကတီၢ်န့ၣ်နီၤ ပှၤတၢ်ပယီၤတလၢတီသူသ့ၣ်တဖၣ်န့ၣ်အါမးနီၤ သနာ်က့ဒီးမၤသံဝဲဒၣ်ဒီးဖါတံၢ်ခံဂၤန့ၣ်တဲဝဲ သးကွၢ်လီၤဝဲလီၢ်ခံန့ၣ် ပှၤကွၢ်တဘူၣ်လၢၤဘၣ် သးစံၣ်တဲာ်သးလီၤတဲဝဲ အီၣ်မ့ၢ်ဧါနၤ ပှၤဖုကွီၢ်န့ၣ် ကိၢ်လိာ်ထီၣ်ကယီကယီလံ ကဲတဝီသးပှၢ်ဧၢ မ့မ့ၢ်ဒ်န့ၣ်ဒုးမၤတဘၣ်ဘၣ်နီၤ တၢ်အဝဲအံၤန့ၣ်နီၤ ပကဘၣ်ပာ်တ့ၢ်ဆိဝဲ ပကတဲမးနီၤ တၢ်လီၢ်တၢ်ကျဲဖဲပတဝီဒုးတတဲာ်တီၤဖိနီၤ ပှၤကညီပိာ်ဒံၣ်ပိာ်ခွါသ့ၣ်တဖၣ်န့ၣ်နီၤ ကဘၣ်ကရၢကရိသးဒုး ကဘၣ်လူၤဃုတလၢပယီၤသ့ၣ်တဖၣ်အံၤ မ့ၢ်နမၤဒ်န့ၣ်ဘၣ်န့ၣ် အဝဲအံၤန့ၣ် နဘၣ်ဃးလၢတၢ်အၢတၢ်သီနီၤ ကူၣ်ထီၣ်ဖးလီၤတၢ်တဂ့ၤတဝါဒုး ကအိၣ်ထီၣ်မးမးလီၤတဝီသးပှၢ်ဝဲ ခံန့ၣ်ဖုကွီၢ်န့ၣ် ကရၢကရိသးလီၤန့ၣ် တဲဝဲနီၤ ပှၤဒီဒူၣ်ဒီထၢညါ တဲဝဲတၢ်န့ၣ်မုၢ်ဒုးမုၢ်ဘၣ်လီၤလံ နာ်က့န့ၣ်နၤ အဝဲဒၣ်တဝီသးပှၢ်န့ၣ် ကဘၣ်ထံၣ်ပှၤဒူဖိတဝီဖိလီၤနီၤ ပာ်တ့ၢ်ဝဲပိာ်ခွါဖဲတနီၤဒံး တၢ်တဝီဖးဒိၣ်ညါ ဖုကွီဒီးလံာ်ဖးမဲာ်န့ၣ်နီၤ ခဲနုာ်လၢနၤ တချုးစံၣ်လီၤအခါန့ၣ် တဲထီၣ်ဝဲဒၣ်တဝီသးပှၢ်န့ၣ် အိၣ်ပလီၢ်ပဒီတဝီသးပှၢ် သနာ်က့ဘၣ်ကိၢ်ဘၣ်ဂီၤဒီးဘၣ်ကိၢ်ဘၣ်ဂီၤတဂ့ၤ. ထိလီၤခိၣ်လီၤန့ၣ် တဲဝဲဒၣ်လဲၤလီၤလူၤပိာ်က့ၤပှၤကညီတဂၤ အဂၤ 10 ဘျဲၣ်အခံန့ၣ်လီၤ. လူၤလီၤတဲဝဲ လူၤဒုတမံၤလၢစံၣ်လူၤဘၣ်မးနီၤ လဲၤလူၤပိာ်က့ၤဝဲဒ်န့ၣ်တဲဝဲ လဲၤ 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 လဲၤနၤ လဲၤဝဲတဘိးတယံၤဘၣ်ဘျီန့ၣ်နီၤ တဲထီၣ်ဝဲဒ်လဲၣ်န့ၣ်နၤ ပှၤပှၤသ့ၣ်တဖၣ်အံၤဒီးတထံၣ်လၢၤနၤမ့ၢ်လဲၤဖဲလဲၣ် ကွၢ်ဝဲတကၠိၣ်လီၤဒီး မုၢ်လီၤယၢၤလၢကစၢၢ်ချၢန့ၣ် မုၢ်ဟါမၤသးခံခံကပီၤပီၤနီၤ ပှၤက့ၤတဒူၣ်တဲဝဲ. ပှၤက့ၤတဒူၣ်န့ၣ် တဲဒၣ်မၤသးဖျါသၣ်ဖျၢၣ်ဖျီၣ်တဘၣ်ဘၣ်တဲဝဲ ဖျါကသွံကသွံလီၤနီၤ. ခဲန့ၣ်ဖုကွီန့ၣ် တဲထီၣ်က့ၤဝဲပှၤဒူဖိတဝီသ့ၣ်တဖၣ်န့ၣ် အိၣ်ခိး အိၣ်ခိး အိၣ်ခိးနီၤ နာ်က့သ့ၣ်န့ၣ် ကတီၤပာ်သုသးအီၤတဲဝဲ. သနာ်က့န့ၣ် သးမ့ၢ်တဲမၤဘၣ်မၤနီၤ သးမ့ၢ်တဲမၤတဂ့ၤဒုမၤတဂ့ၤတဲဝဲ. အိၣ်ခိးဝဲတဖျၢၣ်ဝဲယံၤနၤ အိၣ်ခိးဝဲတဖျၢၣ်ဝဲလီၤနၤ ပှၤတကၠိၣ်န့ၣ်နၤ ပၢထီၣ်လံ ပှၤဂၤ 10 ဘျဲၣ်န့ၣ် ဟးက့ၤမၤခီၣ်ချ့မး ဆွါ ဆွါ ဆွါနၤ. ဟဲက့ၤတုၤလီၤန့ၣ် ဖုကွီန့ၣ် နဲၣ်ဖျါသးဃဲ ဒီးဖျီဖုလံ ဝ့ၢ်ဖုဧၢ တစှၤဘၣ် ဟဲထီၣ်လံ ဟဲထီၣ်လံ တိပှဲၤတန့ၢ်ဘၣ်ဖုဧၢတဲဝဲ. အိမ့ၢ်ဧါ ကဲ မ့မ့ၢ်ဒ်န့ၣ်နီၤ ပဝဲပအိၣ်ခိးဒုတစှၤယံာ်ဝဲအံၤ ပဟဲကိးအါထီၣ်ပှၤဒူဖိတဝီဖိ အဝဲဒုကဘၣ်တိလီၤဖုဧၢတဲဝဲ. ကဲထီၣ်ထိ ကဲထီၣ်ထိလီၤခိၣ်ဒုကလိၤဖဲအံၤ ဘၣ်ဒီးဒုကဝၢ်လီၤပတဝီပူၤလၢမုၢ်နၤဂီၢ် တဲတဘၣ်မး ဖုကွီဧၢတဲဝဲ. ဝဲတကၠိၣ်လီၤဖုကွီတဲထီၣ်ကဲ မ့မ့ၢ်ဒ်န့ၣ်နီၤ သုမ့ၢ်အဲၣ်ဘၣ်သုပှၤဒူဖိတဝီဖိ သုပှၤကလုာ်န့ၣ်နီၤ အဝဲဒုကဘၣ်တြီဆၢဒူဒူလီၤနီၤ အဝဲဒုဃ့ၢ်ပူၤသးတသ့ဘၣ်. ခဲဒံးဘျီပှၤဂၤ 10 ဘျဲၣ်န့ၣ် ပာ်ဖှိၣ်သးဒီး ဖုကွီဒီးအပှၤဂၤသ့ၣ်တဖၣ်အံၤလီၤန့ၣ် အါထီၣ်တစဲးဖိနၤ အိၣ်ခိးလီၤဘၣ်တၢ်လၢတပှီၤလါန့ၣ်တဂၤ တဂၤတဂၤတဲဝဲ. မံခ့မံသပ့ၤတဘူၣ်ဘၣ်တဲဝဲ. အိၣ်ခိး အိၣ်ခိး အိၣ်ခိးနၤ ပှၤဘူးထီၣ်လၢဖီဖီမုၢ်လီၤန့ၣ် ကၠွဲဘိကပီၤထီၣ်လံနၤ. ကၠွဲဘိကပီၤထီၣ်န့ၣ်နၤ တဲတဂ့ၤ တဲဝဲကပီၤကပြုၢ်ပာ်န့ၣ်နီၤ ဟဲထီၣ်ဘျီညါဒုး ကအိၣ်ညါဂၤလၢ 40, 50 န့ၣ်နၤ. ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ လီၤဆါသးတပှၢ်လီၤ ပယီၤတလၢၤသ့ၣ်တဖၣ်န့ၣ်တဲဝဲ. ဟဲထီၣ်န့ၣ်မၤဝဲဒ်လဲၣ်န့ၣ် ဟဲကၠီၤဝဲဒီး ပှၤမုၢ်လံၤမုၢ်ပှၢ်အဃိသၣ်ဃံလၢကျီသံကျီတိာ်ဝဲမၤသံပှၤညီသ့ၣ်တဖၣ်န့ၣ်တဲဝဲ. ပှၤဃိသၣ်ဃံအိၣ်မးတဖျၢၣ်တဖျၢၣ်တဖျၢၣ် အဝဲသ့ၣ်ကၠီၤဝဲပှၤဃိသၣ်ဃံ ဖိဒံဖိသၣ်ဃိသၣ်ဃံသ့ၣ်တဖၣ်တဲဝဲ. တၢ်န့ၣ်ဟဲထီၣ်လီၤလၢကတၢၢ်လီၤဝဲဖဲ တဝီသးပှၢ်ဖုကွီသ့ၣ်တဝီဖျၢၣ်န့ၣ် သုမ့ၢ်ဘၣ်တဲန့ၣ်တဲဝဲ. ဖုကွီဒီးပှၤဒူဖိတဝီသ့ၣ်တဖၣ်န့ၣ် ကွၢ်ဝဲန့ၣ် မဲာ်တကံထီၣ်လံ, မဲာ်တကံထီၣ်လံနၤ ပှ့ၤဖးမဲာ်န့ၣ် ကွၢ်ဝဲန့ၣ် ကသံၣ်ပ့ၢ်ထီၣ်ဝဲရၤ ရၤရၤရၤနၤ. ဟဲထီၣ်ကၠီၤဝဲန့ၣ်နၤ ပှၢ်အီသံးမိၢ်ယၤတနီၤ တဲဝဲကလၢာ်ကမၢနၤဧၢ အဂၤအါလီၤသူၣ်ဆူၣ်သးဂဲၤယံၤဒီးဃဲၤဒီးကွၢ်တဲဝဲ. ဒီးတီၢ်ပျူၤတီၢ်ပျိၢ်န့ၣ် ကနုာ်လီၤဖဲ တဝီပူၤန့ၣ် ဘၣ်ဒီးကမၤဝဲပျးယံာ်လီၤ ပာ်လီၤသးဒ်န့ၣ်တဲဝဲ. ပှၤလၢအကျါန့ၣ်နီၤ အိၣ်ဒီးဖးဘ့ၣ်တဂၤနီၤ ယံာ်တဲဝဲ ဖးဘ့ၣ်တဂၤန့ၣ်ဒုးဘၣ်ဒီး မ့ၢ်တလၢၤအတီသူဘၣ်ကီၤလၤဒုးတဲတဘၣ်ဘၣ်တဲဝဲ ပှၤပှၤန့ၣ်ဒုးဆဲးယီၣ်ဒီဂၤနၤ, မ့ၢ်ဆဲးမတၤဒုးဂီၤလဲၣ်တဲတဘၣ်ဘၣ် မ့ၢ်သီသံၣ်ဂီၤဧါ မ့ၢ်ပယိၤဂီၤဧါဒုးတဲတဘၣ်ဘၣ်တဲဝဲ. နကွၢ်ဖျါလၢမုၢ်နၤဂီၢ် ဘၢၣ်စၢၤယံၤညါဒုးကွၢ်ဖျါတခဲလၢာ်ဘၣ်မး. ဟဲထီၣ်ဝဲဖဲတၢ်ညါပူၤန့ၣ် နဖုကွီန့ၣ်တဲထီၣ်ဝဲဒ်လဲၣ်န့ၣ် ဖိသ့ၣ်လံၤသ့ၣ်ဧၢ, ယၤ ယၤနၤ ယၤလၢယၤလီၤန့ၣ်နၤ, တီၢ်ပျိၢ်ပာ်အိၣ်လီၤလံ, အၢ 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 အိၣ်ပယီၤတလၢၤသ့ၣ်တဖၣ်ထံၣ်တၢ်ကူၣ်တၢ်ခံတဘၣ်ဒီး, အိၣ် ဆွံကယံၤညိကျီတလီၤဆီတရိးဘၣ် တဲဝဲနၤ ကွၢ်လၢနတၢ် ကျီဝဲ သီၣ်မၤတုၤတံၢ်တၢ်ပှ့ၤတလီၤဆီဒီး ပှၤလၢပျၢၤကျီဒီး ဃဲၤကွၢ်လၢညါဘၣ် တဲဝဲနၤ. နၤကျီယၤကျီ နၤကျီယၤကျီနၤဧၢ, ပှ့ၤတကၠိတၢ်တလၢၤပယီၤဒုးတၢ်ဟဲထီၣ်တၢ်န့ၣ် ကွဲးကမၣ်ဖုနၤဧၢ, ပှၤဝဲတ့ၢ်ဃာ်ဝဲသ့ၣ် ပှၤတိၢ်ဆိဝဲသ့ၣ်လီၤန့ၣ် နလီၤဃံၤဝဲန့ၣ် တဝးပှဲၤပှဲၤန့ၣ်တဲဝဲ. ပှၢ်ဖုကွီန့ၣ် ကွၢ်က့ၤဝဲဒၣ်လၢ တၢ်ဖးဘ့ၣ်တဂၤန့ၣ် တဲဝဲဒၣ် အဃဲၤတဘ့ၣ်န့ၣ် အါယၤဂ့ၤမးနီၤ, ကျီဝဲပှၤကညီန့ၣ် ထံၣ်တဒုဒီးယ့ၢ်လီၤတဲဝဲ. ပှၢ်မ့ၢ်တၢ်ဖံးတၢ်ကျၢၤအိၣ်ဒီးယၤတဲတဘၣ်ဘၣ်နၤ, ပှၢ်တကၠိဖုကွီန့ၣ် ကိးဃီၤဝဲလံာ်ဖးမဲာ်န့ၣ်နၤ, ဖုလံၤ လၢဒိၣ်ကတၢၢ်တဂၤန့ၣ် နၤန့ၣ်ဖုဒုးကဘၣ်တိၢ်လီၤနၤတဲဝဲ. ပှၢ်တကၠိနၤညိထီၣ်ဝဲဒၣ်လၢ ပှၢ်တဂၤန့ၣ် ပကတဲမးတဘူးတယံၤဘျီန့ၣ် ဖးမဲာ်ဒီး အဖုန့ၣ်ကျီလံဝဲ. နၤကျီယၤကျီနၤ ဝ့ၢ်ဝဲကျီဝဲဖးမဲာ်ဒီးဖုန့ၣ် တဘၣ်နီတမံၤဘၣ်နီၤ, ဝ့ၢ်မဲာ်သၣ်ချံကျီထီၣ်မးယ့ၢ်လီၤနီၤ, ဖးမဲာ်ဒီးဖုန့ၣ်ကျီနာ်က့သ့ၣ်တဘၣ်နီတမံၤယ့ၢ်ဘၣ်တဲဝဲ. ပှၢ်တကၠိနၤဧၢ ပယီၤတလၢၤသ့ၣ်တဖၣ်န့ၣ်နၤ စံၣ်ဖျိးက့ၤအပူၤဂၤပူၤဂၤနီၤ, ပှၤကညီအိၣ်တ့ၢ်ဒီဒူၣ်န့ၣ်နၤ, ပှ့ၤပှၤဝဲဖှိၣ်ဝဲဒၣ်ပှၤတဂၤန့ၣ်လံနၤ. ပှ့ၤဧၢဧၢဧၢနၤ ပှ့ၤဖုကွီတဲထီၣ်ဝဲ အိၣ်ခိးဘၣ်စၢၤ အိၣ်ခိးဘၣ်စၢၤ တရံးကၠိတၢ်တဘူးတယံၤနီၤ, ပှၤတဂၤဒုးဒူပူၤအီၤတဂ့ၤ ဒူပူၤအီၤတဂ့ၤ, ပှၤတဂၤဒုးကဘၣ်မၤတုၤလၢအန့ၣ်လီၤနၤ. ဖုကွီန့ၣ်နီၤ ပှၢ်လူၤကျီလဲၤလိၤနၤ, တၢ်န့ၣ်ဝဲကစံၣ်နီၤ, စံၣ်ဒီးစံၣ်ဝဲတပူၤဒီးယ့ၢ်ဘၣ်နၤ, ပှၢ်ဒီးဝဲဖးမဲာ်လူၤဖဲထၢၣ်ပၠးအီၤတဲဝဲ. ပှၢ်ဒၣ်ကသံၣ်ဖံးကသံၣ်ကျၢၤအိၣ်ယ့ၢ်ဖးန့ၣ်လီၤဘၣ်န့ၣ်တဲဝဲ. နၤကျီယၤကျီ နၤကျီယၤကျီလီၤန့ၣ်နၤ, ပှၢ်တၢ်လၢဖုပကတဲမးနီၤ ဖးကွီန့ၣ်သ့ၣ်ညါဝဲလံနီၤ, အဝဲအံၤန့ၣ် ကဘၣ်အိၣ်ဆိးတံၢ်ဃာ်အီၤလီၤ, ဒီးအဝဲဒုးမၤတန့ၢ်ဘၣ်နၤ, ကသံၣ်ဖံးကသံၣ်ကျၢၤတခိၣ်ဖးဆူၣ်ညါပှၤတဂၤတဲဝဲ. တကၠိနၤဧၢ ဖုကွီန့ၣ် ပဒိးပဒ့အီၣ်တၢ်ဖျါဖိနၤ, ပှၤထုးထီၣ်ဝဲလၢထဲကူကဆိးန့ၣ်နီၤ, လုၢ်သူသူတဘိ တဲဝဲ လုၢ်သူသူဘိလီၤန့ၣ် တကၠိနၤ ကၢတအံၤဃဲဝဲတဂၤခီလီၤန့ၣ် ကိးပသူလံနီၤ, ကိးပသူန့ၣ်လီၤဂာ်သိးစံၣ်တကဲလၢၤဘၣ် တဲဝဲလီၤဃံလံနၤ, လီၤဃံလီၤနၤ, ဖးမဲာ်ကျီနၤက့ၤသ့ၣ်န့ၣ် အကိာ်ဘိန့ၣ် တဲဝဲတဘၣ်နီတမံၤဘၣ်နၤ, တကၠိဖုကွီန့ၣ် တဲဝဲကဲဖုလံ တလိၣ်ကျီလီၤဝဲ ပှဲၤန့ၣ်ဘၣ်လံ ကဲ ပှၤဒူဖိတဝီသ့ၣ် ဖီၣ်စၢၤထီၣ် ဖီၣ်စၢၤထီၣ် ဖီၣ်စၢၤထီၣ်န့ၢ်လံပှၤတဂၤအံၤ, ပှၤတကၠိနၤဝၢ်လီၤယၤဝၢ်လီၤ အုအုအနၤ ပှၤဒူဖိတဝီဒီဒူၣ်န့ၣ်နၤ, ပှၤ သနာ်က့သံဒုသံလၢဂၤညါ ပှၤကညီန့ၣ်တဲဝဲ, သနာ်က့ပယီၤတလၢာ်သ့ၣ်တဖၣ်န့ၣ် ကၠိဒုလီၤဆီဒီး ပကတဲမးနီၤ အဝဲအိၣ်မးတဒုတဒုတဒုနၤဧၢတဲဝဲ နာ်က့သ့ၣ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်မးနီၤ ဖုကွီန့ၣ် တဲထီၣ်ဝဲဃုန့ၢ်သ့ၣ်ဃံဝါဃံ ကၢမဲာ်ကျၢၤ ကၢမဲာ်ကျၢၤနၤ ပှၤကၢတံၢ်ဃာ်ဃ့ဃ့လီၤန့ၣ် အဝဲဟိးတန့ၢ်လၢၤဘၣ်တဲဝဲ. ဘၣ်မနုၤအဃိလဲၣ်န့ၣ် ဖုကွီအိၣ်ဆိးတံၢ်ဃာ်ဒီး တၢ်ကသံၣ်ဖံကသံၣ်ကျၢၤတၢ်အူတၢ်ပီဖးဒိၣ်တဲဝဲ, မၤဟးဂီၤဝဲအိၣ်ဒီးပှၤကသံၣ်ဖံကသံၣ်ကျၢၤသ့ၣ်တဖၣ်န့ၣ် ဖုကွီတဂၤန့ၣ် တၢ်သ့တၢ်ဘၣ်ဒီးအိၣ်ဒီးယံၤတဲဝဲ. စံၣ်ဝဲတန့ၢ်ဘၣ်လီၤဒ်န့ၣ်နီၤ ပှၤဂုာ်သူၣ်က့ၤဖးကလုာ်လဲၤလိာ်တဲဝဲ ထုးထူၣ်ဖျဲးသးနာ်က့သ့ၣ်န့ၣ် ထုးထူၣ်ဖျဲးသးတန့ၢ်ဘၣ်တဲဝဲ. ဖုကွီန့ၣ်မၤဝဲတမံၤဘၣ်တမံၤနီၤ တမံၤဘၣ်တမံၤနာ်က့သ့ၣ်န့ၣ် တန့ၢ်ဘၣ်နီၤ အဝဲဒုးကဘၣ်မၤလၢနီၤ အဝဲ ပကတဲမးအညီတဘိလီၤမးနီၤ. ဖုကွီန့ၣ် တဲဃုသူၣ်ဝဲပှၤကညီသ့ၣ်တဖၣ်န့ၣ် ကၢအီၤဒီးပကတဲမးဒ်သိး ပကတဲမး အိးထီၣ်အခီၣ်အစုသ့ၣ်နာ်က့သ့ၣ် အိးထီၣ်အီၤနီၤ ကၢအီၤဒ်သိး ပကတဲမး ကပီၤတၢ်သူအိၣ်ဝဲလၢအလုၢ်နီၤ ကပီၤအိၣ်ဝဲအလုၢ်န့ၣ် ကၢအီၤကၢ်ကၢ်ဒ်န့ၣ် ပှၤကၢအီၤဒ်သိးပှၤကၢ်ဒ့ၣ်လီၤန့ၣ်နီၤ ပှၤကစၢ်ဒုးဘၣ်ဒီး ကသံသ့ၣ်ညါလီၤသးယံၤနီၤ. ဝ့ၢ်အါမလူၤအါမလ့ဧါ တဲတဘၣ်ဘၣ်နီၤ ပှၤဒူဖိတဝီဖိန့ၣ်နၤ တဲထီၣ်ဝဲအါမလူၤအါမလ့ဧါတဂ့ၤ အဝဲဒုးကဘၣ်ကွၢ်ကျဲၤနၤလီၤနီၤ. နမၤသံဝဲတဝီဖိဖျၢၣ်ဒီတဝီညါဒီး တၢ်သူၣ်ကညီၤသးကညီၤ နတၢ်သူၣ်ဆးသးဆးတအိၣ်ဒီး ကဘၣ်မၤဝဲသုနၤ. ပှၤဖုကွီန့ၣ်လူၤကျီန့ၢ်ဝဲဒၣ် ပကတဲမးနီၤ ဝၣ်ဘျၣ်ရှးလၢအခိၣ်လၢာ်န့ၣ်နၤ ပှၤ ဘျၢဒီးဘျၢယံၤနီၤ ပှ့ၤဒီးပှ့ၤယံၤလၢဆးလံကံသ့ၣ်တဖၣ်န့ၣ်တဲဝဲ သွဲၣ်ဝဲဒၣ်အခိၣ်ကၠူကၠူခံကပၤလၢနီၤ သွဲၣ်ဝဲကၠူကၠူလီၤန့ၣ် ကအုလီၤမ့ၣ်အူဖိသ့ၣ်လံၤသ့ၣ်ဧၢနီၤ လၢပှၤကအုလီၤမ့ၣ်အူလီၤန့ၣ် ဃိကိၢ်ထီၣ်ဝဲဒၣ် ပကတဲမးနီၤ အဝဲဒၣ် ဝၣ်ခိၣ်ကၠူကၠူန့ၣ်တဲဝဲ ဃိကိၢ်ထီၣ်ဝဲလီၤန့ၣ်နီၤ အိးထီၣ်ပှၤတဂၤခံဒံတဲဝဲ ပှၤ sorry နီၤ ဒီပုၢ်ဒီဝဲၢ် မ့ၢ်ဘၣ်ဘၣ်သ့တစဲးတမှဲၤဖိနီၤ ပှၤဆှၢန့ၢ်ယၤဒ်ဒ်လီၤတဲဝဲ. ခံန့ၣ်ဖုကွီန့ၣ် ဒၣ်မၤဝဲတဘၣ်နီတကၠိၢ်လၢနီၤ ဖှီၣ်ဝဲဒၣ်ဖဲအခံန့ၣ် နပလံၤထီၣ်ဝဲနၤ ပှၤဒီးအသူၣ်ဒီးအပှ့ၤန့ၣ် နကိးလၢမ့ၢ်ပယီၤတဲဘၣ်ဘၣ် ကိးပသူလံ နကိးပသူနၤ ဖုကွီန့ၣ်နၤ တဲဖီၣ်ဝဲတဂၤဖီၣ်ဝဲတန့ၢ်ဘၣ်နၤဧၢနီၤ တဲထီၣ်ဝဲလံနၤ က့ၤဖုလံ ဖီၣ်စၢၤဖုသၢ ပှ့ၤ ဖးမဲာ်န့ၣ်ကၠီထံသးယံၤနၤဧၢ သးဖုမၤသံပှၤတဂၤထံၣ်ယၤတဘၣ်လဲၣ်နၤ ဖုဒၣ်အံၤ မ့ၢ်လၢကလဲၣ်နမၤသံပှၤညီတဂၤ အလၢလူၤအလၢတဲတဘၣ်ဘၣ်နီၤ ပှၤသ့ၣ်တဖၣ်န့ၣ်ဘၣ်မၤဒ်လီၤတဲဝဲ ပှၤဖှီၣ်ဖှီၣ်ကၠိပလံၤထီၣ်ဝဲဒ်န့ၣ် နန့ၢ်ဝဲဒီးသူၣ်ဒီးပှ့ၤပျီန့ၣ်တဲဝဲ ကီၢ်လၤပယီၤတလၢာ်န့ၣ်ဝဲ တၢ်အုးလီၤဖဲမ့ၣ်အူပူၤန့ၣ် ပြီတကၠိန့ၣ် ကသါဝဲမ့ၢ်ခံထံၣ်ဧါသၢထံၣ်ဧါ တကၠိဘိတဲဝဲ ပၢလီၤ ခံလီၤန့ၣ်နီၤ ဖုကွီန့ၣ်တဲထီၣ်ဝဲဒ်လဲၣ်န့ၣ် ဖိသ့ၣ်လံၤသ့ၣ်ဧၢ ကွၢ်လိဖုအီၤ ဘၣ်ဃးလၢပှၤအိၣ်ဒီးကသံၣ်ဖံကသံၣ်ကျၢၤအၢအၢသီသီနီၤ သူၣ်တဂ့ၤသးတဝါ ပှၤမၤအၢမၤသီဒ်တကလုာ်အံၤ နသုဖီၣ်မ့ၤန့ၢ်န့ၣ် နသုကျီတနုၤခးတနုၤ မၤတၢ်တန့ၢ်နီတမံၤဘၣ်ဒ် မၤဒ်အံၤနဟါ ဖုမၤလိသု လီၤသုဖုကၠိ လီၤသုဖိဖိကၠိသုလံၤကၠိန့ၣ် ကွၢ်လိကွၢ်ဒိအီၤ ပှၤအိၣ်ဒီးကသံၣ်ဖံကသံၣ်ကျၢၤအၢအၢသီသီန့ၣ် နကဘၣ်မၤဒ်အံၤလီၤ ဖုလံၤဧၢနၤ ဝဲပှၤဒူဖိတဝီသ့ၣ်တဖၣ်ကိးပူၤအီၤ မၤတဂၤ တဂၤတဂၤတဂၤနၤ အိၣ်အံၤဖုကွီမၤသံတၢ်ဂၤကၠူၣ်မဲာ်ကဲၤမဲာ်နၤ ပှၤပျံၤဘၣ်ဖုကွီဒီတဝီန့ၣ်တဲဝဲ ခံလီၤန့ၣ် ဖုကွီန့ၣ် တဲထီၣ်ဝဲကဲ မ့မ့ၢ်ဒ်န့ၣ်နီၤ အဝဲအံၤဒ်န့ၣ်နီၤ ဘၣ်ဃးလၢ ပယီၤတလၢာ်ကၠိသ့ၣ်တဖၣ်အံၤ တလိၣ်ခူၣ်လီၤဘၣ် တအၢလီၤဖဲတၢ်ကွၢ်ဝံၤဝံၤလီၤ ထွံၣ်ထီၣ်အီၣ် တၢ်ဖိတၢ်လံၤအီၣ်ဒၣ်ဝဲ တခိးအီၣ်မတၤအီၣ်ဒၣ်ဝဲ လီၤကီတဂ့ၤ ဘၣ်ဃးလၢပှၤကညီကၠိသ့ၣ်တဖၣ်အံၤနီၤ ပကက့ၤအီၣ်လီၤန့ၣ် ပကက့ၤလီၤလၢတဝီပူၤလီၤနီၤ တဲထီၣ်ဝဲဒ်န့ၣ်တဲဝဲ ခံနုာ်လီၤန့ၣ်နီၤ ဘၣ်ဃးလၢတလၢာ်ပယီၤကၠိသ့ၣ်တဖၣ်န့ၣ် မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ ပှၤဒူဖိတဝီသ့ၣ်တဖၣ်ကိးအံၤလီၤဖဲကွၢ်ပူၤန့ၣ် တကျီဝံၤတကျီ တကျီဝံၤကျီနၤ ပှၤဘၣ်နီၢ်နီၢ်သးဆါသ့ၣ်တဖၣ်န့ၣ် ဒီးတအိၣ်က့ၤအစုအခီၣ်ကိးဘိအိၣ်တနီၤတဲဝဲ တအၢလီၤဖဲကွၢ်ပူၤလီၤ တခူၣ်လီၤဘၣ်စ့ၢ်နီၤ တုၤလၢတၢၤလီၤဝဲလၢာ်လံဧါလၢာ်လံလီၤန့ၣ်နီၤ က့ၤန့ၣ်အိၣ်တ့ၢ်ပှၤကညီကၠိသ့ၣ်တဖၣ်န့ၣ်နီၤ အဝဲသ့ၣ်တ့ထီၣ်ဝဲဒ်သိးပကတဲမး မ့ၢ်မ့ၢ်နီၢ်နီၢ်လီၤနီၤ တ့ထီၣ်ဝဲဒ်သိးတၢ်ယီၤလီၤန့ၣ် တဲဝဲနီၤ ဟးက့ၤယီၤက့ၤဝဲလၢတဝီပူၤန့ၣ်လီၤ. က့ၤတက့ၢ် က့ၤတက့ၢ်နၤ ပှၤတၢ်န့ၣ်ဘူးထီၣ်လၢမုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်ဃၣ်ဃၣ်သ့ၣ်တဖၣ်န့ၣ်နီၤ ခီလီၤလၢတဝီကတီၢ်ထံးန့ၣ်နၤ ပှၤတကၠိဖိနၤဧၢ ပှၤဒူဖိတဝီဖိသ့ၣ်တဖၣ်န့ၣ်နၤ ကွၢ်ကၠိတၢ်လၢတဝီဆၢလၢ်တဖၣ်န့ၣ်နၤ ပှၤကၠိစိခံကပီၤပာ်နၤဧၢတဲဝဲ ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ်နီၤ အဝဲဟးက့ၤကၠီၤဒၣ်ပယီၤတလၢာ်အစိခံသ့ၣ်တဖၣ်န့ၣ်တဲဝဲ ဝ့ၢ်ကၠိပှၤဒူဖိတဝီသ့ၣ်တဖၣ်န့ၣ်နၤ အိၣ်ခိးတၢ်လၢတဝီဃၢၤနီၤ ပူၤဂၤပူၤဂၤသ့ၣ်တဖၣ်န့ၣ်နၤဧၢ စံၣ်လီၤလီၤန့ၣ် လဲၤက့ၤစံၣ်ဝဲလၢတဝီသးပှၢ်ဟံၣ်န့ၣ်ဝဲ, က့ၤစံၣ်ဝဲတိၤတိၤတိၤနၤ ဝံတဝီသးပှၢ်, ဝံတဝီသးပှၢ်နၤ ပှံတဝီသးပှၢ်န့ၣ် ကဲထီၣ်ဘၣ်ရီဒီး ဘၣ်မတၤလဲၣ်နၤ ဝံတဝီသးပှၢ်ဧၢ လၢတဝီဆၢလီၤကီၢ်န့ၣ် စိခံကပီၤဘၣ်နၤ, မ့ၢ်ပှၤကညီမ့ၢ်တလၢပယီၤဒုးတဲတဘၣ်ဘၣ်နၤ, ဝံတဝီသးပှၢ်န့ၣ်နၤဧၢ ခိၣ်ကိၢ်ခံကိၢ်ထီၣ်လံနၤဧၢ စံၣ်လီၤလံနၤ ကရၢကရိသးဒီးအူဒီးထၢယံၤတဝဲ ပှၤအိၣ်ခိးလီၤဘၣ်တၢ်ဃဲတဝဲ ဟဲက့ၤဝဲဘူးဒီး ဘူးဒီးဘူးဒီးန့ၣ် ဒီးကွၢ်ဟံၣ်ဘၣ်လၢပှၤကညီနီၤ ဟဲက့ၤညီပှၤကညီန့ၣ် အိၣ်လွံၢ်ဂၤယဲၢ်ဂၤယ့ၣ်နီၤ, စိခံကပီၤဘၣ်နၤ, တဝီသးပှၢ်န့ၣ် တုၤလၢထံၣ်ထီၣ်ဝဲနီၤ မ့ၢ်ဝဲဒၣ်ဖုကွီဒီးအလံၤလီၤနီၤ, ဟဲက့ၤထီၣ်တုၤလီၤဒီး ဖျီၣ်တဝီသးပှၢ်န့ၣ် တဲထီၣ်ဝဲတၢ်ကဲထီၣ်သးဒ်လဲၣ်ဖုကွီ, ပှၤတဲတဘၣ်ဘၣ်နၤ, တဝီသးပှၢ်ဧၢ အဝဲဒုးဘၣ်ဃးလၢပယီၤတလၢဒုးကၠိၣ်ဖဲဒီဒူၣ်တၢၤလီၤဖဲကွၢ်ပူၤလီၤ ခူၣ်လီၤတကဲလၢၤဘၣ်တဝဲ သနာ်က့တၢ်ဖိတၢ်လံၤအဲၣ်နီၤအီၣ်အီၣ်ဒၣ်ဝဲနီၤ တလီကီဘၣ်နၤ, အဝဲဒုးပပှၤဒူဖိတဝီဖိဒုး ပဟဲက့ၤယီၤတုၤလံ တဝီသးပှၢ်မၤတဘၣ်ဘၣ်နီၤ, အိၣ်တ့ၢ်က့ၤလၢအဖိအမါသ့ၣ်တဖၣ်ဒီးကဘၣ်ကွၢ်ကျဲၤန့ၢ်အဝဲသ့ၣ်ဂီၢ်လၢအဂ့ၤကတၢၢ်လၢအဘၣ်ကတၢၢ်နီၤ, ဒ်သိးအိၣ်တ့ၢ်လီၢ်ခံဒီးသုတလီၤဒိတဂ့ၤ, အိၣ်တ့ၢ်လီၢ်ခံဒီးသု သူၣ်ကမုာ်သးကမုာ်အဂီၢ်န့ၣ်မ့ၢ်နီၤ, မၤတဘၣ်ဘၣ် ကဲ အဝဲအံၤဒီးနၤဒုးကဲတဝီသးပှၢ်တီခိၣ်ရိၣ်မဲဒုး လဲၤကိးပှၤဖိပှၤမါန့ၣ် တဝီသးပှၢ်, မ့ၢ်ဟဲကွၢ်က့ၤအဝၤကၠိၣ်အံၤ မၤတဘၣ်ဘၣ်နီၤ, အဝဲပတြီဆၢဝဲပှၤဒူဖိတဝီဖိပှၤကလုာ်လီၤနီၤ. ခဲန့ၣ်ဟဲက့ၤတုၤတဘိးတယံၤဖဲတဝီကတီၢ်ထံးလီၤတက့ၢ် ကၠီၤလၢတဝီပူၤဒီးယ့ၢ်ဘၣ်န့ၣ် အဝဲသ့ၣ်န့ၣ်ပာ်လီၤဝဲတကျီၢ်တကျီၢ်တကျီၢ်အိၣ် လွံၢ်ကျီၢ်ယဲၢ်ကျီၢ်အံၤနီၤ ခဲန့ၣ် ဒွဲၣ်ကပီၤအါထီၣ်က့ၤဝဲကၠွဲဘိန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ်နၤ တကၠိပၢထီၣ်လံနၤ ပှၤတုၤလၢပှၤဖိပှၤမါသ့ၣ်တဖၣ်နီၤ ထံၣ်ထီၣ်က့ၤဝဲပှၤသံတဖၣ်န့ၣ် တၢ်ဟီၣ်တၢ်ယၢၤအိၣ်ထီၣ်လံ တဘျီန့ၣ်တဝဲနၤ ဒီးဟီၣ်ဒီးယၢၤဒီးကိးနၤဧၢနၤ ခဲန့ၣ်ဖုကွီဒီးတဝီသးပှၢ်ဒီးအလံၤ ဖုကွီလံၤဖးမဲာ်န့ၣ်မၤတဘၣ်ဘၣ်နၤ အဝဲဒီး တၢ်အံၤဒီးကါအံၤလီၤနီၤ ခီဖျိလၢပတြီဆၢလီၤက့ၤပှၤကလုာ်ဒံးလီၤနီၤ. ခဲန့ၣ်ဖုကွီန့ၣ် တဲထီၣ်ဝဲကဲ မ့မ့ၢ်ဒ်န့ၣ်နီၤ တၢ်လံၤမုၣ်တၢ်လံၤခွါသ့ၣ်ဧၢနီၤ မၤတဘၣ်ဘၣ် တဘျီညါအံၤန့ၣ်နီၤ ပာ်က့ၤသုဖိသုဝၤလၢဒီသဒၢသုတဝီ သုဒူသုတဝီလီၤနီၤ. ဟ့ၣ်လီၤသးလၢအဲၣ်ဘၣ်ဝဲအပှၤကလုာ်တီတီလိၤလိၤလီၤ. နာ်က့မၤတဘၣ်ဘၣ်နီၤ ဘၣ်ဃးလၢသုအိၣ်တ့ၢ်က့ၤလီၢ်ခံဒီးဒံၣ်ဒီးဖိသ့ၣ်တဖၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ. ပမ့ၢ်ဝဲပှၤကညီတကလုာ်ဃီလီၤ အိၣ်ဝဲဒူတဝီတဖျၢၣ်ဃီလီၤနီၤ. အံၤတဝီသးပှၢ်ဒီးအိၣ်တ့ၢ်က့ၤသ့ၣ်တဖၣ်အံၤဒီး ပကကွၢ်စၢၤထွဲက့ၤသုတဝီဖဲသ့သ့မ့ၢ်နီၤ. ခဲန့ၣ်လီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ခဲန့ၣ်ဒီးအဝဲသ့ၣ်န့ၣ်နၤ တၢ်တနၤဃီဃီန့ၣ်နီၤ ခူၣ်လီၤက့ၤဝဲ ဒ်သိးပှၤကညီအလုၢ်အလၢ်အိၣ်ဝဲအသိးန့ၣ်နီၤ ထိၣ်ကဖၣ်သၣ်ကမဲာ်ဝဲ လုၢ်ထီၣ်က့ၤဝဲသ့ၣ်ခိၣ်မုၢ်ဃါနီၤ. ခဲန့ၣ်ဒီးတုၤလၢမုၢ်ဆ့ၣ်ဝါအီၤလီၤန့ၣ်နီၤ မၤဘူၣ်ထီၣ်က့ၤဝဲတဝီန့ၣ် တဲဝဲနီၤ အီၣ်န့ၢ်ဝဲအမ့ၤအထံမၤဂ့ၤမၤဝါမူးနီၢ်နီၢ်လီၤန့ၣ်နၤ အိၣ်တ့ၢ်က့ၤဝဲတယံာ်တမီၢ်လီၤန့ၣ်နၤ တဘျုးသီယံာ်ညါနီၤ တၢ်လၢ အဖုကွီအလံၤဖးမဲာ်တဂၤန့ၣ်နီၤ တဲထီၣ်ဝဲ ပကတဲမးအဖုန့ၣ် ကဲအဖုဧၢ အဝဲဒုးမၤတဘၣ်ဘၣ်နီၤ ဒ်သိးအဝဲဒၣ်ပကတဲမး ပှၤကညီအလုၢ်အလၢ်အိၣ်ဝဲအသိးဒုး ပမၤဂ့ၤမၤဝါဝဲ ပဒီပုၢ်ဝဲၢ်လၢသံတ့ၢ်သ့ၣ်တဖၣ်ဒုးဝံၤလံ. အခါအံၤဒုးသးတၢ်ထူးတၢ်တီၤအိၣ်ဝဲတတ့ၢ်တၢ်နီၤ ယတၢ်ထူးတၢ်တီၤအိၣ်ဝဲတတ့ၢ်တၢ်န့ၣ် ဘၣ်ဃးဒုးတဝီဒီတဖျၢၣ်ဒုးကယၢလီၤနီၤ ဟးနီၤလီၤ တဂၤစဲးတဂၤစဲးဒုးကယၢလီၤနၤ အီၣ်မ့ၤဧါ ဖုလံၤ ဖုကွၢ်ကွၢ်ဘျးဖိနၤ ခဲန့ၣ်လီၤ အဝဲက့ၤထုးထီၣ်ဝဲဃဲနီၤ ဟဲပာ်လီၤဝဲဖဲတဝီသးပှၢ်ဒီးဖုကွီမဲာ်ညါန့ၣ်တဝဲ ခဲန့ၣ်တဝီသးပှၢ်န့ၣ် ဖုးမၤဆၢဖုးကလီၤနီၤ တဝီသးပှၢ်သံကွၢ်သံဒိးထီၣ်ဝဲဒၣ်ဖးမဲာ်နီၤ ဖးမဲာ်န့ၣ်တဲပျးဝဲနီၤ အပူၤကွံာ်လၢညါအိၣ်ဘၣ်ဒီးသထ့မုၣ်ပှၢ်ခံဂၤအံၤနီၤ မ့ၢ်ဝဲတၢ်စုလီၢ်ခီၣ်ခိၣ်လီၤ. တမ့ၢ်တၢ်စုလီၢ်ခီၣ်ခိၣ် ပှၤဃၣ်ဃၢၤတၢ်နီတဂၤဘၣ်နီၤ အဝဲမ့ၢ်အိၣ်ယဲန့ၣ် အိၣ်ကလီဒံးအံၤလီၤနီၤ သူအီၤတဘၣ်နီတကၠိၢ်ဘၣ်. သနာ်က့ဒီး ပကဟးနီၤလီၤဝဲပှၤဒူဖိတဝီဖိတဂၤတဝံတဝးဖိနီၤ နာ်က့အိၣ်တ့ၢ်သ့ၣ်တဖၣ်အံၤဒီး တဝီသးပှၢ် နသးန့ၣ်နဂီၢ်ဒုးပာ်လီၤနီၤ. ခဲန့ၣ်နီၤ ဖုကွီဒီးတဝီသးပှၢ်ဒီး ဖးမဲာ်န့ၣ် တဲထီၣ်သးဘၣ်နၢ်ဘၣ်နၢ်လီၤန့ၣ် အဝဲသ့ၣ်န့ၣ်တၢ်တနံၤန့ၣ်နီၤ ခဲန့ၣ် အဝဲသ့ၣ်ကိးဖှိၣ်ရိဖှိၣ်ဝဲပှၤဒူဖိတဝီဖိနီၤ ကိးဂၤဒဲးတဲဝဲ ဟ့ၣ်လီၤဝဲနၤ ဘၣ်နီၤနီၤနၢ်ဒံးတခိၣ် ဘၣ်နီၤနီၤဖဲတပျံၤ ဘၣ်နီၤနီၤဒီးထံခွံတကွီၤနီၤ ဟးနီၤလီၤဝဲန့ၣ်နၤ ပှၤတၢ်ဝးညီက့ၤ တဲဝဲဒၣ် သထ့ဖးဒိၣ်ဒီတဂၤညါ ပကတဲမးနီၤ သထ့ဒိၣ်မိၢ်ဝၤသံန့ၣ် တဲဝဲတၢ်ဟူးတၢ်တီၤ ခဲန့ၣ်နီၤက့ၤလိာ်သးဝးအီၤလံအဝးလံလီၤန့ၣ်နီၤ အိၣ်တ့ၢ်က့ၤဝဲတစဲးတမှဲၤဖိဒီး တဝီသးပှၢ်န့ၣ်နၤ ခဲန့ၣ်ဖးမဲာ်န့ၣ် ဟ့ၣ်လီၤက့ၤဝဲတဝီသးပှၢ်န့ၣ်တဲဝဲ သနာ်က့ဒီဖုလံၤယဲန့ၣ်နီၤ အိၣ်တ့ၢ်က့ၤဝဲဖဲတပျံၤလီၤ တဲဝဲ ဖဲတပျံၤဒုးမၤသး ပကတဲမးနီၤ နီၢ်ကီၢ်န့ၣ် ဖးမဲာ်တလီကီဝဲဘၣ်နီၤ အဖု ဖုကွီန့ၣ်တဲဝဲပာ်တၢ်သ့ၣ်နီၣ်လၢအဝဲ ပကတဲမးသထ့မုၣ်ပှၢ်ဒီမိၢ်ဝၤခံဂၤန့ၣ် ဟ့ၣ်လီၤနၤန့ၣ်နီၤ ပာ်အီၤတၢ်သ့ၣ်နီၣ်လၢနကိာ်ဘိလိၤန့ၣ်လံၤအီၤ ဘၣ်မနုၤဃိလဲၣ် ခီဖျိလၢအဲၣ်ဘၣ်နၤပာ်နၤဒ်သိးနကစၢ်ဒံၣ်ကစၢ်ဖိန့ၣ်မ့ၢ်နီၤ သနာ်က့နကဘၣ်ပာ်ကွၢ်ဒိးက့ၤအတၢ်စုလီၢ်ခီၣ်ခိၣ်တဘျီတဘျီ ခဲန့ၣ်ဖးမဲာ်န့ၣ်ပာ်ဃာ်ဝဲဖဲထူတပျံၤ တဲဝဲဖးဒိၣ်ဖိယံၤမ့ၢ်နီၤ ခဲန့ၣ်အိၣ်က့ၤဝဲဖဲတဝီပူၤန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် အိၣ်ခိးတၢ်နၤဧၢ တဲဝဲဒၣ်နီၤ တနံၤဘၣ်တနံၤ တသီဘၣ်တသီလီၤနၤ ပှၤ ယံာ်ထီၣ်ယံာ်ထီၣ်လီၤဒီး မ့ၢ်ဘၣ်တဲန့ၣ် ထီၣ်ဘးလၢအနွံနီၤ ဘူးထီၣ်လၢအလါညါ တဲဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ သနာ်က့တၢ်ပိာ်မုၣ်ဖိအိၣ်ဖဲဖါမဲာ်ဟံၣ် အိၣ်ဖဲတဝီသးပှၢ်ဟံၣ်တဂၤန့ၣ်နီၤ က့ၤနီၣ်ထီၣ်က့ၤသးမူနီၢ်နီၢ်လံ တဲဝဲ. တဝီသးပှၢ်န့ၣ် ကူစါယါဘျါမိၢ်မူနီၢ်နီၢ်ယံၤနၤ. ခံန့ၣ်တဝီသးပှၢ်အမါန့ၣ်နၤ တကၠိနၤ ကိးပသူထီၣ်ဝဲတဝီသးပှၢ်နၤ ဝံတဝီသးပှၢ် ဝဲဖုပှၢ် ကွၢ်ကွၢ်တဘျီ ဖိဒိၣ်မုၣ်ဂၤနီၣ်ထီၣ်သးမူနီၢ်နီၢ်လံ တဲဝဲနီၤ. တုၤလၢဖိဒိၣ်မုၣ်ဂၤန့ၣ် က့ၤနီၣ်ထီၣ်သးမူနီၢ်နီၢ်လီၤန့ၣ်နၤ ခဲန့ၣ်မ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ်ဟဲဆ့ၣ်နီၤချံးလီၤခီနီၤ စံးဘျုးစံးဖှိၣ်ဝဲတဝီသးပှၢ်ဒီးဖုကွီ ဒီးပကတဲမးနၤ ခီအဖိဖါမဲာ်န့ၣ် မူမူနီၢ်နီၢ်နီၤခဲန့ၣ်. မ့ၢ်ဘၣ်တဲန့ၣ်နီၤ တဝီသးပှၢ်န့ၣ် တၢ်တနံၤန့ၣ်နီၤ ကနၣ်ဝဲဖိဒိၣ်မုၣ်ဂၤက့ၤနီၣ်သးမူနီၢ်လံဒီး သံကွၢ်သံဒိးထီၣ်ဝဲန့ၣ်နၤ. တမ့ၢ်ဘၣ် ဖိဒိၣ်မုၣ်နီၤ အိၣ်ဖဲတံၤဟံၣ်ဒီးပၢ် ဒ်သိးနကစၢ်ဟံၣ်ကစၢ်ဃီနီၤ အဝဲဒီးပကတဲမးနီၤ နမိၢ်နပၢ်တအိၣ်လၢၤဘၣ် နဖံးနၤက့ၤသ့ၣ်ဒီးတအိၣ်လၢၤဘၣ်နီၤ သနာ်က့နမၤတဘၣ်ဘၣ်. အဝဲအံၤန့ၣ်နီၤ ဘၣ်ဃးလၢဟံၣ်လွဲၢ်အံၤန့ၣ်နီၤ အဝဲတဝီသးပှၢ်န့ၣ်မ့ၢ်ယၤလီၤ ပာ်လၢနကစၢ်ပၢ် ပာ်လၢနကစၢ်တံၢ်နီၤ အံၤနမုၢ်ဂၤဒီးပာ်လီၤနကစၢ်မုၢ်ဂၤ ပာ်လီၤနကစၢ်မိၢ်န့ၣ်နီၤ အါတူးအါနၢ်တဂ့ၤ ပာ်လီၤနကစၢ်ဟံၣ်ကစၢ်ဃီ အိၣ်အီၤမုာ်မုာ်နီၤ အိၣ်အီၤလၢနသူၣ်ဆါသၣ်သးဆါသၣ်န့ၣ် ဖိဒိၣ်မုၣ်ဧၢ. မ့ၢ်တံၤဧၢ တၢ်ဘျုးတၢ်ဖှိၣ်လီၤနီၤ သနာ်က့ပှၤမၤတဘၣ်ဒီးယဘၣ်နီၤ. ခံမံၤတမံၤဒီးန့ၣ်နီၤ မၤတဘၣ်ဘၣ် အဝဲန့ၣ်ဒီး တံၤကသံကွၢ်သံဒိးထီၣ်နၤနီၤ စးထီၣ်လၢနတၢ်ကဲထီၣ်သးတနၤ နတုၤလၢတံၤဟံၣ်တံၤဃီအံၤနီၤ ဘၣ်ဃးလၢနမံၤနသၣ်ဒုး တသံကွၢ်သံဒိးဘၣ်နီတထံၣ်ဒံးဘၣ်နၤ. ပှၢ်ဖုကွီဒီးလံၤဖါမဲာ်န့ၣ် ထံၣ်ယၤနီၣ်ယၢ်ခီယၢ်ခီဒီးတၢ်မံၤလီၤယံၤနီၤ ပှၤမံၤဒီးတဝီသးပှၢ် တၢ်လၢတၢ်လံၤမုၣ်ဖိတဂၤအံၤနီၤ စးထီၣ်ဖဲတူၢ်လိာ်သးလၢဟံၣ်အဃီသးလဲၤအိၣ်အီၤန့ၣ် တဲဝဲဒၣ်သးတကးဘၣ်မံၤသၣ်နီတထံၣ်ယံၤဘၣ်နၤ. ပှၢ်ဒီးဖါ ပကတဲမးနီၤ ဖါမဲာ်န့ၣ်နၤ တဲထီၣ်ဝဲယံၤနၤ ပှၤမံၤဒီးတဝီသးပှၢ် မံၤခွါမုၣ်ဧၢ, စးထီၣ်ဖဲသးထံၣ်နၤယဲ နသံကွၢ်သးမံၤသၣ်သၣ်နီၤ ဘၣ်ဃးလၢနမံၤနသၣ်န့ၣ်နၤ သးတသံကွၢ်ဘၣ်နီတထံၣ်ယံၤဘၣ်နၤ ပှၤသးပ့ၤနီၣ်သးစှၤကလါနၤ. အိ သုမ့ၢ်မုၢ်သးသ့ၣ်ညါသးမံၤန့ၣ်နီၤ သးဖံန့ၣ် ကိးန့ၢ်သးမံၤလၢနီၢ်ထံထၣ် နီၢ်ထံထၣ်တဲဝဲ. အိ ကနၣ်မုာ်လီၤမုာ် တဝီသးပှၢ်တဲဝဲ. ကဲ မ့မ့ၢ်ဒ်န့ၣ် ဖိဒိၣ်မုၣ်ဧၢ နီၤကပာ်နၤလၢသးဖိမုၣ်တတံၤလီၤနီၤ ကကိးနၤလၢဖိမုၣ်နီၢ်ထံထၣ်အီၤ. မ့ၢ်တဝီသးပှၢ် အၢၣ်လီၤအီလီၤဝဲအသးလၢကိးပာ်က့ၤဝဲတဝီသးပှၢ်ဒီးတဝီသးပှၢ်မါလီၤန့ၣ် နဖုကွီဒီးအလံၤခံဂၤန့ၣ် သူၣ်ခုသးခုဝဲဒ်န့ၣ်နီၤ. မၤသးတၢ်ပိာ်မုၣ်ဂၤန့ၣ်နီၤ ဘၣ်ဒီးအသးန့ၣ်နီၤ အဲၣ်ဘၣ်ဝဲဒၣ်ဖါမဲာ်ကယီကယီကယီတဲဖျါဝဲတဘူၣ်ဘၣ်နီၤ. ခဲန့ၣ်ဘျီဒီးမၤတဘၣ်ဘၣ်နီၤ အိၣ်ဝဲအနံၤအသီအလါအါဘျီန့ၣ် တဲဝဲဒၣ်တၢ်လီၢ်ဖဲပကတဲမးနီၤ ပှၤတၢၢ်လီၤဝဲပယီၤတလၢာ်ကၠိၣ်ဒီးန့ၣ် နပှၤလ့လိာ်တဘူၣ်ဘၣ်တဲဝဲ. ဘၣ်မနုၤဃိလဲၣ် ပှၤလ့လိာ်တဘူၣ်ဘၣ်န့ၣ် နပှၤတၢ်မၤတၢ်ဝဲညီတဲဝဲ. ပှၤထံၣ်ဝဲတၢ်ဟီၣ်တၢ်ယၢၤ တၢ်ကအုတၢ်ကစွါတဲဝဲ. ခံမံၤတမံၤနီၤန့ၣ်နီၤ ပှၤနၢအုၣ်ဝဲတၢ်တီၤန့ၣ်ဒီပှၢ်န့ၣ်တဲဝဲ. ပှၤတၢ်ပှၤကညီဂၤအါလီၤနၢအုၣ်ဝဲသ့ၣ်နီၤ. ပှၤတလ့လိာ်လၢၤဘၣ်နီၤ တဝီသးပှၢ်တြီလီၤယံၤတၢ်တီၤန့ၣ်တဲဝဲ. တဝီလၢပှၤသံသ့ၣ်တဖၣ်န့ၣ် တဝီသးပှၢ်န့ၣ်နီၤ တအဲၣ်ဝဲပှၤလဲၤဒီးယဲၢ်ဘၣ် ပာ်ဒ်န့ၣ်လီၤတဲဝဲ. မ့ၢ်ကလဲၤဃီလဲၤဒုးတဲတဘၣ်ဘၣ်မးနီၤ. ခဲန့ၣ်ကနၣ်ဝဲတယံာ်တမီၢ်ဘျီန့ၣ်နီၤ ဖုကွီန့ၣ်တဲထီၣ်က့ၤဝဲဒၣ်တဝီသးပှၢ်နီၤနီၤ တဲဝဲကဲ တဝီသးပှၢ်ဧၢ မ့မ့ၢ်ဒ်ဒီးသုတဝီဒုးတဝီဖိဒီးအါထီၣ်တယံၤ တဝီဒီးတဝီဖးဒိၣ်ဖိညါ. နာ်က့န့ၣ်နီၤ ပက့ၤထီၣ်အိၣ်က့ၤဝဲလၢပကစၢ်ဒူကစၢ်တဝီနီၣ်တဲာ်တီၤဖိနၢ်ဟူဧါ နာ်က့န့ၣ်န့ၣ်နီၤ ပဟဲလီၤတုၤမးမးလီၤ. ခဲန့ၣ်ဘျီန့ၣ်နၤ အဝဲတၢ်ပိာ်မုၣ်နီၢ်ထံထၣ်န့ၣ် ကွၢ်က့ၤဝဲဖါမဲာ်န့ၣ်ဘျါနၤ. ကဲခွါဧၢ နမ့ၢ်က့ၤထီၣ်ဘၣ်လၢနဒူနတဝီဒီးသးပ့ၤနီၣ်ပှၤတဂ့ၤနီၤ ဟဲလီၤဟးယီၤကွၢ်. အိ သးဟဲလီၤဟးတုၤလီၤ ခွါမုၣ်တဲဝဲတဘၣ်နီတမံၤဘၣ်နီၤ. ခဲန့ၣ်ဘျီန့ၣ် လဲၤပူၤကွံာ်သးတနၤနီၤ တုၤလၢမုၢ်ဆ့ၣ်ထီၣ်လီၤန့ၣ်နီၤ ဖါမဲာ်ဒီးဖုကွီန့ၣ်နီၤ ဝံၤထီၣ်ဝဲထၢၣ်ဖိမီၤလီၤန့ၣ် ခီလီၤက့ၤဝဲလၢအကစၢ်တဝီနီၤ တချုးဟးက့ၤထီၣ်ခါထီၣ်ခီၣ်ဒံးဘၣ်န့ၣ်နီၤ နီၢ်ထံထၣ်န့ၣ် ကွၢ်ဃီၤက့ၤဝဲဒၣ်ဖါမဲာ်န့ၣ် အမဲာ်တမုာ်နါတမုာ်ဘၣ်နီၤ လီၤဂာ်တူၢ်ဘၣ်တၢ်နးနးကျံၤကျံၤဘၣ်နီၤ. ပကတဲကဲဘၣ်ဝဲဖါမဲာ်ဖးဒိၣ်လံနီၤ တဲဖျါဝဲတဘူၣ်ဘၣ်နီၤ ဒ်သိးနီၢ်ပိာ်မုၣ်ပိာ်မၢၤနီၤ အလုၢ်အလၢ်အိၣ်ဝဲသိးဒီးမၤတဘၣ်ဒီးယဲၢ်ဘၣ်နီၤ တဲဆၢလၢကအဲၣ်ဆိဝဲညီဒီးတဘူၣ်ဒီးယဲၢ်ဘၣ်မဲာ်ဆှးယံၤယဲန့ၣ်မး ထိၣ်လီၤခိၣ်ဘျီန့ၣ် တဲဝဲ ဖုဖါမဲာ်ဖုကွီန့ၣ်နီၤ အလံၤဖါမဲာ်န့ၣ် ဟးက့ၤထီၣ်က့ၤဝဲလၢအကစၢ်တဝီန့ၣ်လီၤ. ဟးက့ၤထီၣ်က့ၤလၢအကစၢ်တဝီန့ၣ်နီၤ ပကမၤလီၤမၢ်ဆိဖုကွီဒီးဖါမဲာ်တဘျးဖိဒီး သနာ်က့န့ၣ်နၤ လီၤမၢ်ဒုးလီၤမၢ်ဒီဒီလါနီၤ တထံၣ်ဟဲလီၤတုၤတုၤကီကီလၢၤဘၣ်. ဖုကွီဒီးဖါမဲာ်န့ၣ် အိၣ်က့ၤဝဲကစၢ်တဝီနီၤ ဂ့ၤအီၣ်ဂ့ၤအီဝဲ အိၣ်က့ၤဝဲတၢ်တၢ်ကီတၢ်ခဲ တၢ်နးတၢ်ဖှီၣ်တအိၣ်နီတမံၤလီၤမးနီၤ. ခဲန့ၣ်ဘျီန့ၣ် တဲဝဲနီၤ ပှၤကညီဟဲထီၣ်ဝဲဒၣ်လၢလၤတဒူၣ် တဲဝဲ ပှၤကညီဟဲထီၣ်လၢလၤတဒူၣ်န့ၣ် မ့ၢ်ဝဲတမျၢ်ကဲးကဲးလီၤ တဲဝဲ တမျၢ်သ့ၣ်တဖၣ်န့ၣ်နီၤ တမျၢ်တၢ်လၢပကတဲမးနီၤ မုၢ်နၤဂီၢ်ဝါ ကထီၣ်ဟုၣ်ထီၣ်ဘျၣ်တမၤသံမၤပှၢ်တၢ်ဘၣ်. တမျၢ်ဝဲပျီပျီလီၤနီၤ မ့ၢ်န့ၢ်န့ၣ်အီၣ်လီၤ တဲဝဲ န့ၢ်စဲးအီၣ်စဲး န့ၢ်တဝံတဝါအီၣ်တဝံတဝါလီၤ တဲဝဲ တမျၢ်ခုၣ်ကိးဝဲ. သနာ်က့န့ၣ် တမျၢ်ခိၣ်တဂၤန့ၣ်နီၤ ဘၣ်တၢ်ကိးမံၤလၢခ့မ့ၣ် ကၠီၤခ့မ့ၣ် တဲဝဲ ကၠီၤခ့မ့ၣ်တဂၤန့ၣ်နီၤ အိၣ်ဒီးကသံၣ်ပံကသံၣ်ကျၢၤမူနီၢ်နီၢ်လီၤ တဲဝဲ. နာ်က့အိၣ်ဒီးပှၤဂၤန့ၣ် အိၣ်ဂၤ 20 ဘျဲၣ်ဘျဲၣ်ယ့ၤနီၤ, ဟဲထီၣ်တမျးတၢ်န့ၣ် တဲဝဲတဝီတဘျုးဖျၢၣ်ညါနီၤ တမၤသံမၤပှၢ်အီၤညီဘၣ်. ဃ့ဝဲဝၤကျိၣ်ဝၤစ့ဝၤထူဝၤတီၤ တၢ်ထူတၢ်တီၤတဲဝဲ ဖဲအိၣ်တမံၤန့ၣ် မ့ၢ်န့ၢ်ဒီးဟံးလီၤ သနာ်က့နမၤသံဝဲညီဘၣ်တဲဝဲ. သနာ်က့န့ၣ် ဃ့အီၣ်ဝဲပှၤဒူဖိတဝီဖိထိၣ်ဆီကျီၢ်ပနၢ် ဒ်သိးပကတဲမးနီၤ ဟုဘ့ၣ်ဟုသးဒ်န့ၣ်လီၤတဲဝဲ. အိၣ်ဝဲယါန့ၣ် လုၢ်အီၣ်သးသမူဒ်န့ၣ်လီၤ တဲဝဲတၢ်လၢတမျးခိၣ်ခံမ့ၣ်တဂၤတဲဝဲ. တၢ်နံၤန့ၣ်နီၤ ဟဲထီၣ်န့ၣ်ထိလီၤအခိၣ်လိၤလၢနီၢ်ထံထၣ်အိၣ်ဝဲတဝီဖးဒိၣ်လၢာ်တဲဝဲ. တဝီသးပှၢ်နီၤ နီၢ်ထံထၣ်အိၣ်ဝဲဖျၢၣ်န့ၣ်ဝဲ. ဟဲထီၣ်ဝဲဘူးထီၣ်ဘူးထီၣ်န့ၣ်န့ၣ် တတုၤတတုၤဝဲဒံးဘၣ် တဲဝဲပှ့ၢ်တၢ်နၢအုၣ်ဝဲဒီပှၢ်န့ၣ်တဲဝဲ တၢ်နၢအုၣ်ဒီပှၢ်လီၤန့ၣ် အဝ့ၢ်ကၠီၤခံမ့ၣ်န့ၣ် ကၠီၣ်ထံသးယံၤလီၤတဲဝဲ. တဲထီၣ်ဝဲပျဲၢ်သ့ၣ်တဖၣ်န့ၣ်ဒီး ကဲပျဲၢ်ဧၢ အိၣ်ဘှံးအိၣ်သါစံးအဃိန့ၣ် လူၤကွၢ်ကွၢ်တၢ်ကိၢ်တၢ်ဃၢၤဒ်နၤ တၢ်လီၢ်တတီၤအံၤဒီးနၢအုၣ်ညါဒီပှၢ်လဲၣ်နီၤ ပှၤကဲလီၤဝဲသ့ၣ်ဆ့ၣ်နီၤအိၣ်ဘှံးလူၤကွၢ်ဝဲန့ၣ်ဒီး ပှၤမၤသးလါအါထီၣ်ဘျီဒီး တၢ်လီၢ်တၢ်ကျဲနာ်က့သ့ၣ် နီၣ်ထီၣ်သ့ၣ်ဒိးဝၣ်ဒိးလီၤဒီး နဃုကွၢ်နၤထံၣ်ယၤတဘၣ်ယံၤဘၣ်နီၤ တၢ်ဝးတၢၤလီၤဝဲပယီၤတလၢာ်ကၠိသ့ၣ်တဖၣ်လၢကွၢ်ပူၤလီၤဒီးဃုဘၣ်ကီလီၤယံၤတဲဝဲ. ဝဲလူၤဃုဝဲဒီးပျဲၢ်ဘီၣ်သ့ၣ်တဖၣ်န့ၣ်နီၤ တထံၣ်ဝဲတၢ်နီတမံၤဘၣ်တဲဝဲ သနာ်က့နၤ ထိလီၤခိၣ်ဒီး သ့ၣ်ညါဝဲယံၤနီၤ ဘၣ်ဒီးလဲၤထီၣ်ဒုးတဘူးတယံၤဘၣ်န့ၣ်နီၤ တဝီကဘၣ်အိၣ်က့ၤတဖျၢၣ်လီၤတံၢ်လံ. ကိးထီၣ်ဝဲပျဲၢ်န့ၣ် ကၠီၤခံမ့ၣ်န့ၣ် ထိလီၤခိၣ်န့ၣ် ဟဲထီၣ်ဝဲလၢနီၢ်ထံထၣ်အိၣ်ဝဲတဝီဖျၢၣ်န့ၣ်လီၤနီၤ. လဲၤလီၤတဲဝဲ လဲၤလဲၤလဲၤနၤ ပှၤတဘူးတယံၤလီၤ ကွၢ်စူၤဝဲတဝီဖးဒိၣ်ဖိတဖျၢၣ်နီၤ. တဝီဖးဒိၣ်ဖိတဖျၢၣ်န့ၣ်နီၤ ပှၤကဝၢ်လီၤဝဲလၢ ပကတဲမးနီၤ ဒူဒူကိၢ်ကိၢ်ဒုးဝဲကၠီၣ်ထံသးယံၤ ပှၤတဝီဒိၣ်လီၤယံၤတဲဝဲ. သနာ်က့ခံမံၤတမံၤနီၤန့ၣ်နီၤ ပှၤဒူဖိတဝီဖိန့ၣ်နီၤ တဒုးလီၤတိၢ်တၢ်လီၤတိၢ်ဘၣ်နီၤ အိၣ်ခိးဝဲမးမးလီၤတဲဝဲ. နာ်က့န့ၣ်တယံာ်တမီၢ်လီၤန့ၣ်နီၤ အဝဲသ့ၣ်ဆိကမိၣ်တၢ်ကယီကယီကယီလီၤန့ၣ်နီၤ တဲထီၣ်ဝဲကဲ ပျဲၢ်ဧၢ အဝဲဒုးတဝီဒုးတဝီဒိၣ်မးနီၤ နာ်က့ပကလဲၤဝဲလီၤပျီပျီဒုးတညီဘၣ်. ပကဘၣ်ပာ်ခူသူၣ်က့ၤပဃဲၤပကွၢ်ပတၢ်စုတၢ်ကဝဲၤလီၤန့ၣ် ပကလဲၤလီၤဒ်သိးပှၤယၤသးယိယိဖိလီၤနီၤ. အဝဲသ့ၣ်န့ၣ်ပာ်ခူသူၣ်ဝဲအစုကဝဲၤတဲဝဲ ဘၣ်ဃးလၢ ပကတဲမးဒီဖိဃဲၤဖိကျိဖိဝၣ်ဖိသ့ၣ်တဖၣ်န့ၣ်အသိးတဲဝဲ. ပာ်ခူသူၣ်ဝဲဝံၤလီၤန့ၣ်နီၤ အဝဲသ့ၣ်န့ၣ်ထိလီၤခိၣ်န့ၣ် လဲၤလီၤဝဲလီၤ. ဒီးလဲၤလဲၤလဲၤန့ၣ် အပှၤတကၠိဝဲဒူဖိတဝီသ့ၣ်တဖၣ်န့ၣ်နၤ အိၣ်လၢသ့ၣ်ခံန့ၣ် ကွၢ်လီၤကၠိတၢ်နၤ ပညိၣ်လီၤဝဲသ့ၣ်တတီၢ်ပျိၢ်န့ၣ်တဲဝဲ. အဝဲသ့ၣ်န့ၣ်တထံၣ်ဝဲဘၣ်တဲဝဲ လဲၤလီၤဝဲလီၤတဝီပူၤလီၤ. လဲၤလီၤဝဲတုၤဝဲတဝီလီၤန့ၣ်နီၤ ပှၤဒူဖိတဝီသ့ၣ်တဖၣ်အိၣ်လၢသ့ၣ်ခံန့ၣ်ဒီဒူၣ်ညါနီၤ ဟ့ဟ့ ဝဲလီၤတဝီပူၤတဂ့ၤ ဝဲလီၤတဝီပူၤတဂ့ၤဒီး ဝဲလီၤတဝီပူၤဒုးခးလီၤတဲဝဲ ခးလီၤနၤ. ဝ့ၢ် ကၠီၤခံမ့ၣ်န့ၣ် ပှၤသ့ၣ်တဖၣ်ပတုာ်မးခရူၣ်နီၤ တကၠိပှၤဒူဖိတဝီန့ၣ် ဝဲတ့ၢ်ဃာ်ဝဲသ့ၣ်လံတဲဝဲ. ပှၤဒူဖိတဝီန့ၣ် ဝဲတ့ၢ်ဃာ်ဝဲသ့ၣ်န့ၣ်နၤ ဒီဒူၣ်ညါနီၤ. ခဲန့ၣ်ဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ် အိၣ်လၢသ့ၣ်ခံန့ၣ် စံၣ်လီၤကျီကျါကျီကျါဒီး အါထီၣ်တစဲးဖိနၤ သံကွၢ်သံဒိးထီၣ်ဝဲနီၤ ကဲခွါဧၢနီၤ မ့ၢ်သုကလဲၤဖဲလဲၣ် သုဒၣ်အံၤဒီဒူၣ်ဒီထၢနၤ. ခဲန့ၣ် ကၠီၤခံမ့ၣ်န့ၣ် တဲထီၣ်ဝဲဒ်လဲၣ်န့ၣ်, ပဝဲဒုး ကွၢ်ဖဲခိၣ်ကတိၤနါကနၢလီၤနၤ မုၢ်ဂၤဖါတံၢ်သ့ၣ်တဲဝဲ, နာ်က့ဒီး ဆိကမိၣ်သးဒီး ကဲအိၣ်ဘှံးအိၣ်သါဝဲဖဲ နသုတဝီအံၤနီၣ်တဲာ်တီၤဖိဘၣ် ကသ့ဧါနၤ. ပဝဲအံၤမ့ၢ်ပှၤဂ့ၤပှၤဝါလီၤနီၤ ပတမၤအၢမၤသီထီၣ်နီတမံၤဘၣ်နီၤ နာ်က့ဒီး အဲၣ်ဒိးလဲၤအိၣ်သကိးဝဲနတဝီသးပှၢ်မး တဘျီဖိတဲဝဲ. ခဲန့ၣ်ဘျီန့ၣ် ပှၤဒူဖိတဝီသ့ၣ်တဖၣ်ကနၣ်ယၢ်ခီ ယၢ်ခီ ယၢ်ခီနီၤ အဝဲဝဲဟးဒီဒူၣ်ဒီထၢယဲဒုး တၢ်အံၤဒုးကဘၣ်က့ၤတဲပၠးတဝီသးပှၢ်မ့ၢ်ဘၣ်ဒီး သနာ်က့ပှၤကညီပှၤကညီဖိလီၤမးနီၤ. ခဲန့ၣ်န့ၣ်လၢကျါတဂၤနီၤ တံၤန့ၣ်တဲဝဲကဲဖိဒိၣ် မ့မ့ၢ်ဒ်န့ၣ် အိၣ်ခိးဆိဖဲတဝီကတီၢ်ထံးတဘျီဖိအီၤ တံၤက့ၤကိးကွၢ်တဝီသးပှၢ်တဘျီဖိနီၤ မ့ၢ်ဝံၤမး တၢ်ခဲလၢာ်ခဲဆ့ဒုး တဝီသးပှၢ်မ့ၢ်ဝံၤဒီး ပကဲပှၤဒူဖိတဝီဖိဒီးဝံၤဒီးယ့ၢ်လီၤ. ပဝဲပတဝံၤတၢ်မံၤဘၣ်မးနီၤ. အီသံးလီၤတံၤဧၢ တဲဝဲဘၣ်နီတမံၤဘၣ် မ့မ့ၢ်ဒ်န့ၣ် ပကဆ့ၣ်နီၤအိၣ်ဘှံးအိၣ်သါဆိပာ်စၢၤယါနီၤ က့ၤလီၤကိးကွၢ်တဝီသးပှၢ်န့ၣ်တဲဝဲ. အဝဲသ့ၣ်န့ၣ်ဆ့ၣ်နီၤတဲသကိးဒီးပှၤဒူဖိတဝီဖိန့ၣ် တဲသကိးတၢ်မုာ်မး တဲဝဲနၤ တဲတပှၢ်တၢၢ်န့ၣ် ပှၤဒူဖိတဝီသ့ၣ်တဖၣ်နၢ်ဘျးလီၤက့ၤတဲဝဲ အိၣ်ခိးတၢ်သ့ၣ်တဖၣ်န့ၣ်. ခဲန့ၣ် ဖါတံၢ်ဂၤက့ၤတုၤလၢတဝီသးပှၢ်အံၤလီၤန့ၣ်ဒီး ပှၤတကၠိနၤဧၢ တဝီသးပှၢ် တဝီသးပှၢ်အိၣ်ယဲနၤ တဝီသးပှၢ်န့ၣ် ဘၣ်လၢအီၣ်မ့ၤဒီး အီၣ်မ့ၤဒိၣ်ဖုတဲဝဲ ဟဲထီၣ်အီၣ်မ့ၤဒီးပှၤလံ. တဝီသးပှၢ်ဧၢ ပှၤတမှံၤဟဲထီၣ်တစှၤဘၣ်နၤဧၢတဲဝဲ. အိၣ်မၤဂၤ 20 ဘျဲၣ်ဘျဲၣ်နီၤ သနာ်က့ဒီး ကဟဲလီၤအိၣ်သကိးနၤ တဲတဘၣ်ဘၣ်. သနာ်က့ဒီးတချုးပဒုးနုာ်လီၤလၢတဝီပူၤဒံးဘၣ်န့ၣ် ဟဲက့ၤတဲကျၢၤဆိဘၣ်စၢၤနၤတဲဝဲ. အီၣ်မ့ၤဧါ မ့မ့ၢ်ဒ်န့ၣ်အိၣ်ခိးဒီး ပှၤတဝီသးပှၢ်န့ၣ်နၤ အီၣ်မ့ၤအီၣ်ကရီမ့ၤနၤ သ့စုသ့ခီၣ်မတၤလီၤ ခီၣ်ဖံးတဘၣ်ဝဲညိအိၣ်လီၤလီၤလဲၤ ကဲဒိၣ်ဖုဒံအီၤတဲဝဲ. လဲၤလီၤဝဲဘူးထီၣ်ဘူးထီၣ်ကွၢ်ဒ်အံၤအံၤဒီး ပှၤကညီတစှၤဘၣ်နီၤ ပှၤသ့ၣ်တဖၣ်မဲာ်သၣ်တဂၤလီၤဂာ်ပှၤမံၤနၤ မုာ်မးတဲဝဲ. သနာ်က့တဝီသးပှၢ်လဲၤတုၤလီၤလီၤ မၤသးစုကၠီၣ်စုကၠီၣ်ကယီယီယနၤ တဝီသးပှၢ်န့ၣ် သံကွၢ်သံဒိးထီၣ်ဝဲနီၤ ကဲကဲကဲဖိဒိၣ်နီၤ သုတၢ်မ့ၢ်သုကလဲၤကက့ၤဖးယံာ်ဧါနၤ သုတၢ်အံၤ ကွၢ်နီၤသုဒီဒူၣ်ဒီထၢနီၤ ဆ့ကူဆ့ကၤသ့ၣ်တဖၣ်လီၤဂာ်ဒ်သိးပကတဲမးနီၤ သုကလဲၤတၢ်ဖးယံာ်နၤ အဝဲအံၤဒုး ကအဲၣ်ဒိးဟဲအိၣ်သကိးသုဖဲတဝီဖျၢၣ်ယံာ်နၤ တံၤခံမံၤတမံၤအီၤဒုး ကွၢ်ဖဲခိၣ်ကတိၤနါကနၢလီၤနီၤ ပဝဲ ပဟံၣ်ပဃီပဒူပတဝီဒုးအိၣ်ဖးယံာ်မးတဲဝဲ. ပဟဲထီၣ်တၢ်ဖးယံာ်ညါနီၤ သနာ်က့ပဟးဃုတၢ်လီၢ်တၢ်ကျဲအသီ ဟးဃုသ့ၣ်ညါပှၤဒူပှၤတဝီနီၤ မ့ၢ်အိၣ်က့ၢ်ပှဲၤဖျၢၣ်ပှဲၤဖျၢၣ်လဲၣ် ဒ်န့ၣ်လီၤတံၤ အဂုၤအဂၤတအိၣ်နီတမံၤဘၣ်နီၤ. သနာ်က့ဒုး ပမ့ၢ်ပှၤဂ့ၤပှၤဝါလီၤ တဲလီၤဝဲ သနာ်က့န့ၣ်နီၤ ပကလဲၤအိၣ်သကိးကွၢ်နၤလၢနဟံၣ်နဃီ တဲသကိးကွၢ်နၤ နတဘျးဝဲဘၣ် ကသ့ဧါနၤ. သ့လီၤမုၢ်နီၤ. တဝီသးပှၢ်န့ၣ်ကွၢ်ဝဲန့ၣ် တသ့ၣ်ညါဝဲလၢတမျၢ်ခုၣ်ဘၣ်နီၤ, သ့ၣ်ညါဝဲပှၤဒူဖိတဝီဖိယိယိဖိဒ်န့ၣ်လီၤ, ပှၤတမှံၤယိယိဖိလီၤ. တုၤလၢပှၤဒူဖိတဝီဖိသ့ၣ်တဖၣ်ဒီး တဲတၢ်ဒီးတမျၢ်ခုၣ်သ့ၣ်တဖၣ်ဒီး ကနၣ်ဒီးတၢ်လီၤတူၢ်လီၤဆီတအိၣ်နီတမံၤယဲဘၣ်နီၤ, က့ၤခိးက့ၤတၢ်လၢကစၢ်လီၢ်ကစၢ်ကျဲလီၤန့ၣ် တဲဝဲနီၤ. ပှၤဂၤ 20 ဘျဲၣ်ဘျဲၣ်န့ၣ်နီၤ ပိာ်ထီၣ်ဝဲတဝီသးပှၢ်ခံန့ၣ် က့ၤလီၤဝဲလၢတဝီသးပှၢ်ဟံၣ်န့ၣ်လီၤ. က့ၤလီၤတုၤဝဲဒၣ်လၢတဝီသးပှၢ်ဟံၣ်လီၤန့ၣ် ပှၤတဝီသးပှၢ်န့ၣ် ဒါန့ၢ်အချီၣ်နၤဧၢ, ပာ်လီၤထံပာ်လီၤနိ မိၢ်မိၢ်နီၢ်နီၢ် လီၤပာ်က့ၤယ့ၣ် တၢ်လၢကၠီၤခ့မ့ၣ်တဂၤတဲဝဲ, ဒိၣ်ပိာ်ခွါတဂ့ၤယ့ၣ်နီၤ, ပှၤဒိၣ်ပိာ်ခွါဒုးဘၣ်ဒုးဘၣ်ဒ့နီၤယ့ၣ်လီၤတဲဝဲ. ယဒီးဆ့ၣ်နီၤဝဲဖဲန့ၣ်ဃဲနီၤ, ဆ့ၣ်နီၤလီၤနၤ ပှၤတဘျီဃီန့ၣ် တုၤလၢထံၣ်ထီၣ်ဝဲနီၢ်ထံထၣ်ပာ်လီၤဝဲထံချီသ့ၣ်တဖၣ်လီၤန့ၣ် တၢ်လၢကၠီၤခ့မ့ၣ်တဂၤန့ၣ် အမဲာ်သၣ်န့ၣ် ကျ့ထီၣ်ဝဲနီၢ်ထံထၣ်န့ၣ် သူၣ်အိၣ်သးအိၣ်အဲၣ်ဘၣ်ဝဲတဘျီဃီလီၤ တဲဝဲ. နီၢ်ထံထၣ်န့ၣ် တအဲၣ်ဘၣ်ဝဲကၠီၤခ့မ့ၣ်ဘၣ်နီၤ, သ့ၣ်ညါဝဲလၢပာ်ဝဲဒ်သိးပှၤတမှံၤတူၢ်လိာ်ဝဲတဂၤအသိးလီၤ. နာ်က့န့ၣ် တၢ်လၢနီၢ်ထံထၣ်န့ၣ် အဲၣ်ဘၣ်ဝဲ ပကတဲမးနီၤ ဖးမဲာ်တဂၤလီၤ တဲဝဲ. အသးပူၤန့ၣ် ပာ်ဝဲဖးမဲာ်တဂၤလီၤမးနီၤ. က့ၤလီၤလဲၤဆ့ၣ်နီၤအိၣ်ဘှံးအိၣ်သါဝဲဘျီန့ၣ်နီၤ ပှၤတဲတကိးဒၣ်တဝီသးပှၢ်န့ၣ်နၤ, တဲနၤတဲယၤတဲလီၤနၤ ပှၤသံကွၢ်သံဒိးဝဲတဝီသးပှၢ်နၤ. ကဲ တဝီသးပှၢ်ဧၢနီၤ, မ့မ့ၢ်ဒ်န့ၣ်ဒီး ပဃ့ကွၢ်နတၢ်မၤစၢၤတမံၤယဲတံၤ, အဝဲဒုးလိၣ်ဘၣ်တၢ်မၤစၢၤဒိၣ်ဒိၣ်လီၤနီၤ. သနာ်က့ဒုး ပဟဲဒၣ်ဒုးတမံၤလၢဟဲအၢဟဲသီဝဲဟဲဂ့ၤဝါဝါလီၤ. အဝဲအံၤပလိၣ်ဘၣ်ဝဲဘုသးပှၤဒူဖိတဝီဒူတဝီဖးဒိၣ်ဖိညါနီၤ, ဘုသးတဂၤတပူခံပူ, မ့တမ့ၢ်ဒီးပှၤထိၣ်ဝဲဆီမ့ၢ်အိၣ်ဒီးနီတဘ့ၣ်ခံဘ့ၣ်ဖိ, သနာ်က့ဒီး ပကစဲးလဲၤတၢ်ဆူညါန့ၣ် ကဘၣ်ဖးယံာ်န့ၣ်နီၤ, ပလိၣ်ဘၣ်သုတၢ်မၤစၢၤနီၤနၤ. ဝံၣ်တဝီသးပှၢ်ထံၣ်ယၤတဘၣ်လဲၣ်နၤ, မ့ၢ်ဘုသးဒုးညီလီၤနီၤ, တၢ်ကီတၢ်ခဲတအိၣ်ဘၣ်. နာ်က့လၢထိၣ်လၢဆီဂၤဒုးထံၣ်ယၤတဘၣ်လဲၣ်နီၤ, ပှၤတဝီသးပှၢ်န့ၣ် ကွၢ်ခိၣ်ကွၢ်နၢ်ယံၤနၤ. တဝီသးပှၢ်ကွၢ်ခိၣ်ကွၢ်နၢ်လီၤဒ်နီၤ, တဝီသးပှၢ်တဲဝဲပှၤဖိဒိၣ်ဒီးပှၤမၤတဘၣ်ဘၣ်နီၤ, ဘၣ်ဃးလၢထိၣ်ဖိဆီဖိဒုးတဲတဘၣ်ဘၣ်နီၤဖိဒိၣ်. သနာ်က့မ့ၢ်လၢဘုသးဒုးတဂၤတပူခံပူဒုး တၢ်ကီတၢ်ခဲတအိၣ်ဘၣ်တဲဝဲ. ကၠီၤခ့မ့ၣ်န့ၣ် တုၤလၢနၢ်ဟူထီၣ်ဝဲတဝီသးပှၢ်တၢ်ကတိၤဒ်န့ၣ်လီၤန့ၣ်နီၤ, အဝဲအံၤဒုးကဘၣ်မၤလၢဘၣ်ကၠိၣ်ဧါဒုးနီၤ, ပှၤကွၢ်ဒီးနီၢ်ထံထၣ်တဂၤတိၢ်ဒၣ်ဂ့ၤဒီးနီၤ, တဘျီညါအံၤဒုးနၤ တဲထီၣ်က့ၤဝဲကဲ မ့မ့ၢ်ဒ်န့ၣ် တဝီသးပှၢ်နီၤ, မ့ၢ်န့ၢ်ဝဲဘုဘ့ၣ်ဘုသးတဂၤနီတပူခံပူဒီးကဲလီၤနီၤ, ပလိၣ်ဘၣ်သုတၢ်မၤစၢၤ ခါဆူညါပကလဲၤကၠီလၢကျဲမး. ခံမံၤတမံၤနီၤဒီးတံၤဧၢနီၤ, သနာ်က့ဒီးသူၣ်ထီၣ်သးဟ့သးတဂ့ၤနၤ, ပှၤသးဒုးသးတဲဒၣ်ယိယိဘျၢဘျၢသးကစၢ်ညီညါလိၤလိၤဒ်ဧါ. အီသံးလီၤဖိဒိၣ်ဘၣ်နီတမံၤဘၣ်နၤ. တၢ်လၢတၢ်ပိာ်မုၣ်ဖိတဂၤအံၤ နဖိမုၣ်ဧါ နၤတံၤတဲဝဲ, အၢ သးဖိမုၣ်လီၤ. ဒီးနဖိမုၣ်ဂၤမ့ၢ်ဒိၣ်တၢ်ဂ့ၤဂၤလံ နၤတံၤ, မ့ၢ်ကိးညီလိာ်ကွဲနၤမံၤပှၢ်ဘၣ်ကသ့ဒီးဧါနၤ. ပှၢ်တဲတဘၣ်ဘၣ် နၤဖိဒိၣ်နီၤ, သနာ်က့ပှၤတဲဒၣ်လိၤလိၤဘျၢဘျၢယံလီၤနီၤ. သနာ်က့ဒုးတံၤဒုးတံၤတဝံၤတၢ်မံၤဘၣ်နီၤ, တံၤဖိမုၣ်ဒီးမုၣ်ကနီၤထီၣ်ဒိၣ်တုာ်ခိၣ်ပှဲၤလံ. သနာ်က့သံကွၢ်သံဒိးကွၢ်လၢအကစၢ်မးနီၤ. ပှၤတမျးခိၣ်ကၠီၤခ့မ့ၣ်န့ၣ်နီၤ တဲဝဲနၤ ပှၤကညီဒူၣ် ပှၤကညီဘူနီၤ, ပှၤကညီတဲဒၣ်ဒူဒူဘျီဘျီန့ၣ်မးနီၤ. လံာ်မ့ၢ်န့ၢ်န့ၣ်အီၣ်လီၤ, လံာ်မ့ၢ်တန့ၢ်ဘၣ်အီၣ်ဘၣ်ဒ်န့ၣ်မး. ကွၢ်ဃီၤက့ၤဝဲနီၢ်ထံထၣ်န့ၣ်ဘျါနၤ. တမ့ၢ်ဘၣ်နၤ ဒ့မုၣ်ကၠီတဲ သနာ်က့ဒီးမ့ၢ်ကိးညီအဝဲဒၣ် နပၢ်လၢမံၤပှၢ်ဒီးဘၣ်ကသ့ဧါနၤ. ပှၤဒီးကၠိလီၤနၤဧၢ တဝီသးပှၢ်မၤန့ၣ်ပၢၢ်ထီၣ်လံ. မံၤပူၤမံၤပှၢ်ဒီးဖဲလဲၣ် သုတၢ်အံၤ ပှၤတမှံၤတပျီၤဒီးဟဲဖဲပတဝီဝံၤဒီး တနၤမးတအိၣ်ဒံးဘၣ်ဒီး သုတဲတၢ်ဒီးဒူဘၢဘၢ သုတမဲာ်ဆှးအီၤနၤ ဖိသ့ၣ်လံၤသ့ၣ်နၤ. ပှၤတကၠိတဝီသးပှၢ်န့ၣ် ကွၢ်ဃီၤမၤဘျါနၤ. အလၤပှၤမုၣ်ပှၢ်နၤတဂၤအံၤ ပှၤတဲလိာ်ကွဲဒၣ်ဒၣ်လဲာ်နၤ, နလဲၤတဲပသံးဖိဒိၣ်ခွါတဂၤတဘၢဘၢအံၤနၤ ကစၢ်မဲာ်ဆှးလၢနၤ. အိ ဘၣ်နီတမံၤဘၣ် တံၤ အဝဲတဲလိာ်ကွဲဒၣ်ဒီး နီၢ်ကီၢ်န့ၣ်န့ၣ်လဲၣ် တဲဝဲ. အါ တဝီသးပှၢ်မၤန့ၣ်တဲဝဲသးဖိမုၣ်အိၣ်တဂၤလီၤနီၤ, ဒိၣ်တုာ်ခိၣ်ပှဲၤထီၣ်မးဒံးလီၤနီၤ, သးကွၢ်ဒိးတဘျဲဒံးဝဲ, ဒိၣ်မုၣ်ကနီၤထီၣ်သီသီဖိဒံးလီၤ. သးကပာ်ကွၢ်ဒိးအမ့ၢ်ဘျဲဘၣ်န့ၣ်နီၤ, သးက့ၤဒုးခါဝၤဒီးကဒုးခါထီၣ်ဝဲ, အဘၣ်နီတမံၤဘၣ်. ခဲအံၤဒုးမ့ၢ်တဲနၤလိၤလိၤဘျၢဘျၢဒုးဖိဒိၣ်ဧၢ, မုၢ်ဂၤဒုးခါဝၤဒံးဘၣ်တဲဝဲ. ပှၤကၠီၤခ့မ့ၣ်တဂၤ ဘျီၣ်လီၤ ဘျ့လီၤဒီးခိၣ်ဖျီၣ်လၢကွၢ်ခိၣ်ကွၢ်နၢ်မးယ့ၢ်လီၤနီၤ. မၤတဘၣ်ဘၣ်နၤ. ခံနီၤတဝီသးပှၢ်တဲထီၣ်ဝဲကဲ မ့မ့ၢ်ဒ်န့ၣ်ဖိဒိၣ်နီၤ, အဝဲဒီးတံၤကကိးန့ၢ်နၤအဝဲဒၣ်ပှၤဟုဘ့ၣ်ဟုသးမးနီၤ. ခဲန့ၣ်ဒီးတဝီသးပှၢ်န့ၣ် ကၠီၤထီၣ်ဝဲဒီးနးလွဲၢ်တဝဲ sorry ကၠီၤထီၣ်ဝဲဒီးနးတိၢ်ဘုသးဘျီၣ်လီၤန့ၣ်နီၤ, ဟးကိးဝဲပှၤဒူဖိတဝီန့ၣ် တဲဝဲသ့သ့ဘၣ်ဝဲယ့ၢ်လီၤနီၤ. တဲထီၣ်ဝဲဒ်လဲၣ်န့ၣ် မၤတဘၣ်နီၤ, ပှၤတမှံၤတပျီၤဒီးဟဲလၢတၢ်လီၢ်အယံၤနီၤ, လိၣ်ဘၣ်တၢ်မၤစၢၤဟုဘ့ၣ်ဟုသးတဂၤတပူခံပူ, အဝဲသ့ၣ်ဒီးခါဆူညါဒီးကဖျိးလီၤယ့ၢ်လီၤနီၤ, မ့ၢ်ကတုၤဖဲလဲၣ်တုၤဖဲလဲၣ်ဒုးတဲတဘၣ်ဘၣ်. နာ်က့ဒီးဖဲအဝဲသ့ၣ်တၢ်အီၣ်လီၤတူာ်လီၤကာ်ခါဒီး ပတိစၢၤမၤစၢၤယၤတဲဝဲ. ပှၤဒူဖိတဝီသ့ၣ်တဖၣ်တုၤလၢတဝီသးပှၢ်န့ၣ် ဟးကိးဝဲဒ်န့ၣ်လီၤန့ၣ်နီၤ, န့ၢ်ဝဲတဂၤတပူခံပူ, ဘၣ်နီၤနီၤလၢအီၣ်တယၢဘၣ်ဒီးတပူ, ဘၣ်နီၤလၢအီၣ်ယၢအိၣ်အါတစဲးဖိဒီးသၢပူဒီးအိၣ်တနီၤနီၤတဲဝဲ. သနာ်က့မၤဝဲပူန့ၣ်လၢအဝဲပကတဲမးနီၤ တမ့ၢ်နူၢ်ဆံးပူဘၣ်, ဆၢကတီၢ်န့ၣ် ပှၤသူဝဲလၢအဝဲဃိးသၣ်ကုသဲးတဲဝဲ. ပှၤကျီန့ၢ်ဝဲဝၣ်မီသဲးတပူတပူဖိဒ်န့ၣ်မး. အတၢ်န့ၢ်တနၤပၢပၢယ့ၢ်တဲဝဲ, တၢ်န့ၢ်တနၤပၢပၢလီၤ တဝီသးပှၢ်န့ၣ် က့ၤယီၤဝဲနီၤ ပာ်လီၤဝဲ ဖိဒိၣ်ဧၢ, ပှဲၤလီၤတံၤတဲ, တဝီဝၤဒုးန့ၢ်ဝဲတနၤပၢပၢယ့ၢ်နၤ. အီ ပှဲၤဘၣ်လံ ပှဲၤဘၣ်လံတံၤဧၢ, တၢ်ဘျုးတၢ်ဖှိၣ်လီၤနီၤ. ပှၢ်တံၤတမ့ၢ်ဘၣ် တံၤဘၣ်ဃးလၢထိၣ်ဖိဆီဖိမးတန့ၢ်အီၤဒံးတဲဝဲ, ထိၣ်ဖိဆီဖိခါဒုးတဲတဘၣ်ဘၣ် နၤဖိဒိၣ်ပှၤတံၤဒီးအတူအနၢ်ဝဲဒူတဝီယဃ့တဘူၣ်ဘၣ်, အီ မ့တမ့ၢ် မ့မ့ၢ်န့ၣ် ကဲလီၤ တံၤမ့ၢ်ကဘၣ်နီတမံၤဘၣ် လီၤဂာ်ဒ်သိးတၢ်သူၣ်ဒိၣ်သးဖျိးနီၤ တဲဝဲနၤ တၢ်လၢကၠီၤခံမ့ၢ်ဂ့ၤဃ့အီၣ်ဝဲထိၣ်ဖိဆီဖိတန့ၢ်လီၤန့ၣ်နီၤ, ကဲန့ၣ်ယီၤထီၣ်ဝဲဘုသးလီၤန့ၣ် ကိးထီၣ်ဝဲဒီးအပျဲၢ်န့ၣ် လီၤဂာ်တတဲတၢ်နီတမံၤဘၣ်နီၤ, ကဲပျဲၢ်ဧၢဖျိးလီၤတဲဝဲ ပှၢ်တဝီသးပှၢ်န့ၣ် ကွၢ်ကၠိထီၣ်န့ၣ် ကိးပူၤအီၤ မၤယ့ၢ်လီၤနီၤ ပှၤနီၢ်ထံထၣ်န့ၣ် အိၣ်လၢသးပူၤနၤ အံၤဒီးပှၤတဂၤယီၤလီၤဂီၢ်လီၤ ဟဲဃ့အီၣ်ဟုဘ့ၣ်ဟုသးဟ့ၣ်အီၣ်ဝံၤဒီး လီၤဂာ်တစံးဘျုးစံးဖှိၣ်တၢ်ဘၣ်နၤ, လီၤဂာ်တပာ်ကဲတၢ်ဘၣ်နၤ အု ထိၣ်လီၤခိၣ်က့ၤလီၤတဲဝဲ အဝဲက့ၤလီၤတလၢထီၣ်က့ၤဝဲတဝီလီၤန့ၣ်နီၤ ပှၤတၢ်တနံၤနၤ ဟးဃုထံဟးဃုနိလီၤ ဖီတ့ၢ်အီၣ်တၢ်လံတဲဝဲ, အီၣ်မ့ၤအီထံဝံၤလီၤန့ၣ်နီၤ တဲထီၣ်ဝဲဒ်လဲၣ်န့ၣ် အဝဲအံၤန့ၣ်နီၤ တၢ်တနၤဃီဃီဒုး ပကလဲၤလီၤတဝီပူၤနီၤ အဝဲအံၤ ပကလဲၤလီၤတဝီပူၤန့ၣ် သးကလဲၤဘျီဃီလၢတဝီသးပှၢ်ဟံၣ်န့ၣ်နီၤ နီၢ်ထံထၣ်ဂၤသုသ့ၣ်ညါလီၤတမ့ၢ်ဧါတဲဝဲ ပှၢ်ပျဲၢ်န့ၣ်တဲထီၣ်ဝဲအါသ့ဝဲသုရၣ် နၤတဂၤပိာ်နခံဒီးပနာ်အီၣ်နၤလဲၣ်တဲဝဲ ခဲန့ၣ်အီၣ်မ့ၤအီထံဝံၤလီၤ ခိးကနၣ်ဝဲလၢမုၢ်နၤတၢ်ခံးလီၤန့ၣ်နီၤ တလဲၤဃီၤဝဲကျဲလၢပှၤဒူဖိတဝီအီၣ်ခိးတၢ်ဘၣ်တဲဝဲ တရံးတၢ်လၢတဝီခိၣ်ထီၣ်တပၤ တရံးတၢ်လၢတဝီခိၣ်ထီၣ်တပၤလီၤန့ၣ် တဲဝဲနီၤ ပှၤတကၠိန့ၣ်လၢမုၢ်နၤဃီဖီဖီမုၢ်ကွၢ်နၤန့ၣ်နီၤ ဝဲတံၢ်ဝဲတဝီသးပှၢ်ဟံၣ်ဝးဝး ပှၤတသ့ၣ်ညါနီတဂၤဘၣ်တဲဝဲ ကၠီၤခ့မ့ၣ်န့ၣ် လဲၤထီၣ်ဝဲလၢတဝီသးပှၢ်ဟံၣ်ပူၤန့ၣ် ဝံၣ်တဝီသးပှၢ်ထံးယါတဘၣ်မုၢ်နၤတၢ်ခံးနၤ, ဟ့ မတၤတဂၤလဲၣ်နၤ, လၢမတၤတဂၤလဲၣ်လီၤန့ၣ်နၤ, အဝဲထုးထီၣ်ဝဲဒီးဘဲနဲၣ်တဘ့ၣ် တဲဝဲတဝီသးပှၢ်ပၢထီၣ်လီၤန့ၣ်နၤ ဖီတံၢ်ဃာ်ဝဲနၤ တဝီသးပှၢ်, မဆါကၢၤသးဟဲလီၤန့ၣ်ထံၣ်မ့ၢ်ဧါ, ထံၣ်ဖိဒိၣ် တဲတံၢ်ယါလဲၣ်နကမၤသံလၢထံနၤ, သ့တဂ့ၤနီၤ အဝဲဒုးကိးပသူတဂ့ၤ ကိးပသူဒုးကိးနကိးလီၤနၤ, ပှၢ်ပျဲၢ်တဖၣ်န့ၣ် ဖီတံၢ်ဝဲနီၢ်ထံထၣ်ဒီးအမါဒီးအဖိပျီနၤတဲဝဲ ပှၤတဂၤမးသဲတဘူၣ်ဘၣ်, ပှၤဒူဖိတဝီတသ့ၣ်ညါနီတဂၤဘၣ် ဃဲဒီးယ့ၢ်လီၤတဲဝဲတၢ်န့ၣ်, ပှၤတဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ် အဝဲအံၤ နဘူၣ်သးသံဧါ နဘူၣ်သးမူဧါ နမ့ၢ်ဘူၣ်သးမူန့ၣ် နဖိမုၣ်နီၢ်ထံထၣ်တဂၤအံၤနီၤ ယကက့ၤကၠီၤတၢ်လီၤနီၤ, နမ့ၢ်ဘူၣ်သးလၢနသံဒုး အဝဲဒုးသးကိးနကိးလီၤတဲဝဲ, ပှၢ်တဝီသးပှၢ်န့ၣ် ပျံၤတၢ်နၤ တတဲတၢ်နီတမံၤဘၣ်နီၤ, ဘၣ်မနုၤဃိလဲၣ်နီၤ အဝဲနီၣ်ဘၣ်လၢဖုကွီတဖၣ်မဲာ်ဒုးမၤတဘၣ်ဘၣ် တဟဲလီၤတုၤတုၤတဝီကကြီယ့ၢ်လၢၤဘၣ်နၤ, ခဲန့ၣ်ဘျီန့ၣ်နီၤ ပှၢ်တဝီသးပှၢ်န့ၣ် တတဲဆၢတၢ်ဝဲထံၣ်အါလီၤန့ၣ်နီၤ, အဝဲဒၣ်တၢ်လၢ ကၠီၤခ့မ့ၣ်တဲဝဲကဲတဝီသးပှၢ် တဲမ့ၢ်တတဲဘၣ်လဲၣ်နီၤ မ့ၢ်တတဲဘၣ်ဒုး အဝဲဒုးကိးနကိးလီၤနၤ ပှၢ်တကၠိပှၤဒူဖိတဝီသ့ၣ်တဖၣ်န့ၣ် တၢ်ခွဲးကတၢၢ်ထီၣ်သးဒ်လဲၣ်န့ၣ်န့ၣ် ဘၣ်ဒီးဒုးသ့ၣ်ညါဝဲယ့ၢ်နီၤ တဝီသးပှၢ်တဂၤအံၤနၤ, အဟံၣ်ပူၤန့ၣ်လီၤဂာ်ဒ်သိး ထံၣ်ဝဲတၢ်ဖျါသူသူသူနီၤ ဒ်သိးအိၣ်ခူသူၣ်နာ်က့သ့ၣ်တဘံၣ်တဘၢယ့ၢ်ဘၣ်တဲဝဲ, တကၠိပှၤဒူဖိတဝီန့ၣ် ကိးဖှိၣ်လိာ်သးနီၤ, ပှၤဒူဖိတဝီဖိန့ၣ် ကိးဖှိၣ်လိာ်သးလီၤန့ၣ် နဝဲတံၢ်ဃာ်ဝဲဒၣ်တဝီသးပှၢ်ဟံၣ်ဝးဝးလီၤန့ၣ် နတကၠိနၤ ဒွဲၣ်ကပီၤထီၣ်ကွဲဘိလံ ဧါ ဧါနၤ အိၣ်လၢဧါလီၤနၤ ပှၤတမျးန့ၣ် ပှၤဒူဖိတဝီန့ၣ်နၤ ပှၤ ပညိလိာ်သးဒီးဃဲဒီးကွၢ်ဒီးတီပျိကယၤန့ၣ်နၤ, ပှၢ်တကၠိတုၤလၢပှၤဒူဖိတဝီသ့ၣ်ညါထံချုးယါလီၤန့ၣ်နီၤ ဘၣ်လၢဖါခ့မ့ၣ် တဲဝဲမဆါကဒီးဃ့အီၣ်ဘုသးနီၤ မုၢ်နၤဃီဒီးဟဲတမျးတဝီပူၤနၤ, ပှၢ်တကၠိပှၤဒူဖိတဝီလၢအကျါတဂၤ တဲထီၣ်ဝဲပျၢ်က့ၤတဝီသးပှၢ်ဒီးအဖိမါဒီးအဖိမုၣ်အံၤ, မၤပ့ၤပိာ်တဝီသးပှၢ်နီတစဲးတဂ့ၤနီၤ, နမ့ၢ်မၤတဘၢဘၢအံၤတခီတဂၤနၤအံၤ, နပှၤဒုးအိၣ်ဒီဒူၣ်လီၤ သနာ်က့ပပှၤဒူဖိတဝီဖိအိၣ်ဒီဒူၣ်ယဲလီၤနၤ, ပှၢ်တကၠိဖါခ့မ့ၣ်န့ၣ်နီၤ အဝဲမၤဝဲတၢ်တဘၣ်နီတကၠိလၢၤဘၣ်, မ့မ့ၢ်အကစၢ်တဂၤန့ၣ် တဲဝဲတဘၣ်နီတမံၤယဲဘၣ် တၢ်ပံတၢ်ကျၢၤအိၣ်ဒီးမူနီၢ်ယဲလီၤဝဲန့ၣ် သနာ်က့မ့ၢ်လၢအပျဲၢ်ဒုး စံၣ်တကျိၤနီတဂၤယဲဘၣ်, ပှၤဒူဖိတဝီခိးလီၤဘၣ်တၢ်ပံသးလီၤယဲလီၤတဲဝဲ နာ်က့သ့ၣ်န့ၣ်နီၤ တဲဝဲပိၢ်န့ၣ် ဖါခ့မ့ၣ်န့ၣ် ကဘၣ်သူဝဲခိၣ်နူာ်လီၤနီၤ သူဝဲခိၣ်နူာ်ဒ်လဲၣ်န့ၣ် တဲထီၣ်ဝဲကဲ ကဲကဲ အဝဲဂ့ၤလံ ဂ့ၤလံနီၤ, အဝဲတဘျီညါအံၤဒုး မၤတဘၣ်ဘၣ်နီၤ သးဟဲဒၣ်အံၤ တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်, သးမ့ၢ်တဲသုလိၤလိၤဘျၢဘျၢန့ၣ်နီၤ သးကွၢ်ဂ့ၤဝဲတဝီသးပှၢ်ဖိမုၣ်နီၢ်ထံထၣ်လီၤနီၤ သနာ်က့န့ၣ်နၤ, ကဲ မ့မ့ၢ်ဒ်န့ၣ်နီၤ ပှၤကညီလၢတီပျိအိၣ်သ့ၣ်တဖၣ်န့ၣ်နီၤ ခးကွၢ်သးတဘျးဖိနီၤ မ့ၢ်ကပိာ်ယၤနၤ အဝဲညိလီၤလီၤန့ၣ်နီၤ အဝဲဘျ့လီၤဝဲဆ့ကၤန့ၣ်နၤ ပှၤကၠါကံၢ်ပြးယလီၤတဲဝဲ မဲာ်ညါလီၢ်ခံနၤ ပှၤ မ့ၢ်အ့ကွဲးမတၤဒုကွဲးမတၤဒုကွဲးလၢတဲတဘၣ်ဘၣ်တဲဝဲ မ့ၢ်ထိးကလဲၤကျိၤဧါ မ့ၢ်သးဘုလါကျိၤဧါဒုတဲတဘၣ်ဘၣ်တဲဝဲ မ့ၢ်ဆီဝံၤအီၣ်ဆၣ်တဲတဘၣ်ဘၣ်နၤ မုၢ်နၤတၢ်ခံးညါဖျါတစ့ယံၣ်ဘၣ် အဝဲဆဲးယီၢ်တဂၤန့ၣ်တဲဝဲ ခဲန့ၣ်ဘျီန့ၣ်နီၤ ပှၤဒူဖိတဝီန့ၣ်သ့ၣ်ညါဝဲလံနီၤ အဝဲအံၤဒုတမ့ၢ်ပှၤဂ့ၤပှၤဝါဘၣ် မ့ၢ်ဝဲပှၤအၢလၢခုၣ်ခုၣ်တယါမ့ၢ်နီၤ, ခဲန့ၣ်ဖါတံၢ်လၢအကျါတဂၤနၤဧၢ ပှၤဒူယ့တဲဝဲ, ကဲဖိဒိၣ် နဘျ့လီၤဆ့ကၤနမၢတဘၢဘၢအံၤနီၤ ကဲသးတံၢ်ကခွဲးဝဲနၤဒ်နၤ ပှၤဖါတံၢ်ဂၤစုချ့ခီၣ်ချ့ဒီးနီၤ တဝီသးပှၢ်တဲထီၣ်ဝဲအိၣ်ခိးနီၤ လၢအိၣ်ခိးတချုးဘၣ်န့ၣ် နတၢ်သီၣ်မၤကျါတဲဝဲ တီပျိမးတပိာ်ဘၣ်နၤတဲဝဲ, နထံၣ်ဘၣ်လံဧါဒ်အံၤ သးကဘၣ်ခးက့ၤနၤနၤ, ပှၤက့ၤလီၤနၤဧၢ ပှၤဒူဖိတဝီသ့ၣ်တဖၣ်န့ၣ်နၤဧၢ ကၠီၣ်ထံမၤသးယ့လီၤနီၤ အဝဲဒုးပှၤတဂၤဒုးဘၣ်ဒီးဒုးမူနီၢ်လီၤ, အဝဲဒုးမၤတပ့ၢ်ဘၣ်နၤ, ခးတပိာ်ဘၣ် အဝဲဒုးကဲကီးတငီၢ်ဘၣ်ဒုး ပှၤဒူဖိတဝီဒုးဘျး ပှၤ တဝီသးပှၢ်န့ၣ်နီၣ်ဘၣ်လၢဖးမဲာ်ဒီးဖုကွီၤနီၤ, အဝဲဒုးကဘၣ်လဲၤထီၣ်ကိးဖးမဲာ်ဒီးဖုကွီၤလီၤနၤ. ကဲဖိဒိၣ်ဧၢ, မ့မ့ၢ်ဒ်န့ၣ်ဒီးတံၤတဲနီၤ နလိၣ်ဘၣ်မတၤလဲၣ်နီၤ, ထိၣ်ဧါဆီဧါဒုးတံၤကမၤန့ၢ်နၤဒၣ်ဝဲ, နာ်က့န့ၣ်နီၤ မၤအၢမၤသီတၢ်ဒ်တဂ့ၤ, တံၤတဲတဂ့ၤဘၣ်နီၤ, နာ်က့နၤ နအိၣ်ဒီးတၢ်ပံတၢ်ကျၢၤနီၤ, နအိၣ်ဒီးတၢ်သ့တၢ်ဘၣ်န့ၣ် တံၤသ့ၣ်ညါလီၤနီၤ. ပကဲပှၤကညီကဒဲကဒဲလီၤ ပမၤယါအံၤတကြၢးဘၣ်ဖိဒိၣ်ဧၢနီၤ. ကြၢးဧါတကြၢးဧါတဲတဘၣ်ဘၣ်, တဝီသးပှၢ်မၤန့ၢ်ဆီအဘ့ၣ်နီၣ် 30 ခါအံၤလီၤတဲဝဲ. ပှၤဃ့ဝဲကိၢ်ကိၢ်ဂီၤဂီၤလီၤဒံးနီၤ, ပှၤဒူဖိတဝီန့ၣ်ဒၣ် ပှၤတၢ်အံၤကနၣ်ဝဲတဝီသးပှၢ်ကလုၢ်လီၤနီၤ, မ့ၢ်ကနၣ်တဝီသးပှၢ်ကလုၢ်ဘၣ်ဒုး ဖဲတဝီဒုး ပှဲၤကပြုၢ်ထီၣ်လီၤတဲဝဲ, တမျၢ်ခုၣ်ဒီးပှၤဒူဖိတဝီနီၤ. ခဲန့ၣ်တဝီသးပှၢ်န့ၣ် ဘၣ်ယိၣ်လၢတၢ်သံတၢ်ပှၢ်ကကဲထီၣ်နီၤ, သုတၢ်သံတၢ်ပှၢ်တကဲထီၣ်ဘၣ်န့ၣ် တဝီသးပှၢ်န့ၣ် ဟးဃုန့ၢ်ဝဲဆီန့ၣ်တဲဝဲ. ဟးဃုဝဲဆီန့ၣ်ဒီးဟီၣ်န့ၣ်ယၢၤနီၤ, ဃ့ကညးဝဲပှၤဒူဖိတဝီလၢဘုၣ်ထိၣ်ဘုၣ်ဆီသ့ၣ်တဖၣ်န့ၣ်နၤ, တၢ်န့ၣ်ယံာ်ဘ့ၣ် 30 ဘျဲၣ်ဘျဲၣ်တဲဝဲ. ပှၤဟးက့ၤကၠီလီၤန့ၣ်နီၤ, ပာ်လီၤဝဲဖဲတၢ်မဲာ်ညါန့ၣ်နၤ. ပှၤကၠီၤခ့မ့ၣ်န့ၣ်နံၤထီၣ်ဝဲ, ဂ့ၤလံ ဂ့ၤလံ တဝီသးပှၢ်တၢ်ဘျုးတၢ်ဖှိၣ်လီၤနီၤ. အဝဲဒုးကဘၣ်က့ၤလီၤတဲဝဲ. ကဲ, မၤပံၤပိာ်သးနီတဂၤတဂ့ၤနီၤ, တၢ်သံတၢ်ပှၢ်ဒုးတအိၣ်နီတကပၤဘၣ်. ကဲ, မ့မ့ၢ်ဒ်န့ၣ် ပျဲကၠီၤထီၣ်ဆီပက့ၤလီၤတဲဝဲ. အဝဲကၠီၤထီၣ်ဆီက့ၤထီၣ်လီၤန့ၣ် ပှၤဒူဖိတဝီန့ၣ် ပျဲဝဲကျဲန့ၣ်နီၤ, ဘၣ်ယိၣ်လၢတၢ်သံတၢ်ပှၢ်ကဲထီၣ်သးတဲဝဲ. တၢ်ပှၤကညီကဒဲကဒဲနၢ်ပၢၢ်လိာ်သးဒီးယ့ၣ်တဲဝဲ, မ့မ့ၢ်လၢကလုာ်ဂၤဒုးဘၣ်ဒီး ကကဲထီၣ်ဖးဒိၣ်ညါဖဲန့ၣ်. ခဲန့ၣ်ဘျီန့ၣ် တဲဝဲနီၤ, ကၠီၤခ့မ့ၣ်န့ၣ် ခးပအူထီၣ်ဝဲကျိတထံၣ်တဲဝဲ, ဟံးန့ၢ်ဝဲအပျဲၢ်တီၢ်ပျိၢ်န့ၣ်တဲဝဲ, ခးပအူထီၣ်ဝဲန့ၣ်တထံၣ်တဲဝဲ. ပအူထီၣ်လီၤန့ၣ် ကွၢ်လီၤလီၢ်ခံ လၢတဝီသးပှၢ်ဟံၣ်န့ၣ် ကိးပသူကၠိတၢ်လၢအကလုၢ်ဖးဒိၣ်န့ၣ်နီၤ, တဲထီၣ်ဝဲဒ်လဲၣ်န့ၣ်, ကဲ, တဝီသးပှၢ်ဧၢ, နဖိမုၣ်ဒုးနီၢ်ထံထါဒုးနသ့ၣ်ညါလီၤမ့ၢ်ဧါ, တၢ်ဂ့ၢ်တၢ်ကျိၤဒုးစ့တခဲလၢာ်ဒံးဘၣ်တဲဝဲ. အဝဲထိလီၤခိၣ်န့ၣ်လၢလၤဂီၢ်န့ၣ် က့ၤဝဲန့ၣ်လီၤ. ပှၤက့ၤဝဲလီၤန့ၣ်နၤ, ပှၤဒူဖိတဝီဖိဒီးတဝီသးပှၢ်အိၣ်လၢလီၢ်ခံန့ၣ်နီၤ, တဝီသးပှၢ်န့ၣ် တဲဝဲအိၣ်ဝဲအဟံၣ်န့ၣ်တသ့လၢၤဘၣ်, ကဘၣ်ပျီဟံၣ်လီၤနီၤ. အဝဲဒုးဖိသ့ၣ်လံၤသ့ၣ်ဧၢ, မ့ၢ်ထံၣ်နီတဘျီလီၤဒုးဒီး မၤတဘၣ်လၢၤဘၣ်နီၤ, ဝဲမ့ၢ်က့ၤထီၣ်ဒုးက့ၤထီၣ်လီၤ မၤတဘၣ်ဘၣ်တဲဝဲ. ပှၤခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, အဝဲဒၣ်ကၠီၤခ့မ့ၣ်န့ၣ်တဲဝဲ, စးထီၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီလီၤန့ၣ် တဲဝဲတထံၣ်ပၢၢ်ထီၣ်လၢၤဘၣ်. မ့ၢ်အိၣ်ဖဲလဲၣ် အိၣ်ဖဲလဲၣ်ဒုးတဲတဘၣ်ဘၣ်တဲဝဲ. နာ်က့န့ၣ် လီၤမၢ်ဒုးလီၤမၢ်ဒုးဖးယံာ်ညါနီၤ, ပှၤတယံာ်တမီၢ်ဘျီန့ၣ်နီၤ, ပှၤပကတဲဒီးလၢပကတဲမးနီၤ, တံၤအဝဲဖုကွီဒီးအလံၤဖးမဲာ်နီၤ, ဖုကွီဒီးအလံၤဖးမဲာ်န့ၣ်နၤ, ပှၤတၢ်လၢဖးမဲာ်တဂၤန့ၣ်နၤ, ပှၤသူၣ်အသးအိၣ်ထီၣ်ဒ်လဲၣ် တဲတဘၣ်ဘၣ်တဲဝဲ. အဲၣ်ဒိးထံၣ်ဘၣ်သးနီၢ်ထံထါတဲဝဲ, အဲၣ်ဒိးထံၣ်ဘၣ်သးနီၢ်ထံထါန့ၣ် တဲထီၣ်ဝဲအဖုန့ၣ်နၤ. ပှၤဖုတမ့ၢ်ဘၣ်အံၤနၤ, ပှၤစးထီၣ်လၢသးဟးက့ၤဒၣ်အံၤဒုးန့ၢ်ဖးယံာ်လံအဖု, တလဲၤလီၤဟးဘၣ်လၢတဝီဖးဒိၣ်ဆၢလာ်ဘျီနီတထံၣ်လၢၤဘၣ်နၤ. နာ်က့သ့ၣ်န့ၣ်ဖုဧၢ, သးမံမီဝဲနီၢ်ထံထါတဂၤနၤဧၢတဲဝဲ, ကိးနၤဒဲး ကိးနၤဒဲး ကိးနၤဒဲးနၤ, ပှၤလီၤဂာ်သးအဲၣ်ခူသူၣ်ဘၣ်ကယီယီလဲၣ်ဖု. ပှၤဖုကွီန့ၣ် ကွၢ်လီၤဝဲဖးမဲာ်န့ၣ်နီၤ, နံၤနီၤဝဲ ဖုလံၤ, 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 တၢ်ဝဲပမူဒါတဝံၤဒံးဘၣ်, ဖုကတဲနၤနီၤ, မူဒါလၢညါတၢ်အဲၣ်လၢခံလီၤ, ကိးတဂ့ၤဖုတဲ. ပှၤဖုဧၢ, ကတဲနၤလိၤလိၤလီၤ, အဝဲဒုးနမ့ၢ်တလဲၤဂ့ၤအီၤဒုးသးကလဲၤနၤဖုဧၢနီၤ, သးအဲၣ်ဒိးတဲသကိးဒုးဘၣ်ဒီး အီၣ်မ့ၤအီထံကဝံၤနၤဖုတဲဝဲ. ပှၤနတၢ်န့ၣ် အစ့ၣ်ဆူၣ်တဘၢဘၢန့ၣ်ညါဖုလံၤ, တဘၢဘၢန့ၣ်ညါဖုတဲဝဲ. ကဲ, မ့မ့ၢ်ဒ်န့ၣ် ဖုကလဲၤဂုာ်နၤဒီး ဖုကလဲၤဂုာ်နၤဒၣ်ဝဲနီၤ. ခဲန့ၣ်တၢ်တနံၤန့ၣ်နီၤ, ဖုကွီဒီးလံၤဖးမဲာ်န့ၣ် တဲဝဲကတဲာ်ကတီၤထီၣ်သးတၢ်ဘိၣ်တၢ်စၢၤမတၤဝံၤလီၤန့ၣ်နီၤ, ခဲန့ၣ်ထိလီၤခိၣ်န့ၣ် ဟဲလီၤဝဲဒၣ်လၢ နီၢ်ထံထၣ်အိၣ်ဝဲတဝီန့ၣ်လီၤနီၤ. လဲၤလံနၤ တဲဝဲလဲၤ လဲၤ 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 လဲၤနၤ ပှၤဟးချ့မး တဲဝဲ ဘူၣ်သးထံၣ်ဝဲဒၣ်နီၢ်ထံထၣ်ဒိၣ် တဲဝဲတၢ်လၢဖးမဲာ်တဲဝဲ ဘူးထီၣ်လၢမုၢ်လီၤယဲၢ်ဘီဘီဘီလီၤန့ၣ် ကွၢ်ကၠိဝဲတဝီဖျါလံနီၤ စဲးလဲၤလီၤ တဲဝဲလဲၤလီၤန့ၣ်နၤ ပှၤကၠိပှၤဒူဖိတဝီန့ၣ် ထံၣ်ဝဲဒၣ်လၢ ဖးမဲာ်ဒီးဖုကွီပၢၢ်ထီၣ်လံလီၤန့ၣ် နၤ ကိးပသူထီၣ်လံနၤ ဝ့ၢ်ဖုဖးဒိၣ်ဟဲလီၤလံ ဖုဖးဒိၣ်ဒီးအလံၤဟဲလီၤလံနၤ ဝ့ၢ်တဝီသးပှၢ်န့ၣ် နၢ်ဟူထီၣ်ဝဲသူၣ်ခုသးခုဝဲဒီတဝီန့ၣ်ဝဲ ပှၤနၤလဲၤကၠိစိၤလီၤ ယၤလဲၤကၠိစိၤလီၤ နၤ ပှၤတဝီသးပှၢ်န့ၣ် ထံၣ်ထီၣ်ဝဲ ဖုကွီလီၤန့ၣ် လီၤဂာ်သူၣ်တမုာ်သးတမုာ်ဘၣ်နီၤ နီၢ်ထံထၣ်န့ၣ် မဲာ်သၣ်တမုာ်ဘၣ်နီၤ ဝ့ၢ်ဖးမဲာ်ကၠီၣ်ထံမးယလီၤနၤ ဒီးပှၤတဂၤအံၤဒီးမၢသးဟဲလီၤလၢညါနီၤ ကအဲၣ်ဘၣ်သးလီၤတံၢ်လံ သးနာ်က့သးအဲၣ်ဘၣ်အီၤယံၤနီၤ နာ်က့အမဲာ်တမုာ်နါတမုာ်ခါထံၣ်တဘၣ်လဲၣ်နၤ တဝီသးပှၢ်န့ၣ် တအိၣ်ဝဲဟံၣ်လီၢ်လီၢ်လၢၤဘၣ်တဲဝဲ သူၣ်ထီၣ်ဟံၣ်လၢလီၤဆီဖျၢၣ်တဝီခၢၣ်သးတဲဝဲ ခဲလီၤ ပကတဲမးနီၤ အဝဲသနာ်က့ဒီး ဖုဖးကွီန့ၣ် လဲၤထီၣ်ဝဲလၢတဝီသးပှၢ်ဟံၣ်လီၤနၤ ပှၤတမ့ၢ်ဘၣ်တဝီသးပှၢ်ဒၣ်အံၤ ပှၤဒူဖိတဝီကလၢၤကမၢပာ်ယဲလဲၣ်တဘျီညါအံၤ လီၤဂာ်ဒ်သိးသုအိၣ်ဟံၣ်ဂၤ ဖုကွီန့ၣ် ကွၢ်ဝဲယၢ်ခီယၢ်ခီ တဝီသးပှၢ်န့ၣ် ဟံၣ်ဖျၢၣ်အသီဝဲ သးဟံၣ်အသီနၤ တၢ်ဂ့ၢ်ဝဲအံၤဒ်အံၤလီၤနီၤ ခဲလီၤန့ၣ်နၤ တဝီသးပှၢ်န့ၣ် စးထီၣ်တဲပၠးဝဲဒၣ်ဖုကွီတဲဝဲ တဲပၠးဝဲဘၣ်ဃးလၢ တမျၢ်အိၣ်တဒူ တမျၢ်သ့ၣ်တဖၣ်န့ၣ်နီၤ ပှၤတမျၢ်တၢ်ခုၣ်ခုဘိလီၤ တမျၢ်ခုနီၤ ဘၣ်တၢ်ကိးမံၤလၢ ဖါခ့မ့ၣ်, ဖါခ့မ့ၣ်တၢ်ပံတၢ်ကျၢၤအိၣ်ဒီးဒိၣ်ဒိၣ်မုၢ်မုၢ်လီၤနီၤ, ဒီးပှၤသ့ၣ်တဖၣ်န့ၣ် အိၣ်မးအဂၤ 20 ဘျဲၣ်ဘျဲၣ် နာ်က့သ့ၣ်န့ၣ်နီၤ ကဟဲလီၤက့ၤလၢသဝီပူၤဒုး ပှဲၤနံၤပှဲၤသီဒုးတဲတဘၣ်ဘၣ်, လီၤမၢ်ဒုးလီၤမၢ်ဖးယံာ်ညါ, ခံမံၤတမံၤဒီးန့ၣ်နီၤ ကွၢ်က့ၤဝဲသးဖိမုၣ်နီၢ်ထံထၣ်လီၤနီၤ, သနာ်က့န့ၣ်နၤ ဘၣ်ဒီးဒုး ကဟဲလီၤနီတဘျီဒီးဒုး ကစံၣ်ကိးက့ၤဝဲသးဖိမုၣ်ဧါ တဲတဘၣ်ဘၣ်ဒီး ဝ့ၢ်တုၤလၢဖါမဲာ်န့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ် နဖုဧၢ, မၤက့ၤယၤလဲၣ်, အဝဲဒုးတသ့ဘၣ် တဝီသးပှၢ်ဧၢ, ပျၢ်တသ့ဘၣ် အဝဲဒုး မဲာ်ထံၣ်ဒုး ယကဘၣ်ယါလီၤနၤဧၢ, အဝဲဒုး တၢ်လၢနီၢ်ထံထၣ်တဂၤန့ၣ်နီၤ သးမ့ၢ်တဲလိၤလိၤန့ၣ်နီၤ သးအဲၣ်ခူသူၣ်ဘၣ်ဒုးဖးယံာ်လံ, အကစၢ်န့ၣ် ကအဲၣ်ခူသူၣ်ဘၣ်ယၤနာ်က့သ့ၣ်ဖးယံာ်လံ တဲဝဲတဘူၣ်က့ဘၣ်နီၤ, ဒ်သိးကဲဝဲနီၢ်ပိာ်မုၣ်ပိာ်မၢၤအသိးန့ၣ် ပှၤနီၢ်ထံထၣ်န့ၣ်နီၤ ပျၢ်လီၤခိၣ်ကျဲ နံၤထီၣ်က့ၤဝဲကမူၣ်ကမူၣ်ကမူၣ်နီၤ တဲထီၣ်က့ၤဝဲတဝီသးပှၢ်န့ၣ် မ့ၢ်တဝီသးပှၢ် ပၢ်ဧၢ တဲဝဲ, သးမ့ၢ်တဲနၤလိၤလိၤဘျၢဘျၢန့ၣ်နီၤ ဘၣ်ဃးလၢဖါမဲာ်တဂၤအံၤ သးအဲၣ်ဘၣ်အီၤဒုးလၢသးထံၣ်အီၤသီလၢညါလံၤလံၤလံၤနီၤ သးတဲအီၤတဘူၣ်ဘၣ် တဲဝဲ. ပှၢ်တဝီသးပှၢ်န့ၣ်နၤ ကနၣ်တၢ်ယၢ်ခီယၢ်ခီနီၤ ကဲမ့မ့ၢ်ဒ်န့ၣ်ဒုး လီၢ်လီၢ်ဆဲးဆဲးန့ၣ်နီၤ ကဘၣ်ဒုးတ့ဒုးဖျီက့ၤနသုဧါနီၤ တဝီသးပှၢ်န့ၣ် သံကွၢ်သံဒိးထီၣ်ဝဲဒၣ်ဖုကိးဒီးဖါမဲာ်ဒီး ပကတဲမးနီၢ်ထံထၣ်န့ၣ် ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ပှၤဖုကိးန့ၣ် ဆိကမိၣ်တၢ်တုၤဆိကမိၣ်တၢ်ယံာ်စဲးဖိနီၤ တဲထီၣ်ဝဲကဲတဝီသးပှၢ်ဧၢ, အဝဲဒုးဒုးတ့ဒုးဖျီဒုးတသ့ဒံးဘၣ်နီၤ ပာ်ဂၢၢ်ပာ်ကျၢၤဆိဒီတၢ်အဲၣ်တီနီၤ နာ်က့သ့ၣ်န့ၣ် ကဲတၢ်လံၤမုၣ်နီၢ်ထံထၣ်ဧၢနီၤ အၢၣ်လီၤဖုဘိဧါ ခါဆူညါဘၣ်ဃးလၢပိာ်ကူပိာ်ခွါအဂၤန့ၣ်နီၤ အၢၣ်လီၤဘၣ်အဲၣ်ဘၣ်နီတဂၤတဂ့ၤ အၢၣ်လီၤဘိဧါ, အၢၣ်လီၤဘူးဖုဧၢ, အၢၣ်လီၤမ့ၢ်ဘူးန့ၣ်ဂ့ၤလံ. ကဲတၢ်လံၤ အဝဲဖါမဲာ်ဖုကတဲနၤနီၤ ဘၣ်ဃးလၢနၤအံၤခါဆူညါတၢ်အိၣ်မူန့ၣ်နီၤ နကဘၣ်အဲၣ်ဝဲနီၢ်ထံထၣ်တဂၤလီၤနီၤ ဘၣ်ဃးလၢပိာ်မုၣ်ပိာ်မၢၤအဂုၤအဂၤန့ၣ်နီၤ တဘၣ်အဲၣ်တဂ့ၤ တဘၣ်သူၣ်အိၣ်သးအိၣ်တဂ့ၤနီၤ အၢၣ်လီၤဖုဘိဧါ, ဘူးတဲဝဲ ကဲမ့ၢ်ဘူးန့ၣ်ဂ့ၤလံနီၤ. ခဲန့ၣ်ဖုကိးန့ၣ်နီၤ လဲၤထီၣ်ဝဲလၢ အဝဲပကတဲမးတဝီသးပှၢ်သၣ်လၣ်ပူၤန့ၣ်တဲဝဲ, ကဲတဝီသးပှၢ်န့ၣ် ဘျၢၣ်န့ၢ်ယထံလၢဃိးသၣ်ကုပူၤနီတဘျၢၣ်တဲဝဲ. တဝီသးပှၢ်န့ၣ် လဲၤဘျၢၣ်န့ၢ်အီၤထံတဘျၢၣ်နီၤန့ၣ် ဟဲက့ၤလီၤဃဲ ဖုကိးန့ၣ် ဟံးန့ၢ်ဝဲထံတဘျၢၣ်န့ၣ်ဝံၤလီၤန့ၣ် နပဒိးပဒ့ၣ်ဝဲဖံယၤဝဲယ့ၤ ကဲနသုခံဂၤအံၤနီၤ သုကဘၣ်အီၣ်ဝဲထံဂၤတဂၤတဝးနီၤ အၢၣ်လီၤသးအီၤ သနာ်က့န့ၣ် အဝဲဒုးသုကဘၣ်တီ သုကဘၣ်လိၤလီၤ. နသုမ့ၢ်တတီ သုမ့ၢ်တလိၤဘၣ်န့ၣ်နီၤ တညီဘၣ် တညီဘၣ်နီၤ. ခဲန့ၣ်ဖုကိးန့ၣ်ဟ့ၣ်လီၤအီၤလီၤန့ၣ်နီၤ ကဲ ဖုလံၤ နကဲပိာ်ခွါနကဘၣ်အီကၠိနီၤ ဆိၣ်ဃီၣ်လိာ်သးယ့ၣ်တဲဝဲပိၢ်န့ၣ်မ့ၢ်နီၤ ဆိၣ်ဃီၣ်လိာ်သးဒ်လဲၣ်ဒုး ပှၤတဲပျးဝဲယ့ၣ်ဝဲတဲဝဲ ဆိၣ်ဃီၣ်လီၤန့ၣ် အီဝဲထံတၢ်အၢၣ်လီၤအီလီၤတဲဝဲ, တၢ်လၢနီၢ်ထံထၣ်ဒီးဖါမဲာ်တဲဝဲ, အီဝဲထံဝံၤလီၤန့ၣ် ပမ့ၢ်တဲန့ၣ်နီၤ တၢ်န့ၣ်ကဲထီၣ်နီဒီမါဝၤနာ်က့သ့ၣ်န့ၣ် တအိၣ်ဃုာ်ဘၣ်တဲဝဲ ပာ်ဆိတၢ်အဲၣ်တီယဲလီၤမ့ၢ်နီၤ. ခဲန့ၣ်အၢၣ်လီၤအီလီၤသးဝံၤလီၤန့ၣ်နီၤ တၢ်လၢ အဝဲဖုကိးန့ၣ် အိၣ်ခိးကွၢ်လၢ်လီၤက့ၤဝဲ ခ့မ့ၣ်ခိၣ်လီၤနီၤ အဝဲဖါခ့မ့ၣ်ဒီးပှၤသ့ၣ်တဖၣ်န့ၣ်တဲဝဲ အိၣ်ခိးဝဲတနံၤဘၣ်တနံၤတသီဘၣ်တသီန့ၣ်နီၤ တၢ်လၢဖုဖါမဲာ်န့ၣ် တဲဝဲနီၤ အိၣ်က့ၤဝဲဖဲပကတဲမးနီၤ တဝီသးပှၢ်တဝီလၢနီၤတဲဝဲ, သနာ်က့န့ၣ် တဟဲက့ၤထီၣ်လၢကစၢ်တဝီလၢၤဘၣ်တဲဝဲ, အိၣ်ခိးလီၤက့ၤဝဲဖါခ့မ့ၣ်န့ၣ်နီၤ မ့ၢ်ကဟဲက့ၤဝဲပှဲၤနံၤပှဲၤသီလဲၣ်နီၤ, ဒ်န့ၣ်လီၤ တဲဝဲနီၤ အိၣ်ခိး တဲဝဲအိၣ်ခိး အိၣ်ခိး အိၣ်ခိးနီၤ တပၢၢ်ထီၣ်လၢၤဘၣ်နီၤ တပၢၢ်ထီၣ်လၢၤဘၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နၤ ဘၣ်နီၤပျံၤဘၣ်ဝဲမ့ၢ်ဖု ကိးဒီးအလံၤဧါ တဲတဘၣ်ဘၣ်. အတၢ်န့ၣ်ဘျီန့ၣ် ဖုကိးန့ၣ်သ့ၣ်ညါဝဲလံနီၤ တပၢၢ်ထီၣ်လီၤဘျီန့ၣ် တၢ်ကဘၣ်လူၤဃုကွၢ်ဒံးနီၤ. ဖုကိးန့ၣ် တဲဝဲဒၣ် ကရၢကရိသးဒီးပှၤဒူဖိတဝီဖိန့ၣ် ဒီဒူၣ်ညါနီၤ ဒီးအလံၤဖါမဲာ်န့ၣ်နီၤ ကလူၤဃုက့ၤဝဲခ့မ့ၣ်တဂၤအံၤ မ့ၢ်အိၣ်ဖဲလဲၣ်. ပှၤတဘျီန့ၣ်ဒုးနၤ တၢ်လၢဖုကိးန့ၣ်နီၤ ကိးထီၣ်သးဒီးအလံၤဖါမဲာ်ဒီးပှၤဒူဖိတဝီဖိန့ၣ် တဲထီၣ်ဝဲကဲ အဝဲအံၤန့ၣ်နီၤ ဘၣ်ဃးလၢဖါခ့မ့ၣ်တဂၤအံၤန့ၣ်နီၤ တထံၣ်ပၢၢ်ထီၣ်လၢၤဘၣ်. နာ်က့ကပၢၢ်ထီၣ်ဆၢကတီၢ်ဖဲလဲၣ်ဒုးတဲတဘၣ်ဘၣ်နီၤ. အဝဲဒုးပဒုးလီၤတိၢ်ဝဲ တၢ်လီၤဝဲတၢ်ပလီၢ်ဒုးတညီဘၣ်နၤ, ပကဘၣ်လူၤဃုလီၤနီၤ. ဖုကိးန့ၣ် တဲထီၣ်ဝဲဒ်န့ၣ်လီၤန့ၣ်နၤ ပှၤဒူဖိတဝီဒီးတဝီသးပှၢ်န့ၣ်နၤ သူၣ်ဆူၣ်သးဂဲၤတဘျီန့ၣ်နီၤ. ခဲလီၤကရၢကရိသးနၤ လဲၤပူၤကွံာ်သးတနံၤနီၤ တဲဝဲ တုၤလၢမုၢ်ဆ့ၣ်ဝါလီၤန့ၣ် တဲဝဲပှၤဒူဖိတဝီန့ၣ် ပာ်တ့ၢ်ဝဲဖဲတဝီဃၢၤန့ၣ်တနီၤ အိၣ်ခိးတၢ် တဲဝဲတဝီ ပှၤဒူဖိတဝီဖိသ့ၣ်တဖၣ်န့ၣ် အါယံၤမ့ၢ်နီၤ. ခဲန့ၣ်ဘျီန့ၣ် ဖုခ့မ့ၣ်ဒီးအလံၤဖါမဲာ်န့ၣ်နီၤ ဒီးတဝီသးပှၢ်ဒီးပှၤဒူဖိတဝီန့ၣ်ဒၣ် ထီၣ်လီၤဝဲခိၣ်လၢမုၢ်နုာ်န့ၣ် လဲၤဝဲန့ၣ်လီၤနီၤ. လဲၤလီၤ တဲဝဲလဲၤ လဲၤ လဲၤ လဲၤနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလီၤဝဲဒၣ်ဖဲတဝီလီၢ်လံၤဖျၢၣ်နာ်က့သ့ၣ်န့ၣ်နီၤ ပှၤ မ့ၢ်ဘၣ်တဲန့ၣ် ပှၤကၠိသ့ၣ်တဖၣ်န့ၣ် တအိၣ်လၢၤဘၣ်နီၤ. သနာ်က့ပှၤသံလၢညါဖဲပယီၤကျီသံဝဲတဝီဖိဖျၢၣ်န့ၣ်တဲဝဲ ဖဲနီၢ်ထံထၣ်တဝီန့ၣ်မ့ၢ်နီၤ နာ်က့န့ၣ် တထံၣ်ပှၤကၠိလၢၤဘၣ်တဲဝဲ. အဝဲသ့ၣ်န့ၣ်နၤ စးထီၣ်ဖဲပှၤသံန့ၣ် အဝဲသ့ၣ်လဲၤတတုၤကြီကြီယ့ၢ်လၢၤဘၣ်. နာ်က့တလူၤကွၢ်ထီၣ်ဖဲန့ၣ်နၤ ကဲထီၣ်တဝီလီၢ်လံၤဖီဃးလၢာ်လံ ပကတဲမးနီၤ နီၣ်ထီၣ် ပကတဲမးတီၢ်ယုၢ်တပှီၤသ့ၣ်တီၢ်မးနီၤ. လူၤကွၢ်ဒီးဖဲန့ၣ် ယၢ်ခီ ယၢ်ခီ ယၢ်ခီလီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ, ကနၣ်ဒီးဟဲဒၣ်ဘၢၣ်စၢၤယံၤယံၤနၤ, ဆ့ၣ်နီၤအိၣ်ဘှံးအိၣ်သါဝဲတဖျၢၣ်ဖိနၤ, ပှၤတၢ်လၢဖုကွီၢ်န့ၣ် တဲထီၣ်ဝဲဒ်လဲၣ်န့ၣ်, တၢ်ဝဲအံၤဒုး ကဘၣ်မ့ၢ်တမျၢ်မုၢ်နီၢ်လီၤနီၤ, တမျၢ်တမျၢ်ခုၣ်ဘၣ်နၤ, တမျၢ်ခုၣ်ဒီးမ့ၢ်ယ့ၤ, တမျၢ်ဒုးတမျၢ်မ့ၢ်ယ့ၤနီၤ. နာ်က့ပှၤသ့ၣ်တဖၣ်အံၤဒုး တအိၣ်အလီၢ်အကျဲဒံးဘၣ်နီၤ, ကအိၣ်လၢသံဒိၣ်ပှၢ်ဒိၣ်ပှၤတဲတဘၣ်ဘၣ်နၤ, တဝီသးပှၢ် သနာ်က့လူၤဃုတၢ်ခါဒုးထံၣ်ယၤကဘၣ်နၤ, နဆိကမိၣ်စၢၤကွၢ်ယၤဒ်တဘျီဖိနၤ တဝီသးပှၢ်နၤ. ခဲန့ၣ်ဘျီန့ၣ် တဝီသးပှၢ်န့ၣ် ကွၢ်ဃီၤက့ၤဝဲဒၣ်လၢ ဖုကွီၢ်အိၣ်န့ၣ်နၤ, ပှၤတဲတဘၣ်ဘၣ်နၤဖု, တၢ်ခါဒုးတၢ်လဲၤခီဖျိတအိၣ်နီတဘျီဘၣ်နီၤ, ဘၣ်လၢလူၤဃုလူၤဃာ်တၢ်ဒ်တကလုာ်အံၤ, နာ်က့ဒီး အါကိးအါထါနၤလီၤ, ပာ်ဂံၢ်ပာ်ဘါနၤလီၤ, နမ့ၢ်ဝံၤဒီးပဝံၤလီၤဖုဧၢနီၤ, ပဝဲပဟဲပိာ်နခံသ့ၣ်တဖၣ် အါတက့ၢ်လၢပနာ်အီၤနၤ, အါတက့ၢ်လၢပမၤပာ်ဂံၢ်ပာ်ဘါနၤ, ဒီးပကဒိကနၣ်နၤလီၤနီၤ. ဖုကွီၢ်န့ၣ်ကနၣ်ယၢ်ခီ ယၢ်ခီ ကၠိဝဲလံၤဖးမဲာ်န့ၣ် တဲထီၣ်ဝဲယံၤ အုဒီးဖု, ဒ်သိးပှၤဒူဖိတဝီဖိတဝီသးပှၢ်အါကိးအါထါနၤအသိးဒုး မၤလၢဂ့ၤကတၢၢ်ယါဖု. ကဲ, မ့မ့ၢ်ဒ်န့ၣ်ဒုး အကွၢ်တအိၣ်ဘၣ်နီၤ, ပကပိာ်ထီၣ်ညီဖဲကစၢၢ်ဒီခိၣ်လိၤလိၤဒ်နီၤ, ဘၣ်သ့ၣ်သ့ၣ်တိၤတတိၤဒုးတဲတဘၣ်ဘၣ်. အဝဲသ့ၣ်န့ၣ်ထီၣ်ဝဲဖဲတဝီဆၢခိၣ်န့ၣ်နီၤ, သနာ်က့န့ၢ်ကဒါလၢကလံၤစိးတက့ၢ်န့ၣ် တဲဝဲထီၣ်လီၤ. ထီၣ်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 တုၤလၢကစၢၢ်ဖးဒိၣ်ဖျၢၣ်န့ၣ် ပျိခိၣ်လီၤတဝးန့ၣ်တဲဝဲ နာ်က့န့ၣ် ကွၢ်က့ၤဝဲလၢအဝၢ်တပၤန့ၣ်နီၤ, လီၤဂာ်ဒ်သိးပှၤဖီတၢ်ခုၣ်ထီၣ်တဲဝဲ, ခုၣ်ထီၣ်ဝဲကဘၢ ကဘၢ ကဘၢ ကဘၢနီၤ, လီၤဂာ်ဒ်သိးပကတဲမး အဝဲသ့ၣ်တၢ်န့ၣ် ဟါလီၤခီ 1 နၣ်ရံၣ် 2 နၣ်ရံၣ် တၢ်တကွ့ၢ်တကွီၢ်န့ၣ်တဲဝဲ, လိၤဘၣ်အဝဲသ့ၣ်န့ၣ် ထဲန့ၣ်တၢ်ဆၢကတီၢ်န့ၣ်နီၤ, နာ်က့သ့ၣ်န့ၣ်နၤ, ဖုကွီၢ်န့ၣ်တဲဝဲ အိၣ်ခိး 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 အိၣ်ဘှံးဆိဖဲတၢ်ကပၤတီၤလိၤတဝံၣ်တဝးဖိနီၤ, သးကွၢ်ဝဲတၢ်ခါအံၤမူးမူးနီၢ်နီၢ်ဒ်နၤ ဖုကွီၢ်န့ၣ်သးတမံဘၣ်နီၤ, မၢအဖိလံၤသ့ၣ်တဖၣ်အိၣ်ဘှံးအိၣ်သါလီၤန့ၣ်နၤ, ဖုကွီၢ်န့ၣ်လဲၤထီၣ်ဝဲလၢသ့ၣ်ဖးထီခိၣ်န့ၣ်ခံန့ၣ်တဲဝဲ, ထီၣ်ဝဲနၤ ထီၣ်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 နၤ, ပှၤထီၣ်ဝဲလၢသ့ၣ်ဖးထီခိၣ်န့ၣ်ခံလီၤ ကွၢ်လီၤဝဲန့ၣ်နၤ, ပှၤအဝဲလီၤတံၢ်လီၤနၤ, ကဘၣ်အိၣ်ခဲလီၤတံၢ်လီၤ. အဝဲအံၤဒုး တဘူးတယံၤဒီးပတဝီမုၢ်, နမ့ၢ်ဘၣ်ကွၢ်ဒုးဘူးဒုးတဘူးယံၤဘၣ်, ယံၤဒုးတယံၤယံၤဘၣ်. အဝဲဒုးဘၣ်ထီၣ်ဒီး တၢ်ဆိကမိၣ်မ့ၢ်တကမၣ်ဘၣ်န့ၣ် တနံၤညါယၤ တဟါညါယၤဘၣ်ဒုး ဘၣ်သ့ၣ်ကထိးလီၤခိၣ်လၢပတဝီတဲတဘၣ်မနၤ. ဖုကွီၢ်န့ၣ်နီၤ ကရီစံၣ်လီၤဝဲကယီကယီကယီတုၤဖဲသ့ၣ်ခီၣ်ထံးလီၤနၤ. ကဲ တဝီသးပှၢ် ပှၤဒူဖိတဝီဖိ အဝဲအံၤခွဲးလီၤသးနီၢ်ခံဖုနီၤ. အဝဲသ့ၣ်န့ၣ်နီၤလီၤသးပှဲၤသိးသိးနီၤ, ပှဲၤသိးသိးဝံၤလီၤန့ၣ်နီၤ တၢ်လၢဖးမဲာ်န့ၣ်တဲထီၣ်ဝဲ, ကဲဖုဧၢ, သနာ်က့ခွဲးလီၤသးပှဲၤသိးသိးန့ၣ်မ့ၢ် သးဝဲနၢ်ဒုးသးကဘၣ်လဲၤန့ၣ်တက့ၢ်ဧါသု. အုဒီးဖုလံ, နၤန့ၣ်တဝီသးပှၢ်န့ၣ် ဒီးပှၤဒူဖိတဝီန့ၣ် တဝံၣ်တဝးန့ၣ်နီၤ လဲၤထီၣ်ဖဲန့ၣ်ဒံးဧါ. ဖုဒီးပှၤဒူဖိတဝီအိၣ်တ့ၢ်က့ၤတဝံၣ်တဝးအံၤန့ၣ် ပကတရီးလံတပၤ သးမ့ၢ်တဲတိမးတိအီၤ, သးမ့ၢ်တဲတိဘၣ်ဒုးတိတဂ့ၤအီၤ, မၤစုမ့ၢ်ချ့နီၤ, မၤမဲာ်ချံမ့ၢ်ချ့အီၤ. ဖုကွီၢ်န့ၣ်တဲထီၣ်ဝဲဒ်န့ၣ်လီၤန့ၣ်နၤ, ပှၤတီၢ်ပြါထီၣ်သးခံဖုတဲဝဲ, တီၢ်ပြါထီၣ်သးခံဖုလီၤန့ၣ် ထီၣ်ဝဲဒၣ်ဖဲမ့ၣ်အူခုၣ်ထီၣ်ဒ်သိးပှၤဖီတၢ်နီၤတဲဝဲ, ထီၣ်လီၤတဲဝဲ ထီၣ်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 နၤ, ပှၤ တၢ်န့ၣ်ကဘၣ်လဲၤဝဲသ့သ့ဘၣ်ဘၣ်ဝဲယံၤလီၤနီၤ. လဲၤဝဲအဆၢကတီၢ်န့ၣ်နီၤ ပှၤနၢ်ဟူလၢ ပှၤပကတဲမးဒ်သိးပှၤကျီသ့ၣ်မုၢ်ပှၤဘီးသ့ၣ်မုၢ်သီတဲဝဲ, ပှၤကျီသ့ၣ်မုၢ်ပှၤဘီးသ့ၣ်မုၢ်သီလီၤတံၢ်လံဝဲ. ပှၤဖးမဲာ်နၤလဲၤထီၣ်လဲၤထီၣ် ဖုကွီၢ်န့ၣ်လဲၤထီၣ်အံၤလီၤတဲဝဲ, လဲၤထီၣ်ဘူးထီၣ်ဘူးထီၣ်နၤကွီၢ်န့ၣ် နဝဲယစှၤဘၣ်တဲဝဲ. ဆီလီၤသးန့ၣ် တဲဝဲဘၣ်ဒီးအီၣ်မ့ၤအီထံမ့ၢ်ဝံၤလီၤဒီးကထိးလီၤခိၣ်ဖဲတဝီသးပှၢ်သ့ၣ်တဝီလီၤတဲဝဲ, နီၢ်ထံတၢ်တဝီလီၤမးနီၤ. နာ်က့သ့ၣ်န့ၣ် အဝဲသ့ၣ်တဘၣ်လၢကအီၣ်မ့ၤအီထံတဲဝဲ, ကအီၣ်မ့ၤအီထံဆၢကတီၢ်ဒုးတအီၣ်ဘၣ်ဒံးဘၣ်. နာ်က့န့ၣ် သဲဃၢၤဝဲဝၣ်ကျိးသ့ၣ်တဖၣ်နီၤ, တမျၢ်သ့ၣ်တဖၣ်န့ၣ် ဖီအီၣ်မ့ၤလၢတပၢၤဃးယုၢ်ပူၤတဲဝဲ. လၢဒ်သိးအီၣ်ဝဲမ့ၤန့ၣ် ထံအဝဲမ့ၤခွးတအိၣ်ဘၣ်မးနီၤ, လီခီတအိၣ်ဘၣ်. အီၣ်ဝဲလၢပကတဲမးဒ်သိး တကွံလၢ်လိၤမ့ၢ်ဂ့ၤ, ဒ်သိးအဝဲဒၣ် ဒ်သိးဝၣ်ကျုၢ်ဖးဒိၣ်နီၤ, ကျီန့ၢ်ဝဲဒ်သိးလီခီန့ၣ် အီၣ်ဝဲဒ်န့ၣ်တဲဝဲ. ဖီတၢ်သ့ၣ်ဖီတၢ်ဒ်န့ၣ်လီၤ. ဖုကွီၢ်န့ၣ်ဒ်သိးတဲပာ်ဝဲတဝီသးပှၢ်ဒ်သိးဖးမဲာ်အသိးန့ၣ်နီၤ, တဝီသးပှၢ်န့ၣ်နၤ တဲထီၣ်ဝဲကဲ ဖိဒိၣ်အဝဲဒုးဘူးလံ, လဲၤဘူးဘူးလံဂီၢ် ပှၤမ့ၢ်ထံၣ်ဆိပှၤဒုးတညီဘၣ်. အဝဲဒုးခိးကနၣ်ကွၢ်လၢနဖုန့ၣ် ကတဲဝဲယါလဲၣ်နီၤ, ကမၤဝဲယါလဲၣ်, အိၣ်ခိးကနၣ်ကွၢ်တဘျီဖိနၤ. တဝီသးပှၢ်ဒီးဖးမဲာ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ်နီၤ အိၣ်ခိးပာ်တၢ်ဒုး ready လံတဲဝဲ. အိၣ်ဒီးကျိ အိၣ်ဒီးတီပျိၢ်ဃဲၤကွၢ်ဒုး ကတီၤသးဒုးမုာ်နီၢ်လီၤနီၤ. ခိးကွၢ်ဝဲလၢဖုကွီၢ်တဂၤန့ၣ် ဒီးပှၤကလုၢ်တပၢၢ်နီတထံၣ်လၢၤဘၣ်နီၤ, ဖုကွီၢ်ဒီးယါလီၤခီလဲၣ်နီၤ. အိၣ်ခိး အိၣ်ခိး အိၣ်ခိးနၤ ပှၤဖုကွီၢ်န့ၣ် အိၣ်ခိးဝဲတၢ်ဆၢကတီၢ်ယံာ်န့ၣ်နီၤ မၤဝဲဒ်လဲၣ်န့ၣ် အိၣ်ခိးဝဲတုၤလၢအဝဲသ့ၣ်န့ၣ် အီၣ်မ့ၤဖၢမုၢ်နီၤ, အီၣ်မ့ၤဝ့ၢ်ဖၢမုၢ်ဆၢကတီၢ်ဒုး နလဲၤဘၣ်ညီစဲးဝဲန့ၣ်. ဖုကွီၢ်န့ၣ် အိၣ်ခိး အိၣ်ခိးနၤ ပှၤကၠိဝဲသ့ၣ်န့ၣ် ကိးဖှိၣ်လိာ်သးယံာ်နီၤ, မၤဘၣ်ထီၣ်ဝဲတီပျိၢ်တၢ်စုကဝဲၤမတၤဝံၤလၢာ်လီၤန့ၣ်နၤ. လၢအခိၣ်တဂၤန့ၣ် ကဘၣ်မ့ၢ်အခိၣ်လီၤနီၤ, ပှၤတဂၤဒုးကဘၣ်မ့ၢ်ဝဲ တမျၢ်ခိၣ်ပကတဲမးနၤ အဝဲမ့ၢ်ဝဲဖးဆံးသ့ၣ်လီၤမးနီၤ. ခဲန့ၣ်ဘျီန့ၣ် အဖါခ့မ့ၣ်န့ၣ် တဲထီၣ်ဝဲကဲ မ့မ့ၢ်ဒ်န့ၣ် အီၣ်မ့ၤ အီၣ်မ့ၤ ပျဲၢ်သ့ၣ်ဘီၣ်သ့ၣ်ဧၢ, တၢ်ဆၢကတီၢ်ဘၣ်လီၤနၤ, အီၣ်မ့ၤမ့ၢ်ဒုးဘၣ်စးထီၣ်တၢ်လဲၤတၢ်ကျဲလီၤနၤ. ဖါခ့မ့ၣ်န့ၣ် လၢဘုးလီၤမ့ၤန့ၣ်နီၤ အီၣ်ဝဲမ့ၢ်ခံမီအသၢမီအပျဲၢ်သ့ၣ်တဖၣ်န့ၣ်လၢ ထိးဖှိၣ်လီၤခိၣ်အီၣ်ဝဲမ့ၤန့ၣ်နီၤ ပှၤတကၠိန့ၣ် ဖုကွီန့ၣ်တဲထီၣ်ဝဲ တိ တိ ဖုလံၤဧၢ, တိသးပှၢ် တိ တိနၤ, ပှၤလၢတိလီၤန့ၣ်နၤ ဝ့ၢ်တီပျိန့ၣ် ပာ်အူထီၣ်လံနၤ. ပှၤဒူဝဲတဝီပူၤဒီး တီပျိန့ၣ် ပာ်အူထီၣ်ဝဲခံခီယၢ်ပၤန့ၣ်နၤ ဝ့ၢ်တမျးသ့ၣ်တဖၣ်န့ၣ် ဝံၤလီၤမးတဒူတဒူနၤ. ဝ့ၢ်တကၠိန့ၣ် တရီတရီတရီ ဝ့ၢ်ထီထီထီနၤ. ပှၤလၢထီထီတရီလီၤန့ၣ်နၤ တၢ်ပြူထီၣ်လံနၤ ဝ့ၢ် မ့ၢ်တပၢၤဖျီတၢ်ဖျီနၤဧၢနၤ နၤကျီယၤကျီတံၢ်နီၢ်ချုးလၢၤဘၣ်န့ၣ်ဝဲ ကျိတံၢ်နီၢ်ဒုတံၢ်နီၢ်ချုးလၢၤဘၣ်နၤ ပှၤနၤထိယၤထိနၤ ထိယၤထိနၤ. ပှၤတကၠိန့ၣ် ဖုကွီန့ၣ်နၤ ကွၢ်ဝဲကဘၣ်မ့ၢ်ပှၤတဂၤလီၤဒီး ဝဲတမျးခိၣ်န့ၣ် ဖုကွီန့ၣ်လူၤလီၤနၤ. ဖုကွီန့ၣ်လူၤလီၤ ပှၤဖုကွီန့ၣ်လူၤန့ၣ် လၢခံသ့ၣ်န့ၣ် အဝဲပလဲၢ်သးလဲၤလိၤနီၤ အပှၤဒုးဘၣ်ဒိဝံၤလီၤခဲန့ၣ်တဘျုးလံနၤ ပှၤအကစၢ်ဒုးကနၣ်ဝဲထံၣ်ယၤဝဲတဘၣ်ဘၣ်နၤ. သနာ်က့ပှၤဟဲအဂၤပှဲၤအံၤန့ၣ်နီၤ အဝဲကဲတမျးခိၣ်လၢကသံၣ်ပံကသံၣ်ကျၢၤအိၣ်နာ်က့သ့ၣ်န့ၣ် မ့ၢ်ဘၣ်တဲနၤတၢ်ပလီၢ်အိၣ်ဒီးယဲတဲဝဲ ဖါခ့မ့ၣ်န့ၣ်ဒ်လီၤတဲဝဲ ဖါခ့မ့ၣ်လၢစံၣ်လီၤန့ၣ်နၤ ပှၤတကၠိတဝီသးပှၢ်န့ၣ်တဲထီၣ်ဝဲနၤ ဟ့ ဖုကွီ ပှၤတဂၤအံၤလီၤ ပှၤတဂၤအံၤလီၤ ဖါခ့မ့ၣ် ဖါခ့မ့ၣ်န့ၣ် တမျးခိၣ်ပှၤတဂၤနီၤလီၤ. ပှၤတကၠိဖုကွီန့ၣ်တဲထီၣ်ဝဲလံနၤဧၢ ကဲဖုလံၤဧၢ လူၤ လူၤ လူၤနၤ ပှၤဖါမဲာ်န့ၣ်နၤ ညီအိၣ်လီၤလူၤဝံၤလီၤ. ဖါမဲာ်န့ၣ်လူၤဝဲတကၢးဘိနၤ ဘူၣ်ချုး ဘူၣ်ချုးနၤဧၢ စံၣ်ချ့မး ပှၤတဂၤန့ၣ်တဲဝဲ ကၠီဒီးဝဲပှၤလၢ်န့ၣ် ဖါမဲာ်န့ၣ်လူၤဝဲတကၢးနၤဧၢ ပှၤတကၠိနၤဧၢ လူၤဝဲတချုးဘၣ် တဲဝဲစံၣ်ချ့မးနၤ အိၣ်တ့ၢ်ပျဲၢ်သ့ၣ်တဖၣ်န့ၣ် စံၣ်မုၢ်ပြံပြါပူၤဂၤပူၤဂၤနီၤ မ့ၢ်လဲၤစံၣ်ဖဲလဲၣ် လဲၤစံၣ်ဖျိးဒုးတဲတဘၣ်ဘၣ်တဲဝဲ. သနာ်က့အိၣ်တ့ၢ်သ့ၣ်တဖၣ်န့ၣ်နၤ ဝံၤလီၤမးတဒု တဒု တဒု တဒုနၤ ပှၤလၢသံတဂ့ၤဘၣ်သ့ၣ်တဖၣ် ပှၤမၤသံမးန့ၣ်တဲဝဲ ပှၤမၤသံဝဲတမျး ပှၤထီၣ်စ့ဝဲတမျး တၢ်လီၢ်တၢ်ကျဲမတၤဝံၤလၢာ်လီၤန့ၣ်နၤ ပှ့ၤပှၤန့ၢ်ဃဲၤသ့ၣ်တဖၣ်န့ၣ်ဂ့ၤမးတဲဝဲ. တီပျိသ့ၣ်တဖၣ်န့ၣ်ဂ့ၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ်တီပျိတဲဝဲ. ပှၤကၠီထီၣ်ဒီးဃဲၤဒီးကွၢ်ဒီးတီပျိနီၤ အိၣ်တ့ၢ်လၢပကတဲမးနီၤ အသံတမျးသံသ့ၣ်တဖၣ်န့ၣ်တဲဝဲ. ပှၤဒူဖိတဝီဖိန့ၣ်နၤ ပှၤတၢ်ဘူၣ်တၢ်ကၢ်ဂ့ၤဒီး အဝဲသ့ၣ်လဲၤနၤန့ၣ်တဲဝဲ ဘၣ်ဃးလၢပှၤဒူဖိတဝီန့ၣ်သံနီတဂၤဘၣ်တဲဝဲ. ခဲန့ၣ်ဘျီန့ၣ်နၤ ဖုကွီန့ၣ် လူၤကွၢ်က့ၤဝဲကဒံကဒါန့ၣ် ကဲကဲကဲဖျီ တဝီသးပှၢ် ကွၢ်သမံသမိးဝဲ နသုပှၤဒူဖိတဝီဒ်ဘၣ်ဒိတဂၤဂၤယဲနၤ လူၤကွၢ်ဝဲကဒံကဒါန့ၣ် တၢ်တဘၣ်ဒိနီတဂၤဘၣ်နီၤ ဘၣ်ဝဲဒ်သိးတမျးထိတမျးထဲးဒုး ဘၣ်အုၣ်လၢအုၣ်လါထီၣ်စဲးတမှဲးတဲဝဲ ဘၣ်ဃးလၢတၢ်သံတၢ်ပှၢ်တအိၣ်လီၤဘၣ်. ခဲလီၤန့ၣ် ဖုကွီန့ၣ် လူၤကွၢ်တၢ်ကဒံ လူၤကွၢ်တၢ်ကဒါနၤ ပှၤထံၣ်ဝဲလၢလ့ကိၢ်ပူၤလီၤဆီတပူၤတဲဝဲ. လ့ကိၢ်ပူၤလီၤဆီတပူၤန့ၣ် အိၣ်မးခံယုၢ်နီၤ မ့ၢ်ယီၤထဲလဲၣ်ထဲလဲၣ်ဒုးတဲတဘၣ်ဘၣ်နၤ ဖုကွီန့ၣ်သ့ၣ်ညါဝဲလံ အဝဲဒီးတမျးကၠိသ့ၣ်တဖၣ်ဒုးကဘၣ်တၢၢ်လီၤဖဲလီၤ. ခဲန့ၣ်ဖုကွီန့ၣ် တဲထီၣ်ဝဲကဲ အဝဲအံၤန့ၣ် ဘၣ်ဃးလၢတၢ်သွံၣ်တၢ်သွ့ လီၤကဘုးကဘီသ့ၣ်တဖၣ်အံၤနီၤ ဘှဲၣ်လီၤဘၢဒီးဟီၣ်ခိၣ်ကိးခါဒဲးနီၤ ဒုးဖျါထီၣ်နီတခါတဂ့ၤ. အဝဲအံၤန့ၣ်နီၤ တမျးသံကၠိဝဲန့ၣ် ပကတၢၢ်လီၤဖဲလ့ကိၢ်ဆူလီၤတဲဝဲ လ့ကိၢ်လီၤဆီအိၣ်ဝဲန့ၣ်ဆူ တဝီသးပှၢ်လဲၤကွၢ်ကွၢ်ထံၣ်တဲဝဲ. တဝီသးပှၢ်လဲၤကွၢ်ဝဲမိၢ်မိၢ်နီၢ်နီၢ်လီၤန့ၣ် အၢ ဖုမ့ၢ်ဒီးလီၤဆီကဲတဆူနၤဖုတဲဝဲ. အဝဲအံၤ ပကဘၣ်ဖှီၣ်လီၤဝဲပှၤဒူဖိတ sorry အဝဲတမျးသ့ၣ်တဖၣ်ဖဲလီၤ. အဝဲသ့ၣ်န့ၣ်ကၠီထီၣ်ဝဲတမျးန့ၣ်နီၤ တဂၤဝံၤတဂၤ တဂၤဝံၤတဂၤလီၤ တၢၢ်လီၤဖဲလ့ကိၢ်န့ၣ်တဲဝဲ တဂၤဝံၤတဂၤလီၤဝံၤနီၤ. စံၣ်ဖျိးန့ၣ်ဘၣ်ဒီး ကအိၣ်လၢဂၤဆံဆံယ့ၣ်တဲဝဲ ဃိးဂၤခွံဂၤလၢန့ၣ်ယ့ၣ်နီၤ ဒီးဖါခ့မ့ၣ်န့ၣ်တဲဝဲ. နာ်က့သ့ၣ်န့ၣ် အိၣ်တ့ၢ်သ့ၣ်တဖၣ်န့ၣ် သံဝဲတၢၢ်လီၤကဲမတၤဝံၤ ပှၤမၤဘၢဘံၣ်ဘၢက့ၤဝဲသ့ၣ်သွံလီၤနၤ လူၤကွၢ်လီၤဖဲဖံယၢ်ဖိန့ၣ်နၤ. ပှၤဒူဖိတဝီဒီးတဝီသးပှၢ်နီၤ ဒီးဖုကွီဒီးလံၤဖးမဲာ်န့ၣ် လူၤကွၢ်လီၤယၢ်ခီ ယၢ်ခီ ယၢ်ခီ လူၤစၢ်တရံးဒၣ်ဖဲ တမျးအိၣ်ဝဲတၢ်လီၢ်တၢ်ကျဲန့ၣ် တဘူးတယၢၤလီၤန့ၣ်နၤ. ပှၤအဝဲသ့ၣ်လီၢ်မံန့ၣ်ဂ့ၤမးနီၤ တမျးသ့ၣ်တဖၣ်ဒီးမံလၢလ့ကပၤလၢလ့ကိၢ်ပူၤဒီး ဘံၣ်ဘံၣ်ဘၢဘၢနီၤယ့ၣ်လီၤတဲဝဲ. အတၢ်န့ၣ်နမ့ၢ်လဲၤကပျးကယၤနဃုအီၣ်ဃုအီၣ်တၢ်ဒုး နသ့ၣ်ညါလၢတမျးအိၣ်ဝဲမးနီၤ အိၣ်ဒၣ်န့ၣ်ဖးဘံၣ်ညါနၤ. အဝဲသ့ၣ်န့ၣ်တဘၢဝဲလၢဖီအီၣ်မ့ၤဆၢကတီၢ်န့ၣ် မၤသးမ့ၣ်အူခုၣ်ထီၣ်လီၤဒီးဖျါဒ်န့ၣ်ယဲဒၣ်. နီၢ်ကီၢ်န့ၣ်ဒုး မ့ၢ်ဖီအီၣ်မ့ၤဘၣ်ဒုး ဘၣ်သ့ၣ်ဒုး ဖုကွီတထံၣ်ဒံးဘၣ်တဲဝဲ. ခဲန့ၣ်ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ် ဖုကွီတဲလီၤကဲ တဝီသးပှၢ်ဝဲဒုး တၢ်မၤတခိၣ်ဒုးဝံၤလံနီၤ အဝဲဂ့ၤလၢပဟဲဆိလီၤနီၤ. ဂ့ၤလၢသးဟဲလီၤဆိဝဲတဝီလီၤနီၤ အဝဲအံၤဒုးမ့ၢ်တမ့ၢ်လၢသးဟဲဆိဘၣ်နီၤ ပမ့ၢ်တလူၤဃုဆိဘၣ်ဒ်ဒုး ဘၣ်သ့ၣ်ကဝၢ်လီၤတဝီပူၤဒုး ပဝဲဒုးပတၢ်ပလီၢ်ပဒီအိၣ်နာ်က့သ့ၣ် မုၢ်နၤတၢ်ခံးဒုး ပှၤဒူဖိတဝီပူၤဒုး ကဘၣ်နးတစဲးဖိ. အဝဲဒုးဝံၤတပတီၢ်လီၤလံနီၤ အဝဲမ့ၢ်လၢမၤဟိးသးတဘူၣ်လၢၤဘၣ်နၤ. မ့ၢ်မၤဟိးသးနီတဘျီဒုး သးကလူၤဖးထီဒံးနၤ. ဖုကွီန့ၣ် အိၣ်ဘှံးအိၣ်သါဒီးတဲသကိးဒီးပှၤဒူဖိတဝီဖိနီၤ ဘၣ်နၢ်ဘၣ်နၢ်လီၤန့ၣ် ထိၣ်လီၤခိၣ်ဒီးဟဲက့ၤက့ၤဝဲလၢတဝီန့ၣ်လီၤနီၤ. ဟဲက့ၤထီၣ်လၢတဝီန့ၣ်တတုၤဒံးဘၣ်တဲဝဲ ကဘၣ်မံတ့ၢ်ဝဲဒၣ်လၢတဝီဟးဂီၤဖျၢၣ်န့ၣ်ဘၣ်နီၤ ဖဲအဝဲပယီၤတလၢၤကျီသံမီၤညီတဝီန့ၣ်တဲဝဲ မံတ့ၢ်ဝဲဖဲတနၤနီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ တဝီလၢန့ၣ်အိၣ်မးဘှ့ၣ်ယုၢ်နီၤ ပှၤနလဲၤတဂၤဒုးခံဂၤဒုး က ကလၤမဲဆူၣ်တကဲ ကလၤမဲကၢ်ဒုးပှၤတညီယံၤဘၣ်နီၤ, သဝီဖျဲၣ်လီၤပျံၤရၣ်နၤဝဲ. အိၣ်ဝဲန့ၣ်ဒီးတုၤလၢမုၢ်ဝါထီၣ်လီၤန့ၣ်နီၤ ထိးလီၤခိၣ်လီၤန့ၣ် က့ၤကထီၣ်အံၤလၢသဝီန့ၣ်လီၤ. နီၤ က့ၤထီၣ်တုၤလၢသဝီလီၤဒီး နၢတမျါလံ, နၢတမျါလံနၤ ဖါခ့မ့ၣ်အပှၤ, ဖါခ့မ့ၣ်အပှၤနၤ. ပှၤတုၤလၢပှၤဒူဖိသဝီဖိသ့ၣ်တဖၣ်တဲထီၣ်ဝဲဒ်န့ၣ်လီၤန့ၣ်နၤ ပှၤနီၣ်ထံထါန့ၣ် သူၣ်ခုသးခုဝဲဒ်န့ၣ်တဲတဂ့ၤနီၤ, သးခုသ့သးခုတဘၣ်လီၤမးတဝဲ. ကဲဘျီဒီးဟဲက့ၤအိၣ်ဝဲန့ၣ်နၤ မ့ၢ်ဘၣ်တဲလၢအဖုန့ၣ်နီၤ ဘၣ်ဃးလၢပှၤအိၣ်ခိးဒူဃၢၤသဝီဃၢၤဒီးပှၤဒူဖိသဝီန့ၣ် အိၣ်ခိးမးမးလီၤတဝဲ. အိၣ်ခိးဝဲနၤတနံၤဘၣ်တနံၤ တသီဘၣ်တသီနီၤ ပှၤတၢ်ဆၢကတီၢ်ဒုးလဲၤဒီဒီလါယ့ၣ်တဝဲ. ဒီဒီလါန့ၣ်နီၤ တဲဝဲအပိၢ်န့ၣ် ဘၣ်တနၤနီၤ ဘၣ်တနၤန့ၣ် ပှၤဒူဖိသဝီဖိန့ၣ်နၤ တတံၤဒုးတတံၤတလီၤတိၢ်ထီၣ်ယ့ၣ်ဘၣ်တဝဲ. နာ်က့န့ၣ်နီၤ ပှၤတကၠိဖိန့ၣ် တဲဝဲဒၣ်လၢသဝီသးပှၢ်ဟံၣ်န့ၣ်တဝဲ သဝီသးပှၢ်ဟံၣ်ဒုး မ့ၢ်ဘၣ်တဲနီၤ တၢ်ကလၢာ်ကမၢထီၣ်တဝဲ. တၢ်ကလၢာ်ကမၢလီၤန့ၣ်နၤ ဝံၤသဝီသးပှၢ်န့ၣ် ဂဲၤထၢၣ်မးရီၤနီၤ ဂဲၤထၢၣ်မးရီၤလီၤနၤ ကွၢ်ဒ်အ့ၣ် ဝဲတွံလီၤဝဲနီၣ်ထံထါလံတဝဲ. လၢဝဲတွံလီၤနီၣ်ထံထါလီၤ သဝီသးပှၢ်န့ၣ် ကိးပသူအီၤလီၤနၤ. ဝ့ၢ်ဖုကွီၢ်ဧၢ, သဝီဖိ, တရီတရီတရီ ဝဲတွံလီၤသးဖိမုၣ်လံနၤ. လၢဝဲတွံလီၤသးဖိမုၣ်လီၤနၤ ဝံၤပှၤဒူဖိသဝီဖိနၤ ပှၤဒီးဖုကွီၢ်ဒီးအိၣ်လၢပှၤဂၤဟံၣ်ဖျၢၣ်မးနီၤ. ညိလီၤလံနၤဧၢ လူလူ တရီတရီတရီနၤ ဝံၤတကၠိဝဲအိၣ်လၢသဝီဃၢၤသ့ၣ်တဖၣ်န့ၣ် ဟဲက့ၤကံလီၤဖဲသဝီန့ၣ်နၤ. တရီန့ၣ်နၤ ဝံၤထံၣ်ဝဲသၢဂၤ တဲဝဲသၢဂၤန့ၣ် ဘိၣ်ဘၢမဲာ်ဘိၣ်ဘၢနၤ တဲဝဲဝံဒီးနၤဖးထီတဂၤတဘ့ၣ်တဲဝဲ. ဝံဒီးနၤဖးထီတဂၤတဘ့ၣ်န့ၣ်နၤ ပှ့ၤဒီးကံတွံဝဲနီၣ်ထံထါန့ၣ်နၤ တွံဒီးတွံ တွံဒီးတွံနၤ ပှ့ၤဖးမဲာ်န့ၣ်လိၤဒီးယံလီၤ ဖးမဲာ်ဒီးပှၤကညီကသံၣ်ပဲာ်ရၤရၤလံလီၤ. လူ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 နၤ ပှၤလူဝဲတဖျါလီၤနၤ ပှၤတကၠိချုးယံလီၤနၤ ဝံၤချုးပှၤသ့ၣ်တဖၣ်န့ၣ်နၤ ကျီတနုာ်ဘၣ်တဲဝဲ. ကျီတနုာ် ဆဲးတနုာ် ခးဒီးတီပျိတနုာ်နၤ ဝံၤပှၤဒူဖိသဝီသ့ၣ်တဖၣ် တရီဝဲတဘိဘိတယံၤနၤ အုအါ သဝီသးပှၢ်န့ၣ်နၤ ဘၣ်တီၤဧါ တဲတဘၣ်ဘၣ်တဲဝဲ. လီၤဘၣ်သံဒီး သဝီသးပှၢ်န့ၣ်တဲဝဲ လူၤဖ့ထုးဝဲဖိမုၣ်န့ၣ် တမျးလၢဝဲဂၤန့ၣ် ဟဲလၢချၢဃံန့ၣ်တဲဝဲ. ကျီဝဲဒ်န့ၣ် သဝီသးပှၢ်ကိးကၢခံဒီးကိးကၢခံန့ၣ် တဲဝဲဒၣ် ဘူၣ်ကိးဘိန့ၣ် ဘူၣ်ကတဲာ်အီၤမးနီၤ နာ်က့ဒုးတတဲာ်ဒုးတဲာ်ဘၣ်တဲဝဲ. အဃိသတးခံန့ၣ်လီၤပျၢ်နီၤ သွံၣ်ခးဖှီန့ၣ် ဂီၤတလၢ်ဘၣ်ဝဲနီၣ်ထံထါန့ၣ်နၤ. ပှၤတကၠိဖိဖုကွီၢ်ဒီးဖးမဲာ်န့ၣ် တဖိဝဲပှၤခံဂၤန့ၣ်နၤ တဖိအထိဒ်နၤတဲဝဲ. ဝံၤပှၤသ့ၣ်တဖၣ်န့ၣ် ဘ့ၣ်ဘျ့ရၣ်နၤတဲဝဲ လီၤဂာ်ဒီးတံၤတူာ်န့ၣ်နၤ ဖီၣ်ဝဲတန့ၢ်ဘၣ် စံၣ်ဒီးစံၣ်ချ့ယ့တဲဝဲ. ဖီၣ်ဝဲတန့ၢ်ဘၣ်စံၣ်ချ့လီၤန့ၣ်နၤ ပှၤက့ၤထီၣ်စံၣ်လၢ ဝဲတဲမးနီၤ သဝီအဝဲပှၢ်ကတီၢ်ထံးန့ၣ်ဝဲ. တရံးဒၣ်ခီလီၤလၢပှၢ်ယိၤလီၤန့ၣ် လီၤမၢ်ဝဲန့ၣ်လီၤ. ပှၤတုၤလၢလီၤမၢ်လီၤနၤ ပှၤဒီးဖးမဲာ်ဒီးဖုန့ၣ်လူၤက့ၤတချုးလီၤနၤ. ပှၤတကၠိဖးမဲာ်န့ၣ် ကိးပသူကၠိတၢ်လံနၤဧၢ, ဧၢဖု, ဧၢဖု နအိၣ်ဖဲလဲၣ်ဖု, ဧၢတၢ်လံ လူၤတချုးဘၣ်နၤ. က့ၤအီၤ က့ၤအီၤဖုဧၢ, လူၤတချုးဘၣ်နၤ, အဝဲဒုးလၢခံဒုးကအိၣ်ဒံးဖုတဲဝဲ. ပှၤဒီပုၢ်လံၤကထိသးထိလီၤခိၣ်လၢသဝီန့ၣ်က့ၤလီၤတဲဝဲ. က့ၤလီၤန့ၣ် တဲဝဲကွၢ်ကၠိက့ၤပှၤဒူဖိသဝီဖိသ့ၣ်တဖၣ်န့ၣ် တဂၤဂၤဟီၣ်ခံဂၤဂၤဟီၣ် သဝီသးပှၢ်ဒီးအဖိမါန့ၣ်ဟီၣ်လီၤ. နီၣ်ထံထါန့ၣ် ဟီၣ်ဟံးသးဝဲလီၤနီၤ. ဘၣ်မနုၤဃိလဲၣ် ကွၢ်က့ၤဝဲသဝီသးပှၢ်ဝဲတကွၢ်မးတဘူၣ်လၢၤဘၣ်တဲဝဲ. ကိးဘိန့ၣ်အိၣ်တ့ၢ်ကဘ့ၣ်လီၤ တတိၤလၢၤဘၣ်န့ၣ်နၤ သွံၣ်လီၤပှီၤယုၢ်ဖဲတၢ်ပျီန့ၣ်တဲဝဲ. ခဲန့ၣ်ဘျီန့ၣ်နၤ ဖုကွီၢ်န့ၣ်တဲထီၣ်ဝဲပှၤ ပှၤ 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 အ့ၣ် တၢ်အံၤဒုးပှၤဒူဖိသဝီဝဲဒ်လဲၣ် နသူတၢ်န့ၣ် သုအိၣ်ခိးဒူဃၢၤသဝီဃၢၤဒီး ထံၣ်ယၤတဘၣ်လဲၣ်နၤ. ပှၤဖုဧၢ တဲတဘၣ်ဘၣ်နၤ ထံၣ်ယၤမးတဘၣ်ဘၣ်ဖု အိၣ်ခိးဒုးအိၣ်ခိးမူးမူးနီၢ်နီၢ်လီၤနီၤ အိၣ်ခိးထံထံဆးဆးလီၤဖု. နာ်က့န့ၣ်ဒီး အတၢ်အံၤဒီးလဲၤသးဒ်လဲၣ် မးတဲတဘၣ်ဘၣ်နၤ ပှၤဖးမဲာ်န့ၣ်ကနၣ်ယၢ်ခီ ယၢ်ခီ ယၢ်ခီနၤ. အါ တၢ်လၢနီၣ်ထံထါတဂၤဒုး ဒိၣ်တၢ်ဂ့ၤဒီးဒိၣ်တၢ်ဂ့ၤယ့နီၤ ဒိၣ်ပိာ်မုၣ်ဒီးဘၣ်ပိာ်မုၣ်ယ့. အဝဲဒုးပာ်ကြီယဲၢ်တသ့လၢၤဘၣ်နၤ သးကဘၣ်တ့ထီၣ်ဟံၣ်လီၤဆီဖျၢၣ်နီၤ နာ်က့တဒုးတ့ဒုးဖျီသးဝဲ နာ်က့သ့ၣ်န့ၣ် ကအိၣ်တပူၤဃီလီၤ. သနာ်က့နမၤစိာ်နီတမံၤဘၣ်မးနီၤ. ခဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ခဲန့ၣ် အဝဲဖုကွီၢ်န့ၣ်တဲထီၣ်ကဲ မ့မ့ၢ်ဒ်န့ၣ်ဒီး မၤတဘၣ်ဘၣ်နီၤ ကၢဘံတံၢ်က့ၤဝဲသဝီသးပှၢ်ကိးဘိန့ၣ် အိၣ်ယၤဒီးကွၢ်တဂ့ၤဘၣ် ကွၢ်တဘူၣ်ဘၣ်နီၤ. ခဲန့ၣ်ဘျီဒီး ပှၤဘံတံၢ်ထီၣ်က့ၤဝဲသဝီသးပှၢ်ကိးဘိန့ၣ် ကျၢၤကျၢၤလီၤန့ၣ် က့ၤထီၣ်ကၠီၤဝဲလၢအဟံၣ်န့ၣ်တဲဝဲ. က့ၤထီၣ်ကၠီၤလၢဟံၣ်ဒီး သဝီသးပှၢ်န့ၣ် မ့ၢ်မးဘှဲၣ်ကဒဲနီၤ သွံၣ်လဲလဲနၤ. ပှၤသဲဃၢၤန့ၣ် အလိၤမတၤ ပှၤထွါန့ၢ်အီၤမူးမူးနီၢ်နီၢ်နီၤ အမါန့ၣ်ဒုးကူကလံၤကၤကလဲထီၣ်ဝံၤလီၤနၤ ပှၤတနၤန့ၣ် သဝီဒီတဘျီန့ၣ်နၤ ပှၤတမံဘၣ်နီတဂၤဘၣ်တဲဝဲ လၢဃုာ်ဒီးဖိဒံဖိသၣ်နၤ. ခဲန့ၣ်ဘျီန့ၣ် တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤမ့ၢ်ဘၣ်တဲန့ၣ်နီၤ ဖုကွီၢ်န့ၣ်သးတမုာ်ဘၣ်နီၤ ဖုကွီၢ်န့ၣ်တဲဝဲ တၢ်အဝဲအံၤဒုးကဘၣ်မၤလၢဘၣ်တစိၢ်န့ၣ်ဒ်လဲၣ်န့ၣ်နီၤ ဖုကွီၢ်န့ၣ် ဆိကမိၣ်တၢ်ကယီကယီကယီလီၤန့ၣ်နီၤ အါ အီၣ်ဘၣ်လံ အီၣ်ဘၣ်လံနၤ ဖုလံ အဝဲဒုး ပြဲၤလီၤဖုလံ ညီကၢ်ကံၣ်လီၤနၤ ပှၤခိၣ်နူာ်လီၤတိၢ်ကဲလီၤတိၢ်ဖးဒိၣ်နၤ ခိၣ်နူာ်လီၤတိၢ်ယါလဲၣ်ဖု ပှၤအါကျါယါဒုးဖုတတဲနၤဒံးဘၣ်နီၤ, သနာ်က့န့ၣ်လၢ မ့ၢ်ဘၣ်အိၣ်တဂၤခံဂၤတၢ်ဘှ့ၣ်မးဖု တၢ်ဘှ့ၣ်တၢ်ဘှီၣ်မးတဲဝဲဖုကတဲပၠးနၤ ခဲန့ၣ်ဘျီန့ၣ်ဒၣ် တဝီသးပှၢ်န့ၣ် ဘၣ်တဲလၢဖုန့ၣ်နီၤ ဒ်သိးပှၤကညီအလုၢ်အလၢ်အီၣ်ဃဲၤအီၣ်ဘှးအသိးဒီး ပှၤထီၣ်ဆၢဝဲလၢပှၢ်ပူၤန့ၣ်နီၤ. တဝီသးပှၢ်န့ၣ် ပှၤမၤဂ့ၤမၤဝါ ပှၤခူၣ်ဘံၣ်ခူၣ်ဘၢလီၤဝဲမုၢ်မုၢ်နီၢ်နီၢ်လီၤန့ၣ်နီၤ တဝီသးပှၢ်န့ၣ် ပတဲအမါန့ၣ်နီၤ အိၣ်ကလီက့ၤဝဲဒ်န့ၣ်လီၤ. အနီၢ်ကီၢ်န့ၣ် ဖးမဲာ်န့ၣ်နီၤ ကကိးအိၣ်ဝဲဒၣ် ပကတဲမး နီၢ်ထံထၣ်နီၤ အဖုတဲအီၤခိးဆိပာ်စၢၤ, အဝဲအံၤဒီးတဝီသးပှၢ်ဒီးသံလံနီၤ သနာ်က့တဝီသးပှၢ်ဒုးတအိၣ်လၢၤဘၣ်. အဝဲဒီးတဝီသးပှၢ်ကိးဒီးဒ်အဖိယါဒုးထံၣ်ယၤတဘၣ်လီၤယဲၢ်ဘၣ်, ဒီးနီၢ်ထံထၣ်ဒီးအဝဲအံးထွဲကွၢ်ထွဲဝဲဒီးပာ်ဒ်သိးကစၢ်ဒံၣ်ကစၢ်ဖိဒီးအိၣ်ဒၣ်ဝဲ. ခဲန့ၣ်ဖုကီၢ်န့ၣ်နီၤ လဲၤအိၣ်က့ၤဖဲတဝီသးပှၢ်ဟံၣ်န့ၣ်တဲဝဲ ဒီးအဝဲ ဖးမဲာ်န့ၣ် အလံၤဖးမဲာ်န့ၣ် အိၣ်ဝဲလီၤနီၤ. အိၣ်ဝဲန့ၣ်နၤ ပှၤမ့ၢ်ဘၣ်တဲန့ၣ် တဘျုးသီညါနီၤ ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်နီၤ ပှၤဒူဖိတဝီတဘျီညါန့ၣ် အိၣ်ခိးဝဲတဝီန့ၣ် ဝးဝးလီၤဝဲ. ဖုကီၢ် ဖုကီၢ်မၢအိၣ်ခိးမးနီၤ မ့ၢ်ထံၣ်ဝဲလီၤတူၢ်လီၤဆီန့ၣ် တအိၣ်လီၤဖုလံ ဒ်န့ၣ်အသိးတဲဝဲ. ခဲန့ၣ်ဘျီန့ၣ် ဖုကီၢ်န့ၣ်သ့ၣ်ညါဝဲလံနီၤ အဝဲအံၤဒ်ကပ့ၤပိာ်ဝဲပှၤဒူဖိတဝီဖိနီၤ ခံမံၤတမံၤနီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ်နီၤ တအိၣ်ဘှံးအိၣ်သါဘၣ်ဘၣ်နီၤ လဲၤလၢသံလဲၤလၢဃုာ်လဲၤဖံးလဲၤမၤနာ်က့သ့ၣ်န့ၣ် ကဘၣ်ပျံၤဘၣ်ဖုးတၢ်လီၤနီၤ တမျးတမျးတမျးနၤ ဘၣ်တနၤနီၤ ဖဲပှၤမံမုာ်အဆၢကတီၢ်န့ၣ် ဖုကီၢ်န့ၣ်တဲကျၢၤဘၣ်က့ၤဝဲပှၤဒူဖိတဝီလၢအိၣ်ခိးတၢ်သ့ၣ်တဖၣ်ကိးဂၤဒဲး သနာ်က့န့ၣ် သးလံၤနသးန့ၣ် ကလီၤမၢ်တတဲာ်တတီၤဖိနီၤ နသုမ့ၢ်နၢ်ဟူတၢ်သီၣ်တၢ်သဲတၢ်လီၤတူၢ်လီၤဆီ နာ်က့သ့ၣ်န့ၣ် နသုမ့ၢ်ထံၣ်အမိၢ်လံၤမိၢ်ပှၢ်အီၤန့ၣ်နီၤ သနာ်က့ဆိကမိၣ်တၢ်နီတမံၤတဂ့ၤမးနီၤ ပကလူၤဃုဝဲဒၣ်ဘၣ်ဃးလၢတမျးမၤသံဝဲတဝီသးပှၢ်သၢဂၤလီၤ. အဝဲသ့ၣ်န့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်ဒီး တုၤလၢပှၤမံမုာ်တဲကျၢၤဘၣ်ပှၤဒူဖိတဝီဖိအိၣ်ခိးတၢ်သ့ၣ်တဖၣ်ဝံၤလီၤန့ၣ် ထိလီၤခိၣ်ဝဲပှၢ်န့ၣ် လီၤမၢ်လီၤတဲဝဲဒီပုၢ်လံၤယဲန့ၣ် လီၤမၢ်န့ၣ်နၤ ပှၤတဖျၢၣ်ဝဲယ့ၣ်နီၤ ပှၤလီၤမၢ်တဖျၢၣ်ဝဲလီၤနၤ တဲဝဲဒ်လဲၣ်န့ၣ် တၢ်လၢဖုကီၢ်ဒီးလံၤခံဂၤန့ၣ် လဲၤကိးဝဲဘီသိၣ်တဲဝဲ သူက့ၤဝဲတၢ်အူတၢ်ပီလၢဘီသိၣ်လီၤနီၤ ဘၣ်မနုၤအဃိလဲၣ် ပှၤအိၣ်ဒီးကသံၣ်ဖံးကသံၣ်ကျၢၤဒီး ပှၤကျၢၤယဲၢ်ယဲၢ်န့ၣ်မးနီၤ သနာ်က့ဒီး ဝဲသ့ၣ်န့ၣ်ဂဲၤဝဲပှၤညီတန့ၢ်နီၤယ့ၣ်ဘၣ် တၢ်ဖံးတၢ်ကျၢၤအိၣ်ဒ်သိးယဲၢ်န့ၣ် မ့ၢ်တဲမ့ၢ်တဲန့ၣ် အပှ့ၢ်တူၢ်လီၤမးနီၤ ခဲန့ၣ်ဘျီန့ၣ်နီၤ ရိးထီၣ်ဝဲတဖျၢၣ်ဝဲနၤ ဒုးအီၣ်ဝဲဒီးဘီသိၣ် ဒုးအီၣ်ဝဲဘီသိၣ်န့ၣ်မးနီၤ ဒီးတဘျုးအူမတၤဝံၤလီၤန့ၣ်နၤ ဖုလဲၤထီၣ်ဝဲဘီသိၣ်ခိၣ်သၣ်တဂၤသၢထံၣ်သၢထံၣ်လီၤန့ၣ် တဲထီၣ်ဝဲဒ်လဲၣ်န့ၣ် ကဲ ဖါကီၢ်ဧၢ နသုခံဒုအံၤနီၤ အံၤလူၤဃုကွၢ်ဒံနီၤ ပှၤလၢကျီသံမၤသံဝဲတဝီသးပှၢ်န့ၣ်နီၤ မ့ၢ်ခိၣ်လိၤဖဲလဲၣ်လဲၤဖဲလဲၣ် သနာ်က့မ့ၢ်ထံၣ်န့ၣ်နီၤ အ့ၣ်သံတဘျီဃီနီၤ တဲထီၣ်ဝဲဒ်န့ၣ်န့ၣ် ပှၤဘီသိၣ်သ့ၣ်တဖၣ်န့ၣ် တၢ်ပှၤပကတဲမးနီၤ အဝဲသ့ၣ်မၤတၢ်အူတၢ်ပီလီၤကျၢၤဝဲလီၤမးနီၤ ဘီသိၣ်ဖးဒိၣ်ခံဒုန့ၣ် ညါအိၣ်လီၤဖဲပှၢ်ပူၤန့ၣ်နီၤ မ့ၢ်တုၤဖဲလီၤတုၤဖဲလီၤဒုးတဲတဘၣ်ဘၣ်တဲဝဲ နာ်က့ဖုကီၢ်ဒီးလံၤခံဂၤန့ၣ် အိၣ်ခိးကနၣ်လီၤနီၤ အိၣ်ခိး အိၣ်ခိး အိၣ်ခိးနၤ ပှၤတဖျၢၣ်ဖိယ့ၣ်တဲဝဲဒၣ် ဝ့ၢ်တဘိဘၣ်တဲဝဲ နၢ်ဟူသီၣ်ကဒၢ ကဒၢကဒၢလီၤနီၤ ဝ့ၢ်ဘီသိၣ်ကလုၢ်သီၣ်ယ့ၣ်တဲဝဲ ပှၤကညီဒီးကလုၢ်သီၣ်ယ့ၣ်နီၤ ပှၤကညီကလုၢ်သီၣ်သီၣ် ပကတဲမးဘီသိၣ်ကလုၢ်သီၣ်သီၣ်လီၤနီၤ ပှ့ၢ်လီၤကလၢာ်ဖဲအဝဲသ့ၣ်အိၣ်ဒီးန့ၣ် သနာ်က့လၢဖုကီၢ်ဒီးဖးမဲာ်အိၣ်န့ၣ် နၢ်ဟူသီၣ်ကဒၢ ကဒၢကဒၢလီၤတဲဝဲ ခဲန့ၣ်ဘျီနၤ ဖုကီၢ်ဒီးဖးမဲာ်န့ၣ် တဲထီၣ်ဝဲကဲဖုလံၤဧၢ အဝဲခဲမုၢ်ဆ့ၣ်ဒုးနကထံၣ်က့ၤကၠိၣ်လီၤနီၤ ပှၤခံဂၤသၢဂၤန့ၣ် သးတၢ်ဆိကမိၣ်မ့ၢ်နကမၣ်အီၤန့ၣ်မးနီၤ ဖုကီၢ်န့ၣ် အိၣ်ခိးက့ၤဝဲလီၤနီၤ အိၣ်ခိးအိၣ်ခိးတဖျၢၣ်ဖိနၤ ကနၣ်ဘီသိၣ်န့ၣ် ပၢထီၣ်လံနၤ ဝ့ၢ်ဘီသိၣ်ပၢထီၣ်န့ၣ် ဟဲက့ၤကညီၤရူရူရူနီၤ ဘီသိၣ်ဟဲက့ၤကညီၤလီၤန့ၣ်နၤ ဖုကီၢ်န့ၣ်တဲထီၣ် ဟ့ ဖါကီၢ် ပတုာ်နကလုၢ်ထံၣ်အီၤနၤ ဖုကီၢ်န့ၣ်တဲထီၣ်လီၤ ပှၤဘီသိၣ်ခံဂၤလီၤဂာ်ပျံၤဝဲဖုကီၢ်နီၤ ပျံၤဝဲဖုကီၢ်လီၤ ဟဲက့ၤဝဲနၤ ဝ့ၤပကံဝဲမဲာ်န့ၣ်နၤ မၤဘျးလီၤပၠးဒီးနၤန့ၣ်တဲဝဲ ဟဲက့ၤဝဲဘူးထီၣ်ဘူးထီၣ်နၤ ဖုကီၢ်ဒီးလံၤဖးမဲာ်န့ၣ် ဒုးအီၣ်က့ၤဝဲတဘျုးတဂၤတဘီလီၤန့ၣ်နီၤ နီၣ်က့ၤက့ၤဝဲလၢကစၢ်လီၢ်ကစၢ်ကျဲပှၢ်ယီၤပူၤန့ၣ်လီၤ. နီၣ်က့ၤဝဲလၢပှၢ်ယီၤပူၤလီၤနီၤ မ့ၢ်ဘၣ်တဲန့ၣ်နၤ ဖုကီၢ်န့ၣ်ကိးသးဒီးလံၤန့ၣ် ဟဲက့ၤလီၤတဲဝဲ ဟဲက့ၤ ဟဲက့ၤ ဟဲက့ၤနၤ ပှၤတုၤလၢတဝီပူၤလီၤနၤ ပှၤတဝီသးပှၢ်ဒီးပှၤဒူဖိတဝီဒုးဘၣ်နီၢ်နီၢ်ဒုးပှၤ လၢပျံၤတၢ်သ့သ့ၣ်တဖၣ်တမံၤဒံးဘၣ်တဲဝဲ အိၣ်ကွၢ်တၢ်တဂၤ တဂၤတဂၤနီၤ ခိးကနၣ်ကွၢ်ဝဲဒၣ်န့ၣ် မ့ၢ်တၢ်ကကဲထီၣ်သးဒံးဧါနီၤ ပျံၤတၢ်ဖုးတၢ်ဒ်န့ၣ်တဲဝဲ ခဲန့ၣ်န့ၣ် ဖုကီၢ်န့ၣ် ဟဲက့ၤထီၣ်တုၤလၢတဝီသးပှၢ်ဟံၣ်ဘျီ တဲထီၣ်ဝဲကဲ တဝီသးပှၢ်မါဧၢနီၤ အိၣ်ဘှံးအိၣ်သါမံက့ၤအီၤ ကဲတၢ်လံၤမုၣ်ဧၢနီၤ မံက့ၤအီၤဖုတဲတဘၣ်နီတမံၤလၢၤဘၣ် ခဲမုၢ်ဆ့ၣ်န့ၣ် ပကိးသးပှၤဒူဖိတဝီဒုး ဘၣ်သ့ၣ်ပှၤသၢဂၤလၢကျီသံဝဲနပၢ်တဝီသးပှၢ်န့ၣ်နီၤ ဘၣ်သ့ၣ်သ့ၣ်န့ၣ် ပကထံၣ်အကၠိၣ်လီၤနီၤ ဘၣ်ကိၢ်ဘၣ်ဂီၤတဂ့ၤ ခံဘျီဒီးမၤတဘၣ်ဘၣ် မ့ၢ်နမုာ်အနါမုာ်အနါက့သ့ၣ်နၤ ကနၣ်ဝဲဖုကလုၢ်လီၤ နီၢ်ထံထၣ်န့ၣ်နီၤ က့ၤဝီလီၤဖဲလီၢ်မ့ၣ်အူန့ၣ်မံနီၤ တုၤလၢမုၢ်ဝါအီၣ်မ့ၤအီထံဝံၤလီၤန့ၣ်နၤ ပှၤတကၠိလီၤဒီးပှၤဒူဖိတဝီဖိန့ၣ်နၤ ပၢလီၤလံနၤ ဒီဒူၣ်ဒီထၢနၤ ဖုကီၢ် ဖုကီၢ် ဖုကီၢ်န့ၣ်ကွၢ်လီၤဒီးဖျီ ကိးပသူကိးပတီၤတဘၢဘၢအံၤနၤ ဝ့ၢ်ဖုကီၢ်ဧၢ, အဲၣ်ဒိးတဲပျးနၤတၢ်တမံၤနၤတဲဝဲ, မိၤဆိဟဲတဂၤနၤတဲဝဲ, မိၤဆိဒီးဖဲလဲၣ်, မိၤဆိဖဲလဲၣ်ဖဲလဲၣ်ဒုးတဲတဘၣ်ဘၣ်နၤ, တဲဝဲအိၣ်တဝီအိၣ်တဝီလၢလာ်ခီလီၤနီၤ. ခဲန့ၣ်ဘျီန့ၣ်နၤ ပှၤမိၤဆိတဂၤန့ၣ်နၤ ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ ပှၤကွီၢ်လီၤန့ၣ် အညါပှီၢ်ပှၤဖုကီၢ်ယလီၤတဲဝဲ. ခဲန့ၣ်တဲထီၣ်ဝဲကဲ ပျီဒိၣ်ဖုတဲဝဲ အီၣ်ဝံၤလံဧါနၤ, အီၣ်ဝံၤလံဒိၣ်ဖု အိၣ်ဒ်လဲၣ်တဲဝဲ. ပှၤကတဲပျးနၤတၢ်တမံၤဘၣ် ကသ့ဧါနၤဒိၣ်ဖုတဲဝဲ. အီၣ်သ့ဝဲသုဒိၣ်ဖု, လဲၤထီၣ်လၢဟံၣ်ပူၤန့ၣ်ဃဲနီၤ. ခဲန့ၣ်ဘျီန့ၣ်နၤ မိၤဆိနၤတဲထီၣ်ဝဲဒ်လဲၣ်န့ၣ်နၤ, မိၤဆိတဂၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ တၢ်သ့တၢ်ဘၣ်အိၣ်ဒီးနီၤ တချုးလၢတဲထီၣ်တၢ်ဒံးဘၣ်န့ၣ် ဖုကီၢ်န့ၣ်သံကွၢ်သံဒိးဝဲ. ကဲဒိၣ်ဖုနၤဒုး နပှၤကိးနမံၤမတၤလဲၣ်နီၤ, ပှၤကိးမံၤလၢဖါဖှ့ ဖါဖှ့တဲဝဲ မိၤဆိဖါဖှ့တဲဝဲ ပှၤကိးမံၤပှၤတဂၤန့ၣ်. သနာ်က့န့ၣ်နၤ အိၣ်ဒီးကျိတီပျိတခိၣ်မူနီၢ်လီၤယ့ၢ်လီၤနၤ. အိ မိၤဆိဖါဖှ့ဧါ ဒိၣ်ဖုဧၢ မ့ၢ်သးအိၣ်တဝီဒုးလၢဖဲန့ၣ်ဖဲန့ၣ်နီၤ ကဘၣ်ဟဲဒၣ်ဒုးဖးယံာ်ညါ. ခဲန့ၣ်ဘျီန့ၣ်နီၤ အဝဲသံကွၢ်သံဒိးထီၣ်ဝဲဖုကီၢ်လီၤဒီး ဖုကီၢ်န့ၣ်တဲပျးလီၤဝဲနီၤ, သးဒုးပှၤကိးသးလၢဖါကွီ ဖါကွီလီၤဒိၣ်ဖု, သနာ်က့လၢသးလံၤသ့ၣ်တဖၣ်ကိးသးလၢဖုကီၢ်ဖုကီၢ်လီၤမးနီၤ. ဒ်သိးနၤသ့ၣ်ပှၤသ့ၣ်ဒုးနကိးသးလၢဒိၣ်ဖု ဒိၣ်ဖုကီၢ် ဒိၣ်ဖုကီၢ်သ့ၣ်ဝံၤလီၤတဲဝဲ တဘၣ်နီတမံၤဘၣ်. အဝဲအံၤဒုးမ့ၢ်လီၤ သနာ်က့နီၤ အဝဲဒိၣ်ဖုဖါကွီတဲဝဲ နၤဒုးသးမ့ၢ်ကွၢ်နၤလိၤလိၤန့ၣ်နီၤ နတၢ်သ့တၢ်ဘၣ်ဒုးဒိၣ်န့ၢ်ယၤန့ၣ်နီၤ. အနီၢ်ကီၢ်ဒီးယၤဒုးတမ့ၢ်လၢတၢ်သ့တၢ်ဘၣ်ဒုးတအိၣ်ဒုးဒိၣ်ဒိၣ်ဘၣ်. သးလူၤဃုဝဲတမျးသၢဂၤအံၤဒုးဖးယံာ်ဘိလံနီၤ, နာ်က့သ့ၣ်န့ၣ်နီၤ သးထံၣ်က့ၤလၢအကၠိၣ်နီၤ. သးထံၣ်က့ၤဝဲအကၠိၣ်သ့ၣ်တဖၣ်န့ၣ်နီၤ အိၣ်ဒီးဒီဖးထီတဂၤတဘ့ၣ်နီၤ, သနာ်က့န့ၣ် ဖျါလီၤဂာ်ဝံၤလၢချၢ ဘီသိၣ်အ့ၣ်ဝဲဒ်န့ၣ် ညါပြူညါပြဲးနကွၢ်က့ၤန့ၣ် တလီၤဂာ်ပှၤကညီလီၤဘၣ်နီၤ. နာ်က့နကွၢ်ဘၣ်က့ၤလၢထဲကူဒီးဆ့ကၤသ့ၣ်တဖၣ်န့ၣ်လီၤ, ခးချ့ထီၣ်ဝဲမူးမူးနီၢ်နီၢ်လီၤ. သနာ်က့သွံၣ်လီၤပှီၤယုာ်ပိာ်ထီၣ်လၢာ်လံတဲဝဲ. နာ်က့သ့ၣ်န့ၣ်နီၤ သးဝဲသးအိၣ်တဝီန့ၣ်နီၤ ပှၤပာ်သးလၢ သရၣ်ဖးဒိၣ်ဒီတဂၤညါ. သးလူၤဃုဝဲတမျးသၢဂၤဖးယံာ်လံ သးဃုတန့ၢ်ဘၣ်နီၤ. သးလူၤဃုလဲၤလိာ်နီၤ သးဘၣ်တယိၣ်စီၤလၢသးကဲမိၤဆိနီၤ. သးမ့ၢ်တမၤဒ်န့ၣ်ဘၣ်န့ၣ်နီၤ ပှၤဒူဖိတဝီဖိန့ၣ် တဝီဘၣ်ကိးဖျၢၣ်ဖျၢၣ်န့ၣ် အဝဲသ့ၣ်အိၣ်ခိးတမျးဒီးအိၣ်တနီၤက့ၤ. သနာ်က့ဘၣ်ယိၣ်လၢကဆိကမိၣ်ကမၣ်သးလၢတမျးန့ၣ်နီၤ သးဘၣ်တယိၣ်စီၤဒ်အံၤလီၤနီၤ. အဝဲဒုးမ့ၢ်တဲနၤလိၤလိၤဘျၢဘျၢန့ၣ် ပှၤသၢဂၤန့ၣ်ဒုး ဒိၣ်ဖုဧၢ စံးဘျုးစံးဖှိၣ်နၤဒိၣ်မးနီၤ. သးထံၣ်က့ၤလၢတၢ်မၤဝံၤလံ, တၢ်မၤဝံၤလံနၤ. ဝ့ၢ်ဖုကွီၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ် ကွၢ်က့ၤဝဲမိၤဆိဖါဖှ့န့ၣ်နၤ ပှၤတမ့ၢ်ဘၣ်န့ၣ်ဒိၣ်ဖု. ပှၤနၤတဂၤဒုး နတဲလၢနတၢ်သ့တၢ်ဘၣ်တအိၣ်ဘၣ်ဒုး သးကွၢ်နၤဒုး တၢ်သ့တၢ်ဘၣ်အိၣ်ဝဲသုနီၤ. နလဲၤသ့ၣ်ညါဒ်လဲၣ်နီၤ လၢသးမၤသံက့ၤဝဲဒၣ် ပကတဲမးနီၤ တမျးသၢဂၤန့ၣ်. ဝ့ၢ်ပှၤဒူဖိတဝီဘၣ်နီၤ မဲာ်သၣ်ထံကျိထီၣ်ဘၣ်ယ့ၢ်လီၤနီၤ. ဝ့ၢ်ဖုကွီၢ် ဒီးတမျးသၢဂၤဒီး တနုာ်လီၤတဝီပူၤနီတဘျီဒီး နလဲၤမၤသံဒီးယၤလဲၣ်နၤန့ၣ်. အလါ ဖိဒံဖိသၣ် ကးတၢ်ဒံးတဂ့ၤ ပကတဲသကိးတၢ်လၢပှၤသူၣ်က့သးပှၢ်လၢအံၤနၤ. သနာ်က့ဖးမဲာ်န့ၣ် ကနၣ်တၢ်ဘျးလီၤနီၤ တဲအါတဲပိၢ်တၢ်နီတမံၤဘၣ်ဝဲန့ၣ် ကနၣ်ဝဲအဖုလီၤနီၤ. ခဲန့ၣ်ဘျီန့ၣ်နီၤ အဝဲ ပကတဲမးမိၤဆိဖါဖှ့န့ၣ်မးနီၤ ခဲန့ၣ်ဝဲ ထံၣ်ဝဲလၢအဝဲဖုကွီၢ်မၤသံဝဲတမျးသၢလီၤ သံကွၢ်သံဒိးလီၤ ဖုကွီၢ်န့ၣ်တဲထီၣ်ဝဲန့ၣ်နီၤ. သးဒုး တသ့ဒိၣ်ဒုးတသ့ဆံးယဲၢ်ဒိၣ်ဖုနီၤ တမ့ၢ်တၢ်ဂၤဘၣ်နီၤ. သနာ်က့န့ၣ် သးမၢလီၤလၢဘီသိၣ်ခံဒုန့ၣ် လဲၤအ့ၣ်သံက့ၤဝဲနီၤ. အိၣ်ဝဲတၢ်လီၢ်ဖဲန့ၣ်ဖဲန့ၣ် အဝဲအံၤဒီးနဃုယါဒုးဃုတဘၣ်ဘၣ်နၤဒိၣ်ဖု ဃုလဲၤလိာ်ဃုတဘၣ်အီၤနီၤ. ပှၤသ့ၣ်တဖၣ်အံၤအိၣ်ဖဲလဲၣ်အိၣ်ဖဲလဲၣ်နီၤ မကၠီမကၠါဒီး တီၢ်ပရူတၢ်တဝီပူၤအံၤ မၤသံဝဲတဝီသးပှၢ်န့ၣ်မးတခါလီၤနီၤ. သနာ်က့သးမ့ၢ်တမၤဒ်အံၤဘၣ်န့ၣ်နီၤ ခါဆူညါမ့ၢ်နုာ်လီၤတဝီပူၤဒီးကမၤအၢမၤသီတၢ်လီၤနီၤ. ပှၤသ့ၣ်တဖၣ်န့ၣ်ကဘၣ်မၤကတၢၢ်ယိာ်သးသမူလီၤနၤ. ခဲန့ၣ်ဘျီန့ၣ်နီၤ မိၤဆိဖါဖှ့န့ၣ်နီၤ တဲထီၣ်ဝဲဒ်လဲၣ်န့ၣ် ပှၤဒိၣ်ဖု နၤဒုးဘၣ်ပာ်တၢ်သရၣ်လီၤနီၤ. သးဒုးသးကဲလၢနပျဲၢ်န့ၣ်နီၤ. သးလူၤလဲၤလိာ်လီၤနီၤ ဒီးသးတီၢ်ပျိတခိၣ်အံၤနီၤ လဲၤတမျးတၢ်လၢသးတဝီန့ၣ်တဲဝဲ. သးခးအီၤတီၢ်ပျိန့ၣ်နၤ ပိာ်ဘၣ် သနာ်က့န့ၣ်နီၤ သံဘၣ်နၤ. သနာ်က့တီၢ်ပျိန့ၣ် ပိာ်ဘၣ်နာ်က့န့ၣ် လီၤဂာ်တဘၣ်ဝဲသ့ၣ်နီတမံၤဘၣ်နီၤ. လီၤဂာ်ဒ်သိးနခးဒီးရီဘၢၣ်ကွံ ဒ်သိးဖိသၣ်တီၢ်လဲၤသးဒ်နီၤ တဲဝဲ တၢ်ဆူးတဆါဘၣ်ဝဲသ့ၣ်ဘၣ်. ပှၤမၤတဂ့ၤတဲဝဲ တချုးလၢအဝဲသ့ၣ်န့ၣ်နီၤ အဝဲတမၤသံသးတသံဒံးဘၣ်န့ၣ်နီၤ သးလူၤအီၤလၢညါလူၤအီၤလဲၤလိာ်ဆၢကတီၢ်န့ၣ်နီၤ မ့ၢ်တုၤဝဲတဝီဖိဖျၢၣ်ဖျၢၣ်န့ၣ် အဝဲသ့ၣ်န့ၣ်စံးတမျိုးယံၤဒိၣ်ဖု ပိာ်မုၣ်လၢဒိၣ်တၢ်ဂ့ၤဂ့ၤနီၤ ပိာ်မုၣ်လၢဒိၣ်တၢ်မ့ၢ်လီၤအဲၣ်လီၤကွံဘၣ်ပိာ်မုၣ်ပိာ်မၢၤန့ၣ်နီၤ မၤတရီတပါဝဲ တဝံထီၣ်လၢဟံၣ်ပူၤ လူၤတွံဝဲနီၤ ဘျီဒီးမၤတရီတပါဝဲဝံၤ ဘျီဒီးမၤသံဝဲ အစံးဒ်န့ၣ်လီၤဒိၣ်ဖု တၢ်လၢတမျးသၢဂၤန့ၣ်ဝဲ. ခဲန့ၣ်လီၤဖုကွီၢ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ်နီၤ ကွၢ်က့ၤဝဲဒၣ်လၢပကတဲမး နီၢ်တံထၣ်မဲာ်န့ၣ်နၤ နီၢ်တံထၣ်န့ၣ်စိၤလီၤခိၣ်နီၤ ကွၢ်က့ၤဝဲဖုကွီၢ်တဘူၣ်လီၤဘၣ်တဲဝဲ. သနာ်က့ဒီးဒိၣ်ဖုဖါဖှ့ဧၢနီၤ ဒ်သိးတဲဒၣ်အံၤဘၣ်လီၤနီၤ ဘၣ်မနုၤဃိလဲၣ်. အဝဲအံၤဘၣ်တနၤနီၤ တၢ်ပလီၢ်ပဒီတအိၣ်ဘၣ်နီၤ ပှၤဒူဖိတဝီသ့ၣ်တဖၣ်အိၣ်ခိးတၢ်ဒုးအိၣ်ခိးတၢ်မူးမူးနီၢ်နီၢ်နီၤ. အဝဲသ့ၣ်ဝၢ်လီၤဝဲတဝီန့ၣ် ဝၢ်လီၤဝဲဖးဘၢညါ ဝၢ်လီၤဝဲဒ်လဲၣ်ဒုးတဲတဘၣ်ဘၣ်. တွံၢ်လီၤဝဲသးလံၤမုၣ်ဖိတဂၤအံၤန့ၣ် တဲလၢတဂ့ၤဒီး ပှၤက့ၤတွံၢ်ဝဲန့ၣ် ဘူးကတုၤပှၢ်ပူၤလံတဝဲ. ပှၤဂ့ၤလၢသးလံၤန့ၣ်ခံဂၤဒုးချ့ယလီၤနၤ. ပှၤမ့ၢ်တချ့ဘၣ်ဒုးဘၣ်ဒီးကတွံၢ်ဝဲဒုးလီၤမၢ်ကၠိလီၤတဝဲ. အိ ကဘၣ်မ့ၢ်ဒ်န့ၣ် ဒိၣ်ဖုအဃိန့ၣ်နၤ တၢ်ကဲထီၣ်သးဒ်န့ၣ် ပှၤနမၤသံန့ၣ် ဒိၣ်ဖုသးသးခုတဆံးဘၣ်နီၤ. ခဲန့ၣ်မိၤဆိဖါဖှ့န့ၣ်နီၤ စံးဘျုးစံးဖှိၣ်ဝဲ ဖုကွီၤန့ၣ်နီၤ. မ့ၢ်ဘၣ်တဲလၢအဖုန့ၣ်နီၤ ဖုကွီၤန့ၣ် မၢက့ၤဝဲပှၤဒူဖိတဝီသ့ၣ်တဖၣ်န့ၣ် အိၣ်ခိးကနၣ်က့ၤတၢ်ဖဲအလီၢ်အကျဲန့ၣ်မ့ၢ်နီၤ တဂၤလၢကစၢ်လီၢ်ကစၢ်ကျဲ ပှၤဒူဖိတဝီသ့ၣ်တဖၣ်တီၢ်ပြၢသးလၢာ်ဘျီန့ၣ်နီၤ. အဝဲဒၣ်ဖုကွီၤန့ၣ် တဲထီၣ်က့ၤဝဲဒၣ်တၢ်လံၤမုၣ်န့ၣ် ကဲဖုလံၤမုၣ် ဒိထီၣ်မ့ၤဒိထီၣ်ထံနီၤ ဖီမ့ၤဖီထံနီၤ. အံၤဒီးအဝဲဒၣ်ဖုသးပှၢ်တဂၤအံၤဒီး ကဲပှၤတမှံၤနီၤ ကဲဝဲဒၣ်မိၤဆိဟဲဒီးလီၤဘှံးလီၤတီၤ လီၤဘဲအီၣ်မ့ၤလီၤဘဲအီၣ်ထံလံဧါ တဲတဘၣ်ဘၣ်. အိ မၤဘၢဘၢ မၤဘၢဘၢ ဒိၣ်ဖု ထံၣ်ဘၣ်နၤဒုးသူၣ်ခုသးခုဒိၣ်မးနီၤ. လီၤဘဲဒုးလီၤဘဲထဲန့ၣ်တၢ်ဘၣ်ဒိၣ်ဖု သးဟ့ၣ်လၢကျဲနီၤ တချုးသးတိၢ်နီၣ်ဒီးပှၤကၠိၣ်သုးကိးဒံးဝဲန့ၣ်နၤ ပှၤသးအီၣ်တၢ်ဒုးအီၣ်တၢ်ဝံၤတဖျါလံတဝဲ. ဖီဘၢဘၢနၤ သနာ်က့ဒုးကဘၣ်မံအိၣ်တကိးနၤဖဲလီၤ. အၢ သ့လီၤသ့လီၤ ဒိၣ်ဖုဘၣ်နီတမံၤဘၣ်. ဖုကွီၤန့ၣ် တဆိကမိၣ်ဝဲနီတမံၤဘၣ်နီၤ တူၢ်လိာ်ခီဆၢဝဲညီလီၤတဲဝဲ. နာ်က့သ့ၣ်န့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ ဖုကွီၤန့ၣ် မ့ၢ်ဘၣ်တဲန့ၣ်နီၤ အီၣ်မ့ၤအီၣ်ထံ ဖီအီၣ်မ့ၤမတၤဝံၤလၢာ်လီၤန့ၣ်နီၤ သနာ်က့ဒီးအီၣ်မီၤထူအီၣ်မီၤခွါတဲတကိးတၢ်တဖျါလီၤနၤ. ဖုကွီၤန့ၣ် ကွၢ်ဃီၤဝဲဘျးနီၤ ကွၢ်ဃီၤဝဲဒၣ်မိၤဆိတဂၤန့ၣ်မ့ၢ်နီၤ. ပှၤသနာ်က့ဒုးသးပ့ၤနီၣ်တဲနၤတၢ်တမံၤဧၢ ဒိၣ်ဖု နာ်က့မ့ၢ်သ့ၣ်ညါယၤတဲတဘၣ်ဘၣ်နီၤ နာ်က့ဒုးဘၣ်သ့ၣ်သ့ၣ်ဒီးနလူၤဃုတမျးဒုး တၢ်လဲၤခီဖျိဒုးကအါန့ၢ်ပှၤ တစဲးဖိဧါ တဲတဘၣ်ဘၣ်. တၢ်လၢဖါဆံးသ့ ဖါခ့မ့ၣ်တဂၤန့ၣ် ဒိၣ်ဖုနီၤ သနာ်က့န့ၣ်နၤ မ့ၢ်ဘၣ်တဲလၢဖုန့ၣ် မ့ၢ်တသ့ၣ်ညါယၤနၤ. ပှၤမိၤဆိန့ၣ် မတၤထံကျိထီၣ်မၤယ့ၢ်လီၤနီၤ ပှၤမိၤဆိန့ၣ် တဲထီၣ်ဝဲဒ်လဲၣ်န့ၣ်နၤ ပှၤတၢ်လၢဖါဆံးသ့ ဖါခ့မ့ၣ်တဂၤန့ၣ် ဒိၣ်ဖုဧၢ ပှၤန့ၣ်အၢမး အၢန့ၢ်ပှၤသၢဂၤအံၤဒ် တမျးခုပှၤန့ၣ် နုာ်လီၤတဝီပူၤ တဝီမဲာ်ဒိၣ် တဝီမဲာ်ဒိၣ်ထီၣ်န့ၣ်နီၤ အဝဲသ့ၣ်န့ၣ် တဝၢ်လီၤတဝီပူၤန့ၣ် တကၠီၤတတၢ်စုကဝဲၤဘၣ် လဲၤလီၤဝၤယၤသးဖိယိယိလီၤ. လဲၤဃ့အီၣ်ဝၤထိ လဲၤဃ့အီၣ်ဝၤဆီ လဲၤဃ့အီၣ်ဝၤကျီၢ်တဲဝဲ ဃ့အီၣ်ဒီးပှၤညီမ့ၢ်တန့ၢ်ဘၣ်န့ၣ်နီၤ အဝဲသ့ၣ်န့ၣ်လီၤဂာ်တၢ်သူၣ်ဒိၣ်သးဖျိး သနာ်က့တမၤတၢ်နီတမံၤဘၣ်. က့ၤထီၣ်လၢတဝီဃၢၤမ့ၢ်ဝံၤလီၤန့ၣ် လၢဟါလီၤခီန့ၣ်နီၤ ဟဲလီၤတမျးတၢ်လၢမုၢ်နၤခီမၤသံတိမၤသံမၤသံလီၤ. တိမၤတရီတပါမၤတရီတပါလီၤ သ့ၣ်တဖၣ်န့ၣ်အၢမး ဝ့ၢ်ဖုကွီၤန့ၣ် မတၤထံကျိထီၣ်ဘၣ်ယ့ၢ်လီၤနီၤ ဖုကွီၤန့ၣ်တဲထီၣ်ဝဲ အဝဲနာ်က့သ့ၣ်နၤ ဒီးအပှၤန့ၣ်ဒုးအိၣ်တစှၤယ့ၢ်ဘၣ်နၤ ဖုကွီၤန့ၣ်တဲထီၣ်ဝဲမိၤဆိဖါဖှ့န့ၣ် အဝဲအံၤန့ၣ်နီၤ သးမၤသံဒုးမၤသံဘူးကလၢာ်လံ. သနာ်က့အိၣ်တ့ၢ်ဝဲတဘျုးဂၤညါ စံၣ်ဖျိးလူၤတချုးဘၣ်နီၤ စံၣ်ဖးချ့ညါပှၤသ့ၣ်တဖၣ်အံၤတဲဝဲ သနာ်က့လၢဖါဆံးသ့ၣ်ဖါခ့မ့ၣ်တဂၤန့ၣ်နီၤ သနာ်က့သးလူၤဃီၤတချုးဘၣ်နၤ သးလံၤလူၤအီၤန့ၣ်နၤ ပှ့ၤဒီးပှၤတဂၤစံၣ်ချ့မးတဲဝဲ လူၤမ့ၢ်ချုးဒုးကစ့လိာ်ဖဲန့ၣ်တဘျီဃီလဲၣ်ဒိၣ်ဖု အိ ပှၤတဂၤန့ၣ်ဒုး နမၤကလီကလၤဒုးတန့ၢ်ဘၣ် ဒိၣ်ဖုဧၢ ပှၤန့ၣ်ပျ့ၤမး ပှၤန့ၣ်န့ၢ်သရၣ်ဂ့ၤမး သနာ်က့အသရၣ်အိၣ်နီၤ သနာ်က့န့ၣ် အသရၣ်န့ၣ်နီၤ ပှၤလဲၤကျီကလီကလၤတဘူၣ်ဘၣ် အဟံၣ်န့ၣ် ဆိမးတၢ်အူတၢ်ပီတဲဝဲ ခဲန့ၣ်ဘျီန့ၣ်နီၤ ဖုကွီၤန့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီလီၤန့ၣ်နီၤ ပှ့ၤဖုကွီၤန့ၣ်မၤသးအဲၣ်ဒိးလဲၤစးပၠးဝဲမ့ၢ်နီၤ ခဲန့ၣ်ဖုကွီၤန့ၣ်တဲထီၣ်ဝဲဒ်လဲၣ်န့ၣ် ကဲ ဒိၣ်ဖုမိၤဆိဖါဖှ့နီၤ အဝဲဒုး တဘၣ်လံၣ်ဘၣ်လီသးတဂ့ၤမ့ၢ်နီၤ သးတူၢ်လိာ်နၤနီၤ ဒ်သိးဝၤယိဝၤဘျၢတဂၤလီၤ သးပာ်ဂံၢ်ပာ်ဘါနၤက့ ခံမံၤတမံၤဒီးန့ၣ်နီၤ တဲတမၤန့ၣ် ကဘၣ်လူၤပိာ်ထွဲအီၤက့နီၤ လံၣ်အီၣ်လီတၢ်တဂ့ၤဒိၣ်ဖု သးတဲနၤမ့ၢ်ကရူၢ်ကမၣ်ဒီးဝံသးစူၤအီၤ မိၤဆိဖါဖှ့န့ၣ် ကွၢ်ဃီၤက့ၤဝဲဖုကွီၤန့ၣ်ဘျးနၤ ဘၣ်နီတမံၤဘၣ်ဒိၣ်ဖုနီၤ သနာ်က့ပမၤတၢ်ဂ့ၤဒ်သိးယၤတိၢ်လိာ်သးဒုး ကလဲၤလၢတၢ်ဂ့ၤကျဲလီၤမး အဝဲန့ၣ်ဒုးဘၣ်လီၤဒိၣ်ဖု နာ်က့သ့ၣ်န့ၣ်နီၤ တၢ်လၢပကတဲမးဖါဆံးသ့ၣ်ဖါခ့မ့ၣ်တဂၤန့ၣ်နီၤ အဝဲတၢ်အူတၢ်ပီသရၣ်တဂၤန့ၣ် ဟံၣ်န့ၣ်နီၤ မ့ၢ်နလဲၤဘၣ်ယၤ လူၤဒ်လဲၣ်ဒုးနဲၣ်ကွၢ်သးတဘျးဖိတဲဝဲ ခဲန့ၣ်လီၤန့ၣ်နၤ ကနၣ်တၢ်ယၢ်ခီ ယၢ်ခီလီၤန့ၣ် ပှၤသနာ်က့ဒုးနဲၣ်ပၠးဒုးနဲၣ်ပၠးနၤဘၣ်နၤဒိၣ်ဖု နာ်က့ဒုးလဲၤဒုးလဲၤတဘူၣ်ဘၣ်တဲဝဲ အိ လဲၤမ့ၢ်တဘူၣ်ဘၣ်န့ၣ်သးကလဲၤနၤ ကဲဖုလံ နနၢ်ဟူလီၤမ့ၢ်ယၤနၤအံၤ ဖုသးပှၢ်မိၤဆိဖါဖှ့တဲဝဲန့ၣ် နၢ်ဟူလီၤတဲဝဲ ကဲ မ့မ့ၢ်ဒ်န့ၣ်ဒိၣ်ဖုဧၢ အဝဲဒုးကဘၣ်လဲၤစ့လၢခီၣ်ထံးလီၤနီၤ တၢ်လၢသ့ၣ်န့ၣ် နမ့ၢ်ကျီလၢခီၣ်ထံးမ့ၢ်န့ၢ်လံလီၤန့ၣ်နီၤ အိၣ်တ့ၢ်က့ၤ မ့ၢ်ကၢ်လီၤဒ်န့ၣ် အသၣ်န့ၣ်အီၣ်ခီလီၤလီၤဒိၣ်ဖု အိ မိၤဆိဖါဖှ့န့ၣ် ကနၣ်တၢ်ယၢ်ခီ ယၢ်ခီတၢ်ဘၣ်လီၤက့ၤနၤ ပှၤတဘျီညါဒုးပာ်ဒိၣ်ပာ်ထီဝဲဒၣ် ပကတဲမးနီၤ ဖုကွီၤလံနၤဧၢ ကဲဒိၣ်ဖုမ့မ့ၢ်ဒ်န့ၣ်နီၤ ဒ်သိးနတဲယၤဒုး ယကနၣ်ဒီးဘၣ်လီၤက့ၤ အဝဲဒုးမ့ၢ်ယခဲမုၢ်ဆ့ၣ်ဒုး ပကဘၣ်ဖျိးဂီၤဂီၤလီၤနီၤ သးဆိကမိၣ်လၢဒ်န့ၣ်နၤ ပှၤတၢ်နနၤန့ၣ် တဲတကိးဒၣ်နၤ ပှၤဘူးထီၣ်လၢပဖီမုၢ်လီၤန့ၣ်နီၤ ဟံးန့ၢ်ဝဲတဂၤကစၢ်လီၢ်ကစၢ်ကျဲဒီးမံလီၤတဲဝဲ တုၤလၢမုၢ်ဝါထီၣ်န့ၣ် အီၣ်မ့ၤအီထံမတၤဝ့ၤဂီၤမး တဲဝဲနီၤ. ခဲန့ၣ်ဘျီန့ၣ်နၤ ဖုကွီၢ်န့ၣ် ကိးဖှိၣ်ရိဖှိၣ်ဝဲပှၤဒူဖိတဝီဖိဖဲန့ၣ်တဲဝဲ တဲထီၣ်ဝဲပှၤဒူဖိတဝီဖိနီၤ ကဲအိၣ်ခိးတၢ်ဒီးအိၣ်ခိးဘံၣ်ဘံၣ်ဘၢဘၢအီၤ နာ်က့သ့ၣ်န့ၣ်နီၤ ပကလဲၤလူၤဃုဝဲနီၤ ဘၣ်ဃးလၢပှၤလၢအအၢအခိၣ်အနၢ်သ့ၣ်တဖၣ်န့ၣ်မ့ၢ်နီၤ. သနာ်က့န့ၣ်နၤ ဘၣ်ဃးလၢသးလံၤမုၣ်အံၤနီၤ အိၣ်ခိးကွၢ်မ့ၢ်ဘုးယီၤ ပှၤကဲလီၤဒီးပှၤဒူဖိတဝီသ့ၣ်တဖၣ်န့ၣ် အၢၣ်လီၤအီလီၤဝဲဖုကွီၢ်လီၤန့ၣ်နီၤ ဖးမဲာ်န့ၣ်သူၣ်ဆူၣ်သးဂဲၤလီၤမ့ၢ်နီၤ. တဲထီၣ်က့ၤဝဲဒၣ်နီၢ်ထံထၣ်န့ၣ်နီၤ ဒ့မုၣ်ကၠီဒဲး ဘၣ်နီတမံၤဘၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ တၢ်ဆၢကတီၢ်မ့ၢ်ဘၣ်န့ၣ် ပကထံၣ်ဘၣ်လိာ်သးလီၤနီၤ. ဖုကွီၢ်ဒီးလံၤဖးမဲာ်န့ၣ်နီၤ တဲလိာ်သးဘၣ်နၢ်ဘၣ်နၢ်ဒီး ပိာ်ထီၣ်ဝဲဘီဆိဖးဖှ့အခံန့ၣ်လီၤ တဲဝဲ. လီၤဖဲမုၢ်နုာ်လီၤ တဲဝဲ လီၤ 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 လီၤနီၤ. ပှၤမ့ၢ်ဘၣ်တဲဒုးတဘၣ်လၢတမျးကျဲဖဲမၤသံဝဲတမျးယ့ၢ်လၢၤဘၣ်နီၤ တဘၣ်လၢတဝီဖိတဖျၢၣ်ယ့ၢ်လၢၤဘၣ်ကျဲန့ၣ်တဲဝဲ. ကျဲန့ၣ်ဘၣ်ဝဲဆးကျးဒးတဘိယ့ၢ်နီၤ လၢဖုကွီၢ်ဒီးလံၤဖးမဲာ်န့ၣ် တလ့ၣ်လူၤဝဲနီတဘျီဘၣ်တဲဝဲ. က့ၤဝဲန့ၣ်ပှၢ်ဖးဒိၣ်ပူၤနၤဧၢ, သံဘီပှၢ်ဖးဒိၣ်န့ၣ်နၤဧၢ, နပှ့ၤမုၢ်တၢ်ကပီၤဘၣ်န့ၣ် ဆဲးလီၤက့ၤပူၤကွဲးပူၤကွဲးလီၤနီၤ, သံဒိၣ်ကျိၤသွါပှၢ်ဒိၣ်မးနီၤ. က့ၤလီၤ တဲဝဲက့ၤ က့ၤ က့ၤ က့ၤနၤ ပှၤဒီဒီနံၤနီၤ. သနာ်က့န့ၣ် တလၢထီၣ်ဝဲပှၢ်ဖးဒိၣ်တဘ့ၣ်န့ၣ်ဘၣ်န့ၣ်နီၤ ကဘၣ်မံတ့ၢ်ဝဲလီၤနီၤ. ဖဲကဘၣ်မံတ့ၢ်ဆၢကတီၢ်န့ၣ်နၤ မိၤဆိဖးဖှ့လူၤစၢ်ကွၢ်ယၢ်ခီ ယၢ်ခီ ယၢ်ခီနၤ ပှၤထံၣ်ဝဲတၢ်ဒူတၢ်ကိးခီလီၢ်ယံၤနၤဧၢ, ပှၤခဲလီၤန့ၣ်နၤ မိၤဆိဖးဖှ့တဲထီၣ်ဝဲကဲဒိၣ်ဖု တၢ်တနၤညါအံၤန့ၣ်နီၤ မ့ၢ်သ့မ့ၢ်ဘၣ်ဒီး ပကဘၣ်မံလၢဒဲဖိကၠီၢ်ပူၤဧါသ့ၣ်တဲဝဲ. အညီဝဲလဲၣ် မံဖဲဟီၣ်ခိၣ်လိၤယၤ ဘၣ်ဒီးမံဝဲလဲၣ်ဒိၣ်ဖုနၤတဂၤအံၤတဲဝဲ. မံဘူးဧါနၤဒိၣ်ဖု, မံဘူးဝဲနီၤ ဘၣ်ကိၢ်ဘၣ်ဂီၤတဂ့ၤ ဖုကွီၢ်တဲထီၣ်ဝဲ, တၢ်မုၢ်ဟါန့ၣ်ဝဲသ့ၣ်ကယီယီတဲဝဲ. လူၤဃုန့ၢ်သ့ၣ်မုၢ်ဃိဝၣ်န့ၣ်နီၤ တအီၣ်မ့ၤတအီထံနီတဂၤဘၣ်တဲဝဲ, အီၣ်က့ၤဝဲယၤဒုးပျိၢ်နီၤ သ့ၣ်ဒီသ့ၣ်ဂ့ၤဘ့ၣ်သ့ၣ် ဟးအီၣ်ဝဲဒ်န့ၣ်လီၤတဲဝဲ. အီၣ်ကဒံအီၣ်ကဒါဟုဝဲကးထီၣ်ယံၤန့ၣ် ဃုန့ၢ်ဝဲသ့ၣ်မုၢ်ဃိဝၣ်မၤက့ၤထီၣ်ဝဲမ့ၣ်အူဖးဆါလီၤန့ၣ်နီၤ ဒီးကိးသၢဂၤန့ၣ်နၤ မံနၤ ပှၤမံ မံ မံ မံနၤ ပှၤမံမံလၢ မိၤဆိဖးဖှ့ဒုးမံတန့ၢ်ဘၣ်နီၤ. ပှၤန့ၣ် တၢ်သ့တၢ်ဘၣ်အိၣ်ထဲ မိၤဆိတၢ်ဖံးတၢ်မၤဒီး ပကတဲမးတၢ်အူတၢ်ပီန့ၣ်မံၤလီၤနီၤ. ဘၣ်ဃးလၢတၢ်ပံတၢ်ကျၢၤဒုးအိၣ်ဘၣ်တဲဝဲ. အိၣ်ခိး အိၣ်ခိး အိၣ်ခိးနၤ ပှၤတမီၢ်ဘၣ်နီၤ. အိၣ်ဝဲတကံၤဖိဒါဘီဖိနီၤ ကိးထီၣ်ပူၤထံၣ်ပူၤထံၣ်နီၤ ဘၣ်ထံၣ်ထံၣ်န့ၣ် တၢ်အိၣ်မးဘှ့ၣ်ယုၢ်တဲဝဲ. နာ်က့သ့ၣ်န့ၣ်နီၤ အဝဲတမံဘၣ် တဲဝဲဒၣ် ပှၤဖုကွီၢ်န့ၣ် မံနီၢ်သးနၤဧၢ ဘူးထီၣ်လၢဖီဖီမုၢ်န့ၣ်နၤ ကွၢ်ဃီၤဝဲမိၤဆိဖးဖှ့တဂၤတမံလၢၤဘၣ်တဂၤအံၤ. ကဲ တမ့ၢ်ဘၣ် ဒိၣ်ဖု နတၢ်အံၤဒီး ကဘၣ်က့ၤခဲမုၢ်ဆ့ၣ်ဒုး ကဘၣ်ဖးယံာ်ဒံးနၤ. ကဘၣ်ဖးယံာ်ဒံးတဲဝဲ. ကဘၣ်ဖးယံာ်ဒံးနၤ တမံတဂ့ၤလဲၣ် ဒိၣ်ဖု ခဲမုၢ်ဆ့ၣ်နဟးနဂံၢ်နဘါတအိၣ်ဘၣ်. အိ ဘၣ်နီတမံၤဘၣ်နၤ. ခဲလီၤဒီး ဖုကွီၢ်န့ၣ် ကွၢ်ဝဲမိၤဆိဖးဖှ့န့ၣ် ဘၣ်ဒီးအတူၢ်အနၢ်ဝဲယၤ တဲတဘၣ်ဘၣ်နီၤ. တဲထီၣ်က့ၤကဲ ဒိၣ်ဖု မ့မ့ၢ်ဒ်ဒီးနမံက့ၤတဘျဲးဖိနီၤ. နမံက့ၤတဘျဲးဖိလီၤန့ၣ် သးဟံးထီၣ်နကျိလီၤန့ၣ် သးကအိၣ်ခိးတၢ်မးနီၤ. ခဲလီၤဒီး တဲထီၣ်ဝဲဒ်န့ၣ်လီၤဒီး ဖးဖှ့န့ၣ် တီလီၤက့ၤဝဲဒီး အဝဲဒၣ် ပကတဲမးဖုကွီၢ်လီၢ်န့ၣ် တီလီၤဒီး နၢ်ကုတဒၢဒီးယ့ၢ်လီၤဘၣ်ဒီး ဘူၣ်သးမံတကဲဒီးယ့ၢ်ဘၣ်ပှၤတဂၤန့ၣ်. ဖုကွီၢ်န့ၣ်အိၣ်ခိးတၢ်လံနီၤ. ဖုကွီၢ်န့ၣ်အိၣ်ခိး အိၣ်ခိး အိၣ်ခိး အိၣ်ခိးနၤ ပှၤတဖျါဖိယ့ၢ်နီၤ ပှၤတကၠိဖိနၤဧၢ တဲဝဲဒၣ် လီၤဂာ်ဒ်သိးတၢ်မံမီၢ်ပူၤန့ၣ်နီၤ. မ့ၢ်ပကတဲဘၣ်တၢ်ကလုၢ်သီၣ်ဝဲန့ၣ် လီၤဂာ်ဒ်သိးဖုကွီၢ်ကလုၢ် တဲဝဲဒၣ်အလံၤဖးမဲာ်န့ၣ်နၤ. တၢ်လံၤဧၢ, တိ တိ တိနၤ, ဝ့တၢ်လံၤဧၢ, တိ တိ တိနၤ. လၢတၢ်လံၤဧၢတိတိလီၤနၤ ပှၤအံၤဒီးဖိသၣ်ဒိၣ်ထီၣ်သီမံမုၢ်နၤ, တၢ်န့ၣ်ဆိကမိၣ်လၢတၢ်မံမီၢ်နီၤ, တကၠိမိၤဆိဖးဖှ့န့ၣ် နီၢ်သးနၤဧၢနၤ, မ့ၣ်အူကဲတပျီပၠးပူၤထံၣ်ပူၤထံၣ်န့ၣ်နၤ, ထံၣ်ဝဲသူသူနၤ ဝ့ၢ်ဖုကွီၢ်န့ၣ် ကုၤနတၢ်ဒုးနၤလဲၣ်တဲတဘၣ်အီၤတဲဝဲ ပရံဒုးဘၣ်နၤ, ထိလီၤနၤ သီၣ်ပံၤပူၤပာ်န့ၣ်နၤ, ဖုကွီၢ်န့ၣ်မၤသးနီၢ်ဆံးတဲဝဲ, ဆံးဒုးဆံးဖးဒိၣ်ညါနၤတဲဝဲ, ပှၢ်ဖုကွီၢ်န့ၣ်မၤလၢဖၢလၢ်ထံထံကပၤထံထံနၤ, ကိးပသူဒီလီၤ တိ တိဝံၤလံဧၢနၤ, ဖုလံၤဧၢတိတိလီၤဒီး မ့ၢ်ဘၣ်တဲလၢဖုန့ၣ်နၤ, ဝ့ၢ်မိၤဆိဖးဖှ့န့ၣ်နၤ ထုးထီၣ်ဝဲကျိန့ၣ်နၤ ကခးဝဲနၤ, ပှ့ၤဒီးမ့ၢ်ကဘၣ်ဖုကွီၢ်ဒၣ်ထံယၤတဘၣ်ဘၣ်နၤ, ကိးက့ၤထၢဝဲလံၤန့ၣ်နၤ, ဟ့ ဖုလံၤ ဖုလံၤ, ဖုလံၤ ဖုလံၤ ဖုလံၤကဲထၢ, ဝံၤနကွၢ်ကွၢ်နဖုတဘျီနၤ မ့ၢ်တၢ်ကဲထီၣ်သးလီၤဒၣ်လဲာ်တဲဘၣ်ဝဲနၤ, ပှၤတကၠိတုၤလၢဝဲဒၣ် မိၤဆိဖးဖှ့ကိးက့ၤထၢဝဲဖးမဲာ်လီၤ, ဖးမဲာ်က့ၤထၢဝဲရီနၤ, ဒီးဖျီ ဝ့ၢ်ကွၢ်က့ၤဝဲလၢတၢ်သီၣ်ပံၤပူၤပာ်န့ၣ်နၤ, ပှ့ၤအဖုန့ၣ်တဲထီၣ်ဝဲဖုလံၤဧၢတိတိနၤ, ပှၤလၢဖုလံၤဧၢတိလီၤနၤ, ဝ့ၢ်ဖးမဲာ်န့ၣ်ဝါလီၤယ့ၢ်လီၤ, ကသံၣ်ပံလီၤလံနၤဧၢ, ညိလီၤထံထံဖးထီနၤတဲဝဲ, ပှၤခံခူၣ်ဝဲတၢ်ဖးဒိၣ်ဒုန့ၣ်နၤ, ခံဂၤတဂၤတဲဝဲ ထိလံနၤဧၢ, တဲဝဲထိသီၣ်ပံၤပူၤပာ်န့ၣ်နၤ, ထိ ထိ ထိတဖျါဝဲတမီၢ်ဘၣ်နၤဧၢလီၤ, ဝ့ၢ်ကၠိတၢ်ဖးဒိၣ်န့ၣ် ကနၣ်ဝဲတလိၤညါလီၤဘၣ်နၤဧၢတဲဝဲ, တၢ်ဖးဒိၣ်န့ၣ်ကနၣ်ဝဲတလိၤညါလီၤန့ၣ်နီၤ, ဝဲပျၢ်စုပျၢ်ခီၣ်လီၤ စံးလီၤနီၤ, စံးလီၤန့ၣ် ဖုကွီၢ်န့ၣ် တဲဝဲနဘၣ်စံၣ်ဘၣ်နၤ, နဟဲတွံၢ်လီၤသးနၤဧၢ, တထံၣ်မိၢ်လံၤမိၢ်ပှၢ်ဒီး အံၤထံၣ်လၢမိၢ်ပှၢ်ဒုးဖးဒိၣ်နာ်က့သ့ၣ်တပျံၤနၤဘၣ်နၤ, ဖုကွီၢ်န့ၣ်ကလူၤအီၤလီၤန့ၣ်နၤ, ဝ့ၢ်ကၠိဖးမဲာ်န့ၣ်လိၤလီၤယ့ၢ်လီၤန့ၣ် ပှၢ်လူၤ လူၤလူၤသီၣ်မးဃီဃာဃီဃာနၤ, ဝံၤတကၠိဖိနၤဧၢ, မိၤဆိဖါဖှ့ၣ် ပျံၤဝဲဒၣ်ကယီယီလံနၤ, အိၣ်တ့ၢ်လီၢ်ခံနၤဧၢ, အဝဲဒုးပှၤလီၤမၢ်လၢာ်လံနၤ. ဝဲပျံၤဝဲဒၣ်နာ်က့သ့ၣ်န့ၣ်နီၤ, ပှၤဝဲအိၣ်ဝဲခါတံၢ်တံၢ်လီၤနီၤ, ကွၢ်တၢ်ယၢ်ကီယၢ်ကီနၤ, ကျိလၢစုလိၤဒုးဖီၣ်ဃာ်ဘုးဘုးလီၤတဝဲ. သနာ်က့န့ၣ်နၤ, ကနၣ်ဝဲဒၣ်လၢမိၤဆိ, ကနၣ်ဝဲဒၣ်လၢဖုကွီဒီးလံၤခံဂၤန့ၣ်နၤ, အကလုၢ်လီၤမၢ်တဝဲ. အကလုၢ်လီၤမၢ်တဖျၢၣ်ဖိန့ၣ်နၤ, ပှၤကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤဆ့နီၤနီၤ, ကွၢ်ခိၣ်ကွၢ်ဃၢၤဝးဝးဝးနီၤ, မၤကဲဒိၣ်ပၠးမ့ၣ်အူတပူၤထံၣ်နၤဧၢ, မဲာ်သၣ်ချံအိၣ်မးခံတိၢ်တိၢ်သၢတိၢ်တိၢ်န့ၣ် တဝဲမိၤဆိဖါဖှ့ၣ်တဂၤန့ၣ်. နာ်က့သ့ၣ်န့ၣ် တကၠိန့ၣ်နီၤ, တၢ်ခီၣ်လီၢ်သီၣ်လံတဝဲ. တၢ်ခီၣ်လီၢ်သီၣ်ဝဲဟဲက့ၤဘူးထီၣ်ဘူးထီၣ်ဘူးထီၣ်လီၤန့ၣ်, ကွၢ်ဒံးဘၣ်လၢဖုကွီဒီးလံၤနီၤ, ဖုကွီဒီးလံၤန့ၣ် ဟဲက့ၤဝဲန့ၣ်နၤ, ပှၤလီၤဂာ်လီၤဘှံးကယီယီယံၤနၤတဝဲ. ဟဲက့ၤဝဲတဘိးတယၢၤလီၤန့ၣ်နီၤ, ပှၤမိၤဆိဖါဖှ့ၣ်န့ၣ် ကထၢၣ်မၤရီၤနၤ, ဖျိဒိၣ်ဖုနၤအံၤ, တပရံလၢမုၢ်ဒိၣ်ဖုနၤအံၤ. အဝဲအံၤ ဒိၣ်ဖုမ့ၢ်ဝဲပှၢ်ဖးဒိၣ်တဘ့ၣ်အကစၢ်လီၤနီၤ, ပှၤသးဆ့ၣ်နီၤအိၣ်ခိးတၢ်ဒီးထံၣ်ယၤတဘၣ်လဲၣ်နၤ. ဟဲဒီးလၢဖုသးပှၢ်တဂၤနီၢ်ဆံးဆံးဖိလီၤနီၤ, ဟဲတဲဒၣ်သးမုာ်မး, တဲဝဲဟဲဖိးဒီးယၤခါဆူၣ်ကယီကယီကယီ. တဲဝဲလီၤဂာ်ဒ်သိးပတပာ်လံာ်ပာ်ကဲအတၢ်လီၢ်တၢ်ကျဲဘၣ်နီၤ, လီၤဂာ်ဒ်သိးပတအါတိၢ်အါနၢ်အီၤဘၣ်နီၤ. နာ်က့သးဃ့ဝံသးစူၤအီၤ သးသ့ၣ်ညါလံနီၤ, ကဘၣ်မ့ၢ်ဝဲတၢ်လီၢ်တက့ၢ်အကစၢ်လီၤနီၤ. ဃ့ဝံသးစူၤအီၤဒီး ပကတဲမးနီၤ တဲဒၣ်လၢအီၣ်မုာ်ဒီး ဝဲတဝံလီၤယၤဒ်ကစၢ်ဧၢ, သတူၢ်ကလာ်န့ၣ် ဝဲကဲထီၣ်ဝဲမတၤဒုဒုလဲၣ် တဲတဘၣ်ဘၣ်ဒိၣ်ဖု. ဆူၣ်လီၤကဲနၤဧၢ, စုဒိၣ်ထီၣ်ခီၣ်ဒိၣ်ထီၣ်နၤ, ပှၤသးကနၣ်တလိာ်ညါလဲၣ်နၤ, သးနာ်က့သ့ၣ်ဒၣ်လၢတၢ်ပံတၢ်ကျိၤအိၣ်ယဲဒိၣ်ဖု တမ့ၢ်တဲက့ၤယဲဘၣ်နၤ. သးတဖိဘီထံၣ်နၤ ပှ့ၢ်တူာ်ယီၤယလီၤ. ထိသးတထံၣ်နၤ ပှၤသးဖျိးဘၣ်ယံၤနၤ, သးထိအီၤတထံၣ်လီၤဃံထံးခံမးယလီၤ တဲဝဲနီၢ်ဒိၣ်နာ်က့သ့ၣ်နၤ. သးကိးဝဲသးလံၤန့ၣ် တိတိတိသးလံၤတဂၤမံဝဲထံၣ်န့ၣ်နၤ, ပှၤမ့ၢ်ပာ်သးလံၤတဂၤဒုးဘၣ်ဒီးကိးညါစဲးမူနၤ, ပှၤပှၢ်တဘ့ၣ်ကစၢ်ဆူၣ်မး ဒိၣ်ဖုဧၢတဲဝဲ. ဝံၣ်မိၤဆိဖါဖှ့န့ၣ် ကနၣ်ဒၣ်ယၢ်ခီ ယၢ်ခီယၢ်ခီနၤ, ပှၤပှၢ်အံၤဒုးတၢ်လၢဖုကွီဒိၣ်ဖုတဂၤအံၤနီၤ. ကဲဒုးကဲမိၤဆိဘၣ်နီၤ, သ့ၣ်ညါဝဲပှၢ်တၢ်သိၣ်တၢ်သီပှၢ်နံၤယမုၢ်နီၤ, ပှၢ်ဒုးတၢ်လဲၤခီဖျိဖးရးညါနၤပှၤ, ပှၤကလီကလးတမ့ၢ်ဘၣ်နီၤ. သးဆိကမိၣ်သးလၢသးတၢ်သ့တၢ်ဘၣ်ဒုး တမ့ၢ်လၢသးပာ်ဒိၣ်ဒီးသးသးတမ့ၢ်ယမး, အိၣ်က့ၤတကဲးနမွဲက့ၤနီၤ, သနာ်က့ပှၤဒုးဒိးန့ၢ်သးဒ်နီၤ, ပာ်လံာ်ပာ်ကဲဝဲဒၣ်ဖုကွီလီၤ မိၤဆိဖါဖှ့န့ၣ်တဲဝဲ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ တၢ်တနၤန့ၣ် အဝဲသ့ၣ်သၢဂၤတမံဝဲလၢၤဘၣ်နီၤ, ခိးကွီၢ်ဒ်နၤ ပှၢ်ကစၢ်ဂၤမ့ၢ်ကဟဲဒ်ယၤတဲတဘၣ်အီၤတဲဝဲ. အိၣ်ခိး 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 အိၣ်ခိးနၤ ပှၤတုၤလၢမုၢ်ဝါထီၣ်နၤ ပံလ့လ့ ပံလ့လ့လီၤနီၤ, ဘၣ်ယိၣ်လၢမ့ၣ်အူကအီၣ်ပှၢ်ယံၤတဲဝဲ. မၤပ့ၤက့ၤဝဲမ့ၣ်အူပူၤန့ၣ်ဒီးထံဒီးနိနီၤ ကနၣ်ဝဲလီၤပ့ၤလံလီၤန့ၣ်နီၤ, သၢဂၤန့ၣ်ထိလီၤခိၣ်လီၤန့ၣ် က့ၤဝဲလၢမုၢ်နုာ်တပၤန့ၣ်လီၤနီၤ. က့ၤလီၤ တဲဝဲက့ၤ က့ၤ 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 က့ၤနၤ ပှၤတဘိဧါနီၤ, ကွၢ်ကၠိဝဲတဝီဖျါဖျၢၣ်နီၤ, တဝီဖျါဖျၢၣ်န့ၣ်နီၤ တမ့ၢ်လၢတဝီဒုတဝီဒိၣ်ဘၣ်တဲဝဲ, သနာ်က့တၢ်စံၣ်လီၤသးဖးထီနီၤ. ခဲန့ၣ်ဘျီန့ၣ်နီၤ မိၤဆိဖါဖှ့တဲထီၣ်ဝဲ, ဒိၣ်ဖု နကွၢ်ဒ်နီၤ, တဝီဒုခါဃၢၤတအိၣ်နီတဖျၢၣ်ဘၣ်နီၤ, တဝီဖျၢၣ်မ့ၢ်ဒၣ်သးတဝီလီၤနီၤ, အဝဲအံၤန့ၣ်လၢတဝီဆၢလၢ်တပၤဒံး, ဘၣ်ဃးလၢဖါခ့မ့ၣ်ဖါဆံးသ့ၣ်ဂၤသရၣ်န့ၣ်နီၤ, ပှၤလဲၤတၢ်လီၢ်တၢ်ကျဲနီၤ ပှၤလဲၤတဘူၣ်နီတဂၤဘၣ်တဲဝဲ. ပှၤမ့ၢ်လဲၤန့ၣ် ပှၤထံၣ်ဘီသိၣ်သ့ၣ်တဖၣ်ဒီဒူၣ်ဒီထၢနီၤ, ပှၤထံၣ်ဝဲတၢ်ဖိတၢ်လံၤလၢအဒိၣ်ဒိၣ်လီၤနီၤ, မ့ၢ်ခ့ယုၢ်ဧါ ဘီသိၣ်ဧါနၤ တၢ်ဖိတၢ်လံၤသ့ၣ်တဖၣ်န့ၣ်ဒူမးတဲဝဲ. ပနၢ်န့ၣ် ပနၢ်မံၤဒီဒူဒူ မဲာ်သၣ်ချံအိၣ်ဂီၤအူတဲဝဲ, ကျီၢ်န့ၣ်ကျီၢ်မံၤဒီဒူဒူနၤ မဲာ်သၣ်ချံအိၣ်မးဂီၤအူတဲဝဲ. အဃိန့ၣ် ပှၤလဲၤတဘူၣ်ဘၣ်နီၤ, သနာ်က့ဒုးသးပာ်ဒိၣ်ပာ်ထီနၤနီၤ, သးကိးနၤဒ်န့ၣ်လီၤဒိၣ်ဖု, နာ်က့သ့ၣ်ဒီးမၤမ့ၢ်န့ၢ်မး, မၤမ့ၢ်န့ၢ်ဒုးမၤတဂ့ၤဒိၣ်ဖု, ဆူၣ်မးပှၤ တမ့ၢ်ပှၤကလီကလးဘၣ်. နာ်က့သ့ၣ်နီၤ လၢဖါဆံးသ့ၣ်ဖါခ့မ့ၣ်တဂၤန့ၣ်နီၤ, နာ်က့သ့ၣ်န့ၣ် တၢ်အိၣ်ဝဲခီၣ်ထံးမးနီၤ, နာ်က့သ့ၣ်န့ၣ် ပှၤန့ၣ်ဒုး တယံာ်တမီၢ်ဒုးကဘၣ်ဒီးသးတၢ်အူတၢ်ပီတထံၣ် တမ့ၢ်သးတဲက့ၤယဲၢ်ဘၣ်နီၤ, မ့မ့ၢ်သရၣ်တဂၤဒုးမၤတန့ၢ်ဘၣ်နၤ, မ့ၢ်ပျဲၢ်တဂၤဒုးသးဆိကမိၣ်ဒုး မ့ၢ်ထံၣ်ဒုးမၤန့ၢ်နၤဒိၣ်ဖု. အိ တၢ်ကိၢ်တၢ်ဂီၤတအိၣ်ဘၣ်ဒိၣ်ဖုကဲ, မ့မ့ၢ်ဒ်ဒုးပက့ၤလီၤအိၣ်ဘှံးအိၣ်သါက့ၤလၢတဝီလီၤတဲဝဲ. မၤချ့ထီၣ်ဝဲခီၣ်လီၤန့ၣ်နီၤ က့ၤလီၤက့ၤဝဲလၢမိၤဆိဖါဖှ့တဝီန့ၣ်လီၤ. က့ၤ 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 က့ၤနၤ က့ၤလီၤတုၤဝဲမိၤဆိဖါဖှ့တဝီလီၤန့ၣ် ပှၤဒူဖိတဝီဖိဒၣ် ဒီးတဝီသူၣ်က့သးပှၢ်န့ၣ်နၤဧၢနီၤ, မိၤဆိဖါဖှ့ဟဲက့ၤလံ, မိၤဆိဖါဖှ့ဟဲက့ၤလံနၤ. ကလၢကမၢမး ပုၢ်လုၢ်ပၢ်လၢ် ပုၢ်လုၢ်ပၢ်လၢ်နၤ ဝံၣ်ပှၤဒူဖိတဝီသ့ၣ်တဖၣ်န့ၣ် ကးသံကွၢ်သံဒိးထီၣ်ဝဲန့ၣ်နၤ, ဒီးဖျီဖုဘၣ်နီၤဖျီ ဖါတံၢ် ဖါတံၢ်ဖါဖှ့နၤ, ဒီးဖျီ ဖါဆံးသ့ၣ်ဖါကျးလါနၤသံလံနၤတဲဝဲ. ပှၤကးထံကးကိၢ်ယၤတဂ့ၤ အဝဲက့ၤဆိလၢတဝီသးပှၢ်ဟံၣ်တဘျီနၤတဲဝဲ. အဝဲသ့ၣ်ထိလီၤခိၣ်ဖဲတဝီသးပှၢ်ဟံၣ်န့ၣ်က့ၤ ပှၤဒူဖိတဝီပာ်အီၤထီၣ်ဝဲခံန့ၣ် ကဲသုးကျိၤန့ၣ်တဲဝဲ. က့ၤထီၣ်ဝဲလၢတဝီသးပှၢ်ဟံၣ်န့ၣ် တဝီသးပှၢ်န့ၣ် ဝ့ၢ်ကွီဝဲနၤ ဖုကွီဒီးလံၤဂၤန့ၣ်နၤ ကိာ်ပူၤအီၤမး ဝ့ၢ်ဒိတၢ်နီၣ်ဖးဒိၣ်ဖးထီတဲဝဲ တၢ်လၢဖုကွီဒီးလံၤဂၤန့ၣ် ဒိၣ်ပိာ်ခွါဒုးဘၣ်ဒီး ဖဲတဝီဖျၢၣ်ပူၤဒုး ပှၤထဲသိးဝဲသ့ၣ်တအိၣ်နီတဂၤယဲၢ်ဘၣ်. သနာ်က့တၢ်လၢမိၤဆိဖါဖှ့တဂၤဒုး ဒိၣ်ဒုးဒိၣ်ယဲၢ် တထီဒုးထီပသ့ၣ်ဘၣ်တဲဝဲ. က့ၤတုၤဝဲတဝီသးပှၢ်ဟံၣ်လီၤဃဲ ကဲတဝီသးပှၢ်ဧၢနီၤ ဝဲသးကိးဝဲပှၤသ့ပှၤဘၣ်ဒီးဟဲတုၤလံနီၤ. ပှၤသ့ၣ်တဖၣ်ဒုးတၢ်ဆိကမိၣ်နီၤ ဒ်သိးပကတဲမး တၢ်မၤသကိးတၢ်ဒီးပှၤဒုးသ့လီၤနီၤ. အဝဲဒုးမ့ၢ်ဝဲတၢ်ဆိကမိၣ်ဒီးတၢ်မၤသကိးတၢ်ဒုးမ့ၢ်တၢ်တမံၤဃီလီၤ. ပှၤဝဲလူၤဃုဝဲတမျးဖးဆံးသ့ၣ်ဖးခ့မ့ၣ်တဂၤန့ၣ်ယဲၢ်လီၤတဲဝဲ. အိ မ့ၢ်ဧါ ကဲဒိၣ်ဖုအိၣ်ဆူၣ်ချ့ ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤဒိၣ်ဖုတဲဝဲ. ပှၤဖုကွီဒီးလံၤန့ၣ် လဲၤထီၣ်ဝဲတုၤဝဲဟံၣ်ပူၤန့ၣ်ဃဲနီၤ ပှၤပာ်လီၤဝဲထံချီမတၤဝံၤလီၤန့ၣ် ခဲန့ၣ်နၤ အိၣ်ဘှံးအိၣ်သါတဖျၢၣ်လီၤနၤ. ခဲလီၤန့ၣ်နီၤ တဝီသးပှၢ်န့ၣ်သံကွၢ်သံဒိးထီၣ်ဝဲနီၤ. ဖုကွီန့ၣ်တဲဝဲနီၤ သးဒုးပှၤကိးသးလၢဖုကွီလီၤနီၤ အံၤသးလံနီၤ သးလုၢ်ဒိၣ်လီၤလၢသးကစၢ်လီၤနီၤ ဘၣ်တၢ်ကိးမံၤလၢ ဖးမဲ ဖးမဲတဲဝဲ သနာ်က့န့ၣ်နီၤ ပဒီဖုလံၤအိၣ်ဒၣ်ခံဂၤလီၤနီၤ ပဆွေမျိုးတအိၣ်နီတဂၤဘၣ်နီၤ ပအိၣ်တဝီဒုးဖဲန့ၣ်ဖဲန့ၣ် တဲပျးဝဲတၢ်ဂ့ၢ်တၢ်ကျိၤတိၢ်နီၣ်သးဒီးမိၤဆိဖါဖှ့န့ၣ်မ့ၢ်နီၤ. သနာ်က့မိၤဆိဖါဖှ့န့ၣ် နီၢ်ကီၢ်န့ၣ် တဝီသးပှၢ်မၢလီၤတတီၤဒီးယဲၢ်လီၤနီၤ လူၤဃုဝဲဖးခ့မ့ၣ်တဂၤန့ၣ်တဲဝဲ အၢမးနီၤ သနာ်က့န့ၣ်နၤ လူၤဝဲတချုးဘၣ်နီၤ လူၤဝဲတချုးဘၣ်ဒ်န့ၣ်လီၤန့ၣ်နၤ ခဲန့ၣ် တၢၣ်ပီၣ်တၢၣ်ပီဝဲတဝီပူၤန့ၣ်နီၤ တုၤလၢ ဖုကွီဒီးအလံၤဖးမဲၣ်န့ၣ် လဲၤနုာ်လီၤဘၣ်တဝီဖျၢၣ်န့ၣ်ပူၤန့ၣ်နီၤ မ့ၢ်ဘၣ်တဲနၤပှၤဒူဖိတဝီန့ၣ် ပှၤမၤဂၤဂံၢ်ဘါဆူၣ်ထီၣ်ဖးဒိၣ်ညါတဲဝဲ ကဘၣ်စံးလီၤတိၤက့ၤဝဲတၢ်လၢတဂ့ၤတဝါသ့ၣ်တဖၣ်န့ၣ်မ့ၢ်နီၤ ဆၢကတီၢ်ဖဲန့ၣ်တမျးဒီးအါထီၣ်ယံၤတဲဝဲ. ခဲန့ၣ်ဘျီန့ၣ်နီၤ တဲဝဲလၢအဖုၣ်န့ၣ်နၤ ခဲန့ၣ်ဖုကွီန့ၣ် သံကွၢ်သံဒိးထီၣ်ဝဲတဝီသးပှၢ်ဒီးအဝဲမိၤဆိဖါဖှ့န့ၣ် ကဲဒိၣ်ဖုနီၤ မ့မ့ၢ်ဒ်ဒုးအဂုၤအဂၤတအိၣ်နီတကၠိၢ်ဘၣ်နီၤ တၢ်လၢဖးခ့မ့ၣ်တဂၤန့ၣ် ပလူၤမ့ၢ်တန့ၢ်ဘၣ်နာ်က့သ့ၣ်န့ၣ် အသရၣ်တၢ်လီၢ်တၢ်ကျဲန့ၣ် လဲၤပျးယၤတဘျးဘိနီၤ သုလဲၤဘူၣ်မ့ၢ်ဂ့ၤ လဲၤတဘူၣ်ဘၣ်မ့ၢ်ဂ့ၤ လဲၤပျးသးဒ်န့ၣ်လီၤမ့ၢ်နီၤ သးကလဲၤကွၢ်ကွၢ်တဘျးဘိ သနာ်က့န့ၣ်သးသးမုာ်လီၤနီၤ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ်နၤ ကိးမး ပှၤဒိၣ်ဖုဧၢ ကနဲအပျဲၢ်ဖးခ့မ့ၣ်မးန့ၣ် တဘၢဘၢန့ၣ်နီၤ မၤလၢအသရၣ်တဂၤဒုးညီဘၣ်နၤ ဒိၣ်ဖုသးဆိကမိၣ်ဒုး ပှၤပျ့ၤမးပှၤန့ၣ် ပျ့ၤဧါပျ့ၤဧါဒုးတဲတဘၣ်ဘၣ်ဒိၣ်ဖုနီၤ တၢ်လၢပကဲထီၣ်ပှၤကညီအံၤနီၤ တၢ်သံဒုးတပူၤနီတဂၤဘၣ် တၢ်လၢကဆီဒူန့ၣ် အကွၢ်အိၣ်လီၤဒိၣ်ဖုနီၤ သးဝဲသးကဲကဆီလၢအဒူဒူသ့ၣ်တဖၣ်န့ၣ် အကွၢ်လီၤနီၤ. ဖုခ့မ့ၣ်န့ၣ် တဲနီၣ်ဝဲဒ်န့ၣ်လီၤန့ၣ်နၤ အိၣ်ဒီးဟ့ၣ်ယ့ၤနီၤ ပှၤတဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီ ဘၣ်ဒီးဒုးဒိၣ်ဖုတၢ်လၢအဝဲပကတဲမးနီၤ အဝဲဖုကွီတဂၤဒုးဘၣ်ဒီးတၢ်သံတၢ်ဘၣ်လီၤတူၢ်လီၤဆီလၢဒိၣ်ဒိၣ်မံၤမံၤဒုးအိၣ်မံၤမံၤတဲတဘၣ်ဘၣ်နီၤ ပှၤဘၣ်နီၤနီၤဒုးသ့မူၤနီၢ်လီၤနီၤ တမၤဖျါစုမ့ၢ်ဘၣ် လီၤဂာ်သးမံညီၤမ့ၢ်နီၤ. ခဲန့ၣ်လီၤန့ၣ်နၤ တဝီသးပှၢ်တဲထီၣ်ကဲ မ့မ့ၢ်ဒ်န့ၣ်နီၤ အဝဲဒုးပကမၢလီၤမိၤဆိဖါဖှ့ကလဲၤပျးနီၤလီၤဒိၣ်ဖု မ့ၢ်ပှၤဒုးပလဲၤတဘူၣ်ဘၣ် လဲၤဒုးခီၣ်လီၢ်အိၣ် ဟဲက့ၤဒုးခီၣ်လီၢ်တအိၣ်ဘၣ် ပှၤပာ်တ့ၢ်ပှၤကၠိဝဲဒုး တဘျုးဂၤလံဒိၣ်ဖုဧၢ ပှၤသ့ၣ်တဖၣ်န့ၣ် နာ်လီၤအီၣ်သးနီၤ လဲၤတတုၤဘၣ်န့ၣ် ဘီသိၣ်အီၣ်ဘီသိၣ်ပှီၤလံတဲဝဲ သနာ်က့န့ၣ်နၤ ပလဲၤကျီတဘူၣ်ဘၣ်မ့ၢ်နီၤ ကိၢ်တဂ့ၤကိၢ်တဂ့ၤ အကွၢ်တအိၣ်ဘၣ်ဒိၣ်ဖု ခဲန့ၣ်တဲတကိးန့ၣ် တဝီသးပှၢ်န့ၣ်နီၤ ဖုကွီဒီးလံၤန့ၣ်နီၤ ပာ်လီၤသးကလဲၤနီၤ နာ်က့သ့ၣ်န့ၣ်နီၤ မိၤဆိဖါဖှ့န့ၣ် တဲထီၣ်ဝဲအိၣ်ခိးနီၤ အဝဲဒၣ်သးကလဲၤပိာ်သုခံတဂၤယံၤမ့ၢ်နီၤ မိၤဆိဖါဖှ့န့ၣ် နာ်အီၣ်က့ၤဝဲဖုကွီတဲာ်လီၤ တဲဝဲနီၤ ခဲန့ၣ်အိၣ်ဘှံးအိၣ်သါဝဲန့ၣ် တဘျုးသီညါတဲဝဲ ဘၣ်တနၤနီၤ ပှၤလၢပိာ်ဖီမုၢ်ကွၢ်နၤန့ၣ်နၤ ဖုကွီန့ၣ်နီၤ တဲထီၣ်ဝဲလံၤနၤဧၢ ဖုလံၤဧၢ, အဝဲအံၤနီၤ ပလီၢ်သးအီၤ, သနာ်က့န့ၣ် ဖုဒုးဖုမံတန့ၢ်ဘၣ်နီၤ, သနာ်က့ဖုဒုးတၢ်သ့တၢ်ဘၣ်ဒုးဒိၣ်ဧါတဒိၣ်ဧါဒုးတဲတဘၣ်ဘၣ်, ကလဲၤထံၣ်လိာ်သးဒီးပှၤတဂၤဒုးဒ်သိးပှၤတဲဝဲပိၢ်ဒုးဖးဆူညါ, နာ်က့သ့ၣ်နီၤ ဖုဒုးသးသမူမ့ၢ်တအိၣ်လၢၤဘၣ်အိၣ်လီၢ်ခံန့ၣ် ဘၣ်ဃးလၢတၢ်အူတၢ်ပီတၢ်သ့တၢ်ဘၣ်ကသံၣ်အိၣ်လၢနလိၤသ့ၣ်တဖၣ်န့ၣ်နီၤ မၤအၢမၤတၢ်အၢတၢ်သီတဂ့ၤနီၤ, မၤလၢတၢ်ဂ့ၤတၢ်ဝါအီၤဖုလံ. ဖုကတဲက့ၤနၤဒုးလီၢ်ခံကတၢၢ်ဒုးတၢ်တနၤအံၤလီၤနီၤ, ဖုမံတန့ၢ်ဘၣ်နၤ. ခဲန့ၣ်ဘျီန့ၣ်နၤ တုၤလၢဖုကွီန့ၣ် တဲထီၣ်က့ၤဝဲဖးမဲာ်ဒ်န့ၣ်လီၤန့ၣ် ဖးမဲာ်န့ၣ်မံတန့ၢ်ယဲလၢၤဘၣ်နီၤ, ကနၣ်တၢ်ယၢ်ခီ ယၢ်ခီယၢ်ခီနၤ. ဘၣ်နီတမံၤဘၣ်ဖုဧၢနီၤ, တၢ်တဲတဲညါန့ၣ်ဂ့ၤနီၤ, နတဲညါန့ၣ်ပှၤပှၢ်ဖုဧၢနီၤ, သးကဲလၢနလံၤနီတဂၤညါ သးသူၣ်ဆံးသးဆံးတဲဝဲ. ဘၣ်နီတမံၤဘၣ်ဖုတဲပျးညါလီၤနီၤ, နာ်က့န့ၣ် ကဘၣ်ပြၢတၢ်တဘျီလံတဲဝဲ. ခဲန့ၣ်လီၤတုၤလၢမုၢ်ဝါလီၤန့ၣ် တၢ်လၢဖုဖးကွီန့ၣ်ဒီး နၤတမံဘၣ်နီၤ, ဆိကမိၣ်ဝဲပှၤတဂၤဒုးဘၣ်ဒီး တၢ်သ့တၢ်ဘၣ်ကဖးဒိၣ်ညါနီၤ, တုၤလၢပှၤလဲၤတဘူၣ်တၢ်လီၢ်တၢ်ကျဲ ပှၤလဲၤတဘူၣ်နီတဂၤဘၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ ကိးထီၣ်သးဒီးမိၤဆိဖးကွီန့ၣ် sorry နီၤ, ကိးထီၣ်သးဒီးမိၤဆိဖးဖှ့န့ၣ်တဲဝဲ. ပှၤဒူဖိတဝီသ့ၣ်တဖၣ်န့ၣ် တပိာ်ဝဲသ့ၣ်ခံနီတဂၤဘၣ်, ပိာ်ဝဲသ့ၣ်ခံတဘူၣ်ဘၣ်တဲဝဲ, ထိးလီၤဖဲမုၢ်နုာ်န့ၣ် လဲၤလီၤလီၤတဲဝဲ. လဲၤလီၤ လဲၤ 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 လဲၤနၤ ပှၤတအိၣ်ဒီးထံကျိတဘိတဲဝဲ, တအိၣ်ဒီးထံကျိတဘိန့ၣ်ဘျီနၤ ဘၣ်ခီဝဲထံကျိတဲဝဲ. ခီဝဲထံကျိတုၤလီၤဝဲထံကျိဝၢ်ခီန့ၣ် ခီလီၤပှၢ်ဖးဒိၣ်ဝံၤလံနီၤ, လဲၤလီၤတဲဝဲ. လဲၤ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 တလၢထီၣ်ဝဲပှၢ်တဘ့ၣ်န့ၣ် မုၢ်ထူနီၤ, မုၢ်ထူန့ၣ် အဝဲသ့ၣ်ဒၣ်မီၤဆိန့ၣ် ကၠီဒီးတပၢၤနီၣ်ဒိယံၤတဲဝဲ ခဲန့ၣ်ဖုကိးန့ၣ် အိၣ်ဘှံးအိၣ်သါဝံၣ်ကသူသး တလးအီလၣ်ဒီးသ့ၣ်လၣ်န့ၣ် ဆ့ၣ်နီၤခဲလီၤမဲဃဲဃဲဃဲဒီး ကၠိဝဲအီဝဲမီၤထူမီၤခွးလီၤန့ၣ်နၤ. ပှၤဒိၣ်ဖုဖးဖှ့တဲဝဲ နတၢ်အံၤဘၣ်ဖးယံၤနၤဒၣ်, အၢ ဒိၣ်ဖုဧၢ နကွၢ်ကၠိကွၢ်စုနီၢ်ခိၣ်ထီၣ်လိၤလိၤန့ၣ်နၤ. လ့ဖိတဖျၢၣ်ဒီးတၢ်လူၢ်တလူၢ်န့ၣ်ထံၣ်ယၤန့ၣ် အံၤဘၣ်တဖၢမီၤန့ၣ် ဒိၣ်ဖုဧၢ တၢ်လီၢ်တလီၢ်ပှၤန့ၣ် အိၣ်ဖဲလီၤတဲဝဲ. သနာ်က့န့ၣ် အပျဲၢ်န့ၣ်တအိၣ်နီတဂၤဘၣ်, အပျဲၢ်န့ၣ်အိၣ်ဝဲဒၣ်ဖးဆံးသ့ၣ်ဖးခံမ့ၢ်တဂၤလီၤတဲဝဲ. အိ မ့မ့ၢ်ဒ်န့ၣ် မ့မ့ၢ်ဒ်န့ၣ် ဒ်န့ၣ်ဧၢ ဒိၣ်ဖု, ဖါဖုဖါကိးန့ၣ် တဲအါတဲပိၢ်ဒၣ်ယံၤဘၣ်တဲဝဲ. ခဲန့ၣ်ဘျီန့ၣ်နီၤ ဒိထီၣ်မ့ၤဒိထီၣ်ထံ အီၣ်မ့ၤအီထံဝံၤလီၤန့ၣ် စဲးဖျိးဝဲန့ၣ်လီၤ. နီၤ ဖျိးလီၤ တဲဝဲဖျိး ဖျိး ဖျိး ဖျိးနီၤ ပှၤလဲၤတုၤမုၢ်ဟါဆိးအံၤတဲဝဲ. လဲၤတုၤမုၢ်ဟါဆိးအံၤလီၤန့ၣ် မီၤဆိဖါဖှ့န့ၣ် ဒီးယီၢ်လီၤဝဲ ပှၢ်ဖဲ ပကတဲမးနီၤ ဖါဆံးသ့ၣ်ဖါခံမ့ၢ်သရၣ်အိၣ်န့ၣ် ယီၢ်လီၤဝဲတဘူၣ်လီၤတဲဝဲ. ယီၢ်လီၤဝဲတဘူၣ်လီၤဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ဖုကိးန့ၣ်နီၤ ကဘၣ်စးထီၣ်တၢ်ဖံးတၢ်မၤလီၤနီၤ. ဖုကိးန့ၣ် မ့ၢ်ဘၣ်တဲလၢဖုန့ၣ်နီၤ ဒ်သိးညီနုၢ်အသိးလီၤနီၤ ထုးထီၣ်က့ၤဝဲ တ့ဝဲတၢ်ဂီၤအိၣ်တဘျီနီၤ ဖဲတဲဝဲနီၣ်ဂံၢ်တၢတကူးန့ၣ် ဒီပုၢ်ဒီဝဲၢ်ဘၣ်ဃးလၢ ပကတဲမးနီၤ သ့ၣ်ကဆီမဲ သ့ၣ်ကဆီမဲနီၤ ဘၣ်ဃးလၢပနၢ်ဒုးန့ၣ် sorry ကျီၢ်ဖးဝါဒုးန့ၣ်မးနီၤ တ့ဝဲသ့ၣ်ကဆီမဲန့ၣ် ဖုကိးန့ၣ်တဲထီၣ်က့ၤဝဲဒၣ် ပကတဲမး မီၤဆိဖါဖှ့န့ၣ် ကဲဒိၣ်ဖုဧၢ သီၣ်သဲတဂ့ၤအီၤ ဖုလံၤ ဒ်သိးဖုတဲနၤန့ၣ် နအီၣ်ဘၣ်လီၤမ့ၢ်ဧါ အီၣ်ဘၣ်လီၤ. ခဲန့ၣ်တၢ်လၢဖါဆံးဝဲ ပကတဲမးနီၤ အဝဲ မီၤဆိဖါဖှ့န့ၣ်တဲဝဲ ဒီးဖါမဲၣ်န့ၣ် အိၣ်ခိးဒၣ်ဖဲတၢ်ကတီၢ်ထံးန့ၣ်ဃဲနီၤ ဖုကိးန့ၣ် ဟးတလၢထီၣ်ဝဲသ့ၣ်တကၠိဝဲယ့ၤတဲဝဲ ပှၤတကၠိပဒိးပဒ့ၣ်ဝဲဒၣ်ဖျဲးဖိနၤ ပဒိးပဒ့ၣ်ဝဲဒၣ်ဖျဲးဖိနၤ ကွံာ်လီၤဝဲဒ်န့ၣ် နဝ့ၢ် မီၤဆိဖါဖှ့ဖုမၤဆၢပူၤတဲဝဲ ကဲထီၣ်ဝဲကျီၢ်ဖးဘံးတဒု မ့ၢ်သးအိၣ်မးဂီၤအိၣ်နၤ သနာ်က့ဝါကျံနၤ ကျီၢ်ဖးဘံးန့ၣ်တဲဝဲ ညိလီၤဖဲ ပကတဲမးနီၤ ဖါဆံးသ့ၣ်ဖါခံမ့ၢ်သရၣ်တၢ်လီၢ်န့ၣ် ပှၤလီၤမၢ်နၤ ကဒၢကဒၢကသါမး ကြူကြူနၤ နၢ်ဟူကန့ၣ် ကလုၢ်လီၤတဲဝဲ တဲနဝါဒုန့ၣ်နၤ ထီၣ်ဝဲတဖျဲးဖိယံၤနၤ ဝံၣ်ထီၣ်ဝဲတဖျဲးဖိန့ၣ် နတတုၤဝဲဒၣ်ဖဲ ဖါဆံးသ့ၣ်ဖါခံမ့ၢ်သရၣ်တၢ်လီၢ်ဒံးဘၣ်န့ၣ်နီၤ သနာ်က့န့ၣ် ခီလီၤဒုးခီလီၤဖဲတၢ်လီၢ်လံ တတုၤလၢအကစၢ်အိၣ်တၢ်လီၢ်ဒံးဘၣ်တဲဝဲ မ့ၢ်ဘီသိၣ်ဧါ မ့ၢ်ခ့ယုၢ်ဧါ တဲဝဲနၤ ပှၤ ဒီး ဖုဖါကိး ကျီၢ်ဒုန့ၣ် ကလုၢ်သီၣ်လီၤလံ တဲဝဲနၤ ပှ့ၤကျီၢ်ဘျၢၣ်ဘီသိၣ်အ့ၣ်ခ့ယုၢ်အ့ၣ်နၤဧၢ သီၣ်မးကလၢာ်ကမၢဖဲတၢ်ကပၤလိၤန့ၣ် တထံၣ်မိၢ်လံၤမိၢ်ပှၢ်ဘၣ် တဲဝဲ ပှၤကုာ်တဖျဲးဖိယံၤနၤ တဲဝဲ ကုာ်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 တဖျဲးဖိလီၤနၤ ပှၤကနၣ်န့ၣ်န့ၣ်နၤ ဘီသိၣ်သ့ၣ်ခ့ယုၢ်သ့ၣ်မ့ၢ် ကလုၢ်ဘှ့ၣ် ကလုၢ်ဘှ့ၣ်လီၤနၤ ကျီၢ်ဒုန့ၣ် ကညီၤမးရူရူနီၤ ကျီၢ်ဒုန့ၣ် ဖဲကညီၤရူရူအဆၢကတီၢ်န့ၣ်နီၤ ပှ့ၤဖါဆံးသ့ၣ်ဖါခံမ့ၢ်သရၣ်န့ၣ်နၤ ကၠီထီၣ်ဝဲမဲာ်ကယီကယီကယီ အိ ယအိၣ်လၢသံၣ်ပူၤပှၢ်ပူၤနီၤ သနာ်က့န့ၣ်နၤ ယကိးကွဲးဝဲတၢ်သ့ၣ်တဖၣ်ဒုးအစိကမီၤဖးဆူၣ်ညါနၤ အ့ၣ်ဟ့နၤ မတၤတဂၤလဲၣ် နဟဲဘူၣ်ယၤတဂၤလဲၣ်နၤ ပှၤယခ့ယုၢ်ယဘီသိၣ်သံလၢဒုညါမုၢ်နီၤ ပှၤလၢဝဲက့ၤထၢၣ်လီၤနၤ ဝဲကွၢ်ဝဲအမဲာ်ညါလိၤလိၤန့ၣ်နီၤ ဝ့ၢ်ထံၣ်ဝဲလၢကျီၢ်ဖးဝါဒုနၤ မ့ၢ်တၢ်အိၣ်မးဂီၤအိၣ်နၤ အိၣ်တ့ၢ်က့ၤလၢတၢ်ကတဖိအီၤလီၤနီၤ အိၣ်တ့ၢ်က့ၤလၢတၢ်ကတဖိအီၤဆၢကတီၢ်န့ၣ်နီၤ ပှၤသရၣ်န့ၣ်ဘၣ်ဒီးဒုး တၢ်အူတၢ်ပီဖးဂ့ၤညါနၤ ပှၤမ့ၢ်ဘၣ်တဲဒၣ် သရၣ်ဖးဒိၣ်ဧၢ ထုးထီၣ်ဝဲလၢထၢၣ်ပူၤန့ၣ်နၤ ပလူဒီးတကးဂီၤတဒုတဲဝဲ ပဒူးပဒ့ၣ်အီၣ်နၢ်ဖျဲးနၤ ကွံာ်လီၤဒ်န့ၣ်နၤ အ့ၣ်အ့ၣ်နၤဧၢ ဖုကွီၢ်ဒီးလံၤဖးမဲာ်ဒီး မိၤဆိဖးဖိအံၤတဲဝဲ ကွၢ်ဝဲန့ၣ် တဲဝဲဒၣ်နၤ ပှၤကစၢၢ်မးန့ၣ် တုၤန့ၢ်အီၤဖဲယီၢ်ဒ့လီၤ တဲဝဲ ပှီၤလီၤဝဲကျီၢ်ဖးဝါဒုန့ၣ်နၤ ဘီးကါဝဲဒ်န့ၣ် ကျီးကျါ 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 ကျီးကျါနၤ တၢ်အၢလီၤဝဲန့ၣ်နၤ ပှ့ၤတကၠိတၢ်ဂီၤဖိန့ၣ် ဟဲက့ၤတလီၤတဲာ်ဝဲဒၣ်လၢဖုကွီၢ်အိၣ်န့ၣ် ရၤ ခိၣ်တကုာ်ခံတကုာ်နၤဧၢ သ့ၣ်ကဆီမဲန့ၣ် တဲဝဲကါတဘှံးပျီနၤ တၢ်ဖးဒိၣ်န့ၣ်ဟဲလံနၤ ဟဲဝဲတအိၣ် တအိၣ် တအိၣ် တအိၣ်နၤ ပှၤဟဲဝဲတဖျဲးဝဲယ့ၢ်တဲဝဲ ပှၤဟဲဝဲတဖျဲးနၤ တၢ်လၢဖုကွီၢ်န့ၣ် ကနၣ်ဝဲတလိၤညါလၢၤဘၣ်နီၤ အဝဲဒုးကဘၣ်မၤထီၣ်တၢ်သံတၢ်ဘၣ်အံၤလီၤနီၤ ဖုကွီၢ်န့ၣ်နၤဧၢ နဝၤကံၣ်လီၤန့ၣ်နီၤ ပှၤကသံၣ်ပံကသံၣ်ကျၢၤဒုးတမၤလၢၤဘၣ်နၤ တၢ်ဒိၣ်တလၢတဲဝဲ ဘၣ်မၤထီၣ်တၢ်သံတၢ်ဘၣ်တကိးတၢ်သံတၢ်ဘၣ်လီၤနၤ ရိရိရိနၤ ရိတဖျဲးလီၤနၤဧၢ နဝံၣ်တကၠိတၢ်ဟဲက့ၤညိလီၤဖဲမဲာ်ညါဒုးတပြံဘၣ် ဝံၣ် ဖးဖိ ပဝဲကတနၤ မိၤဆိဖးဖိအံၤန့ၣ် တဲဝဲဒၣ်ဒီးအဝဲ ဖးမဲာ်န့ၣ်ကွၢ်ဝဲန့ၣ် သးပ့ၤနီၣ်လိာ်သး တနီၣ်သူၣ်နီၣ်သးလီၤဝဲဒီး ဘီသိၣ်တဒုန့ၣ် ဒိၣ်ဧါတဒိၣ်ဧါန့ၣ် တဲဝဲဒၣ်လီၤလိၤဘီသိၣ်ဒုခံဆံန့ၣ် တဲဝဲဒိၣ်တမီၣ်န့ၣ်တဲဝဲ ပှၤဖုကွီၢ်န့ၣ် ညိထီၣ်ဖဲအလိၤန့ၣ်ဆဲးနၤ ပှ့ၤ အ့ၣ်သံက့ၤဒီးတကးဒုန့ၣ်ဒ်နၤ ပှၤလၢအ့ၣ်သံက့ၤဒီးတကးဒုန့ၣ် ဘီသိၣ်န့ၣ် ညိဆီ ဆီ ဆီ ဆီနၤ ပှ့ၤ ဖ ကီန့ၣ် ဒၢးဖီၣ်ဃးဝဲကိာ်ဘိဃံဃံန့ၣ်နီၤ, လၢဒီးကးဒုန့ၣ် ဟဲတတုၤဒံးဘၣ်န့ၣ် ဘီသိၣ်န့ၣ် ညိပှၤအ့ၣ်ဝဲကိာ်ဘိန့ၣ်နီၤ, အိၣ် ပလူန့ၣ် တီဝဲဘီသိၣ်နၤ, တီဘီသိၣ် သနာ်က့န့ၣ်နၤ ဘီသိၣ်အ့ၣ်နၤ ပှၢ်နၤအ့ၣ်နၤ နၤတီ နၤတီယၤအ့ၣ်နၤ ပှ့ၢ်တဖျၢၣ်ဝဲယဲဝဲ, ပှၢ်တကၠိနၤဧၢ သရၣ်န့ၣ်နၤ ရိးတၢ်အူတၢ်ပီလဲၤလိၤလီၤ ဒီးရိးဝဲဒၣ်ဘလူဒီးတကးဒုန့ၣ်သးန့ၣ်ဝဲ, ရိး ရိး ရိးနၤ ဖုကွီဒု ထူၣ်ဖၣ်သၣ်ကမဲာ်လဲၤလိၤလီၤ ဖဲဘီသိၣ်ကိာ်ဘိဖးဒိၣ်လိၤန့ၣ်ဝဲ ရိးနၤရိးယၤရိးနၤရိးယၤရိးနၤ, ပှၢ်တကၠိဘီသိၣ်န့ၣ် အ့ၣ်ဆ့ဆိဝဲဖဲ ဒီးတကးဒုန့ၣ် ကိာ်ဘိဒီးကိာ်ဘိန့ၣ် ညါကလၤလီၤန့ၣ် ဒီးတကးဒုန့ၣ်နၤ ပှၤလီၤမၢ်တဝဲ, ဒီးတကးဒုန့ၣ် တုၤလၢလီၤမၢ်လီၤန့ၣ် နၤက့ၤလီၤတဲာ်ဝဲလၢ ပကတဲဘၣ်ဖါဆံးသ့ၣ်ဖါခံမ့ၣ် အသရၣ်ခီၣ်ထံးန့ၣ် ကရၢ, အိၣ် ပလူဒုန့ၣ် ကၢ်ကူကၢ်ကျီရၣ်နၤဧၢ, ပှၢ်မ့မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ အဝဲဒၣ်တၢ်လၢအဝဲဖါဆံးသ့ၣ်ဖါခံမ့ၣ်သရၣ်န့ၣ် သ့ၣ်ညါဝဲလံနီၤ, အဝဲဒုးပှ့ၢ်တူာ်လီၤ ကဘၣ်မၤလၢ ပကတဲနီၢ်ကစၢ်လီၤမ့ၢ်နီၤ, ပှၢ်တကၠိဝဲလဲၤထီၣ်ဝဲလၢတၢ်ဖီခိၣ်န့ၣ် ကိးပသူထီၣ်လၢကလုၢ်ဖးဒိၣ်န့ၣ်နီၤ, က့ၤ အဝဲဒုးတၢ်သ့တၢ်ဘၣ်တကိးကိး တၢ်သ့တၢ်ဘၣ်ဒုန့ၣ် အပှ့ၢ်တူာ်လီၤနီၤ, ဒ်သိးလီၤနီၤ ဂဲၤလိာ်သးဒုတနၢၤနီတကပၤဘၣ်, ကဟးဂီၤက့ၤတၢ်ဂီၤဖိလၢတၢ်အူတၢ်ပီသ့ၣ်တဖၣ်လီၤ, ကလၢၤဝဲခီလီလီၤမ့ၢ်နီၤ တၢ်ဂီၤဖိသ့ၣ်တဖၣ်အံၤ, နာ်က့သ့ၣ်န့ၣ်နီၤ နမ့မ့ၢ်ပိာ်ခွါလၢနမဲာ်ဘူၣ်တၢ်နီၤ, နကဲပိာ်ခွါပံၤသးန့ၣ်နီၤ နကဘၣ်ဟဲလၢနကစၢ်လီၤနီၤ, တခီတဂၤဒုးကဘၣ်ထိလီၤတဲဝဲ ပှၢ်ဖုကွီနၢ်ဟူထီၣ်ယဲလီၤန့ၣ် နဖုကွီနာ်က့သ့ၣ်ကိးပသူထီၣ်ယဲလီၤ, နတထံၣ်ဖုကွီကစၢ်ဝဲတဲဝဲ နၢ်ဟူထီၣ်ဖုကွီကလုၢ်လီၤ. သံဝဲသု, အပိာ်ခွါဒီး အိၣ်ဖျဲၣ်လီၤပှၤဒီးသွံၣ်ဒီးထံဒီးမိၢ်အိၣ်ဖျဲၣ်လီၤပှၤနၤ, ပာ်ဆံးသးတဘျီအံၤဒီး ပှၤမ့ၢ်ဘၣ်တဲဒုးပှၤဖုကွီန့ၣ် နီၢ်က့ၤဝဲဘီသိၣ်န့ၣ်တဲဝဲ, ရိးထီၣ်ဝဲတၢ်အူတၢ်ပီလီၤန့ၣ်နၤ ထုးထီၣ်ဝဲဒီးဘျုးအူ, ဒီးတဘျုးတမီနၤ ဒုးအီၣ်ဝဲဘီသိၣ်န့ၣ် တီၢ်က့ၤဝဲတဲဝဲ, ဘီသိၣ်န့ၣ် ပရံဝဲ, ညိဝဲပှၢ်ပူၤန့ၣ် နညိဒ်ထံၣ်တဘိးဝဲတဲဝဲ လီၤမၢ်ကၠိနၤ, ပှၤတကၠိဖုကွီန့ၣ်လဲၤလီၤနၤ, ဖုကွီန့ၣ်လဲၤဘူးထီၣ်ဘူးထီၣ်နၤ ဝဲဝဲစံၣ်လီၤအံၤလီၤတဲဝဲ, စံၣ်လီၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ် နပှ့ၢ်တကၠိတၢ်လၢဖါဆံးသ့ၣ်ဖါခံမ့ၣ်တဂၤန့ၣ် နပၢလီၤလံနၤ, ဒီးဖျီၣ်ရၣ်ဒၣ်အံၤ ပှၤဟဲယီၢ်လၢနတၢ်လီၢ်တၢ်ကျဲန့ၣ်လံမုၢ်, န့ၢ်ဧါတန့ၢ်ဧါတဲဘၣ်ဘၣ် ဆ့ၣ်နီၤအိၣ်ဃဲ ဆ့ၣ်နီၤအိၣ်ပာ်စၢၤဖဲန့ၣ်နၤ ဖါဆံးသ့ၣ်ဖါခံမ့ၣ်န့ၣ် ဆ့ၣ်နီၤအိၣ်ဝဲဃဲနၤ တသီၣ်တသဲဘၣ်တဲဝဲ ပှၤကၠီၣ်ထံသးက့ၤနၤ, ပှၤသးသရၣ်တဂၤဒုး အၢ ပှၤမူးပှၤနီၢ်ဒီတဂၤညါနီၤ, ဝ့ၢ်ပှၤဟဲလၢတၢ်လီၢ်န့ၣ်မတၤဂၤလဲၣ်, ပှၤဝဲလီၤကမၢကမၣ်ကိာ်ပူၤအီၣ်မးယဲလီၤတဲဝဲ, သနာ်က့မိၤဆိဖါဖိန့ၣ်သ့ၣ်ညါဝဲလံနီၤ အဝဲဒုးလဲၤဝဲလီၤန့ၢ်လံနၤ ကဲ ဖုလံၤဧၢ နဖုလဲၤလံနီၤ ပကဘၣ်ပိာ်ထီၣ်နဖုခံလီၤနၤ ပှၤပိာ်ထီၣ်ဝဲနၤ, ဖါဖိဒီးဖါခံမ့ၣ်န့ၣ် ဖါဖိဒီးပကတဲမးနီၤ ဖါမ့ၣ်န့ၣ်နီၤ ပိာ်ထီၣ်ဝဲအဖုကျိၤနီၤတဲဝဲ, ပိာ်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 တဘူးတယံၤအီၤလီၤနၤ, ဝ့ၢ်ဖါခံမ့ၣ်ဖါဆံးသ့ၣ်ကွၢ်ဒံးနၤ အံၤဒီးပှၤတဂၤအံၤဒုး ကလီၤခီလီၤ, ဟဲလၢကျိဒီးဝၣ်နၤဧၢ ဟဲယီၢ်လၢတၢ်လီၢ်တၢ်ကျဲန့ၣ်မူးမူးနီၢ်နီၢ်မုၢ်နၤ ခဲနုာ်လီၤန့ၣ် မ့ၢ်ဘၣ်တဲလၢအဖုန့ၣ်နီၤ ပှၤတၢ်လၢဖါဆံးသ့ၣ်ဖါခံမ့ၣ်သ့ၣ်ညါဝဲလံနီၤ ပှၤဝဲအံၤအိၣ်တဘျီလၢမၤသံသးပှၢ်ဖဲသးအီၣ်မ့ၤဆၢကတီၢ်န့ၣ်နီၤ, ပှ့ၢ်ဒီးပှၤသ့ၣ်တဖၣ်တကဘၢမုၢ်နၤ, ပှၤဝဲပြဲးသးကယီယီယလံနၤ ဖါဆံးသ့ၣ်ဖါခံမ့ၣ်နၤ မ့ၢ်ဘၣ်စံၣ်ဧါ မ့ၢ်ဘၣ်အိၣ်ဧါနၤ, ပှၤသရၣ်န့ၣ်ကွၢ်လီၤလီၢ်ခံဘျါနီၤ သရၣ်န့ၣ်တဲဝဲဒၣ်စံၣ်တဂ့ၤနီၤ, အဝဲဒုးနအၢၣ်လီၤတၢ်အၢၣ်လီၤအီလီၤဒီးယၤလီၤနီၤ, ဖါခံမ့ၣ်ဧၢနီၤ သနာ်က့န့ၣ် နမဲာ်စံၣ်ဒုးဘီသိၣ်ဒုး နကဲထီၣ်ဘီသိၣ်ဆၣ်ဒုးလီၤတံၢ်လံ, သနာ်က့တၢ်ပံတၢ်ကျၢၤအိၣ်လီၤနအိၣ်နာ်က့သ့ၣ်န့ၣ်နီၤ ယၤလီၤနီၤ ယဟ့ၣ်လီၤနၤလီၤ, သနာ်က့နသ့ၣ်စးဖီၣ် ဒီးယၤတန့ၢ်ဘၣ်မ့ၢ်နီၤ, သနာ်က့နၤ တသရၣ်တဲအီၤညါလီၤ ဝဲစံၣ်နာ်က့သ့ၣ်စံၣ်ဝဲတပူၤယဲလီၤနၤ, ပှၤတကၠိဖုကွီန့ၣ် ပၢလီၤလံနၤ, ဝ့ၢ်တကၠိနၤဧၢ, ပကတဲမးနီၤ ဖါဆံးသ့ၣ်ဖါခံမ့ၣ်သရၣ်န့ၣ် ပၢလီၤယဲလံနၤ, ပှၤညိလီၤဆီ တကၠိန့ၣ် ပှဲၤထိလီၤလံနၤ ပှၤထိ ထိ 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 ပှၤခံဂၤန့ၣ် ထိလိာ်သးန့ၣ် နဝ့ၢ်ဘါဝဲလၢာ်လံနၤ ပိာ်ခံပိာ်ခီနၤဧၢ တဲဝဲ, ဘါဝဲသ့ၣ်ကပၤန့ၣ်နၤ တလီၤဆီဒီး ပကတဲမးနီၤ ပှၤထိသ့ၣ်တဘှံးဘၣ်တဲဝဲ, ပှၤမ့မ့ၢ်လၢဖုကွီၢ်လံၤနီၤ အဝဲပကတဲမး ဒီးမိၤဆိဖါဖိန့ၣ်တဲဝဲဒီး ဖါမဲာ်န့ၣ်ကွၢ်ဝဲန့ၣ်ကိာ်ပူၤအီၤနၤ သးဖုကၢၤလံနၤ, ပှၤမ့မ့ၢ်လၢပကတဲမးနီၤ အဝဲ တမျၢ်တဂၤန့ၣ်မ့ၢ်နီၤ ဖါဆံးသ့ၣ်ဖါခံမ့ၣ်ဂၤန့ၣ် ကွၢ်တၢ်ယၤလီၤတဲဝဲ, ထိလီၤတဲဝဲခံဂၤန့ၣ် ထိနၤထိယၤထိနၤထိယၤထိတဖျဲဝဲအံၤနၤ, ပှၤကနၣ်ဒုးတနၢသးနီတကပၤဘၣ်နၤ, ကဲ အဝဲဒုးဖုကွီၢ်န့ၣ်တဲထီၣ်ဝဲနၤ, အ့ၣ်ကိာ်ဘိမဲာ်ချံဒုးဝံၤလီၤနီၤ, ဘၣ်ဒိၣ်မံၤဘၣ်ဒိၣ်ဖု, နအ့ၣ်သးဒုးသးအ့ၣ်နၤယဲကဲအ့ၣ်လီၤ ပှၤခံဂၤန့ၣ် ကိးပသူကဲဘီသိၣ်န့ၣ် တဲဝဲခံဂၤန့ၣ် ပှၤဖီတအ့ၣ်လိာ်သးဘၣ်ဘၣ်န့ၣ် တဲဝဲတထိလၢၤဘၣ်နီၤ လူၤအ့ၣ်လိာ်သးကိာ်ဘိတဲဝဲ, ပှၤအ့ၣ်ဖုကွီၢ်ဖုကွီၢ်ပလဲၣ် ဖုကွီၢ်အ့ၣ်ဝဲပလဲၣ်နၤ နၤအ့ၣ်ယၤအ့ၣ်နၤအ့ၣ်ယၤအ့ၣ်တဖျဲဝံၤနၤ, ဖုကွီၢ်န့ၣ်ဒုးဖီဃးအီၤဘုးဘုးလီၤနီၤ, တကၠိဖုကွီၢ်န့ၣ်ကိးထီၣ်ဝဲနၤ ဖုလံၤ အဝဲဒုးလိၣ်တၢ်မၤစၢၤနၤ လၢဖုလံၤလိၣ်တၢ်မၤစၢၤလီၤန့ၣ်နၤ ပှ့ၤ ဖးမဲာ်န့ၣ်ညိလီၤလီၤန့ၣ်နၤ, ဝံၤဒီးဖးဆံးသ့ၣ်ဖးက့မ့ၢ်ညိလီၤလီၤနၤ, ဖးဆံးသ့ၣ်ဖးက့မ့ၢ်ညိလီၤနၤ, ပှၤ တဘျီန့ၣ်ဒုးခံတွဲနၤဧၢ, ဝ့ၢ်မိၤဆိနၤန့ၣ်ကိးပူၤအီၤဘၣ်ယဲလီၤနီၤ, ပှၤမိၤဆိနၤန့ၣ် ဝ့ၢ်နီၣ်ဘၣ်က့ၤဝဲ, အ့နၤ သးတၢ်သ့တၢ်ဘၣ်အိၣ်ယဲမုၢ်နီၤ, အဝဲအံၤဒုး တၢ်လၢဖးဆံးသ့ၣ်ဖးက့မ့ၢ်နၤဒုးကဘၣ်မၤဝံၤအတၢ်မၤလီၤနီၤ, အဝဲဒုးဖးကညီဖးအၢန့ၣ်နၤ ပှ့ၢ်သးပ့ၤနီၣ်တံၤလီၤကျိမုၢ်, ဖးဖှ့န့ၣ်နၤ ဘီၣ်လီၤဝဲကျိဃဲနၤ, သ့လီၤဝဲဘျးအ့ၣ်လၢတၢ်အူတၢ်ပီန့ၣ်နၤ, သ့လီၤဝဲကျိချံပှၤသၣ်လၢခးဝဲပှၤကညီလၢကသံၣ်ပံကသံၣ်ကျၢၤသ့ၣ်တဖၣ် အၢသီသီသ့ၣ်တဖၣ်အဂီၢ်န့ၣ်နၤ, ပဒိးပဒ့ၣ်အီၣ်တၢ်ဖံးအါပူၤနၤ, လဲၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ်နၤ, ပှၤတပလီၢ်သူၣ်ပလီၢ်သးနီတဂၤဘၣ်တဲဝဲ, ဖုကွီဒီးသရၣ်နာ်က့သ့ၣ်ကုၤလဲၤလိာ်အံၤလီၤ, တၢ်လၢဖးမ့ၢ်ဒီး ဖးဆံးသ့ၣ်ဖးက့မ့ၢ်ခံဂၤန့ၣ် ကုၤလဲၤလိာ်အံၤလီၤတဲဝဲ တကၠိဖိနၤဧၢ, တၢ်ဝဲဒုးကဘၣ်မၤကၠိလၢဖးက့မ့ၢ်တဂၤဒီး ခဲန့ၣ် အဝဲဒၣ်တၢ်အူတၢ်ပီသရၣ်န့ၣ်နၤ, sorry နီၤ, အဝဲမိၤဆိဖးဖှ့န့ၣ်ဝဲ, လဲၤထီၣ်ဝဲလၢတၢ်ကပၤလိာ်ဃဲနီၤ, ကိးပသူထီၣ်လၢကလုၢ်ဖးဒိၣ်န့ၣ်နၤ, က့ဖုလံၤဧၢ, နကြၢးလီၤဒ်နၤ, လၢအဝဲနၢ်ဟူထီၣ်ဝဲနီၤ, ဖးမဲာ်န့ၣ် ဖးမဲာ်န့ၣ်ချ့ယံတဲဝဲ, နၢ်ဟူထီၣ်ဝဲဖးဖှ့ကလုၢ်ယဲလီၤန့ၣ်နီၤ, ကွၢ်က့ၤဝဲလီၢ်ခံန့ၣ် ဖးဖှ့ကၠီၤကျိဝဲနီၤ, ဖးဖှ့ကၠီၤကျိလီၤဝဲကြၢးလီၤဝဲန့ၣ်ဒီး လၢဝဲကြၢးလီၤလီၤန့ၣ်နီၤ, ပှၤမ့ၢ်ဘၣ်တဲလၢဖုန့ၣ်နၤ, တၢ်လၢဖးက့မ့ၢ်ဂၤဆိကမိၣ်ထီၣ်ဝဲလၢသးနၢၤလံဒ်န့ၣ်အသိးတဲဝဲ, နထံၣ်ဧါ လီၤဃံၤလံဒံးဧါ, တဲဒ်န့ၣ်အသိးတဲဝဲ, တကၠိဖိန့ၣ် တီတီသးနၢ်ပှၢ်န့ၣ်, မိၤဆိဖးဖှ့ခိးဝဲထီၣ်န့ၣ် ပာ်အိၣ်ထီၣ်လံ ဘၣ်တီတီဖဲသးနၢ်ပှၢ်ဒီးသးနၢ်ပှၢ်န့ၣ် တဘျီန့ၣ်ဒုး တဲဝဲ, ဘၣ်ဃးလၢအလိၤကသံၣ်ပံကသံၣ်ကျၢၤမ့ၢ်ဂ့ၤနီၤ, ဘၣ်ဃးလၢပကတဲမးတၢ်ပံတၢ်ကျၢၤသ့ၣ်တဖၣ်န့ၣ် ဟးထီၣ်ဝဲလံကိးပသူလံနၤဧၢ, ရၣ်ဧၢ, ဘၣ်လံနီၤ, လၢရၣ်ဧၢဘၣ်လံလီၤန့ၣ် လီၤဃံၤဝဲပြီၤတဲဝဲ, ဖဲလီၤဃံၤဝဲဆၢကတီၢ်န့ၣ် အလိၤန့ၣ် တၢ်ကသွံထီၣ်ဝဲသူသူသူနၤ, သနာ်က့နၤ တကၠိခါတဘှဲထံပၢၤတၢ်ပၢၤဂီၤအိၣ်သံနၤ သံလီၤန့ၣ်နၤ ဝ့ၢ်လၢဖးမဲာ်န့ၣ် တဖိက့ၤဝဲဒၣ်သရၣ်န့ၣ်ဒီး ပှၤတဖိစၢၤက့ၤဝဲဖုလီၤန့ၣ်နၤ ဝ့ၢ်ခံဂၤန့ၣ် ပှ့ၢ်တူၢ်နၤဧၢတဲဝဲ, အါထီၣ်ဒီးအဝဲဖးမဲာ်တဂၤလီၤန့ၣ် ပှၤသံတ့ဝဲဖဲကိာ်ဘိန့ၣ် ဖုထိနၤ ထိနၤက့ၤတဘၣ်နီတမံၤတဲဝဲ, နၤထိယၤထိ နၤထိယၤထိတဖျၢၣ်လီၤနၤ, ပှၤသရၣ်န့ၣ်ကနၣ်ဝဲတလိၤညါလၢၤဘၣ်နီၤ, တလိၤညါလီၤနၤ ပှၤကနၣ်ဝဲက့ၤ မိၤဆိဖးဖှ့ဧၢ တံၤလီၤပာ်နကျိန့ၣ်နၤ လၢတံၤလီၤပာ်နကျိန့ၣ်လီၤနၤ ဝ့ၢ်သရၣ်န့ၣ်ကနၣ်ဝဲတလိၤညါဘၣ်နၤဧၢ, အဝဲဒုး ပှၤခံဂၤဒုး မၤယၤဒုး ဘၣ်တကိးယံၤမးနီၤ အဝဲသးမဲာ်တစံၣ်ဘၣ်န့ၣ်နီၤ, အဝဲဒုးကျိတခိၣ်ဒုး မ့ၢ်ကျိသူကျိပှၤတဲတဘၣ်အီၤနၤ ဝ့ၢ်ဝဲဂုာ်ပလဲသးနၤ, အဝဲဂုာ်ပလဲသးနာ်က့န့ၣ် စံၣ်ဝဲတပူၤလၢၤဘၣ်နီၤ, ပှၤဖးမဲာ်န့ၣ်သံတ့ၢ်ဂၤဖဲကိာ်ဘိနီၤ, ဖုပကတဲမးကိးန့ၣ် ဖီၣ်တ့ၢ်ဖဲယီၢ်ဒ့န့ၣ် စံၣ်ဝဲတပူၤလၢၤဘၣ် စံၣ်ဝဲတပူၤလီၤနၤ ပှၤမိၤဆိနၤဟဲဘူးဘူးလီၤနၤဧၢ တဲဝဲ မိၤဆိဖးဖှ့တဲဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် အါထီၣ်နကိာ်ပူၤဒ်နၤ ပှ့ၤလၢအါကိာ်ပူၤလီၤန့ၣ် တကၠိဖိတီတီဖဲကိာ်ပူၤန့ၣ်ကိာ်ပူၤန့ၣ် ခဲန့ၣ်ဘျီန့ၣ်နၤ ဖးဖှ့န့ၣ်တဲထီၣ်ဝဲက့ၤ ဖုလံၤဧၢ ဖုလီၤဖဲအလိၤန့ၣ်နၤ ပှၤ လၢဖးမဲာ်န့ၣ်ညိလီၤဖဲအလိၤလီၤန့ၣ် ကျိပာ်အူထီၣ်လံ ကျိပာ်အူလီၤမၤယလီၤ သရၣ်ဂၤန့ၣ် အကိာ်ပူၤန့ၣ် တဲဝဲဒၣ် ကမၢဝဲကျိခိၣ်ထီၣ်ယါန့ၣ်မ့ၢ်နီၤ သနာ်က့န့ၣ် နီၢ်ကီၢ်န့ၣ် အကစၢ်န့ၣ်အဲၣ်ဒိးကမၢဘၣ်နီၤ နာ်က့တၢ်ပှၤဖီၣ်တ့ၢ်အီၤယါလီၤ တၢ်ကစၢ်ဃိးတန့ၢ်လဲၣ်နီၤ ဖျိးထီၣ်ဝဲလၢချၢန့ၣ် ခိၣ်နူာ်ပၢဝဲဝါတလၢ်နီၤ ခိၣ်နူာ်ပၢဝဲဖဲဝါတလၢ်လီၤန့ၣ် လီၤဃံၤဝဲန့ၣ်လီၤ. ပှၤလၢလီၤဃံၤတဘျီန့ၣ်ဒုးနၤ ဝ့ၢ်ဖဲကစၢၢ်ကပၤလိၤန့ၣ် တဲဝဲ ဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်န့ၣ်နၤ မ့ၢ်တၤသူဧါ မ့ၢ်ခ့ယုၢ်ဧါ မ့ၢ်ဘီသိၣ်ဧါ ဒီဒူၣ်ဒီထၢန့ၣ် ကညီၤသီၣ်ရူရူနၤ လၢကညီၤသီၣ်ရူရူလီၤန့ၣ် ဘၣ်ဒီးအတၢ်စုလီၢ်ခီၣ်ခိၣ်ဒ်န့ၣ်ဧါသုနီၤ ခဲန့ၣ်နၤ ဝ့ၢ်တကၠိမိၤဆိန့ၣ် ပျံၤထီၣ်လံနၤဧၢ, ဝ့ၢ်ဒိၣ်ဖုဖးကွီ မၤကယဲလီၤအံၤ ကညီၤသီၣ်ရူရူထံယၤတဘၣ်လဲၣ်နၤ, ကညီၤသီၣ်ရူရူအရၣ်တဲတဘၣ်ဘၣ်နီၤ လဲၤကွၢ်ကွၢ်လၢအလီၢ်န့ၣ်နီၤ ကဘၣ်အိၣ်ဒီးတပၢၤဖးဒိၣ်လၢတဲဝဲ, ကဲကဲကဲ မၤကရီမၤကရီနီၤ, တၢ်ဟဲဘူးထီၣ်ဘူးထီၣ်လံ ခ့ယုၢ်ဘီသိၣ်ဘၣ်ဃးတၤသူသ့ၣ်တဖၣ်န့ၣ် ဒီဒူၣ်ဒီထၢလီၤ တဲဝဲ ပှၤလဲၤထီၣ်စံၣ်ဝဲတအူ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 နၤဧၢ, လဲၤထီၣ်စံၣ်ဝဲတအူဖဲသရၣ်လီၢ်န့ၣ်နၤ လူၤကွၢ်လဲၤလိၤနၤ တပၢၤလၢအိၣ်ဖဲလဲၣ်နၤ, ဃးဃုဃးဃုနၤ ဝ့ၢ်ဒီး တၢ်လၢအဝဲပကတဲမးနီၤ, အဝဲဒၣ်ဖုဖးကွီန့ၣ် သ့ၣ်ညါဝဲလံ ပှၤဝဲကဘၣ်ခူၣ်ဘၢလီၤတၢ်တမံၤမံၤတဲဘၣ်အီၤနၤ, ပှၤဖုဖးကွီန့ၣ် လူၤခူၣ်ဒံလူၤခူၣ်ဒါလီၤန့ၣ် တဲဝဲလၢသရၣ်န့ၣ် လီၢ်ဆ့ၣ်နီၤဖဲလာ်န့ၣ် တဲဝဲ ဟီၣ်ခိၣ်န့ၣ်ကပၢၤဂ့ၤမးနီၤ အိၣ်ဒီးတပၢၤလၢတဲဝဲ ဘၣ်တကၠီၤယံၤနီၤ, တပၢၤလၢန့ၣ် အူထီၣ်ဝဲန့ၣ်နၤ ကစၢ်ဧၢ, တၢ်ကသူဝံဟဲထီၣ်ဝဲဒ်န့ၣ်နီၤ, တၢ်ကသူဝံသ့ၣ်တဖၣ်န့ၣ်နၤ ဘၣ်ဃးလၢခ့ယုၢ်နီၤ, ခ့ယုၢ်ကသူဝံတဲဝဲ ဘီသိၣ်ကသူဝံ တၤသူကသူဝံနၤ တၢ်ဖိတၢ်လံၤလၢဒူဒူသ့ၣ်တဖၣ်န့ၣ်တဲဝဲ တုၤလၢတၢ်ကသူဝံဂၤန့ၣ် ဟးထီၣ်လီၤန့ၣ်နၤ ဝ့ၢ်ခ့ယုၢ်ဘီသိၣ်နီၤ ဘၣ်ဃးလၢတၤသူ ပကတဲမး တၢ်ဖိတၢ်လံၤအဒူဒူသ့ၣ်တဖၣ်န့ၣ် အကလုၢ်န့ၣ်က့ၤယံာ်ထီၣ်တဲဝဲ အကလုၢ်န့ၣ်က့ၤယံာ်ထီၣ် ယံာ်ထီၣ် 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 တၢ်ကသူဝံဂၤန့ၣ် ဟးထီၣ် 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 ဟးထီၣ်လီၤန့ၣ်လီၤမးနီၤ, တၢ်ကသွံခါန့ၣ် တုၤလၢလီၤမၢ်လီၤန့ၣ် တဲဝဲနီၤ ပှၤဘီၣ်သိၣ်နီၤ ဘၣ်ဃးလၢခ့ယုၢ်တၢ်ကလုၢ်လီၤပျံၤလီၤဖုးသ့ၣ်တဖၣ်န့ၣ် လီၤမၢ်ဝဲန့ၣ်လီၤ. ပှၤတုၤလၢလီၤမၢ်လီၤန့ၣ်နီၤ ပှၤဆ့ၣ်နီၤအိၣ်ဘှံးအိၣ်သါဝဲလံနီၤ. ကွၢ်က့ၤဒ်ကစၢ်ဧၢ, မုၢ်ဟဲထီၣ်လၢကစၢၢ်ကျၢန့ၣ် ကဝီၤကြီနီၤ. ဝ့ၢ်ဖးမဲၣ်န့ၣ် တဲဝဲဖုမုၢ်ဝါထီၣ်လံမုၢ်, အဝဲဒ်လီၤဖုလံနီၤ. ပှၤတကၠိနၤဖုကွၢ်တနီၣ်သးဘၣ် တဲဝဲဒၣ်. အနါဒ့ခံန့ၣ် ယွၤလီၤရဲၣ်ရဲၣ်ခံပၤတဲဝဲ. ဖဲနါဒ့ခံယွၤလီၤရဲၣ်ရဲၣ်ခံပၤဆၢကတီၢ်န့ၣ် တပျီသူၣ်ပျီသးဘၣ်နီၤ, ခီဖျိလၢတၢ်ဒီတနၤညါနၤ ကဘၣ်ကုာ်ဝဲနသရၣ်ဖးဒိၣ်တဂၤန့ၣ်မ့ၢ်နီၤ. သနာ်က့နၤ တကၠိနၤဧၢ, မိၤဆိဖါဖှ့န့ၣ် ကွၢ်က့ၤဝဲဖုကီၢ်န့ၣ် ဒီးဖျီဒိၣ်ဖု, နဖီလီၤကွၢ်နနါဒ့ခံန့ၣ် ဒီးနသွံဂၤလီၤတဲဝဲ. ပှၤတကၠိဖးမဲၣ်န့ၣ် ကွၢ်က့ၤဝဲဖုန့ၣ် ဒီးဖုနထွါက့ၤနါဒ့ခံစဲးဖိသ့ ဘၣ်လဲၣ်နၤအံၤ. ဖုကီၢ်န့ၣ်ထွါလီၤက့ၤဝဲနါဒ့ခံလီၤန့ၣ်နီၤ သွံယၤရဲၣ်ရဲၣ်ရဲၣ်နီၤ, ပှၤဖုကီၢ်န့ၣ်သ့ၣ်ညါလီၤလံနီၤ. အဝဲအံၤလီၤ ဖုလံနီၤ ဒီးဖုတဲတ့ၢ်နၤအသိးလီၤနီၤ. အဝဲဒုးဘၣ်ဃးလၢတၢ်တဂ့ၤတဝါဘၣ်ဒုးလီၤမၢ်လၢာ်လံနီၤ. မ့ၢ်အိၣ်ဒံးတအိၣ်ဒံးတဲတဘၣ်ဘၣ်, မ့ၢ်အိၣ်ဒုးနီၤ နကဘၣ်ဟံးထီၣ်ဖီထီၣ်မူဒါလၢဖုလီၢ်လီၤနီၤ. ဒ်သိးဖုမၤလိတ့ၢ်နၤအသိးန့ၣ် အဝဲဖုဒုးအိၣ်မူတယံာ်လၢၤဘၣ်နီၤ. ဖုန့ၣ်တထံၣ်လီၤကြီသွံၣ်ဘၣ်နီၤ. ဖုန့ၣ်မ့ၢ်ထံၣ်လီၤသွံၣ်လီၤန့ၣ် အါတက့ၢ်လၢအိၣ်မူဘၣ်တယံာ်လၢၤဘၣ်နီၤ. ဖုန့ၣ်မၤလိတၢ်လၢဖုသရၣ်တဂၤမၤလိတ့ၢ်သးလံ. ဖုသရၣ်တဂၤန့ၣ် လီၤမၢ်လၢပှၢ်ပူၤလီၤမ့ၢ်နီၤ. သနာ်က့လဲၤတုၤဖဲလဲၣ်တုၤဖဲလဲၣ်ဒုးတဲတဘၣ်ဘၣ်. သနာ်က့တဲတ့ၢ်ဖုတခါနီၤ, နၤဒုးနထံၣ်လီၤကြီနသွံၣ်ဘၣ်နီၤ, ပျဲၢ်ဧၢ, နမ့ၢ်ထံၣ်လီၤနသွံၣ်န့ၣ် နတအိၣ်မူဘၣ်တအါလါဘၣ်နီၤ. ပှၤဝဲဒုးဖုလံဧၢ, မၤတဘၣ်ဘၣ်နီၤ, အဝဲဒုးကဘၣ်က့ၤလီၤနီၤ. အဝဲသ့ၣ်န့ၣ်နီၤ ခူၣ်ဘံၣ်ခူၣ်ဘၢလီၤက့ၤဝဲတၢ်အူတၢ်ပီသရၣ်ဒီး မူးမူးနီၢ်နီၢ်နီၤ, ဒီးအဝဲဒၣ်ဖါခ့မ့ၣ်ဖါဆံးသ့ၣ်တဂၤန့ၣ်တဲဝဲ, ဖါဆံးသ့ၣ်ဖါခ့မ့ၣ်န့ၣ်နၤ သးနါပှၢ်န့ၣ်နၤ တီပျိၢ်အီၣ်နၤ လီၤလီၤကလဲၤဖးလဲၢ်တဲဝဲ, တီပျိၢ်ဒီးဒိၣ်ယံၤနီၤ လၢညါသ့ၣ်တဖၣ်န့ၣ်တဲဝဲ, ကျိချံပှၤသၣ်သ့ၣ်တဖၣ်ဒိၣ်ဒီးယံၤတဲဝဲ, ခူၣ်ဘံၣ်ခူၣ်ဘၢလီၤမူးမူးနီၢ်နီၢ်လီၤန့ၣ်နၤ ခဲန့ၣ်နၤ ဖုကီၢ်န့ၣ် ဆိၣ်ဃီၣ်ဝဲတဲဝဲ, နသုခံဂၤလဲၤဘၣ်က့ၤတဘၣ်ဘၣ်နီၤ, သုကဘၣ်အိၣ်ခိးတၢ်ဖဲကစၢၢ်ဖျၢၣ်အံၤလီၤနီၤ. က့ၤလီၤဖုကီၢ်န့ၣ်က့ၤလီၤတဲဝဲ, ဖုကီၢ်န့ၣ်က့ၤက့ၤက့ၤတုၤလၢမုၢ်နၤယီၤလီၤန့ၣ်နီၤ, က့ၤလီၤတုၤဝဲဒၣ်ဖဲမိၤဆိဖါဖှံတဝီန့ၣ်လီၤနီၤ. က့ၤလီၤတုၤဖဲမိၤဆိဖါဖှံတဝီန့ၣ်နၤ ပှၤကဘၣ်က့ၤတၢ်န့ၣ် ဖးချ့ညါတဲဝဲ, နီၢ်ကီၢ်န့ၣ် ကဘၣ်မံတ့ၢ်ဘၣ်ဒံးနီၤ, အဝဲသ့ၣ်တၢ်န့ၣ်နၤ ဘၣ်ဒီးသ့ၣ်ညါက့ၤဝဲ ကျဲလၢအဘူးနီၤ, ဖၠၣ်လါလီၤတၢ်ဘူးလီၤတဲဝဲ. တုၤလၢဖီဖီမုၢ်လီၤဒီး က့ၤလီၤတုၤပှၤဆိကမိၣ်လၢတမျၢ်နီၤ, ပှၤဒူဖိတဝီဝဲန့ၣ် တကဝီၤတ့ၢ်ဃာ်ဝဲသ့ၣ်လီၤန့ၣ်နီၤ. သနာ်က့နၤ တုၤလၢပှၤနၢ်ဟူထီၣ်ဝဲ မိၤဆိဖါဖှံကလုၢ်လီၤန့ၣ် ဒီးပှၤကွၢ်ဒီးမိၤဆိဖါဖှံဖုကီၢ်ဟဲက့ၤလံမုၢ်နီၤ. က့ၤတဘျီဃီလၢတဝီသးပှၢ်ဟံၣ်န့ၣ်တဲဝဲ, က့ၤတဘျီတုၤဝဲတဝီသးပှၢ်ဟံၣ်လီၤနၤ ဖုကီၢ်န့ၣ် သွံၣ်တကတၢၢ်ထီၣ်ထီၣ်လၢၤဘၣ်နီၤ. ဖုကီၢ်န့ၣ် သွံၣ်ကတၢၢ်ထီၣ်ထီၣ်လီၤလီၤဒီး ကစၢ်သ့ပ့ၤက့ၤဝဲနၤဒ့ခံဒီးတၢ်က့ၤညါတဲဝဲ. သ့ပ့ၤဝဲဒ်န့ၣ်လီၤန့ၣ်နၤ မံတ့ၢ်ဝဲတနၤလီၤနီၤ, မံတ့ၢ်ဝဲတနၤလီၤ တဲထီၣ်က့ၤဝဲဒၣ်မိၤဆိဖါဖှံန့ၣ်ဒိၣ်ဖု, အဝဲဒုးသးတကပၤတ့ၢ်သးသွၣ်ခိၣ်ဖဲန့ၣ်တဝီဘၣ်, သးကဘၣ်က့ၤထီၣ်ကရီလီၤမးနီၤ. သးက့ၤပာ်တ့ၢ်သးသွၣ်ခိၣ်လၢသးတဝီလီၤမးနီၤ. ခဲလီၤန့ၣ် အဝဲက့ၤထီၣ်လီၤနီၤ, မိၤဆိဖါဖှံန့ၣ် က့ၤထီၣ်ဆၢမုၢ်မုၢ်နီၢ်နီၢ်လီၤနီၤ, ပှၤဒူဖိတဝီဖိနီၤ. ဘၣ်မနုၤဃိလဲၣ်, တၢ်ခဲဒုးဘၣ်ဃးလၢတမျၢ်အၢအၢသီသီနီၤ, ဘၣ်ဃးလၢသရၣ်လၢတဂ့ၤတဝါဘၣ်ဒုးသံလၢာ်လံမးနီၤ. ခဲန့ၣ်ဒီး လံၣ်ထီၣ်လံၣ်လိၤဝဲကိးညါစဲးဖိတဲဝဲ. က့ၤထီၣ်ဆၢက့ၤဝဲဖုကီၢ်တုၤဝဲ မ့ၢ်ဘၣ်တဲလၢဖုန့ၣ်နီၤ, တုၤဝဲတဝီလီၤန့ၣ်နၤ ဖုကီၢ်န့ၣ်နၤ ခဲန့ၣ်နၤ အိၣ်က့ၤဝဲတဝီန့ၣ်နီၤ. မိၤဆိဖါဖှံန့ၣ် အိၣ်သကိးတသီခံသီလီၤ ဟဲက့ၤလီၤတဲဝဲ, တၢ်ဖံးတၢ်မၤအိၣ်ဒီးယံၤ. ဖုကီၢ်န့ၣ်အိၣ်ဝဲန့ၣ်နၤ တနံၤဘၣ်တနံၤ တသီဘၣ်တသီလီၤန့ၣ် တအီၣ်မ့ၤအီထံလၢၤဘၣ်, ဖုကီၢ်န့ၣ်ဃဲၤလီၤလီၤနီၤ. ဃဲၤလီၤ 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 ဃဲၤလီၤလီၤန့ၣ် ဖုကီၢ်န့ၣ်သံဘၣ်, တဲဝဲတသံဘၣ်နာ်က့သ့ၣ်န့ၣ် အိၣ်မးဃဲၤပဲနၤ ပှ့ၤတဝီသးပှၢ်နီၤ, ဒီး sorry တဝီသးပှၢ်တအိၣ်ဘၣ်နီၤ, အဝဲဒၣ် တဝီသးပှၢ်မါတဲဝဲ ဒီးအဝဲဒၣ် နီၢ်ထံထၣ်နီၤ, ဒီးအလံၤဖးမဲာ်န့ၣ်နီၤ သူၣ်ဘၣ်ဒိသးဘၣ်ဒိဒိၣ်ဒိၣ်မုၢ်မုၢ်လီၤ. ပှၤဒူဖိတဝီသ့ၣ်တဖၣ်န့ၣ် အိၣ်ခိးဝဲတဝီဃၢၤလီၤ. နာ်က့သ့ၣ်န့ၣ်နၤ ဖုကီၢ်န့ၣ် တဲထီၣ်ဝဲလံၤဖးမဲာ်န့ၣ်နီၤ, ကဲဖုလံၤဧၢနီၤ ဒ်သိးဖုမၤလိတ့ၢ်နၤအသိးလီၤနီၤ, နမ့ၢ်အိၣ်ဒီးနဖိနမါဒုးဘၣ်ဃးဃးလၢတၢ်သံတၢ်ဘၣ်ဒုးကလီၤစၢ်ဖးဒိၣ်ညါ, နာ်က့သ့ၣ်ဒုးတၢ်အၢတၢ်သီဒုး ဖုဟးစ့စၢၤနၤဒုး ဘၣ်ဒီးဒုးဝးညီညီလံနီၤ, တအိၣ်ဒုးတအိၣ်ထဲန့ၣ်တၢၤလၢၤဘၣ်. သနာ်က့သုမ့ၢ်ဆီဟံၣ်ဆီဃီအိၣ်လီၢ်ခံဒီး သုဆီဟံၣ်ဆီဃီသ့လံနီၤ. သနာ်က့န့ၣ် သုမ့ၢ်န့ၢ်လိာ်သးခံဂၤအံၤနီၤ အ့ၣ်လိာ်ဆိးက့လိာ်သုသးတဂ့ၤနီၤ, အဲၣ်လိာ်သးတုၤလၢတၢ်သံထုးဖးသု, တုၤလၢသုထီၣ်ဖိနီၣ်လံၤခိၣ်ဆူၣ်ဝါအီၤ ပာ်တ့ၢ်လိာ်သးတကုာ်တကျီ အဲၣ်တကုာ်တကျီ အဲၣ်တကုာ်တကးတဂ့ၤနီၤ, အဲၣ်န့ၣ်အဲၣ်မ့ၢ်ကတၢၢ်အီၤ, ဖုမၢလီၤသုန့ၣ်နီၤ. ဖုကီၢ်န့ၣ် တဲထီၣ်ယၤန့ၣ် ခံထံၣ်သၢထံၣ်လီၤန့ၣ်နီၤ ဂုၤကသါဝဲန့ၣ်နွံထံၣ်တဲဝဲ, ပှၤဂုၤကသါဝဲနွံထံၣ်ပၢပၢန့ၣ် ဝံၤဒီးဖးမဲာ်န့ၣ် တဲထီၣ်ဝဲဖုယီၤလီၤနၤအံၤ, အဖုကီၢ်န့ၣ်တဲလီၤဘၣ်တဲဝဲ, ဂုၤကသါဝဲနွံထံၣ်ပှဲၤလီၤန့ၣ် ဖုကီၢ်န့ၣ် စူးကွံာ်ဝဲအသးသမူန့ၣ်လီၤ. ဝ့ၢ်တကၠိဖိလၢတဝီသးပှၢ်ဟံၣ်န့ၣ်နၤ, တဝီသးပှၢ်ဒီးအဖိအမါဒီးဟီၣ်ဒီးယံၤနီၤ, နီၢ်ထံထါဒီးဟီၣ်, ဖးမဲာ်ဒီးဟီၣ်လီၤနီၤ. ဝ့ၢ်ဒီးပှၤဒူဖိတဝီသ့ၣ်တဖၣ်နၢ်ဟူဝဲန့ၣ် အံၤဒီးယလီၤဟီၣ်လီၤ, တဝီသးပှၢ်ဟံၣ်လၢဒီးအဖိအမါဒီးယလီၤဟီၣ်ဒီးဒၢးမ့ၢ်လဲၣ် လဲၤစံၣ်ကွီၢ်န့ၣ်, လဲၤစံၣ်ကွီၢ်န့ၣ် ပှၤတဲဖုကွီပာ်တ့ၢ်ပှၤလံ, ဖုဖးဒိၣ်ကွီပာ်တ့ၢ်ပှၤလံနီၤ. ဖုဖးဒိၣ်ကွီပာ်တ့ၢ်လီၤ မ့ၢ်ဘၣ်တဲန့ၣ်နၤ, ခဲလၢပှၤဒူဖိတဝီသ့ၣ်တဖၣ်အိၣ်ခိးထီၣ်တဝီဃၢၤသ့ၣ်တဖၣ်န့ၣ် ပၢလၢပၢ်လါ ပၢလၢပၢ်လါနီၤ. ပှဲၤပှဲၤမးဖဲတဝီသးပှၢ်ဟံၣ်ခီၣ်ထံး တဝီသးပှၢ်ဟံၣ်ပူၤန့ၣ် ဘၣ်နီၢ်နီၢ်ဒုးဖု ဖုယါလဲၣ် ပာ်တ့ၢ်ပှၤလံ ဖု, ကယါလဲၣ်နၤ တၢ်ကဲထီၣ်ဒ်လဲၣ် တၢ်ကစၢ်သးပှၢ်ဒိၣ်ယံၤမးနီၤ. ခဲနုာ်လီၤနၤ မ့ၢ်ဘၣ်တဲလၢအဖုန့ၣ်နီၤ ပှၤစိာ်သီဝဲန့ၣ် ပှၤပာ်တ့ၢ်ဝဲဖုကွီန့ၣ်သၢသီညါ တဲဝဲ. ဖုကွီန့ၣ်သၢသီအတီၢ်ပူၤန့ၣ်နၤ ပှၤတၢ်န့ၣ်လီၤဂာ်ဒ်သိးပကတဲမးနီၤ ပှၤမံလီၤ တဲဝဲ အဘ့ၣ်ကလၢာ် တဲဝဲ, တကသါလၢၤဘၣ် တမ့ၢ်သံယိာ်ဝါသံလီၤ တဲဝဲ. သၢသီပှဲၤထီၣ်လီၤန့ၣ် ဖုကွီတဂၤန့ၣ် အယီၢ်ဖဲအလိၤန့ၣ်မးနီၤ သနာ်က့တဖျါလီၤဘၣ်လီၤမၢ်ပျီ, အလိၤန့ၣ်အိၣ်မးချံပဲ, သနာ်က့န့ၣ် ထီဆိၣ်ထီၣ်ဝဲန့ၣ်လီၤနီၤ. သၢသီတပှဲၤဒံးဘၣ်န့ၣ် တဲဝဲလီၤဂာ်ပှၤမံလီၤနီၤ. နီၢ်ကီၢ်န့ၣ် ခိၣ်တိကါအလံၤဖးမဲာ်န့ၣ် ဆိကမိၣ်လၢပှၤသံယိာ်မးလိာ်သးနီၤ. ပှၤဘၣ်နီၢ်နီၢ်အိၣ်ဒီးသံယိာ်မးသးညါအိၣ်တနီၤယံၤမးနီၤ. အနီၢ်ကီၢ်န့ၣ်သံလံ, ခီဖျိလၢကသံၣ်အိၣ်လၢအလိၤန့ၣ် ဟးထီၣ်တခဲလၢာ်ဒံးဘၣ်နီၤ. အဘ့ၣ်န့ၣ်ကလၢာ်ကလၢာ်ကလၢာ်နီၤ. သၢသီပှဲၤထီၣ်လီၤန့ၣ်နီၤ ဖုကွီန့ၣ်အိၣ်မးချံပဲ ထီဆိၣ်ဝဲန့ၣ်လီၤနီၤ. ခဲနံၣ်ဘျီဒီးပှၤတ့ထီၣ်န့ၣ် တလူၤတလါမူးမူးနီၢ်နီၢ်နီၤ ပှၤယီၤထီၣ်ဝဲလၢတဝီကတီၢ်ထံးန့ၣ် ပှၤမၤဂ့ၤမၤဝါ ပှၤခူၣ်ဘံၣ်ခူၣ်ဘၢလီၤက့ၤဝဲဖုကွီန့ၣ်လီၤနီၤ. ခဲန့ၣ်အိၣ်တ့ၢ်က့ၤလၢလီၢ်ခံန့ၣ်နီၤ. တၢ်လၢဖးမဲာ်တဂၤန့ၣ် တယံာ်တမီၢ်လီၤဒီး ပှၤတီထီၣ်က့ၤဝဲဖးမဲာ်ကဲထီၣ်က့ၤဝဲတဝီသးပှၢ်ဖဲန့ၣ်လီၤနီၤ. ဖးမဲာ်န့ၣ်ကဲထီၣ်က့ၤဝဲတဝီသးပှၢ်ဖဲလီၤဒီး တယံာ်တမီၢ်လီၤဒီး ပှၤလူၤကနၣ်ဝဲတဘူးတယံၤနီၤ သနာ်က့ပှၤအါကိးအါထါက့ၤဝဲဖးမဲာ်လီၤတဲဝဲ. ဖးမဲာ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ကနၣ်ဝဲတၢ်ဘၣ်ဃးလၢတၢ်အၢတၢ်သီနီၤ ဘၣ်ဃးလၢတမျိးတမျာ်သ့ၣ်တဖၣ်န့ၣ်နီၤ တထံၣ်ကီကီယဲၢ်လၢၤဘၣ်တဲဝဲ. ဒုးတ့ဒုးဖျီသးဒီးနီၢ်ထံထၣ်န့ၣ်လီၤနီၤ. အိၣ်ဃုာ်ဆိးဃုာ်ဝဲဒီးနီၢ်ထံထၣ်လီၤန့ၣ် အိၣ်က့ၤဝဲဒီးတဝီသးပှၢ်အမါဟံၣ်တဖျၢၣ်ဃီနီၤ. တဝီသးပှၢ်အမါတဂၤ ဘၣ်တဲဒီးဒ်ဆံးဖိဆံးလီၤဒီး ကဘၣ်အံးထွဲကွၢ်ထွဲစၢၤဝဲဒ်န့ၣ်မးနီၤ. ခဲန့ၣ်ဘျီန့ၣ် က့ၢ်စုအီၣ်မိၢ်နီၤ မၤဂ့ၤမၤဝါသးဝံၤလီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ဖးမဲာ်န့ၣ် ကဲထီၣ်က့ၤဝဲတဝီသးပှၢ်နီၤ လူၤဒီသဒၢက့ၤဝဲ ကဟုကယာ်က့ၤဝဲပှၤဒူဖိတဝီဖိတဲဝဲ လူၤစၢ်ကွၢ်တၢ်မ့ၢ်ဂ့ၤ လူၤဃုသ့ၣ်ညါက့ၤဝဲတမျာ်နီၤ အဂ့ၢ်အကျိၤနီၤ မ့ၢ်အိၣ်ဒံးတအိၣ်ဒံးတဲ ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ်နီၤ တဝီလၢန့ၣ် ပူၤဖျဲးဒီးတမျာ်တၢ်အၢတၢ်သီမးနီၤ ပူၤဖျဲးဒီးတၢ်လၢပကတဲမးတဂ့ၤတဝါသ့ၣ်တဖၣ်တဟဲဘၣ်ဝဲသ့ၣ်လၢၤဘၣ်နီၤ. အိၣ်မုာ်ဆိးပၢၤက့ၤဝဲဘျီန့ၣ်နီၤ တၢ်လၢဖးမဲာ်နီၤ ဖုကွီနီၤ ဘၣ်ဃးလၢကသံၣ်ပံကသံၣ်ကျၢၤအဖုတၢ်ဟ့ၣ်သါအံၤနီၤ ကတၢၢ်က့ၤဝဲဖဲလီၤ. ဒီပုၢ်ဒီဝဲၢ်နီၤ OK တနံၤညါဒုးလီၤတူၢ်လီၤဆီတအိၣ်နီတမံၤနီၤ ပှၤဆှၢထီၣ်န့ၢ်ယၤအိၣ်တၢ်ပှဲၤလီၤ ဒီပုၢ်ဒီဝဲၢ်နီၤ. သနာ်က့မ့ၢ်ယၤတမ့ၢ်ယၤဒုးတဲတဘၣ်မးနီၤ ပာ်လၢတၢ်တဲမုာ်နၢ်သ့ၣ်ပူၤလီၤနီၤ တလိၣ်နာ်အီၣ်ခဲလၢာ်ဘၣ်. အဃိန့ၣ် လီၤတူၢ်လီၤဆီတအိၣ်နီတမံၤ ဒီပုၢ်ဒီဝဲၢ်နီၤ တဲဒၣ်မ့ၢ်လီၤတူၢ်လီၤတဲ မ့ၢ်ဘုးတံၢ်ဘုးတၢ်လဲၤသးမ့ၢ်ဘျ့တဆီဘၣ်နီၤ. ဃ့ဝံသးစူၤဘၣ်ဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.